နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံ. အဲၣ်ဒိးဟဲဒုးတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ် ထူၣ်မီစ့လၢဖုဟ့ၣ်လီၤနီၤ. တၢ်လၢပျၢၤတယုၢ်န့ၣ် အခိၣ်တီနီၤ, ထူၣ်မီစ့လၢဖုဟ့ၣ်လီၤ. အဃိန့ၣ်ဒီးဘၣ်ဃးလၢထူၣ်မီစ့လၢဖုဟ့ၣ်လီၤန့ၣ် အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, ဒီးပတတဲထီလၢၤဘၣ်. ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, တၢ်တဲဝဲဒၣ်လၢသဝီတဖျၢၣ်အပူၤန့ၣ် ပှၤဒီဖုလံၤအိၣ်သၢဂၤနီၤ. အိၣ်ဝဲဒၣ်ဖုတဂၤ, အလံၤခွါတဂၤ, ဒီးအလံၤမုၣ်တဂၤနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢဖုသးပှၢ်တဂၤဝဲ အလံၤခွါဒီးအလံၤမုၣ်န့ၣ်နီၤ, မ့ၢ်ဝဲဒၣ်ဖိၣ်ဃဲဆၢခိၣ်န့ၣ်လီၤ. ဒီးတယံာ်တမီၢ်ဘၣ်န့ၣ် မ့ၢ်ဘၣ်တဲလၢအဖုတဂၤန့ၣ်ဒုး ဆိးက့ထီၣ်အံၤနၤဧၢ, ဆိးက့ထီၣ်ဘျီန့ၣ်နီၤ, သးပှၢ်လၢဆိးက့ဒုးမၤတပ့ၢ်မၤတပီလၢၤဘၣ်. တဘျီန့ၣ်န့ၣ် အဖုန့ၣ် ကိးဝဲဒၣ်လံၤမုၣ်ဒီးအလံၤခွါ တဲဝဲဒၣ်, လံၤမုၣ်လံၤခွါဧၢ တဲဝဲဒၣ် ဟဲလၢဖုဖုအိၣ်တဘီ. ဘၣ်မနုၤဃိလဲၣ် ဖုဒုးသးပှၢ်လံ အဃိန့ၣ် ဖုနာ်မၤတပ့ၢ်မၤတပီလၢၤဘၣ်နီၤ. နာ်က့န့ၣ် ဖုကတဲနၤ, သုဒီပုၢ်ဝဲၢ်မုၣ် သုဒီပုၢ်ဝဲၢ်ခွါခံဂၤန့ၣ် ဖုမ့ၢ်သံဝံၤအလီၢ်ခံန့ၣ် သုတဘၣ်အိၣ်ဖဲသဝီပူၤလၢၤတဂ့ၤနီၤ. ပိာ်ထီၣ်ဝဲဒၣ်ထံကျိတဘိဝဲဒၣ်လၢ ဟံၣ်ဖဲပအိၣ်ဖဲန့ၣ် ပလဲၤဒၢၣ်အီထံကျိတဘိန့ၣ်, ပိာ်ထီၣ်ထံကျိတဘိအံၤ တဲဝဲဒၣ်, ပိာ်ထီၣ်ထံကျိတဘိန့ၣ် တုၤလၢထံကွၢ်ခံန့ၣ်န့ၣ် နကထံၣ်ဝဲဒၣ်ပှၤကူပှၤကညီဖဲန့ၣ်တဂၤနီၤ, နကထံၣ်ဝဲဒၣ်ဖုသးပှၢ်ဖဲန့ၣ်တဂၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် အဖုန့ၣ်တဲဝဲဒၣ်အလံၤခွါဖိၣ်ဃဲဒီး အလံၤမုၣ်ဖိၣ်ဃဲမုၣ်ဖိန့ၣ်, ဒီးဒီပုၢ်ဝဲၢ်ခံဂၤန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ် အဖုတဂၤန့ၣ် ဘိၣ်ကသံလံနီၤဖဲန့ၣ်, ကိးဃီၤဝဲဒၣ်လၢလံၤခွါန့ၣ် တဲဝဲဒၣ်လံၤခွါဧၢ ဖုဒုး ဖုကသံဒုးနီၤ ဖုဟ့ၣ်တ့ၢ်နၤတၢ်ဒိၣ်နီတမံၤဘၣ်. အဃိန့ၣ်နီၤ ဖုကဟ့ၣ်ဝဲဒၣ်နၤလၢထူၣ်မီတဖျၢၣ်, ထူၣ်မီစ့တဖျၢၣ်နီၤ. မ့မ့ၢ်လၢလံၤမုၣ်ဒုးန့ၣ်နီၤ ဖုဒုးဟ့ၣ်အီၤတၢ်အဂၤဒုးတအိၣ်ဘၣ်. ဖုန့ၣ်နီၤ ကဟ့ၣ်ဒၣ်ဝဲနၤလၢ သံၣ်ခွံတဘ့ၣ်နီၤ, ဟ့ၣ်နၤလၢသံၣ်တဘ့ၣ်နီၤ သံၣ်လၢပှၤခွံပှၤခိၣ်န့ၣ်. ဖဲန့ၣ်ဘျီဒီးအဖုန့ၣ်ဟ့ၣ်လီၤဝဲဒၣ်လၢအလံၤမုၣ်န့ၣ်လၢသံၣ်တဘ့ၣ်နီၤ. မ့မ့ၢ်လၢအလံၤခွါန့ၣ် ဟ့ၣ်လီၤဝဲဒၣ်လၢထူၣ်မီစ့တဖျၢၣ်နီၤ. ဒီးဖဲန့ၣ်ဘျီန့ၣ် အဖုန့ၣ် မၢလီၤပှီၢ်လီၤဝဲဒၣ်နီၤ တဲဝဲဒၣ်လံၤခွါဧၢ, ဘၣ်ဃးလၢနထူၣ်မီစ့တဖျၢၣ်န့ၣ် တဘၣ်အိးထီၣ်ကြီအခိၣ်တဂ့ၤနီၤ. နတဘၣ်အိးထီၣ်ကြီအခိၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် တၢ်လိၣ်ဒီးနၤဒိၣ်ဒိၣ်မုၢ်မုၢ် တၢ်ကိၢ်တၢ်ဂီၤဒီးနၤဒိၣ်မုၢ်မုၢ်ဒိၣ်ဒိၣ်မုၢ်မုၢ်လၢ နတူၢ်မ့ၢ်တသ့ နတူၢ်မ့ၢ်တဘၣ်လၢၤဘၣ်, နအိၣ်တသ့ နအိၣ်မ့ၢ်တဘၣ်လၢၤဘၣ်, တၢ်သံဒုးကတုၤနၤဘျီအဆၢကတီၢ်န့ၣ်န့ၣ် နကထုးထီၣ်ဝဲဒၣ် နကအိးထီၣ်ဝဲဒၣ်နထူၣ်မီစ့တဖျၢၣ်အခိၣ်န့ၣ်လီၤ. မ့မ့ၢ်လၢအလံၤမုၣ်အီၤန့ၣ်နီၤ အဖုန့ၣ်တဲအီၤဒ်နၤဧၢ လံၤမုၣ်ဧၢ နဲဒၣ်န့ၣ်န့ၣ် သံၣ်တဘ့ၣ်လၢဖုဟ့ၣ်နၤဒုးန့ၣ်နီၤ အဝဲန့ၣ်ဒ်နမ့ၢ်ပိာ်မုၣ်တဂၤအသိးန့ၣ်ဒုး သံၣ်နၤရ့ဒိၣ်လီၤနီၤ. နကဘၣ်ခွံနခိၣ်လၢကတီၢ်လၢကတီၢ်နီၤ. ဒီးဘၣ်ဃးလၢနဖုဟ့ၣ်နၤသံၣ်တဘ့ၣ်ဒုး နမ့ၢ်ခွံလီၤနခိၣ်ဝံၤအလီၢ်ခံဒုး ပှၤပိာ်တံၤပိာ်ခွါ ပှၤဖိဒံဖိသၣ်ဒိၣ်ထီၣ်သီမုၣ်နီၤ ဖိသၣ်ခွါ ပှၤဖိသၣ်ခွါ လီၤဆီဒၣ်လၢပှၤပိာ်ခွါသ့ၣ်တဖၣ်န့ၣ်ဒုး ဖဲလၢနမ့ၢ်ခွံထီၣ်နခိၣ်ဝံၤအလီၢ်ခံ နမ့ၢ်ဟးန့ၣ်ဒုးန့ၣ်နီၤ ပှၤဖိသၣ်ခွါသ့ၣ်တဖၣ်န့ၣ်ဒုး အမဲာ်ကမူၤမဲာ်ကကမၣ်ဝဲဒၣ်လၢ နဒိၣ်တၢ်ဂ့ၤနဒိၣ်တၢ်ဝါန့ၣ်လီၤ. အဃိန့ၣ်ဒီး ဖုတဲ နဲနမ့ၢ်ပိာ်မုၣ်တဂၤအသိးန့ၣ်နီၤ တဘၣ်ပာ်ဒိၣ်နသးယံာ်ဘၣ် တကးဒံးဘၣ်န့ၣ်နီၤ နကဘၣ်ကတီၤလီၤနတၢ်အိၣ်ဆူၣ်အိၣ်ချ့ တကးဒံးဘၣ်န့ၣ် နကဘၣ်ပာ်ကဲလီၤနလုၢ်နပှ့ၤလၢနဒိၣ်ပိာ်မုၣ်ဂ့ၤအဃိန့ၣ်လီၤ. ဖဲန့ၣ်ဘျီန့ၣ်ယၤ တၢ်တဲဝဲဒၣ်လၢအလံၤမုၣ်န့ၣ်ဒုး တုၤမ့ၢ်လၢဖုဟ့ၣ်လီၤ အဝဲသံၣ်တဘ့ၣ်ဝံၤဘျီန့ၣ် အဝဲသးခုရၣ်နီၤ. ဒီးမ့မ့ၢ်လၢအလံၤခွါဖိၣ်ဃဲအီၤန့ၣ် တၢ်တဲလၢဖုဟ့ၣ်လီၤဘျီန့ၣ်ဒီး ပှၢ်ဝဲန့ၢ်ဘၣ်ထူၣ်မီစ့တဖျၢၣ်လီၤ သးခုရၣ်ယံာ်နၤဧၢ, စံးဘျုးစံးဖှိၣ်အဖုဒီး ဒွးဝဲဒၣ်လၢအကခွဲးအီၣ်လီၤမ့ၤနီၤ. ဒီးအဖုတဂၤဒုးတဲလၢမၤတပ့ၢ်လၢၤဘၣ်နနီၢ်ကီၢ်ဒီး တုၤမ့ၢ်လၢဒီပုၢ်ဝဲၢ်ခံဂၤလဲၤခွဲးလီၤအီၣ်မ့ၤ ကကိးအီၣ်ဝဲဒၣ်အဖုမ့ၤဆၢကတီၢ်ဒီး အဖုန့ၣ်အသးသမူဟးထီၣ်န့ၣ်လီၤ. ဒီးဖဲန့ၣ်ဝံၤလီၢ်ခံဘျီန့ၣ် ဒီပုၢ်ဝဲၢ်ဖိခံဂၤန့ၣ်မၤတဘၣ်လၢၤဘၣ်နၤဧၢ လဲၤလၢဒူဖိသဝီပူၤန့ၣ် လဲၤတဲလံနီၤ, တဲဝဲဒၣ်သးဖုဒုးတအိၣ်လၢၤဘၣ် ကန့ၣ်ကန့ၣ်နာ်က့န့ၣ်, ဒူဖိသဝီဖိတဂၤမးတဟဲမၤဘူး တဂၤမးတဟဲကွၢ်စၢၤအီၤ, တဂၤမးတဟဲတိစၢၤမၤစၢၤဝဲဒၣ် အဝဲသ့ၣ်အဒီပုၢ်ဒီဝဲၢ်ခံဂၤန့ၣ်ဘၣ်နီၤ. ဒီးဖဲန့ၣ်မ့ၢ်ဘၣ်တဲန့ၣ်, ဖိၣ်ဃဲန့ၣ် အဝဲန့ၣ် တၢ်လၢဖိၣ်ဃဲတဂၤန့ၣ် အမံၤအိၣ်နီၤ, အမံၤဝဲဒၣ်လၢတကူလၢၢ်တဲဝဲဒၣ်, ဘၣ်ဆၣ်နာ်က့ပှၤကိးညီနုၢ်လၢဖိၣ်ဃဲဖိၣ်ဃဲနီၤ. မ့မ့ၢ်လၢအဒ့မုၣ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢ ဖီလ့လ့နီၤ, နီၢ်ကီၢ်န့ၣ် နီၢ်ကီၢ်ဝဲဒၣ်ဒ့မုၣ်တဂၤန့ၣ် ပှၤကိးအါတက့ၢ်ပှၤကိးဝဲလၢအဖုၣ်နီၤ, ပှၤကိးလၢဖီလ့ဖီလ့ယါန့ၣ်နီၤ. နာ်က့န့ၣ် ပှၤဒီပုၢ်ဝဲၢ်ခွါ ပှၤဒီပုၢ်ဝဲၢ်ခံဂၤန့ၣ် အိၣ်ဒီးအိၣ်ဝဲဒၣ်မံၤအသၣ်နီၢ်ကီၢ်လီၤနီၤ. ဒီးမ့ၢ်ဘၣ်တဲတဘျီန့ၣ်န့ၣ် တၢ်တဲလၢအကၠီတကူလၢၢ်န့ၣ်နီၤ, အဝဲန့ၣ်အနီၢ်ဒိၣ်တစဲးအဃိန့ၣ် အအဲၣ်ဒိးဘၣ်သးကီးလၢပှၤကူပှၤကညီပှၤဂုၤပှၤဂၤသ့ၣ်တဖၣ်န့ၣ် ကဟဲတိစၢၤမၤစၢၤဒီးကဟဲခူၣ်လီၤစၢၤဂၤဖုနီၤ. အဝဲန့ၣ်ဟးတဲဘၣ်ဝဲဒၣ်ပှၤဒူဖိသဝီဖိ, ပှၤသူၣ်က့သးပှၢ်မ့ၢ်ဂ့ၤ အတံၤဖိသကိးဖိ ပှၤအိၣ်ဖဲဒူဖိသဝီပူၤသ့ၣ်တဖၣ်န့ၣ်နီၤ, မတၤတဂၤမးတဟဲဘၣ်နီၤ. မတၤတဂၤမး တဟဲမၤစၢၤဘၣ်တကးဒံးဘၣ်န့ၣ် ပှၤတဂၤ ပှၤတဂၤဂၤလၢ ကဟဲထီၣ်ဘူးကဟဲမၤစၢၤဝဲဒၣ် ပှၤဒီပုၢ်ဝဲၢ်ခွါ ပှၤဒီပုၢ်ဝဲၢ်ခံဂၤအံၤဘၣ်နီၤ. ဒီးမ့ၢ်တဲလၢတကူလၢၢ်န့ၣ်ဘျီန့ၣ် အတဲဘၣ်ဒ့မုၣ်န့ၣ် ဒ့မုၣ်ဧၢ, ပမ့ၢ်ပာ်ပဖုယၤဒုးန့ၣ် ကနၢလီၤနီၤ. အဃိန့ၣ်ဒုး ကကၠီဒုးကလဲၤခူၣ်လီၤဝဲဒၣ် ဖုဖုအပူၤဖဲဒၢးခီၣ်ထံးတီတီလီၤ. ဘၣ်မနုၤဃိလဲၣ်, ပကၠီဒုးတန့ၢ်ဘၣ် ပဒီပုၢ်ဝဲၢ်ဖိခံဂၤဒၣ်. တၢ်ဖဲန့ၣ်န့ၣ် တကူလၢၢ်န့ၣ် အကစၢ်နီၢ်ဆံးတစဲး အနီၢ်ဆံးက့လီၤနီၤ. ဒီးဒ့မုၣ်ဖီလ့န့ၣ်နီၤ အဝဲန့ၣ် အညါဘီအနီၢ်ဆံးဒံးက့လီၤ. အဃိန့ၣ် ဒီပုၢ်ဝဲၢ်ခံဂၤလၢန့ၣ် အကၠီဝဲဒၣ်ဖုတဂၤန့ၣ် တန့ၢ်ဒံးဘၣ်နီၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲလၢအကၠီန့ၣ် တဲဝဲဒၣ်ဒ့မုၣ်လၢကလဲၤခူၣ်လီၤဒၣ်ဖုပူၤတီတီဖဲဒၢးခီၣ်ထံးလီၤဒီး အဝဲလဲၤခူၣ်ဝဲဒၣ်န့ၣ် ခူၣ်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 ဘျီန့ၣ် လၢဒ့မုၣ်တဂၤန့ၣ် တဲကၠီဧၢ တဲဝဲဒၣ်ဖုဘၢလံ တဲဝဲဒၣ်, ဖုဖုဒုးအဘၢလံ. အဃိန့ၣ်ဒီး ပကအိးထီၣ်ဖုဒါခဲ, ပကအိးထီၣ်ဖုဒါဒီး ပကဆီၣ်လီၤတဲဝဲဒၣ်ဖဲဖုဒါဃိဒီး ကလီၤတဲဝဲဒၣ်ဖဲတၢ်ပူၤဒီး ပကတွံၢ်အီၤဖဲန့ၣ်ဝံၤလီၤ တဲဝဲဒၣ်. ဖဲန့ၣ်ဘျီဒီး ဒီပုၢ်ဝဲၢ်ခံဂၤန့ၣ် မၤဝဲဒၣ်ဒ်သိး အဝဲသ့ၣ်တၢ်ကူၣ်အသိးန့ၣ် ခူၣ်လီၤဘၣ်ဘၢဝဲဒၣ်ဖုတဂၤန့ၣ်ဝံၤက့နီၤ. ဖဲန့ၣ်ဘျီဒီးပှၤတကူလၢၢ်န့ၣ် အဝဲတဲဘၣ်ဒ့မုၣ်န့ၣ် တဲဝဲဒၣ်ဒ့မုၣ်ဧၢ, တဲဝဲဒၣ်ဖုဖုတဲဝဲလၢပမ့ၢ်တအိၣ်လၢဖဲ သးမ့ၢ်တအိၣ်လၢၤဘၣ်န့ၣ် ပကဘၣ်ပိာ်ထီၣ်လိာ်သးခံဒီး ပကဘၣ်ပိာ်ထီၣ်ဝဲဒၣ်ထံကျိတဘိန့ၣ် တုၤလၢထံကျိတဘိန့ၣ် အကွၢ်ခံတုၤလၢ ပထံၣ်ဝဲဒၣ်ပှၤကူပှၤကညီ တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤန့ၣ် မၤဝဲဒၣ်ဒ်သိးအဖုမၢလီၤအသိးန့ၣ်လီၤ. ဝံထီၣ်ထၢၣ်ဝံထီၣ်မီၤနီၤ. ဖဲလၢအဒီပုၢ်ဝဲၢ်ခံဂၤ ဒီပုၢ်ဝဲၢ်ဖိခံဂၤန့ၣ် ဝံထီၣ်ထၢၣ်ဝံထီၣ်မီၤ ဟးထီၣ်ဆၢကတီၢ်န့ၣ် လဲၤလီၤလၢသဝီပူၤန့ၣ် တဲဘၣ်ပှၤဒူဖိသဝီဖိ တဲဝဲဒၣ်လၢ တဲဝဲဒၣ်ဒူဖိသဝီဖိသ့ၣ်ဧၢ, တၢ်ဘျုးတၢ်ဖှိၣ်လီၤ တဲဝဲဒၣ်. ပဝဲဒီပုၢ်ဝဲၢ်ဖိခံဂၤဒီး ပမ့ၢ်မၤကမူၤမၤကမၣ်ဘၣ်သုမ့ၢ်ဂ့ၤ, ဒ်သိး ပမ့ၢ်ကဲဖိၣ်ဃဲဆၢခိၣ်မ့ၢ်ဂ့ၤ, ပမ့ၢ်အိၣ်ဘၣ်လၢသုဒူပူၤသုသဝီပူၤဒီး သုမ့ၢ်သူၣ်ဘၣ်အၢသးဘၣ်အၢဘၣ်ဖုးပှၤလၢ ပအိၣ်လၢသုဒူပူၤသုသဝီပူၤအဃိန့ၣ်န့ၣ် ခဲဒုးပကဟးထီၣ်လီၤ ဝံသးစူၤဘၣ်ပှၤနီၤ. ပှၤဒီပုၢ်ဝဲၢ်ဖိခံဂၤန့ၣ် တချုးလၢဟးထီၣ်သဝီဒံးဘၣ်န့ၣ် ပှၤဖဲန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒုးန့ၣ် ထုးထီၣ်ဒီးနီၣ်လဲၤ, ထုးထီၣ်ဒီးနီၣ်ပၤ, လူၤတီၢ်ပသ့ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, ဃါအ့ကၠိအ့န့ၢ်ဝဲ ဃါထုးဃါဒိးဝဲ ဃါဒံးဒိးအ့ကၠိအ့န့ၢ်လူၤတီၢ်ဖဲဝဲနီၤ. မ့ၢ်ဒီးတကူလၢၢ်ဒီးအဒ့မုၣ်ဖီလ့န့ၣ် ကၢထီၣ်က့ၤခံဂၤ အဝဲသ့ၣ်က့ၤထီၣ်ဝဲဒၣ်လၢထံခံန့ၣ်လီၤနီၤ. ဒီးမ့ၢ်ဘၣ်တဲဒီပုၢ်ဝဲၢ်ဖိခံဂၤန့ၣ်ထီၣ်နီၤ, ထီၣ်မးထီၣ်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 လဲၤ ပိာ်ထီၣ်ထံကျိန့ၣ် ပိာ်ထီၣ်ထီၣ်ဒီးလ့ကပၤလၢၢ်ကပၤလ့ကပၤ ပိာ်လီၤတၢ်ကပူၤတၢ်ကပၤ ပိာ်ထီၣ်တၢ်တြီပူၤန့ၣ်, မ့ၢ်တဲလၢအဖုၣ်န့ၣ် လဲၤမံလၢကျဲတသီနီၤ. လဲၤမံလၢကျဲတသီဘျီဒုးန့ၣ် ပှၤတထံၣ်တၢ်လီၤတိၢ်လီၤဆီနီတမံၤဒံးဘၣ်နၤဧၢ. ဖဲန့ၣ်စးထီၣ်လဲၤကဒီးလီၤနီၤ. လဲၤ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  မ့ၢ်ဘၣ်တဲန့ၣ် လဲၤဒီးဝဲဒီနံၤ ဒီနံၤနီၤ တုၤလၢမုၢ်ခံးဆွံန့ၣ် တထံၣ်ဒီးတၢ်ဘၣ်, တထံၣ်ဒီးပှၤကူပှၤကညီဒံးဘၣ်နီၤ. ခံဂၤန့ၣ် မ့ၢ်ဘၣ်တဲလဲၤမံဝဲဒၣ်လၢကျဲန့ၣ် နွံသီကျဲတဲဝဲဒၣ်. လဲၤမံဝဲဒၣ်နွံသီကျဲဘျီန့ၣ် လဲၤထံၣ်ဝဲဒၣ်လၢဒဲဖိတဖျၢၣ်နီၤ. လဲၤထံၣ်ဝဲဒၣ်လၢဒဲဖိတဖျၢၣ်ဘျီန့ၣ်န့ၣ် မ့ၢ်လၢတကူလၢၢ်န့ၣ်ဒၣ်ကဲလၢကၠီဒီး အဝဲန့ၣ်လဲၤကိးဝဲဒၣ်န့ၣ် တဲဝဲဒၣ်ဟံၣ်ကစၢ်, အၢ ဟံၣ်ကစၢ်အိၣ်ဧါ တဲဝဲဒၣ်. အဝဲလဲၤကိးဝဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဟံၣ်ကစၢ်န့ၣ်ဟဲလီၤလၢဖုသးပှၢ်တဂၤနီၤ. ဒီးတၢ်တဲလၢဖုသးပှၢ်တဂၤန့ၣ်ဒုး ခိၣ်ဆူၣ်ဝါခါဆူၣ်ဝါခါဆူၣ်ဖးထီနီၤ. ဖဲန့ၣ်ဘျီဒုးန့ၣ် တၢ်ဟဲတဲဒ်လဲၣ်န့ၣ် တၢ်တဲတၢ်လံၤမုၣ်တၢ်လံၤခွါဧၢ, သုကလဲၤဖဲလဲၣ်. ဘၣ်ဃးလၢဖုအိၣ်တၢ်လီၢ်ဖဲန့ၣ် မတၤတဂၤမးဟဲတတုၤဘၣ်. တကးဒံးဘၣ်န့ၣ် ပှၤဟဲလၢတုၤလၢညါသ့ၣ်တဖၣ်န့ၣ် သူၣ်ပှၢ်သးပှၢ်သံလၢာ်လံ. မ့ၢ်မတၤတဲယက့ၤသုလၢသုဟဲဖဲလဲၣ်, မ့ၢ်မတၤဟဲဆှၢသုလဲၣ် တဲဝဲဒၣ်. ဖဲန့ၣ်တကူလၢာ်န့ၣ် အဝဲတဲဘၣ်ဝဲဒၣ်ဖုသးပှၢ်တဂၤန့ၣ်ဒ်အံၤနၤဧၢ, တဲဝဲဒၣ်ဖုဧၢ, တဲဝဲဒၣ်, ဘၣ်ဃးဝဲဒၣ်လၢယဖုလၢတချုးသံဒံးဘၣ်န့ၣ် အဝဲတဲယၤလၢ ဟဲထီၣ်ဝဲဒၣ်ပီထီၣ်ထံကျိတဘိအံၤ တုၤလၢထံကျိကွၢ်ခံန့ၣ် နကထံၣ်ဘၣ်ဝဲဒၣ်ပှၤအိၣ်ဖဲန့ၣ် တဲဝဲဒၣ်. အဃိန့ၣ်ဒီး မ့ၢ်ဘၣ်တဲန့ၣ် ပကနၣ်ဝဲဒၣ်ပဖုကလုၢ်ဒီးပဟဲထီၣ်, ဒီးပဖုတအိၣ်လၢၤဘၣ်လီၤန့ၣ် ပဟဲထီၣ်ဝဲဒၣ်လၢနအိၣ်န့ၣ်လီၤ. တၢ်တဲဝဲဒၣ်ဖဲန့ၣ်လီၤန့ၣ် ဖုသးပှၢ်န့ၣ်တဲအီၤဒ်အံၤ, တဲလံၤမုၣ်လံၤခွါဧၢ, ဟဲထီၣ်လၢဟံၣ်ပူၤန့ၣ်, ဟဲထီၣ်, ဖဲန့ၣ်ဘျီန့ၣ် မ့ၢ်ဘၣ်တဲတကူလၢာ်ဒီးဒ့မုၣ် အဝဲ ဖီလ့လ့န့ၣ်လီၤ. အဝဲဒၣ်ဒီပုၢ်ဝဲၢ်ခွါ ဒီပုၢ်ဝဲၢ်မုၣ်ခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် လဲၤထီၣ်လၢဟံၣ်ပူၤ, လဲၤထီၣ်ဖဲလၢတကူလၢာ်ဒီး တုၤမ့ၢ်လၢလဲၤထီၣ်လၢဖုတဂၤန့ၣ်ဟံၣ်ပူၤတဘျီဃီန့ၣ်နီၤ ဆ့ၣ်နီၤအိၣ်ဃိဒိၣ် လဲၤပဲာ်ထီၣ်အစုနီၤ. အဒ့မုၣ်န့ၣ်ဆ့ၣ်နီၤလဲၤပဲာ်ထီၣ်အစုဃဲဖဲန့ၣ်, ဖုသးပှၢ်ဒီးဟဲက့ၤထီၣ်လၢဒၢးပူၤတဘျီန့ၣ်နီၤ, ပှၢ်ဖုသးပှၢ်တဲအီၤဒ်နၤဧၢ, တၢ်လံၤဖိဧၢ တဲဝဲဒၣ်, သုဝဲခံဂၤန့ၣ် မ့ၢ်သုမိၢ်သုပၢ်သုပုၢ်သုဝဲၢ်တအိၣ်ယၤ, သုဘၣ်ဟဲညီတပၢၢ် သုဘၣ်ဟဲညီလၢယအိၣ်န့ၣ်. ဖဲန့ၣ်ဒုးတကူလၢာ်တဲဝဲဒၣ်, အၢ ပမိၢ်ပပၢ်န့ၣ်သံဒၣ်ပှၤလၢပဖိသၣ်ခါလံနီၤ. အဃိန့ၣ်ဒီးပဖုန့ၣ်ကွၢ်လုၢ်ဒိၣ်ထီၣ်ပှၤ, မ့ၢ်ဘၣ်တဲန့ၣ် ပဒိၣ်ထီၣ်ဘၣ်လၢပဖုတၢ်ကဟုတၢ်ကယၢ်ဖီလာ်, ဒီးတကးဒံးဘၣ်န့ၣ် ပဝဲသ့ၣ်တဖၣ်န့ၣ်နီၤ ပအိၣ်လၢဒူပူၤသဝီပူၤဖဲန့ၣ် ပှၤမၤအၢမၤသီပှၤနီၤ. ပှၤမၢပှၤမ့ၢ်ဂ့ၤ ပှၤကွၢ်လၢပှၤအဲၣ်ဒိးမၤပှၤ ပှၤတီၢ်ပှၤ ပှၤဆိၣ်ပှၤထုပှၤနီၤ. အဃိန့ၣ် တုၤလၢပဟးထီၣ်ဒၣ်လဲာ်န့ၣ် ပှၤဒူဖိသဝီဖိဒီသဝီန့ၣ် လူၤတီၢ်ပှၤဒီး တကးဒံးဘၣ်န့ၣ် ပဘၣ်စံၣ်ဖျိးဒီး ပဘၣ်ဟဲတုၤလၢနအိၣ်န့ၣ်လီၤ. အဃိန့ၣ်ဒီး ပဝဲဒီပုၢ်ဝဲၢ်ဖိခံဂၤဒီး ဒိၣ်ထီၣ်ဘၣ်လၢတၢ်နာ်တၢ်ကျံၤအလီၢ်လီၤနီၤ. မ့ၢ်ဘၣ်တဲဖဲန့ၣ်လီၤန့ၣ် ဖုသးပှၢ်တဲ အၢ တၢ်လံၤဖိ တဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ်. ဘၣ်ဃးလၢတၢ်တရၢၢ်န့ၣ် တဘၣ်ကိၢ်တဘၣ်ဂီၤတဂ့ၤ, ဒီးတၢ်ပူၤကွံာ်န့ၣ် တဘၣ်ဆိကမိၣ်လၢၤတဂ့ၤ တဲဝဲဒၣ်. ပှၤလၢအမၤတၢ်အၢန့ၣ် ပှၤလၢအတမၤစၢၤဝဲဒၣ်ပှၤဖိပှၤဖိဃဲဘၣ်, ပှၤလၢအအိၣ်ဒီးတၢ်အိၣ်တၢ်ယၢၤဒီး မ့ၢ်တမၤစၢၤပှၤဖိဃဲ ပှၤဖှီၣ်ဖိယာ်ဖိဘၣ်န့ၣ်န့ၣ် မုၢ်တနံၤနၤကသ့ၣ်ညါဘၣ်ဝဲလီၤ တဲဝဲဒၣ် တဘၣ်ကိၢ်တဂ့ၤ. ဒီးတၢ်တဲတယံာ်တမီၢ်ဘျီဒီး တကူလၢာ်န့ၣ် အဝဲအိၣ်ဒီးဖုသးပှၢ်ဖဲန့ၣ် ဖုသးပှၢ်တဂၤန့ၣ်နီၤ. အဝဲဒၣ်န့ၣ် တအီၣ်တၢ်ဖံးတၢ်ညၣ်ဘၣ်နၤဧၢ ဖုသးပှၢ်တဂၤန့ၣ် အီၣ်ဘၣ်ဃးလၢတၢ်သူတၢ်သၣ်နီၤ. ဒ်အမ့ၢ်ဝဲဒၣ်တဒွံသၣ် မ့ၢ်တၢ်သူတၢ်သၣ်လၢ ပှၤသူၣ်က့သးပှၢ်လၢပျၢၤအီၣ်တၢ်သူတၢ်သၣ်သ့ၣ်တဖၣ်န့ၣ်န့ၣ် ဖုသးပှၢ်န့ၣ် အီၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲလၢပှၤဒီပုၢ်ဝဲၢ်ခံဂၤဒုးဒၣ် မ့ၢ်ဘၣ်တဲလၢအဝဲသ့ၣ်န့ၣ် အီၣ်မ့ၤအီထံနီၤ. တုၤမ့ၢ်လၢလဲၤအိၣ်ဒီးဖုသးပှၢ်တၢ်န့ၣ် ထံၣ်ဒၣ်ဖုသးပှၢ်ဟးအီၣ်ကၠီလၢတကွံသၣ်မတၤသၣ် နဲးသၣ်ကွၢ်လီၤတၢ်သူတၢ်သၣ်န့ၣ် ပှၤဘၣ်အီၣ်ပီၢ်ဝဲအခီၣ်ထံးန့ၣ် ဖးနးယါယ့နီၤ. ဒီးတၢ်တဲလၢဖုသးပှၢ်န့ၣ် အဝဲန့ၣ် ဖဲအဟံၣ်ခီၣ်ထံးကပီၤကပၤနာ်က့ သူဒ်သိး တကွံမ့ၢ်ဂ့ၤ ဒ်သိးတၢ်သူတၢ်သၣ်နဲးသၣ်မ့ၢ်ဂ့ၤနီၤ သူဝဲဒၣ်နီၤ. ဒီးအဝဲသ့ၣ်န့ၣ် အီၣ်ဝဲဒၣ်တၢ်ယါန့ၣ် တနံၤဂီၢ်တနံၤဂီၢ်နၤဧၢ, ဒီးမူဝဲက့လီၤ. ဒီးဖဲန့ၣ်ဘျီန့ၣ် ဘၣ်တနံၤနီၤ ဖုသးပှၢ်န့ၣ် တဲဘၣ်ဝဲဒၣ်တကူလၢာ်န့ၣ် တဲလံၤခွါဧၢ, ဖုဖုနၤဒုးသးပှၢ်ထီၣ်လံနီၤ. ဖုဒုးမၤတပ့ၢ်လၢၤယ့ၢ်ဘၣ်. ဒ်နဖုတအိၣ်လၢၤယ့ၢ်ဘၣ်အသိးနာ်က့ဒီး ဖုနာ်က့ဖုသးပှၢ်ထီၣ်လံ အဃိန့ၣ်ဒုး ဖုနာ်က့မၤတပ့ၢ်လၢၤဘၣ်နီၤ. ဖုကသံဆံးဆံးမီၢ်ဒုး ဖုတဲနၤတဘၣ်ဘၣ်အဃိန့ၣ်န့ၣ်နီၤ, တချုးလၢဖုသံဒံးဘၣ်န့ၣ်န့ၣ် ဖုဟ့ၣ်လီၤကီနၤ ဖုဘီနီၣ်ထိးတဘိတဲဝဲဒၣ်. ဘၣ်ဃးလၢဖုဘီနီၣ်ထိးတဘိအံၤဒုး တမ့ၢ်ကီးလၢဘီနီၣ်ထိးလၢအသူအပူၤထဲန့ၣ်တၢ်ဘၣ် တဲဝဲဒၣ်. နာ်က့ဒုးနသူကသ့တဘျုးမံၤညါက့ ဖုကပျးနၤမး တဲဝဲဒၣ်. ဖဲန့ၣ်ဘီနီၣ်ထိးတဘိန့ၣ်နီၤ, နမ့ၢ်ကွၢ်ထံထံယိယိဖိန့ၣ် နကွၢ်ဒ်သိးပှၤဘီနီၣ်ထိးယိယိဖိလီၤ. ဘၣ်ဆၣ်သနာ်က့နီၤ, တၢ်တဲဝဲဒၣ်ဘီနီၣ်ထိးတဘိန့ၣ် ဘၣ်ဃးဒ်သိးလၢ နအူပျၢ်အူသ့ၣ်သ့နီၤ. နအူပျၢ်အူသ့ၣ်န့ၣ် ဒ်သိး တၢ်အအိၣ်လၢသ့ၣ်ဖးထီခံလၢဃီသူဃီဂီၤခံဒၣ်လဲာ်နီၤ. နမ့ၢ်အူနာ်က့န့ၣ် တဲဝဲဒၣ် ပျၢ်အူဝဲန့ၣ်ဆူၣ်ဒိၣ်မးနီၤ. နအူနကလံၤမ့ၢ်ဆူၣ်န့ၣ် တဲဝဲဒၣ် မ့ၢ်ဘၣ်တဲဘၣ်တၢ်အၢအဘၣ်သ့ၣ်ဒ့ဝၣ်ဒ့န့ၣ် မ့ၢ်ဘၣ်တဲသ့ၣ်ဒ့ဝၣ်ဒ့ဘိကကၢ်ညါဘၣ်ဒ့နီၤ. ပှၤပျၢ်အူဝဲန့ၣ် ဖးဆူၣ်တဲဝဲဒၣ် ဘီနီၣ်ထိးတဘိလီၤနီၤန့ၣ်. ဖဲလီၤဖုသးပှၢ်န့ၣ် ပျးဒီးသီတကွဲးနၤဧၢ, ဖုသးပှၢ် ဝံၣ်န့ၢ်က့ၤဝဲဒၣ်ဘီနီၣ်ထိးတဘိန့ၣ် ဘၣ်ဂီၢ်န့ၣ်, ဖဲန့ၣ်ဘျီနီၤ, ဘီနီၣ်ထိးတဘိန့ၣ် တမ့ၢ်ဘီနီၣ်ထိးယိယိဖိလဲၣ်, နကွၢ်ကဒါထံထံနီၤ, ဘီနီၣ်ထိးတဘိလီၤဂာ်လၢဂုၢ်အီၤနီၤ. ဖဲန့ၣ်နီၤ မ့ၢ်ဘၣ်တဲန့ၣ် တၢ်တဲဝဲလၢတကူလၢာ်န့ၣ် ကွၢ်လီၤဘီနီၣ်ထိးတဘိဒ်သိး လီၤဂာ်လၢဂုၢ်ဖဲန့ၣ်ဆၢကတီၢ်န့ၣ် တကူလၢာ်န့ၣ် အဂုာ်ညီလီၢ်ခံတခါနီၤ. တဲဖုတဲဝဲဒၣ် နဘီနီၣ်ထိးတဘိ နကကဲထီၣ်လၢဂုၢ်ဧါ. အ့ ဖုတဲကဲထီၣ်ဝဲသု နကကွၢ်မး တဲဝဲဒၣ်အံၤ. ဖဲန့ၣ်ဆၢကတီၢ်န့ၣ်နီၤ, ဖုသးပှၢ်န့ၣ်ပျဲလီၤ ပာ်လီၤဝဲဘီနီၣ်ထီတဘိန့ၣ်ရူၢ်န့ၣ်နီၤ, ကဲထီၣ်ညါလၢဂုၢ်သီတဘိတဲဝဲဒၣ်. ဂုၢ်သီတဘိန့ၣ်ဒုး တမ့ၢ်လၢဂုၢ်သီကလီကလီဘၣ်နီၤ. မ့ၢ်အ့ၣ်ဘၣ်နၤမ့ၢ်ဂ့ၤ, မ့ၢ်ဖျးဘၣ်နၤမ့ၢ်ဂ့ၤန့ၣ်နီၤ, နတကၢနတခိးဘၣ်ဒီး အစုၣ်မ့ၢ်ထီၣ်ဒုးန့ၣ်သံလီၤနီၤ. ဖဲန့ၣ်ဘျီဒုး ပှၤတကူလၢာ်န့ၣ်ဒုး အဝဲန့ၣ်လၢသးပူၤန့ၣ်ဒုး ပှၤ ပလီၤပျံၤယဲ ဂုၢ်သီတဘိအံၤဒုး မၤဘူးဘၣ်ဘူၣ်လၢၤလဲၣ်ဖု. ဖဲလီၤန့ၣ် ဖုဖးဒိၣ်န့ၣ်တဲ ဖုတဂၤန့ၣ်တဲအီၤဒ်နၤဧၢ လံၤဖိ, တၢ်လၢဂုၢ်ဝဲန့ၣ်, တၢ်လၢဘီနီၣ်ထီဝဲန့ၣ် အိၣ်ဒီးတၢ်သိၣ်တၢ်သီယဲဖုတဲ. တၢ်လၢဘီနီၣ်ထီဝဲန့ၣ်နီၤ, တဘၣ်မ့ၢ်လၢနသူၣ်ဒိၣ်သးဖျိးထီၣ်တၢ်တဘျီဃီဃူဒီး နကဝံၣ်လီၤခရံာ်ဒီး နကပဲလီၤပူၤဒီး ကဲထီၣ်ဂုၢ်ယၤန့ၣ်တဘျီဃီတမ့ၢ်ဘၣ်. နကဘၣ်နထ့နသး, ထ့နသးဃဲဃဲ, တုၤလၢနတူၢ်မ့ၢ်တကဲ, နကိးမ့ၢ်တကဲလၢၤဘၣ်ဘျီန့ၣ် နသူဝဲဒၣ်ဂုၢ်ဘီနီၣ်ထီတဘိန့ၣ် နသူသ့လီၤတဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တကူလၢာ်န့ၣ် တိၢ်နီၣ်ဃၣ်ဃဲဒီးဖုတဲဝဲဒၣ်, ဒ်သိးကကဲထီၣ်က့ၤလၢဘီနီၣ်ထီတဘိအဂီၢ်န့ၣ် ပကဘၣ်မၤက့ၤယါလီၤဂုၢ်တဘိအံၤန့ၣ်. ဖဲန့ၣ်ဘျီန့ၣ်ယါနီၤ ဖုသးပှၢ်န့ၣ် တဲအီၤဒ်အံၤ တၢ်လံၤဖိဧၢ တိၢ်နီၣ်မ့ၢ်ဘၣ်နီၤ တိၢ်နီၣ်မ့ၢ်ဘၣ် နတိၢ်နီၣ်တၢ်ဝဲအံၤမ့ၢ်တဘၣ်ဘၣ်ဒီး နဘၣ်ဃးလၢနဂုၢ်သီတဘိန့ၣ်ဒုး တကဲထီၣ်က့ၤနၤလၢဘီနီၣ်ထီလၢၤဘၣ်နီၤ. အဃိန့ၣ် တိၢ်နီၣ်မ့ၢ်ဘၣ်ဖုကရိးအံၤနၤ, ဘၣ်ဃးလၢဖုကရိးအံၤနၤတၢ်တခါ တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တၢ်တဲလၢတကူလၢာ်န့ၣ် အခိၣ်နူာ်ဖျဲးအံၤလီၤနီၤ, ခိၣ်နူာ်အ့ၣ်အံၤနၤဧၢ, ကနၣ်ဝဲဒၣ်ဖုတဂၤန့ၣ် တၢ်တဲဝဲဒၣ်နၤဧၢ. ဖဲလီၤန့ၣ် ဖုတဲအီၤ တၢ်လံၤဖိဧၢ, နကတီၢ်နသးလံဧါ တဲဝဲဒၣ်, နကတီၢ်သးလံဧါ. ဒီးမ့ၢ်ဘၣ်တဲလၢတကူလၢာ်န့ၣ် အဝဲန့ၣ်တဲဘၣ်ဖုဧၢ, ဖုဧၢ, ယကတီၢ်သးလံနီၤ, ယခိးကနၣ်လၢနကတဲယၤလံ. ဖဲလီၤန့ၣ် ဖုသးပှၢ်န့ၣ်တဲအီၤဒ်အံၤ တၢ်လံၤဖိဧၢ, နကဘၣ်ရိးန့ၢ်ဝဲဒၣ်ထါဖိတဖျၢၣ်နီၤ. အဃိန့ၣ် ဖုကရိးယနၤနီၤ, အူရၤအူရၤ ဖုဂုၢ်သီ ကဲထီၣ်က့ၤလၢဘီနီၣ်ထီ တဲဝဲဒၣ်. တိၢ်နီၣ်မ့ၢ်ဘၣ်နီၤ ဖုကရိးယနၤသီတဝီ တဲဝဲဒၣ်. အူရၤအူရၤ ဖုဂုၢ်သီ ကဲထီၣ်က့ၤလၢဘီနီၣ်ထီ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုသးပှၢ်န့ၣ် ရိးယဒၣ်န့ၣ်တဘျီဃီန့ၣ် ဂုၢ်တဘိန့ၣ် ကဲထီၣ်က့ၤဒၣ်လၢနီၣ်ထီဘိတဘိဃီဝဲဒၣ်လၢဖုသးပှၢ်ဘီနီၣ်ထီတဘိန့ၣ်လီၤ. တဘျီယါန့ၣ်ယါနီၤ, တကူလၢာ်န့ၣ်ဒုးန့ၣ် ပှၢ်သူၣ်ခုသးခုနီၤ, အသူၣ်ခုသးခုနီၤ, သူၣ်ခုသးခုတခါန့ၣ်ဒုး ပှၢ်တူၢ်ဝဲတသ့တူၢ်ဝဲတဘၣ်လၢၤဘၣ်. ဘျီန့ၣ်ဒုး အဝဲဒၣ်န့ၣ် အိၣ်ဝဲဒၣ်ထူၣ်မီတဖျၢၣ် ထူၣ်မီစ့တဖျၢၣ်နီၤ, ဒီးဘီနီၣ်ထီတဘိလံ. တဘျီညါဒုး အဝဲသးခုဘျီန့ၣ် စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်, ဖုသးပှၢ်န့ၣ်ဒုး တဲဘၣ်ဝဲဒၣ်လၢအဒ့မုၣ်လၢ အဝဲဖီလ့လ့န့ၣ်နီၤ, တဲဝဲဒၣ်လံၤမုၣ်ဧၢ နဲဒၣ်ဒုး ဖုဟ့ၣ်နၤတၢ်တအိၣ်နီတမံၤဘၣ် တဲဝဲဒၣ်. ဘၣ်ဃးလၢဖုန့ၣ်နီၤ အိၣ်ဖိသၣ်ခွါပှၢ်ဂၤလီၤအဃိန့ၣ်န့ၣ်, ဘၣ်ဃးလၢပှၤပိာ်မုၣ်ပိာ်မၢၤဒီးဖုနာ်က့ တထံၣ်ဘူးထံၣ်ဘဲကြီကြီဘၣ်အဃိန့ၣ်န့ၣ် မ့မ့ၢ်လၢနဂီၢ်ဒီး ဖုဟ့ၣ်နၤတၢ်တအိၣ်နီတမံၤဘၣ် တဲဝဲဒၣ်. နာ်က့န့ၣ်နီၤ ဖုဟ့ၣ်လၢနကၠီကၠီန့ၣ်ဒုးဒီး နကၠီကၠီန့ၣ် ကကွၢ်ထွဲက့ၤဒၣ်ဝဲနၤန့ၣ် တဲဝဲဒၣ်. စးထီၣ်ဖဲန့ၣ်ဘျီဒီး မ့ၢ်ဘၣ်တဲ ဖုသးပှၢ်န့ၣ် တယံာ်တမီၢ်ဘၣ်နီၤ အဝဲဒၣ်န့ၣ်ဒီး တၢ်သးပှၢ်လံဒၣ် ပှၤသးပှၢ်တကဲလၢၤဘၣ်ယါန့ၣ်ဘျီဒီး တၢ်အိၣ်ဆူၣ်အိၣ်ချ့အမ့ၢ် ကသံဆံးယံာ်ဆံးမီၢ်မ့ၢ်သ့ၣ်ညါလီၤသးယၤ တၢ်န့ၣ် တဲဘၣ်ဝဲဒၣ်ဒီပုၢ်ဝဲၢ်ဖိခံဂၤန့ၣ်လၢ တယံာ်တမီၢ်နာ်က့ ဖုဒုးတအိၣ်လၢၤဘၣ် မၤတပ့ၢ်လၢၤဘၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် ဖုသးပှၢ်န့ၣ် သးသမူဟးထီၣ်ဒီးသံဝဲဒၣ်န့ၣ်လီၤ. ဖုဒၣ်န့ၣ်ဒုးတုၤလၢအသံန့ၣ်န့ၣ် အဝဲန့ၣ်အသံတမျိုးနီၤ. အသံန့ၣ် မ့ၢ်တဲအသံဝံၤလီၢ်ခံန့ၣ်နီၤ လီၤဘှံးလီၤနီၤ. လီၤဘှံးလီၤဘှံးလီၤဘှံးလီၤန့ၣ် နကွၢ်အိၣ်ထဲန့ၣ်အဃံဒီး အိၣ်က့ၤအဃံဘျီန့ၣ် မ့ၢ်ဘၣ်တဲ တကူလၢာ်န့ၣ် အဝဲဟံးန့ၢ်ဖုသးပှၢ်န့ၣ်အဃံတက့ၢ်နီၤ. အဝဲဟံးန့ၢ်ဝဲဒၣ်ဖုသးပှၢ်န့ၣ် အဂုၢ်ဃံတက့ၢ်နီၤ. အဝဲပာ်ဃာ်ဃဲဆူန့ၢ်ဝဲလၢအထၢၣ်ပူၤဃဲနီၤ. ဘျီန့ၣ် အဝဲလဲၤခူၣ်လီၤဘၢဝဲဒၣ်ဖုသးပှၢ်န့ၣ် အဃံအကွဲသ့ၣ်တဖၣ်န့ၣ်ဘျီန့ၣ် မ့ၢ်ဘၣ်တဲအဝဲအိၣ်ဝဲဒၣ်ဖဲန့ၣ်န့ၣ် ဒီပုၢ်ဝဲၢ်ဖိခံဂၤန့ၣ် အိၣ်ဘျီန့ၣ်ယၤနီၤ မ့ၢ်ဘၣ်တဲလၢတကူလၢာ်န့ၣ် အဝဲတဲဘၣ်ဒ့မုၣ်န့ၣ် ဘၣ်တနံၤန့ၣ် တဲဝဲဒ့မုၣ်ဧၢနီၤ, ကၠီကဟးလိာ်ကွဲပှၤ ကၠီကဟးဃုအီၣ်ပှၤ ဖုဖုလၢညါဒုး အိၣ်ဖုအအိၣ်ဒံးခါဒုး ပအီၣ်တၢ်ဖံးတၢ်ညၣ်န့ၣ် အဝဲန့ၣ် တအီၣ်ဘၣ်အဃိန့ၣ် ပအီၣ်ဒီးတသ့ဘၣ်နီၤ. မ့မ့ၢ်လၢပဝဲနၤဒီးပှၤဒုး ပအီၣ်ညီနုၢ်တၢ်ဖံးတၢ်ညၣ်တယၢ်အဃိန့ၣ်ဒုး ပအဲၣ်ဒိးအီၣ်နီၤ တဲဝဲဒၣ်. ဒီးဒီပုၢ်ဝဲၢ်ဖိခံဂၤန့ၣ် ဒီးဒ့မုၣ်န့ၣ်တဲအီၤဒီး ကၠီဧၢ နမ့ၢ်ဟးဃုအီၣ်ဒၣ်န့ၣ် ဟးဃုမး တဲဝဲဒၣ်. နဃုအီၣ်ကွၢ် တၢ်မုၢ်တၢ်ဖံးတၢ်ညၣ်န့ၣ် မ့ၢ်ဘၣ်န့ၣ် နဃုအီၣ် တဲဝဲဒၣ်. တကူလၢာ်န့ၣ် ဟးဃုအီၣ်တၢ်န့ၣ် ခီၣ်ထံးန့ၣ် ဟးဃုတၢ်ဘိးဘိဖဲဟံၣ်အဒဲခီၣ်ထံးလီၤနီၤ. ဟးဖဲဒဲခီၣ်ထံးဘၣ်ဃးလီၤလံၣ်လံၣ်ဘီဖိ ထိၣ်ဂ့ၤဖိ ဆီမံၤဖိဒုးဒၣ်နီၤ အီၣ်ကဲဝဲလဲၣ် တဲဝဲဒၣ်. အဝဲထုးထီၣ်ဝဲဒၣ် ဘီနီၣ်ထီတဘိန့ၣ်န့ၣ် ထုးထီၣ်နကွၢ်န့ၣ်နီၤ အူလီၤတထံၣ်န့ၣ် ပျၢ်အူန့ၣ် အဆၣ်ဖျိးထီၣ်ဆွါလီၤနီၤ. မ့ၢ်ပျၢ်အူအဆၣ်အိၣ်ဧါတအိၣ်ဧါန့ၣ် ယၤတဘၣ်ဘၣ် ဘၣ်ဆၣ်သနာ်က့န့ၣ် တၢ်တဲလၢ ဘီနီၣ်ထီတဘိန့ၣ် လီၤဆီလီၤနီၤ. နထုးထီၣ်ဝံၤနအူလီၤန့ၣ် လီၤဂာ်ဒ်သိးလၢပျၢ်အူလဲၤတၢ်ဆူၣ်မးနီၤ, နခးလီၤဒ်သိးထိၣ်ဂ့ၤဒီးထိၣ်ဂ့ၤသံ နခးဒီးဆီမံၤဆီမံၤသံ, တဲဝဲလံၣ်ဘီအိၣ်လၢ အဝဲစုၣ်ကၠီခံဒၣ်လဲာ်န့ၣ် နအူထီၣ်ဆွံန့ၣ်နီၤ, လံၣ်ဘီလီၤတဲဖၢလီၤနီၤ, ဘျၢတဘျၢတမီၣ်န့ၣ်ညါနီၤ, ပှၤတကူလၢာ်န့ၣ်တၢ်ဖဲန့ၣ်ခါန့ၣ်နီၤ ကစၢ်တမ့ၢ်လၢဖိသၣ်ခွါဒံးဘၣ်နီၤ, ကအိၣ်ဒ်သိး 12 နံၣ် 13 နံၣ်ရဲၣ်လံ မ့ၢ်ဘၣ်တဲဒ်သိးလၢအဖုၣ်န့ၣ် ဟးဃုအီၣ်ကဒ့မုၣ်တၢ်ဖံးတၢ်ညၣ်တနံၤဘၣ်တနံၤ, တသီဘၣ်တသီဘျီန့ၣ် တကူလၢာ်န့ၣ် ဖိသၣ်ခွါထီၣ်လံ တဘျီညါန့ၣ်, ဒီးဒ့မုၣ်နာ်က့န့ၣ်နီၤ မုၣ်ဂနီၤခြုနီၤ တၢ်တဲဝဲလၢ အဝဲနီၢ်ဖီလ့လ့တၢ်န့ၣ်န့ၣ်, တဲဖီလ့တၢ်န့ၣ်နီၤ ဒီးပှၤမုၣ်ဂ့ၤဒီးတၢ်တခါန့ၣ် ဒုးဂ့ၤဂ့ၤဘၣ်ဂ့ၤကဲနီၤ ဒီးဘၣ်တနံၤန့ၣ် အကၠီဟးတဘျီန့ၣ် အကၠီတဲအီၤဒ့မုၣ်ဧၢ, နဲဒၣ်န့ၣ် နအိၣ်လၢလီၢ်ခံဒုန့ၣ် ကၠီကတဲနၤဒ်လီၤ ကၠီကမၣ်လီၤပီၣ်ထွဲလီၤနၤနီၤ, တဘၣ်ဟးလၢအဂုၤအဂၤ တဘၣ်ဟးနီၣ်လိၣ်တဂ့ၤအီၤ ဒ့မုၣ်ဧၢ, နလဲၤဒၢၣ်အီထံဒၣ်လဲာ်နီၤ ဖဲလၢကၠီတအိၣ်ဘၣ်ဆၢကတီၢ်န့ၣ်န့ၣ် နတဘၣ်လဲၤဒၢၣ်အီထံဘၣ်, တကးဒံးဘၣ်န့ၣ် ဟီၣ်ခိၣ်လိၤဃီသွါကးပ့ၢ်တြဲၤ, ကးပ့ၢ်နတြဲၤ တဘၣ်လဲၤလီၤလၢဟီၣ်ခိၣ်လိၤတဂ့ၤ တဲဝဲဒၣ်, ဃီသွါဒၣ်လဲာ်န့ၣ် တဘၣ်လဲၤလီၤနီတသွါဘၣ် ကဘၣ်အိၣ်လၢဟံၣ်ပူၤဒီးအိၣ်ခိးကၠီတုၤလၢကၠီမ့ၢ်ဟဲက့ၤမး, နမ့ၢ်အဲၣ်ဒိးဟးလိာ်ကွဲန့ၣ် ကၠီကဟးလိာ်ကွဲယနၤန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ, အဝဲဖီလ့န့ၣ် အဝဲကနၣ်ဝဲဒၣ်ကၠီကလုၢ်နီၤ ခီၣ်ထံးန့ၣ် ကနၣ်ဝဲဒၣ်ကၠီကလုၢ်ဒိၣ်မးန့ၣ်လီၤ. ဒီးဘၣ်တနံၤန့ၣ် အကၠီန့ၣ်ဟးယံၤနၤဧၢ, အကၠီဟးယံၤဘျီဒီး မ့ၢ်ဘၣ်တဲန့ၣ် ဘၣ်လဲၤညါတၢ်ဖးယံၤ ဟးလိာ်ကွဲဝဲဖးယံၤဒီး ဒ့ဟးဒ့မုာ်ဘၣ်အီၤ, ဒ့ဟးဒ့မုာ်ဘၣ်အီၤ, ဒ့လဲၤဒ့မုာ်ဘၣ်လီၤဒီး ဟဲက့ၤလၢဟံၣ်ဘၣ်တုၤလၢာ်လဲၣ် တၢ်ဘျီညါဒုး, ဒီးမုၢ်ဟါန့ၢ်အီၤလၢပှၢ်ပူၤနီၤ, တုၤလၢမုၢ်ဟါန့ၢ်အီၤလၢပှၢ်ဘျီန့ၣ် ပှၢ်အဝဲန့ၣ် ကဟဲက့ၤနာ်က့တထံၣ်ကျဲလၢၤဘၣ်နၤဧၢ တၢ်တဘျီညါဒုး, တုၤမ့ၢ်လၢကဟဲက့ၤတထံၣ်ကျဲလၢၤဘၣ်န့ၣ် အဝဲမံတ့ၢ်ဝဲဒၣ်လၢပှၢ်ပူၤန့ၣ်လီၤ တဘျီညါ မ့မ့ၢ်လၢဒ့မုၣ်လၢအိၣ်လီၢ်ခံဒုးန့ၣ် ဘၣ်ကိၢ်ဘၣ်ဂီၤညါန့ၣ် မ့ၢ်ယကၠီတၢ်မ့ၢ်မၤကီသးကၢ်လဲၣ် မ့ၢ်ဟးမ့ၢ်ဂုၢ်အ့ၣ်သံအီၤ မ့ၢ်ဘီၣ်သိၣ်တၢ်ဝဲၤအီၣ်သံဝံၤအီၤ မ့ၢ်မတၤဒုး မ့ၢ်ဘီၣ်သိၣ်အီၣ်ဧါ မ့ၢ်မတၤဒုး တၢ်ကကဲထီၣ်သးဒီးဒ်လဲၣ်န့ၣ်နီၤ, အဒ့မုၣ်တၢ်န့ၣ်ဒုးဘၣ်ကိၢ်ဘၣ်ဂီၤ တဲဝဲဒၣ်, အိၣ်ဝဲမးတသ့ အိၣ်ဝဲမးတဘၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် ယတၢ်တဲဝဲဒၣ် မ့မ့ၢ်ဘၣ်ဃးလၢတဲဝဲ နဖီလ့န့ၣ်ဒုးနီၤ, နီၢ်ဖီလ့န့ၣ် ဖီလ့န့ၣ်ဒုးပှၢ်တဘျီန့ၣ်ဒုး အိၣ်ဝဲတသ့လၢၤဘၣ်န့ၣ် မံတန့ၢ်လၢၤဘၣ်, မံတန့ၢ်လၢၤဘၣ်နၤဒီးတၢ်မုၢ်ခံးလံနီၤ, ကဟးဒၣ်လဲာ်န့ၣ် ဟးတဘၣ်လၢၤဘၣ်. မ့ၢ်ဘၣ်တဲလၢအကၠီဒုးန့ၣ် ပှၢ်မုၢ်ဆ့ၣ်ထီၣ်န့ၣ် အကၠီန့ၣ်ဟဲက့ၤဂီၤဒိၣ်မးနီၤ, အကၠီဟဲက့ၤဂီၤဒိၣ်မးဒၣ်န့ၣ်န့ၣ် အကၠီဟဲက့ၤဂီၤဘျီန့ၣ် မ့ၢ်ဘၣ်တဲအကၠီန့ၣ် တချုးလၢဟဲက့ၤကတုၤလၢအဟံၣ်ဒံးဘၣ်န့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢတၢ်အုးဖးဒိၣ်တဒုနီၤ. တၢ်အုးဖးဒိၣ်တဒုန့ၣ်ဒုး အဝဲန့ၣ်ထီဘိန့ၣ် အိၣ်ဝဲဒၣ်လၢသ့ၣ်ဖးထီခံ ဝၣ်ဖးထီခံ လၢဃီသူဃီဂီၤခံနၤဧၢ, အဝဲန့ၣ်ကွၢ်ကၠူၣ်ဝဲဒၣ်လၢ တကူလၢအဒ့မုၣ်လၢအမ့ၢ်ဝဲဒၣ် ဖီလ့န့ၣ်နီၤ, ကွၢ်ကၠူၣ်ဝဲကိးနံၤ ကိးနံၤဘျီန့ၣ် သူၣ်အိၣ်သးအိၣ်ဘၣ်ဝဲနၤဧၢ, သူၣ်အိၣ်သးအိၣ်ဘၣ်ဝဲလီၤဒီးအဲၣ်ဘၣ်ဝဲနီၤ. ဒီးတဲဝဲဒၣ်တၢ်တနံၤညါန့ၣ် တချုးလၢ တဲဝဲဒၣ်တကူလၢဟဲက့ၤတုၤလၢအဟံၣ်ဒံးဘၣ်န့ၣ် တၢ်အုးဖးဒိၣ်ဒုန့ၣ်နီၤ, တၢ်အုးဖးဒိၣ်ဒုန့ၣ်ဒုး ထိၣ်ကဲထီၣ်သးလၢပှၤကညီတဂၤနၤဧၢ, တၢ်တဲဝဲဒၣ် ထိၣ်ကဲထီၣ်သးလၢပှၤကညီတဂၤန့ၣ်ဘျီဒီး ဒိၣ်ပိာ်ခွါဂ့ၤမးနီၤ, ဒိၣ်ပိာ်ခွါန့ၣ်ဒုးဖးဒိၣ်ဖးထီနီၤ, တဲဝဲဒၣ်နကွၢ်န့ၣ် ညၣ်ဝါကျိၤကနၤ ဒိၣ်ပိာ်ခွါလီၤအဲၣ်လီၤကွံဒိၣ်မး. ဖဲဘျီဒီးတၢ်တဲဝဲဒၣ်လၢအဟဲတဲဝဲဒၣ်ဖီလ့န့ၣ် တဲဝဲဒၣ်ဒ့မုၣ်ဧၢ တဲဝဲဒၣ် အိးထီၣ်တြဲၤအိးထီၣ်နဖီမီၢ် နအိၣ်လၢနဟံၣ်ပူၤဒီနံၤဒီနၤယါတဘၢဘၢန့ၣ် နအိၣ်ကကဲဝဲလဲၣ်ဒ့မုၣ်. အဃိန့ၣ် အိးထီၣ်နတြဲၤဒီးကၠီကလဲၤထီၣ်ဟးအိၣ်ကိးကီနၤက့နၤဧၢ တဲဝဲဒၣ်. ဖဲန့ၣ်ဘျီဒီးဖီလ့န့ၣ် ဆိကမိၣ်လၢပှၤကူပှၤကညီနီၢ်ကီၢ်လီၤနီၤ. ဆိကမိၣ်လၢပှၤကူပှၤကညီနီၢ်ကီၢ်လီၤ တၢ်အံၤဒုးမ့ၢ်ယကၠီဒုးတဲယၤလၢအိးထီၣ်တြဲၤတဂ့ၤ, နဒုးအိးထီၣ်ဘၣ်ဘူၣ်လဲၣ်တၢ်အံၤဒုး. ဖဲလီၤန့ၣ် ဖီလ့ကွၢ်ထံလီၤဃဲဃဲ ပှၤတဂၤဒီးပှၤကူပှၤကညီနီၢ်ကီၢ်ဧၢ, တလီၤဂာ်ဝဲလၢ ဆၣ်ဖိကီၢ်ဖိတၢ်ဝံတၢ်နါတၢ်ဝဲတၢ်သီဘၣ်နၤဧၢ, လီၤဂာ်လၢပှၤကူပှၤကညီလီၤမးလဲၣ်. နာ်က့တဘျီန့ၣ်နီၤ ဖီလ့န့ၣ် တအိးထီၣ်န့ၢ်တြဲၤဘၣ် တဲဝဲဒၣ် သးအိးထီၣ်န့ၢ်တြဲၤတသ့ဘၣ် တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ, ယကၠီန့ၣ် တဲယၤလၢ သးမ့ၢ်တဟဲက့ၤဒံးဘၣ်န့ၣ် တဘၣ်အိးထီၣ်န့ၢ်တြဲၤတဂ့ၤ. ဖဲဘျီန့ၣ်နီၤ တၢ်အုးဖးဒိၣ်ဒုန့ၣ် တဲဝဲဒၣ်ဖီလ့န့ၣ် တဲဝဲဒၣ် ဒ့မုၣ်ဧၢ နကၠီန့ၣ်ဟးဖးယံာ်လံဧါ. တဲဝဲဒၣ် ယကၠီန့ၣ်ဟးတယံာ်ဒံးဘၣ် ဟးဖဲမဟါကၢလီၤနီၤ, မ့ၢ်ဟးဃုခးတၢ်ဒီး ဟဲက့ၤကနီၤကးတစဲးဖိမှဲၤအမ့ၢ်ယၤတဘၣ်ယံၤဘၣ်, ဒီးယအိၣ်ခိးဝဲဒၣ်အီၤန့ၣ်, ဒီးတစိၢ်ဖိတၢ်ပိာ်ခွါတဂၤန့ၣ် တဲဒ့မုၣ် တဲဝဲတၢ်အုးဖးဒိၣ်ဒုန့ၣ်မး အတဲဝဲဒၣ်ဖီလ့န့ၣ် တဲဝဲဒ့မုၣ် ကၠီဝဲနာ်က့ ကၠီအိၣ်တယံၤဒီးနၤဘၣ်နီၤ, ကၠီဒုးအိၣ်တယံၤဒိၣ်ဒိၣ်ဘၣ်, မ့ၢ်လဲၤလၢခီၣ်န့ၣ်လဲၤတုၤ, ကၠီဝဲနာ်က့ ကၠီဟးလိာ်ကွဲတခီတဘျီကါဒီး ကၠီဟဲတုၤဘၣ်လၢနဟံၣ်နဃီယါလီၤနီၤ. ဒီးကၠီတၢ်လီၢ်တၢ်ကျဲန့ၣ် တမ့ၢ်လၢအယံာ်ထဲန့ၣ်တၢၤဘၣ် တဲဝဲဒၣ်, နမ့ၢ်အဲၣ်ဒိးလဲၤဟးန့ၣ် နလဲၤဟးသ့လီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်တၢ်အုးဖးဒိၣ်ဒ်န့ၣ် ကၢထီၣ်ခံလီၤက့ၤနီၤ. က့ၤလီၤန့ၣ် ပိာ်ထီၣ်ကျဲလၢန့ၣ်တကပၤန့ၣ် ထီၣ်လၢတကွံကျါ က့ၤထီၣ်လၢကျဲလၢန့ၣ်တကပၤန့ၣ် က့ၤဒီးလီၤမၢ်. ဖီလ့န့ၣ် ကွၢ်ကၠူၣ်နီၤ, ပှၤတဂၤဒီးက့ၤပိာ်ညီကျဲဖဲန့ၣ်တဘိနီၢ်ကီၢ်နၤ. ဖဲန့ၣ်ဘျီန့ၣ် ဖီလ့န့ၣ် လၢအသးပူၤဒီး တၢ်ပိာ်ခွါတဂၤဒုးဒိၣ်ပိာ်ခွါဂ့ၤနၤဧၢ, အသးပူၤန့ၣ်အိၣ်ဃာ်လံနၤဧၢ, တၢ်ဂ့ၤတၢ်ဝါတခါန့ၣ်ထံၣ်ဝဲဒၣ်လံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ဒုး တၢ်တဲလၢတကူလၢၢ်န့ၣ် တၢ်နံၤညါန့ၣ် ဟဲက့ၤပၢၢ်ထီၣ်သွါ ဟဲက့ၤတုၤလီၤန့ၣ်နီၤ, တဲဘၣ်ဒ့မုၣ် အီန့ၢ်ကၠီတြဲၤနီၤ. ဖဲန့ၣ်ဘျီဒီး အဒ့မုၣ်န့ၣ် အိးထီၣ်န့ၢ်အီၤအကၠီတြဲၤန့ၣ်, ဒီးအဒ့မုၣ်န့ၣ်တဲအီၤဒီး ကၠီဧၢ, ဒီးနလဲၤကဖျိက့ၤဖဲလဲၣ်ကၠီ, နလီၤမၢ်ဖးယံၤဖးစၢၤနတၢ်အံၤ မ့ၢ်နလဲၤဖျိက့ၤဖဲလဲၣ်. ဆိကမိၣ်သးလၢမ့ၢ်ဆၣ်ဖိကီၢ်ဖိဘီၣ်သိၣ်တၢ်ဂဲၤအီၣ်ဝဲနၤလံဧါ, မ့ၢ်နဟးလၢကျဲဒီးဂုၢ်ဖျးသံနၤလံဧါ, ယၤတဘၣ်လၢၤလံ. ဖဲန့ၣ်ဘျီန့ၣ် အဒ့မုၣ်န့ၣ် တဲဘၣ်ကၠီမးဒီး ကၠီတဲအီၤ ဒ့မုၣ်, ဒ်သိးကၠီမၢလီၤတ့ၢ်နၤအသိးန့ၣ် နတဘၣ်ဟးကနၣ်ပှၤဂုၤပှၤဂၤကလုၢ်ဘၣ်အီၤ ကၠီတဲ. တၢ်လီၢ်ဝဲန့ၣ် တမ့ၢ်ဒ်သိးတၢ်လီၢ်လၢဒူပူၤသဝီပူၤဘၣ်နီၤ, ခ့ဒိၣ်ပှၢ်ယီၤအဃိန့ၣ်နီၤ, တဘၣ်အိးထီၣ်န့ၢ်ပှၤကူပှၤကညီတြဲၤနီတဂၤတဂ့ၤ, မ့တမ့ၢ်လၢနကၠီဘၣ်န့ၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖီလ့န့ၣ်ဒုးတိၢ်နီၣ်ဃါဃဲ လၢအသးပူၤန့ၣ်ဒုး ပှၤဖိသၣ်ခွါတဂၤဒုး ဟဲဖျါတဘျီလံ, ဖိသၣ်ခွါတဂၤဒုးဟဲဖျါတဘျီနၤ. ဘျီဖဲန့ၣ်န့ၣ် မ့ၢ်ဘၣ်တဲန့ၣ် တကူလၢအဒ့မုၣ်အီၤန့ၣ် မၤမိၢ်လံၤမိၢ်လံၤနီၤ, အကၠီတဲဒၣ်ဘျီန့ၣ် နံၤမိၢ်လံၤမိၢ်လံၤ လီၤဂာ်လၢအသးပူၤန့ၣ် ဒ်သိးတၢ်လီၤဆီဘၣ်အီၤနီၤ. နာ်က့န့ၣ် တကူလၢၢ်န့ၣ် ကွၢ်ထံအဒ့မုၣ်တဘျီ, ဒ့မုၣ်ဧၢ, ကၠီတတဲနံၤ ကၠီတတဲဂဲၤလိာ်ကွဲနၤဘၣ် တဲဝဲဒၣ်. ဖဲဘျီဒီးအဒ့မုၣ်န့ၣ်တဲအီၤဒီး ကၠီဧၢ, ဒီးယဲနာ်က့ဒီး နတဲယၤတၢ်လၢအဘၣ်လၢအမုာ်လီၤဒီး ယကနၣ်ဒီးမုာ်သူၣ်မုာ်သးဘၣ်အံၤလီၤမး တဲဝဲဒၣ်. တဲဒၣ်တယံာ်တမီၢ်တဘၣ်န့ၣ် မုၢ်ဆ့ၣ်ထီၣ်ဒီးသီတနံၤနီၤ, တကူလၢၢ်န့ၣ် ဟးဒီးလံနၤဧၢ, တၢ်ပလီညါလဲၤဟးဒီးဘီနီၣ်ထီတဘိန့ၣ်, လဲၤန့ၣ်ဒုးဟဲက့ၤကၠီတၢ်ဖံးတၢ်ညၣ်န့ၣ် ဟဲက့ၤကၠီမးမးလီၤနီၤ. ပှၤဟးန့ၣ်အရှ့ထီၣ်အံၤလံနၤဧၢ တကူလၢၢ်န့ၣ်, လဲၤဘၣ်သ့န့ၣ် ဟးမၢခးတၢ်ဒ့န့ၣ်ဒီး လဲၤဝဲဒ့မုၢ်ခးတၢ်ဖံးတၢ်, တၢ်ဖိဒ်သိးတၢ်ဖိတၢ်လံၤ, တၢ်ဟိဧါ တၢ်ဃီဧါ တၢ်ဘီဧါ မတၤဒုဧါ ကွၢ်လၢခးန့ၣ်န့ၣ်, သူၣ်ခုသးခုနီၤ. ဒ်သိးဟးညီနုၢ်လီၤန့ၣ် ဒ့လဲၤဒ့မုၢ် ဒ့လဲၤဒ့မုၢ်နီၤ. မ့ၢ်ဘၣ်တဲအသီတနံၤန့ၣ် အဝဲဟးဒီးလံနီၤ. ဟးဒီးလၢဝံၤလီၢ်ခံဘျီန့ၣ်, မ့ၢ်ဘၣ်တဲတကူလၢၢ်လဲၤပသ့တၢ်နံၤညါန့ၣ်, လဲၤပသ့န့ၣ်တဘိးဘၣ်နၤဧၢ. လဲၤနီၤန့ၣ် တဲဝဲဒၣ် ဒ့လဲၤဒ့မုၢ် ဒ့လဲၤဒ့မုၢ်နီၤ. လဲၤမံလၢကျဲတသီခံသီသၢသီဒၣ်လဲာ်နာ်က့န့ၣ်နီၤ, တနီၣ်လၢအဒ့မုၣ်ဘၣ်နၤဧၢ ပှၤတဂၤန့ၣ် တဘျီညါအံၤဒုး, ဖဲန့ၣ်ဝံၤဘျီယၤနီၤ. တၢ်တဲဝဲဒၣ်လၢအဒ့မုၣ်န့ၣ် အိၣ်လၢလီၢ်ခံန့ၣ်နီၤ. ပှၤတၢ်အုးဖးဒိၣ်တဒုန့ၣ် ဟဲထိၣ်ကဲထီၣ်သးလၢပှၤပိာ်ခွါဒီးလံနၤဧၢ. ဟဲဒီးလံနၤ တဲဒ့မုၣ် အိးထီၣ်တြဲၤဟီ တဲဝဲဒၣ် ယကွၢ်ဟုၣ်နၤဖး ယဟဲဟးဒီး နတအိးန့ၢ်ယၤတြဲၤနီတဘျီတကးဒံးဘၣ်နာ်က့န့ၣ်, ဒီးနကၠီတၢ်ဒီးလီၤမၢ်တဟဲက့ၤလၢဟံၣ် ယဆိကမိၣ်နကၠီတၢ်မ့ၢ်တဟဲက့ၤလၢၤလဲၣ်, မ့ၢ်ဟးသံနၢ်ကၢ်လံဧါ လီၤမၢ်တဘျုးသီလံဒီး, အဝဲ ဖီလ့နာ်က့နီၤ, တဲဝဲဒၣ်ကန့ၣ်လီၤ ယကၠီတၢ်ဒီးလီၤမၢ်ဖးယံာ်လံ နမ့ၢ်လဲၤကိးဖျဲၣ်, လဲၤလီၤမၢ်သၢသီလွံၢ်သီယဲၢ်သီလံနၤ တၢ်တဘျီညါတဟဲက့ၤပၢၢ်ထီၣ်ဒံးဘၣ်နၤ, အဃိန့ၣ်ဒုးမ့ၢ်လဲၤတုၤက့ၤဖဲလဲၣ်, မ့ၢ်အသံလံဧါ, ပှၤဖဲလီၤ တၢ်အုးဖးဒိၣ်တဒုန့ၣ်နီၤ တၢ်အုးလၢအလိၣ်ကဲထီၣ်လၢပှၤပိာ်ခွါတဂၤန့ၣ်နီၤ တၢ်အုးဒုန့ၣ်တဲဝဲဒၣ်, ဒ့မုၣ် တဲဝဲဒၣ် နကၠီန့ၣ်ဒုးအသံလံ, အမ့ၢ်တသံဘၣ်န့ၣ် အဟဲက့ၤဖးယံာ်လံ, နကၠီန့ၣ်တမ့ၢ်ညီလၢဟးညီဖးယံာ်ဖးစၢၢ်ထဲန့ၣ်တီဝဲဘၣ်အံၤ အဝဲဒၣ်န့ၣ်, မ့ၢ်သ့မ့ၢ်ညီန့ၣ် အိးန့ၢ်လၢကၠီတြဲၤန့ၣ်နီၤ ကၠီကလဲၤထီၣ်ဟးအိၣ်ကိးနၤ တဲဝဲဒၣ် တမံၤတမံၤဒီး, အဝဲနမ့ၢ်လိၣ်တၢ်မၤစၢၤတမံၤဂ့ၤတမံၤဂ့ၤနာ်က့ဒီး ကၠီကမၤစၢၤနၤဒၣ်ဝဲ တဲဝဲဒၣ်. မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, အဝဲဖီလ့တၢ်န့ၣ်ဒုး အဝဲန့ၣ် ဆိကမိၣ်တၢ်တဘၣ်လၢၤဘၣ်ဒီး အိးထီၣ်ဝဲဒၣ်တြဲၤန့ၣ် လၢအိးထီၣ်တြဲၤဝံၤန့ၣ်နီၤ, ပှၤဖါန့ၣ်ဒုးတဲဒၣ်ဒီး ဖီလ့ဝဲန့ၣ်တကၠိဖိဝံၤဘျီန့ၣ်, ကွၢ်ဝဲဒၣ်ဖီလ့ဒိၣ်တၢ်ဂ့ၤနီၤ. ဘျီန့ၣ် ကွဲးဝဲဒၣ်ဖီလ့န့ၣ် တဲဒၣ်ဒ့မုၣ်, ပိာ်ကၠီခံနီၤ တဲဝဲဒၣ်, ပိာ်ကၠီခံ, ဖီလ့နာ်က့တဲအီၤ, အဝဲဒၣ်ကၠီဧၢ တဲဝဲဒၣ်, ယကၠီန့ၣ်နီၤ တအဲၣ်ဝဲဒၣ်လၢယဟးလီၤလၢ ယဟံၣ်တဖျၢၣ်ဃီတဘိညါပူၤဘၣ်, ဃီသွါဒၣ်လဲာ်လၢန့ၣ်, တအဲၣ်ဒိးလၢယလဲၤဝၢ်လီၤလၢ ယလဲၤယီၢ်လီၤဘၣ်နီၤ, အဃိန့ၣ်ဒုး ယတအဲၣ်ဒိးလဲၤလီၤဘၣ် တဲဝဲဒၣ်, ယကဘၣ်အိၣ်ခိးယကၠီလီၤ. ဖဲန့ၣ်တၢ်အုးဖးဒိၣ်တဒုန့ၣ်တဲအီၤလၢ နကၠီန့ၣ်သံလံ တဲဝဲဒၣ်. ဘၣ်သ့ၣ်ညါဃါလၢနကၠီန့ၣ်သံလံ, နဃုနကၠီန့ၣ်တဘၣ်လၢၤဘၣ်နီၤ, နကၠီန့ၣ်သးသမူတအိၣ်လၢၤဘၣ်, သံဖးယံာ်လံ. ဖဲန့ၣ်ဘျီဒီး ဖဲန့ၣ်လီၤဖီလ့န့ၣ်သးယဲယီၤလံနီၤ, တဘျီန့ၣ်ပိာ်ထီၣ်ဝဲဒၣ်တၢ်အုးတဒုန့ၣ်ခံနီၤ. တၢ်အုးတဒုန့ၣ် ဖဲန့ၣ်ဆၢကတီၢ်န့ၣ် ကဲပှၤပိာ်ခွါတဂၤလီၤနၤဧၢ. ပိာ်ကဲပှၤပိာ်ခွါတဂၤတကၠိဖိနီၤ, တုၤမ့ၢ်လၢလဲၤတလၢဖီလ့န့ၣ် တလၢဝဲဒၣ်ဟံၣ်တလၢတကွံကျါကပၤပှၢ်ပူၤတစဲးဘျီန့ၣ် အဝဲကွၢ်နီၤ ကွၢ်ထံၣ် တၢ်တဂၤတမ့ၢ်ပှၤတၢ်ပိာ်ခွါလၢအဒိၣ်တၢ်ဂ့ၤတဂၤန့ၣ်လၢမုၢ်, လၢတၢ်အုးဖးတံၢ်တဒုလံ, တၢ်အုးတဒုဒီးပြဲဘၣ်နၤ. ဖဲလီၤန့ၣ် ဖီလ့န့ၣ်ဒုးတၢ်စံၣ်အတၢ်ဘူၣ်လၢာ်ဒီး တၢ်အုးဖးဒိၣ်တန့ၣ် တဲအီၤဒ်အံၤ တဲဝဲဒၣ်, တၢ်တဲအီၤလၢပှၤကညီကျိာ်လီၤနီၤ, တၢ်တဲအီၤဒ့မုၣ်ဧၢ, ထီၣ်ပီၣ်ကၠီခံတဲဝဲဒၣ်, ထီၣ်လၢကၠီချၢဃံအံၤ, နမ့ၢ်တထီၣ်ဘၣ်ဒီး ကၠီဝဲဒီး ကၠီသးတမုာ်ဘၣ်ခဲကၢန့ၣ်နီၤ, ကၠီကအီၣ်နၤလီၤခဲကၢ. ဝံၣ်ဖီလ့န့ၣ်ပျံၤတၢ်ယံၤနၤဧၢ ဖဲန့ၣ်, အဝဲန့ၣ်ဒီးတကၠိဖိန့ၣ် တၢ်အုးတဒုန့ၣ် ဖီၣ်ထီၣ်ဃဲနီၤ. တၢ်အုးတဒုန့ၣ် ဖီၣ်ထီၣ်ဃဲလၢတၢ်အုးပဲာ်ထီၣ်လၢအကိာ်ဘိလိၤဃဲကနၤ. အဝဲန့ၣ်ဖီလ့အိၣ်လၢတၢ်အုးဖးဒိၣ်တဒုန့ၣ် အကိာ်ဘိလိၤန့ၣ်ဃဲနီၤ. တဘျီညါန့ၣ်န့ၣ် တၢ်အုးဖးဒိၣ်တဒုန့ၣ် ထီၣ်လၢသ့ၣ်ခံန့ၣ် ကၠိကၠိကၠိက့ၤထီၣ်လၢ ဃီသူဃီဂီၤခံတဲဝဲဒၣ်, ထီၣ်လၢလ့ဖးထီလၢဖးထီခံ, ထီၣ်လၢသ့ၣ်ဖးဒိၣ်ဖးကၠီၤသ့ၣ်တဖၣ်ခံဘျီန့ၣ် ယတဲဝဲဒၣ်တၢ်အုးဖးဒိၣ်တဒုန့ၣ် က့ၤတုၤဝဲဒၣ်လၢအတၢ်လီၢ်န့ၣ်န့ၣ်, နကွၢ်ဖးညါန့ၣ်န့ၣ် တဲဝဲဒၣ်ဖဲန့ၣ်နၤ အိၣ်ဒီးလၢတကၢၤလ့တကီၤ တၢ်ကပီၤတၢ်ကပၤဖဲန့ၣ် သ့ၣ်ဖးဒိၣ်ဝၣ်ဖးဒိၣ်ဖးထီလဲၤလဲၤနီၤ. တၢ်အုးဖးညါန့ၣ် ဒုးအိၣ်ကလုာ်ကလုာ်နၤဧၢ, တၢ်အုးဖးဒိၣ်ဒီးအိၣ်, တၢ်အုးဂီၤမဲဒီးအိၣ်, တၢ်အုးဝါမဲဒီးအိၣ်, တၢ်အုးကဝီၤခံဒီးအိၣ်, တၢ်အုးဂီၤခံဒီးအိၣ်, တၢ်အုးဒုးအိၣ်ကလုာ်ကလုာ်န့ၣ်. ဖဲန့ၣ်ဘျီန့ၣ်နီၤ တၢ်အုးဖးဒိၣ်တဒုန့ၣ် က့ၤတုၤဒၣ်ရဲၣ်န့ၣ် ကိးပသူထီၣ်လၢအကလုၢ်ဖးဒိၣ်တပျၢ်န့ၣ် တဲဝဲတၢ်အုးတရၢၢ်န့ၣ် ဟဲဖှိၣ်ညါဒီဒူၣ်န့ၣ် တုၤလၢတၢ်အုးတဒူၣ်န့ၣ် ဟဲဖှိၣ်ညါဒီဒူၣ်ဖဲန့ၣ်ဝံၤန့ၣ် တဲဝဲဒၣ် တကၠိဖိနီၤ, လ့ဖးဒိၣ်တဘ့ၣ်ဟဲယူၤညါဘဲဘဲဘဲနီၤ. လ့ဖးဒိၣ်တဘ့ၣ်န့ၣ် ဟဲယူၤညါဒွံဒွံဒွံ ကၠီလီၤညါဆူကနၤ. တုၤမ့ၢ်လၢလ့ဖးဒိၣ်တဘ့ၣ်န့ၣ် ဟဲကၠီလီၤဆူကနၤဖဲန့ၣ်ဆၢကတီၢ်န့ၣ် တၢ်တဲဝဲဒၣ်လၢတၢ်အုးဖးဒိၣ်တဒုန့ၣ် လဲၤထုးထီၣ်ညါတၢ်အုးဖိတဒုနီၤ. ကွံာ်ဃီၤနၤဆွံဆူ တဲဝဲဒၣ်လ့ဖးဒိၣ်တဘ့ၣ်န့ၣ်အအိၣ်န့ၣ်, လ့ဖးဒိၣ်တဘ့ၣ်န့ၣ် ကၠီဃီၤညါတၢ်အုးဖိတဒုန့ၣ် ကၠီဆွံနုာ်ညါလၢအကိာ်ပူၤန့ၣ် အီၣ်ညါကၠွကၠွနီၤ. မ့ၢ်တဘျီန့ၣ်ဒုန့ၣ် ပှၤဖီလ့န့ၣ် ကွၢ်လီၤတၢ်အုး, တၢ်အုးလဲၤလဲၤ ဒီးနကွၢ်ဃီၤလၢန့ၣ်တကပၤလၢတၢ်လီၢ်ခံန့ၣ် လ့ဖးဒိၣ်တဘ့ၣ်ဒီးတၢ်ပြဲဘၣ်, တဲဝဲဒၣ်လ့တဘ့ၣ်ဒီးတၢ် နဒိးလီၤယဲၢ်ဂၤဃုဂၤမးန့ၣ် အတီနၤန့ၣ်ဒ်တဲဝဲဒၣ်, လ့တဘ့ၣ်န့ၣ်တပြဲဘၣ်နီၤ. ဖဲန့ၣ်န့ၣ် တၢ်တဲဝဲဒၣ်လ့ဖးဒိၣ်တဘ့ၣ်န့ၣ် တမ့ၢ်ပှၤဂုၤပှၤဂၤလ့ဘၣ်, မ့ၢ်ဝဲဒၣ်တၢ်အုးဖးဒိၣ်တဒုန့ၣ်အလ့န့ၣ်လီၤ. တဘျီန့ၣ်ယါ တၢ်တဲလၢတၢ်အုးဖးဒိၣ်တဒုန့ၣ် က့ၤကွဲဒၣ်ဖီလ့ဖဲန့ၣ်ဘျီန့ၣ်နီၤ, ပှၤက့ၤကိးဝဲဒၣ်လၢအလီၢ်မံဂဲၤမံန့ၣ်လီၤနီၤ. မ့ၢ်ဘၣ်တဲလၢဖီလ့န့ၣ် အဝဲတုၤမ့ၢ်လၢတၢ်အုးဖးဒိၣ်တဒုန့ၣ် ဟဲကၠီဝံၤလီၢ်ခံဘျီန့ၣ်နီၤ, အကၠီလၢတကူလၢၢ်န့ၣ် ဟဲက့ၤယဲလီၤနၤဧၢ, တကူလၢၢ်န့ၣ် ဟဲက့ၤတုၤလၢအဟံၣ်ဘျီန့ၣ်ဒုး ဒ့မုၣ်တၢ်ဒုးလဲၤဂဲၤဖျ့ ကိးညါဒ့မုၣ်, ဝဲဒ့မုၣ်, ဝဲဒ့မုၣ်ဖီလ့နီၤ, ကိးထီၣ်ကစၢၢ်လီၤကလိနီၤ, လူၤဃုဂၤဒ့မုၣ်တဂၤန့ၣ်ဒုးလူၤဃုမးလူၤဃုနီၤ. ထီၣ်ကစၢၢ်လီၤကလိဖးညါန့ၣ်န့ၣ် တဲဝဲဒၣ်ပီလီၤဝဲဒၣ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် လဲၤမးလဲၤ ဃုဖးညါန့ၣ် လၢလ့သူလ့ဂီၤကျါ လၢလၢခိၣ်လ့ကျါ လၢထံမုၢ်ထံကျါ ဟးဃုဝဲတလံနီၤ. ဟးဃုဝဲဒၣ်ဒ့မုၣ်တဂၤန့ၣ် ဃုဝဲတဘၣ်လၢၤဘၣ် တဘျီန့ၣ်န့ၣ်, ပှၤတကူလၢၢ်န့ၣ်နီၤ, ဆိကမိၣ်ထီၣ်ဝဲလံ, တဘျီညါဒုး ဒ့မုၣ်န့ၣ် မ့ၢ်ကၢထီၣ်ခံဒီးက့ၤဆူဒူပူၤသဝီပူၤဃီဧါ နတၢ်အံၤဒုး, ဖဲန့ၣ်ဘျီန့ၣ် တကူလၢၢ်န့ၣ် ခိၣ်နူာ်ထီၣ်လံ, ကက့ၤလီၤဃုကွၢ်လၢဒူပူၤသဝီပူၤထံၣ်, ယဒ့မုၣ်တဂၤနာ်က့ဒီး တၢ်အိၣ်လၢခိခိၣ်ပှၢ်ပူၤကါဒုးဒီး တၢ်အဲၣ်ဒိးအိၣ်ဘၣ်ဒီးတံၤဖိသကိးဖိ အိၣ်ဘၣ်ဒီး အဲၣ်ဒိးအိၣ်ဘၣ်ဒီးသမူသကိးယၢ်သၢ မ့ၢ်နကက့ၤလၢအဒူပူၤသဝီပူၤ ပဒူပူၤသဝီပူၤနကါ, ဖဲလီၤတကူလၢၢ်ဆိကမိၣ်ဒီးနၤ, တမ့ၢ်ဘၣ်လဲၣ်တၢ်အံၤဒုး, ဒ့မုၣ်ဒီးတက့ၤညီ တက့ၤလၢဒူပူၤသဝီပူၤဧါ တသူၣ်အိၣ်သးအိၣ်လၢဒူပူၤသဝီပူၤနီတဘျီဒီးကက့ၤဒုး, တမ့ၢ်ဘၣ်လဲၣ်တၢ်အံၤဒုး. ဒီးမ့ၢ်ဘၣ်တဲဖဲမလီၤန့ၣ် တကူလၢၢ်န့ၣ် ဆိကမိၣ်တၢ်တဘၣ်လၢၤဘၣ်. တၢ်တနၤန့ၣ် တကူလၢၢ်န့ၣ် မံအိၣ်ဘှံးဝဲဒၣ်န့ၣ်လီၤ. မံအိၣ်ဘှံးအိၣ်သါ တဲဝဲဒၣ်တယံာ်တမီၢ်န့ၣ် လၢမုၢ်ဂီၤခီန့ၣ်နီၤ, ပှၤထံၣ်လၢတၢ်အုးတဂီၢ်နၤဧၢ, တၢ်အုးတဂီၢ်ဟဲအီၣ်ဘၣ်သ့ဝဲဒၣ်တကူလၢၢ်တကွံကျါန့ၣ်န့ၣ်, အီၣ်မးတကးဘၣ် ကၠီထီၣ်ဒီး ကၠီအ့ၣ်ထီၣ်တဲဝဲဒၣ် အဝဲတကွံသ့ၣ်တဖၣ်န့ၣ် ဒီသံၣ်ဒီသံၣ်ဒီဖူန့ၣ်, တၢ်အုးတရၢၢ်န့ၣ် ဒီကူဒီဂီၢ်န့ၣ်, ဟဲလီၤတဝီဃီန့ၣ် တဲဝဲဒၣ် တကွံဖဲန့ၣ်တဃၢၤတဂီၢ်န့ၣ်န့ၣ် အသၣ်လီၤမၢ်လၢကၠီ ပှၢ်ဖဲန့ၣ်ဘျီဒီး ပှၢ်တကူလၢၢ်န့ၣ်ဒုးကွၢ်တၢ်အုးတဂီၢ်ဒီး ပိၣ်တလၢလံဧါသၢ, တကူလၢၢ်ဝၣ်လီၤအူထံၣ်န့ၣ် တၢ်အုးလီၤပဲခံဒုတဲဝဲ, အူဖဲန့ၣ် တၢ်အုးလီၤပဲခံဒု, လီၤတဲာ်လၢအဖိတဒုဒီးအဒိၣ်တဒုန့ၣ်, ပှၢ်မ့ၢ်လၢအဒိၣ်တဒုန့ၣ် သံတဘျီဃီလီၤနၤဧၢ တဲဝဲဒၣ်, ဘၣ်ဝဲဒၣ်ဒီး အဝဲတကူလၢအပျၢ်အအူန့ၣ်, ဖဲန့ၣ်ဒီးမ့ၢ်ဘၣ်တဲလၢအဆံးတဒုန့ၣ်ဒုး ဘၣ်တီတီအကံၣ်ဒုန့ၣ် ကံၣ်ဒုကၢ်ပြးနၤဧၢ, ပှၢ်ကိးပသူကၢ်ရၣ် တဲဝဲဒၣ်လၢတၢ်အုးဖိတဒုန့ၣ်ဒုး လၢအဒိၣ်တဒုဒုးသံတဘျီဃီန့ၣ်, တဲဒၣ်တကူလၢလဲၤဖီၣ်ဒီးလၢအဒိၣ်တဒုန့ၣ် ဟဲက့ၤထီၣ်ဖီအီၣ်ဝဲဃဲဃဲ အီၣ်ဝဲဃဲဃဲ, မ့မ့ၢ်လၢအဆံးတဒုဒုန့ၣ် တကူလၢပာ်လီၤဝဲဒၣ်ကပၤန့ၣ် ပှၢ်တဲညါဒၣ်န့ၣ် သီၣ်မဲာ်မဲာ်မးမးန့ၣ်, ပှၢ်တကူလၢကနၣ်တကဲဘၣ်နၤ တကူလၢတဲဝဲဒၣ်, နအဲၣ်ဒိးသံဧါတၢ်အုးဖိ, နမ့ၢ်အဲၣ်ဒိးသံန့ၣ် ယကဖီဃုနၤခီဒံးအိၣ်ခီဒံး ယအီၣ်လၢအဒိၣ်တဒုတလၢဒံးဘၣ် ခဲကၢမး ယကအီၣ်က့ၤနၤခဲကၢန့ၣ်, တကၠိဖိန့ၣ်နီၤ တၢ်အုးဖိဒုန့ၣ် အမဲာ်ထံလီၤ တဲဝဲဒၣ်. တုၤမ့ၢ်လၢတၢ်အုးဖိဒုန့ၣ် အမဲာ်ထံလီၤဖဲန့ၣ်ဘျီန့ၣ်, ပှၢ်တကူလၢကွၢ်တဒၣ် ယလီၤသးကညီၤကီးလံနၤ, တၢ်အုးဖိတဒု, ယကွၢ်နၤဒီးယသးကညီၤနၤ ဃဒါဃီလဲၣ်တၢ်အံၤ, ဖဲန့ၣ်တကူလၢန့ၣ် အဝဲလဲၤထုးထီၣ်က့ၤဒၣ်ပျၢ်တဘိန့ၣ်ဃဲကနၤ, တကူလၢန့ၣ် ဘိၣ်ဘံထီၣ်ကိးန့ၢ်ဝဲဒၣ်တၢ်ခံညါတဘ့ၣ်ဒီး ဘိၣ်ဘံထီၣ်ဝဲနီၤ, ဘိၣ်ဘံထီၣ်န့ၢ်ဝဲတၢ်အုးဖိဒုန့ၣ် အစုဒ့ဒီး ပျဲစံၣ်လီၤက့ၤဝဲတၢ်အုးဖိတဒုန့ၣ် ပျဲက့ၤဝဲ ဖဲန့ၣ်ဘျီဒီးတကူလၢန့ၣ်ဒုး တၢ်တနၤန့ၣ် အဝဲမံနီၤ, မံဒုးဆိကမိၣ်လံနၤ, မ့ၢ်ယဒ့မုၣ်တဂၤ မ့ၢ်တၢ်အုးတဂီၢ်ဝဲ ဟဲဒီးကၠီဘၣ်ဖုးအီၤဟီဧါနၤ, တမ့ၢ်ဘၣ်, တၢ်အုးတဂီၢ်ဝဲဒုး အဖးဒိၣ်ဖးသံတထံၣ်နီတဒုဒီး အိၣ်န့ၣ်ခံထံတမီၢ်န့ၣ်ဒုး ကကၠီယဒ့မုၣ်ဒီး ကဟဲကွဲယဒ့မုၣ်ဒီး အလၢ်လၢ်တအိၣ်ယံၤဘၣ်နၤ, ဖဲန့ၣ်ဘျီဒုးပှၢ် တကူလၢဒုးဒွးလီၤမုၢ်ဆ့ၣ်ထီၣ် မုၢ်ဝါတဝါဒီး ကလူၤဃုက့ၤပှၤ, ကလူၤဃုက့ၤအဒ့မုၣ်ထံၣ်နၤ ကလဲၤလီၤဃုလၢပှၤကူပှၤကညီကျါထံၣ်ဧဲ တၢ်အံၤဒုး, ဖဲန့ၣ်မုၢ်ဆ့ၣ်ထီၣ်န့ၣ် တကူလၢန့ၣ် ကၠီနီၣ်ထီဘိတဘိ ဝံထီၣ်ဒီးအထၢၣ်ဖိတဖျၢၣ်နီၤ, အထၢၣ်ဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဖုထူၣ်မီစ့တဖျၢၣ်, ဒီးဖုသးပှၢ်န့ၣ် ဂုာ်ဃံတက့ၢ်နၤဧၢ ဂုာ်ဃံတဘ့ၣ်ဖိနၤ, အဝဲဖျီလီၤလၢပှၤကူပှၤကညီကျါန့ၣ် လဲၤလဲၤလဲၤမ့ၢ်ဘၣ်တဲလၢအဖုန့ၣ်, အဝဲလဲၤတုၤလၢပှၤကူပှၤကညီကျါနီၤ, တဘျီညါဖိသၣ်ခွါခြၢလံဒီး ဝးလီၤလၢပှၤကူပှၤကညီကျါလီၤဒီး ဝဲပှၤကူပှၤကညီတဂီၢ်န့ၣ်ဒုး ထံၣ်ထီၣ်ဝဲဒၣ်တဲဝဲဒၣ်လၢတကူလၢၢ်န့ၣ်နီၤ, ပှၤကွၢ်လီၤဆီနၤဧၢ, တၢ်လၢတကူလၢၢ်န့ၣ် အကူကၤတၢ်တမျိုးအံၤနီၤ, အဝဲန့ၣ် အကူကၤတၢ်နာ်က့သ့ၣ်န့ၣ် လီၤဆီနီၤ, ဒ်သိးအဒ့မုၣ်ထါန့ၢ်အီၤ ဆ့ကူဆ့ကၤသ့ၣ်တဖၣ်လီၤဆီယံၤနၤဧၢ, အဃိန့ၣ် အဝဲနုာ်လီၤလၢပှၤသဝီကျါလၢပှၤဒူပူၤသဝီပူၤန့ၣ် ပှၤတဲလံနၤ, တၢ်တဂၤလီၤဂာ်လၢဖိၣ်ဃဲတကူလၢၢ်လၢညါဂၢၢ်တဂၤဃီလံ, ပှၤတဲ ပှၤတဲလီၤဖဲန့ၣ်ဒီး ပှၤသံကွၢ်ဖိၣ်ဃဲ, အဝဲပှၤသံကွၢ်တကူလၢၢ်န့ၣ် နၤတကူလၢၢ်ဧါနၤ တဲဝဲဒၣ်. ဖဲမ့ၢ်လီၤဒီးဖိၣ်ဃဲန့ၣ် ဖိၣ်ဃဲတကူလၢၢ်န့ၣ်တဲဒီး ယၤန့ၣ် တကူလၢၢ်လီၤမးလဲၣ် ဘၣ်မနုၤဃိလဲၣ် တဲဝဲဒၣ်. ဟ့ ပှၤတဲအီၤ မ့မ့ၢ်တကူလၢၢ်န့ၣ် ဟဲက့ၤယီၢ်လၢပဒူပူၤသဝီပူၤတဂ့ၤ, ဟဲက့ၤလီၤယီၢ်ဘၣ်အၢဘၣ်ဃးလၢပဒူပူၤသဝီပူၤနီတစဲးတဂ့ၤ တဲဝဲဒၣ်. အ့ဟ့ဒီး တကူလၢၢ်တဲအီၤဒီး ယတမၤကမူၤမၤကမၣ်ဘၣ်သုဒီး ယဟးထီၣ်ဝံၤအလီၢ်ခံဒီး ယဃ့ဝံသးစူၤ ယဃ့ပျၢ်ဘၣ်သု ယတၢ်ကမူၤတၢ်ကမၣ်ဝံၤလံဒီး ယဟဲက့ၤခဲဒီး တမ့ၢ်လၢယအဲၣ်ဒိးဟဲက့ၤယံဘၣ်, ယဟဲက့ၤဃုကွၢ်ဝဲဒၣ်ယဒ့မုၣ်တဂၤတၢ်လီၤမ့ၢ် သုထံၣ်ဘၣ်ယဲဧါနၤ. ဟ့ ပှၤတဲအီၤ ဘၣ်ဃးလၢနပုၢ်နဝဲၢ်ဧါ နဒ့မုၣ်ဧါ နဒ့ဖိဧါ နဒ့ဖီဧါ သ့ၣ်ညါဘၣ်. ပှၤတထံၣ် ပှၤတသ့ၣ်ညါ ပှၤတမၤဘူး ပှၤတကွၢ်ဘူးနတၢ်နီတဂၤဘၣ် အ့ နဒ့မုၣ်န့ၣ် ပဖှီၣ်သံယါဂီၤ တကျၢၤသံတကျၢၤခီ ဒိၣ်တၢ်တဃးဃးသံဃးအၢၣ်မတၤကကွၢ်န့ၢ်နၤလံ တဲဝဲဒၣ်. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်တဲလၢဖိၣ်ဃဲတကူလၢၢ်န့ၣ်ဒုး တုၤမ့ၢ်လၢအဝဲက့ၤလီၤသဝီဖဲန့ၣ်ဝံၤန့ၣ်, မ့ၢ်ဘၣ်တဲလၢသဝီသးပှၢ်န့ၣ် ဟဲလီၤဆူပှၤအိၣ်နီၤ. သဝီသးပှၢ်ဟဲလီၤဆူပှၤအိၣ်တဘျီဃီန့ၣ် သဝီသးပှၢ်န့ၣ် တမ့ၢ်လၢ သဝီသးပှၢ်သူၣ်ဂ့ၤသးဝါမးနၤဧၢ, သဝီတဖျၢၣ်န့ၣ် ပှၤတသူၣ်ပှၤသူၣ်တဂ့ၤသးတဝါနီတဂၤဘၣ်. ပှၤ သဝီသးပှၢ်န့ၣ် ဟဲလီၤတဘျီဃီနီၤ, ထုးထီၣ်ညါဃဲဖးဒိၣ်တဘ့ၣ်န့ၣ် ကျီပသ့တကူလၢၢ်န့ၣ် ကျီပသ့တကူလၢၢ်ဖိကနၤဒီး တကူလၢၢ်န့ၣ်နီၤ ပှၤကျီဒီးဃဲဒီးဘၣ်ဒီးဃဲဒီး ရံးလီၤဝဲထၢန့ၣ်, ရံးလီၤထၢကနၤဘျီန့ၣ်နီၤ, ပှၤ တကူလၢၢ်န့ၣ်သးပနီၣ်ဝံၤအသး, တုၤမ့ၢ်လၢတကူလၢၢ်သးပနီၣ်ဝံၤအသးဘျီန့ၣ်ဒီး မ့ၢ်ဘၣ်တဲလၢပှၤအိၣ်ဖဲသဝီသ့ၣ်တဖၣ်န့ၣ် ပှၤကွၢ်န့ၣ်နီၤ, ပှၤကွၢ်လၢဖိၣ်ဃဲတကူလၢၢ်တဂၤဒီးအသံလံ, ပှၤအါဒံအါဂၤထံၣ်ဒ်သိးလၢပှၤတဂၤဒီးသံလံနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီး ပှၤကလဲၤခူၣ်လီၤဝဲဒၣ်ဖိၣ်ဃဲတကူလၢၢ်န့ၣ်, ပှၤလဲၤခူၣ်အပူၤမူနီၢ်လံ. ပှၤလဲၤခူၣ်လီၤအပူၤမူနီၢ်ဒီး ပှၤလဲၤကၠီဝဲဒၣ်လံနီၤ, တဘျီန့ၣ် ပှၤဘ့ၣ်ဘၢပဲဘၢလီၤဝံၤလံ. အဝဲဒၣ်ပှၤခူၣ်လီၤလံနီၤ, မ့ၢ်ဘၣ်တဲဖိၣ်ဃဲတကူလၢၢ်န့ၣ် ပှၤခူၣ်လီၤလံတဘျီန့ၣ်, ဖဲန့ၣ်ဘျီန့ၣ် ဖိၣ်ဃဲတကူလၢၢ်န့ၣ် လၢပျုၤပူၤတကပၤနၤဧၢ လၢပျုၤပူၤတကပၤန့ၣ် အဝဲက့ၤနီၤ ပှၤအကျဲဟိကျဲပျီရၣ်, က့ၤတထံၣ်န့ၣ် ပှၤကိးပှၤတဲအီၤ ဖိဒိၣ်ခွါဧၢ, အဝဲက့ၤလၢပျုၤပူၤတကပၤန့ၣ်, ပှၤက့ၤထံၣ်ပှၤကူပှၤကညီဒီဒူၣ်, ပှၤအဲၣ်ဘၣ်အီၤဒီဒူၣ်လၢအဝဲလဲၤထံၣ်န့ၣ် ပှၤဟ့ၣ်လီၤဒီးဆ့ကူဆ့ကၤ လဲၤဖဲန့ၣ်ဒီးပှၤဒုးအီၣ်ဒုးအီတၢ် လဲၤဖဲန့ၣ်ဒီးအီၣ် လဲၤဖဲန့ၣ်ဒီးအီၣ်. ဝ့ၢ် ပှၤတဲအီၤ ဖိဒိၣ်ခွါဧၢ နဲဒၣ်တၢ် နအိၣ်လၢဟီၣ်ခိၣ်ချၢန့ၣ်န့ၣ် ပှၤတအဲၣ်ပှၤတကွံနၤ ပှၤမၤနၢၤအီၣ်မၤဃီနၤနီၤ ဟဲက့ၤလၢယတကပၤန့ၣ် ကွၢ်လၢနအီၣ်ဝံၣ်နအီၣ်ကဲန့ၣ်. ဖဲန့ၣ်ဘျီဒီး ပှၤလၢဖိၣ်ဃဲတကူလၢဒီးလၢအဝံအကလၤတခီပၤန့ၣ်နီၤ ပှၤအီၣ်ဖးန့ၢ်နၤဧၢ လၢကျီလၢကျါဒီး ပှၤဒုးအီၣ်တၢ်အီၣ်ဝံၣ်တၢ်အီၣ်ဆၢနီၤ. ဖဲန့ၣ်ဘျီဒီး ပှၤအဝဲအိၣ် အဝဲက့ၤတုၤဖဲသဝီတဖျၢၣ်ဘျီတဲဝဲဒၣ် သးကဘၣ်လဲၤဆူမဲာ်ညါန့ၣ် ပှၤတဲအီၤလဲၤဟီ ဖိဒိၣ်ခွါလဲၤဟီ ဖိၣ်ဃဲတကူလၢ ပှၤတဲလဲၤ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  ပှၤဆှၢပၠးလၢလ့ၣ် ပှၤဆှၢပၠးလၢလ့ၣ်ဧါ ပှၤဆှၢပၠးလၢကသ့ၣ်ဧါနီၤ. ပှၤဆှၢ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 ဘျီန့ၣ် လဲၤတုၤလၢတဲဝဲဒၣ်နီၤ ကွၢ်ကၠိလၢန့ၣ်တကပၤန့ၣ်နီၤ ပှၤဝ့ၢ်ဖးဒိၣ်တဖျၢၣ်န့ၣ်ဒုးလီၤဘီလီၤမုၢ်နီၤ. ဝ့ၢ်ဖးဒိၣ်တဖျၢၣ်န့ၣ်ဒုးလီၤဘီလီၤမုၢ် ပှၤဒိၣ်တၢ်တဂၤဂ့ၤ တဂၤဂ့ၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲတကူလၢန့ၣ် လဲၤတုၤဖဲန့ၣ်ထံၣ်ဃီန့ၣ်နီၤ အါလါ ပှၤခိးတြဲၤဖိသ့ၣ်တဖၣ်န့ၣ်ဒုး ပှၤတဲအီၤဟဲလဲၣ် ဖဲလဲၣ်ဖဲလဲၣ်ဖဲလဲၣ် နဲဒၣ်န့ၣ် ကဟဲက့ၤဖဲန့ၣ် ပှၤဒူဖိသဝီဖိတကျါန့ၣ်ဒီး ဟဲဆှၢနၤဒီဒူၣ်န့ၣ်မ့ၢ် ပှၤဒူဖိသဝီဖိအဲၣ်ဘၣ်နၤဆ့ရၤဆံးဘီဆံးမုၢ်ညါယလံၤလံနၤ. ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢပအဲၣ်အီၤဝဲသၢ အဝဲဒၣ်တၢ် အိၣ်လၢခိခိၣ်လၢန့ၣ်တကပၤန့ၣ်နီၤ အီၣ်ဘၣ်အီ တအီၣ်ဘၣ်တအီဘၣ်ဘၣ် ဘၣ်ဃးလၢပှၤကူပှၤကညီနာ်က့န့ၣ်နီၤ ပှၤတအဲၣ်အီၤတကွံအီၤဘၣ်နၤဧၢ မ့မ့ၢ်လၢတကပၤဒီး ပကဘၣ်အဲၣ်အီၤကွံအီၤလီၤနၤဧၢ. ဘၣ်ဆၣ်သနာ်က့နီၤ ပှၤခိးတြဲၤဖိတဖုန့ၣ်ဒုး အဝဲန့ၣ် ပီၢ်လိာ်သးခံ က့ၤတဲကျၢၤဘၣ်လၢ တဲဝဲဒၣ်အိၣ်ဒီးကစီၤပၤတဂၤနၤဧၢ. ဖဲန့ၣ်ဘျီန့ၣ် လၢပျုၤပူၤန့ၣ်အီၤန့ၣ် ကစီၤပၤန့ၣ်တဲဒၣ် အမံၤယါလဲၣ် ပှၤတဲ တဲလၢတကူလၢၢ်နၤဧၢ ဖိၣ်ဃဲတကူလၢၢ်န့ၣ် ပှၤတဲဟ့ၣ်တၢ်ဖိသၣ်ဂၤန့ၣ်ဒုး အဟဲက့ၤသ့ဒံးဝဲလဲၣ် တဲဝဲဒၣ်. ပှၤတဂၤန့ၣ် ဟဲက့ၤတသ့ဒံးဘၣ် ဟဲက့ၤတသ့ဒံးဘၣ် ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ်န့ၣ် ကဘၣ်ဟဲက့ၤကဒါလၢခိခိၣ်ဒံးနၤဧၢ. ဖဲန့ၣ်န့ၣ် ပှၤတၢ်တဲဝဲဒၣ်လၢတကူလၢၢ်န့ၣ်ဒုး ပှၤတအီန့ၢ်အီၤတြဲၤဘၣ်နၤဧၢ. ပှၤတအီန့ၢ်အီၤတြဲၤဘၣ်လီၤဒီး ပှၤဆှၢက့ၤအီၤန့ၣ် ပှၤဆှၢက့ၤအီၤဒီဖှဲးနၤဧၢ. ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဖိဒိၣ်ခွါဧၢ နဲဒၣ်န့ၣ်ဒုး နဟဲက့ၤန့ၣ်နီၤ ကစီၤပၤတအဲၣ်ဒံးဘၣ်. အဝဲလၢတကပၤန့ၣ်နီၤ လၢပျုၤပူၤတကပၤဒုး ပှၤတအဲၣ်ဒံးလၢနဟဲက့ၤဒံးဘၣ်အဃိန့ၣ် က့ၤကဒါက့ၤ. ပှၤဟဲက့ၤဆှၢက့ၤအီၤဒီဖှဲးနီၤ. ပှၤဟဲက့ၤဆှၢက့ၤအီၤဒီဖှဲး အဝဲတုၤလၢပှၤဟဲက့ၤဆှၢတုၤလၢ အက့ၤလီၤလီၢ်ကျဲတဘိန့ၣ် နီၣ်ထီၣ်သးခွါကနၤ လၢအနီၣ်ထီၣ်သးခွါကနၤန့ၣ်နီၤ တၢ်တဲဝဲဒၣ်လၢ ဖဲပှၤလဲၤခူၣ်လီၤလီၢ်န့ၣ် တၢ်တဲထွံၣ်တဖှဲးနၤဧၢ, ထွံၣ်တဖှဲးလဲၤဘါထီၣ်ဟီၣ်ခိၣ်လၢမ့ၢ်ကလဲၤအီၣ်ဟါနၤ သ့ၣ်ညါဘၣ်, ထွံၣ်တဂီၢ်န့ၣ်ဒီဖှဲးနၤဧၢ, ထွံၣ်တဖှဲးန့ၣ် လဲၤဘါထီၣ်ဟီၣ်ခိၣ်န့ၣ် ဘါထီၣ်ဘါထီၣ်ဟီၣ်ခိၣ် ဘါဘါဘါထီၣ်ဟီၣ်ခိၣ်ဖဲန့ၣ်တပျၢ်ထွံၣ် အဝဲနီၣ်ထီၣ်သးလၢထွံၣ်ဟဲ ဘါထီၣ်တုၤဒီးအဝဲဂဲၤဆၢထၢၣ်တဖုဖဲန့ၣ်တထံၣ် တဲဝဲထွံၣ်တဂီၢ်စံၣ်တမှံစံၣ်ကၠီၤကျီၤနီၤ ထွံၣ်တဂီၢ်က့ၤစံၣ်ဝဲသ့လၢသဝီပူၤန့ၣ် ထွံၣ်တကျးနာ်က့အပျံၤတၢ်ကဖးဆါနၤ တဲဝဲဒၣ်, တုၤလၢထွံၣ်အိၣ်အကျါတဒုန့ၣ် ဒ်သိးမိၢ်ညီတၢ်ဒီနၤ တဲဝဲဒၣ် တုၤမ့ၢ်လၢအမိၢ်တၢ်ဒီနၤတုၤဒၣ်လဲာ်လၢ ဒ်သိးမ့ၢ်ဘၣ်တဲအယီၤကၢ်လီၤလီၤနီၤ ထွံၣ်တဒုန့ၣ်, မိၢ်ဝဲဒၣ်ဒီနၤတုၤမ့ၢ်မိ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 ၢ်တၢ်လၢတုၤလၢအကလုၢ်တသီၣ်လၢၤဘၣ်ယံာ်လီၤဒီး ထွံၣ်တဒုန့ၣ်သံလိာ်ဖးထီန့ၣ်, မ့မ့ၢ်လၢဖိၣ်ဃဲတကူလၢၢ်ဒီး ဟဲက့ၤပၢၢ်ထီၣ်လံနၤဧၢ တဘျီညါအံၤန့ၣ် ဟဲက့ၤလီၤလၢသဝီပူၤန့ၣ် အလါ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 , ဘၣ်အၢဘၣ်သီဒီးကပ့ၤန့ၣ် ဟီၣ်ခိၣ်န့ၣ်, ဝ့ၢ်ပှၤသဝီဖိသ့ၣ်တဖၣ်န့ၣ် ထံၣ်ဒီးလၢဖိၣ်ဃဲတကူလၢၢ်ဟဲက့ၤလီၤတထံၣ်ဃီန့ၣ်ယါ, သဝီဖိန့ၣ် ပှၤဖိဒံဖိသၣ်န့ၣ် စံၣ်တမှံစံၣ်ကၠီၤကျီၤ ပှၤသူၣ်က့သးပှၢ်န့ၣ် စံၣ်တမှံစံၣ်ကၠီၤကျီၤနီၤ. တၢ်တဲဝဲဒၣ်လၢဖိၣ်ဃဲတကူလၢၢ်န့ၣ်နီၤ, အဝဲမိၢ်အဘီနီၣ်ထိးတဘိန့ၣ် ဒီးပှၤဆိကမိၣ်လၢဘီနီၣ်ထိးနါစံၣ်နါစိၤလၢ ပှၤတၢၢ်လီၤဝဲဒၣ်ဖဲတၢ်ကပၤဖဲန့ၣ်, အဝဲထံၣ်အဘီနီၣ်ထိးတဘိနၤဧၢ တဘျီညါ, အဝဲက့ၤထံၣ်ဘီနီၣ်ထိးတဘိ, လၢအထၢၣ်တဖျၢၣ်န့ၣ်နီၤ ဒီးထူၣ်မီစ့တဖျၢၣ်န့ၣ် မ့ၢ်လဲၤအိၣ်က့ၤဖဲလဲၣ်န့ၣ်ဒီး ကဘၣ်လူၤဃုက့ၤလီၤနၤဧၢ တဘျီညါအံၤဒီး, တလူၤဃုဘၣ်ဒီးတသ့ဘၣ်နီၤ. ဖဲန့ၣ်တကူလၢၢ်န့ၣ် အဝဲလဲၤဝၢ်ထီၣ်ဆူသဝီသးပှၢ်ဟံၣ်ပူၤနၤဧၢ. လဲၤထီၣ်ဆူသဝီသးပှၢ်ဟံၣ်ဘျီဒီး ဝ့ၢ်သဝီသးပှၢ်တၢ်ပျံၤတၢ်တဘျီန့ၣ်, ပျံၤတၢ်န့ၣ် အမဲာ်သၣ်န့ၣ် ထီၣ်သူထီၣ်လါထီၣ်နီၤ, ကနီၤကရဲၣ်လၢာ်နၤ. တကူလၢၢ်န့ၣ် အဝဲဖိၣ်ဃဲတကူလၢၢ်န့ၣ် လဲၤတဲအီၤ, ဟ့, နၤအံၤလီၤ တဲဝဲဒၣ် နကျီအံၤန့ၣ် ယနီၣ်ဘၣ်ဒံး ဟ့ၣ်က့ၤယထၢၣ်တဲဝဲ, ဟ့ၣ်က့ၤယထၢၣ်ဒီးယထူၣ်မီစ့န့ၣ်, ဟ့ၣ်က့ၤယထၢၣ်နီၤ. ဒီးဖဲန့ၣ်ဒီးတၢ်တဲဝဲဒၣ်လၢ သဝီသးပှၢ်န့ၣ် ဘျးလီၤညီထၢၣ်တဖျၢၣ်ဃီ လၢဖိၣ်ဃဲတကူလၢၢ်အထၢၣ်တဖျၢၣ်န့ၣ် ဖဲတၢ်ကပၤတီတီဝဲန့ၣ်, ဖိၣ်ဃဲတကူလၢၢ်ဒီး အဝဲလဲၤထုးထီၣ်က့ၤအထၢၣ်တဖျၢၣ်န့ၣ် ပူၤကွၢ်လီၤဝဲဒၣ်ဒီးထူၣ်မီစ့တဖျၢၣ်အိၣ်ဒံးနီၤ. ထူၣ်မီစ့တဖျၢၣ်န့ၣ်အိၣ်ဒံး, တကးဒံးဘၣ်ဒီး ပှၤဘၣ်ဃးလၢဖုသးပှၢ် အဂုာ်ဃံတဘ့ၣ်န့ၣ်အိၣ်ဒံးနီၤ. အဝဲဟံးထီၣ်အထၢၣ်တဖျၢၣ်န့ၣ် ဘျးထီၣ်ဝဲဃဲ, ဝံၣ်အခိၣ်ပြးပြး, တဲဝဲသဝီသးပှၢ်နၤအံၤဒုး, နၤဒုးနမၤအၢမၤသီတၢ်ယၤဒုး နမ့ၢ်ခဲကၢဒုး နမ့ၢ်က့ၤလၢပျုၤပူၤဒုး တဲဝဲ ယကဟဲက့ၤတဲကျၢၤဆိနၤကလီၤ တဲဝဲဒၣ်. နမ့ၢ်က့ၤလၢပျုၤပူၤဒုး ပှၤတဒုးအီၣ်နၤမ့ၤဘၣ်, ပှၤတအဲၣ်နၤဘၣ်, ပှၤတဒုးထီၣ်နၤလၢဟံၣ်ပူၤဘၣ်. နၤဒုးနမ့ၢ်က့ၤလၢပျုၤပူၤတကပၤဒုး ကွၢ်လၢနတူၢ်တၢ်ပ့ၣ်န့ၣ် ပှၤကထူနၤလၢနပၢၢ်န့ၣ် ပှၤကထူနၤ ပှၤကမၤဒၢၣ်နၤ ပှၤခိးလီၤသုခိၣ်ဃာ်ဒီဒူၣ်လံ, ပှၤခိးလီၤသုခိၣ်. အဃိန့ၣ်န့ၣ် ယဲယက့ၤဒုး ယက့ၤတုၤလံ ပှၤအဲၣ်ယၤပှၤကွံယၤဒီဒူၣ်လီၤ. အဃိန့ၣ်ဒုး ယဲယဟဲက့ၤဒၣ်ဒီး ယတဲသ့ၣ်နီၣ်ဘၣ်နၤဒီး ဒ်သိးယတဲကျၢၤဘၣ်နၤမး ဒ်သိးနမ့ၢ်က့ၤလၢန့ၣ်တကပၤနာ်က့န့ၣ် ပှၤကတူၢ်လိာ်ခီၣ်ဆၢကီးနၤလၢအဂ့ၤ ပှၤကဒုးအီၣ်ဒုးအီကီးနၤ နကက့ၤဘၣ်မုာ်မုာ်ခုၣ်ခုၣ်ဘျ့ဘျ့ဆှီဆှီနီၤ. အဃိန့ၣ် သဝီသးပှၢ်ဧၢ, တဘၣ်ပျံၤယၤတဂ့ၤနီၤ. ယဲန့ၣ် ယတမ့ၢ်ပှၤအၢပှၤသီဘၣ်နီၤ. အဃိန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုသဝီတဖျၢၣ်န့ၣ် ဘှီဘၣ်က့ၤတကဲး တဲဝဲ. ပှၤဖဲန့ၣ် သဝီသးပှၢ်န့ၣ် အဖုးလီၤသးငွါနၤဧၢ တဘျီညါန့ၣ်ဒုး ဒီးသဝီသးပှၢ်န့ၣ်တဲအီၤ, ဒီးဖိဒိၣ်ခွါ ဖိၣ်ဃဲဧၢ နကလဲၤဂ့ၤဖဲလဲၣ်. ဟ့, ယဲဒၣ်အံၤဒုး ယတၢ်လဲၤအိၣ်ဒံး ယတၢ်က့ၤအိၣ်ဒံးနီၤ. အဃိန့ၣ်ဒုး ယကဘၣ်လဲၤ ယကဘၣ်က့ၤလီၤ. ဖဲန့ၣ်ဖိၣ်ဃဲတကူလၢာ်န့ၣ် ကၢထီၣ်အခံန့ၣ် ဖျီထီၣ် ဖျီလီၤနီၤ. အဝဲဒၣ်န့ၣ် အဝဲန့ၣ်ကဘၣ်လူၤဃုကွံာ်အဒ့မုၣ်ဒံးမး. အဃိန့ၣ် ကၢထီၣ်ခံဖျီလီၤနီၤ. စးထီၣ်ဖဲန့ၣ်ဒုး ပှၤသဝီသးပှၢ်န့ၣ်ဒုး ဖုးလီၤအသး, သဝီသးပှၢ်န့ၣ် အမါမ့ၢ်ဂ့ၤ, သဝီသးပှၢ်န့ၣ် အဖိမုၣ်အဖိခွါမ့ၢ်ဂ့ၤဒုး တဲသကိးဒၣ်နၤ တဲပၢ်ဧၢ, တဲဝဲဒၣ် ဖိခီဖျိလၢ သုဝဲသုဟံၣ်သုဒူသုသဝီဖဲန့ၣ် သုကွၢ်ထံၣ်ဆံးကွၢ်တလီၤတကးဘၣ် သုမၤအၢမၤသီဘၣ်ဖိၣ်ဃဲအဃိန့ၣ်, ဖိၣ်ဃဲအသံဟဲက့ၤမူထီၣ်က့ၤတဲတၢ်ခါဒုး မ့ၢ်သုမ့ၢ်နာ်နၤ, သုမ့ၢ်တနာ်ဘၣ်ဒုး အဝဲလၢသုဂီၢ်လီၤ တဲဝဲဒၣ်. ဖဲန့ၣ်န့ၣ် တဲဝဲဒၣ် သဝီသးပှၢ်အဖိမုၣ်, အဖိမုၣ်တဒါဆံးဆံးဖိတဂၤတဲဒၣ်နီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ တၢ်ပီၣ်လၢ အဝဲသဝီသးပှၢ်အဖိမုၣ်တဒါဆံးဆံးဖိန့ၣ် အတဲဒၣ်ယဲန့ၣ်ဝံၤန့ၣ် အပၢ်န့ၣ်နီၤ, ဝးဝးလီၤလၢသဝီပူၤန့ၣ် ဒိတကျီတၢ်ဒၣ်တဲနၤဧၢ, ဒိတကျီတၢ်ဒ်န့ၣ် ပှၤသဝီဖိဟဲဒီသဝီန့ၣ်, ပှၤတဲအၢ သဝီသးပှၢ်တဲဒၣ်, ပှၤဖိဒိၣ်ခွါဖိၣ်ဃဲဒီး အဒ့မုၣ်န့ၣ်ဒုးနီၤ အိၣ်မူလၢညါန့ၣ် ပမၤနၢၤမၤဃၣ်ညါအီၤ တဲဝဲ, တကးဒံးဘၣ်န့ၣ်နီၤ ပမၤအၢမၤသီတုၤဒၣ်လဲာ်လၢယကျီသံအီၤနီၤ. အဃိန့ၣ် အဝဲမူထီၣ်က့ၤတန့ၢ်ဒံးဘၣ်, မူထီၣ်က့ၤနီၤ အဝဲဟဲက့ၤတဲဝဲဒၣ်ဒ်နၤဧၢ ဘၣ်ဃးလၢပဒူပူၤပသဝီဖဲန့ၣ်နီၤ, ပကဘၣ်ဆူမဲာ်ညါန့ၣ်နီၤ ပကဘၣ်အဲၣ်တူၢ်တံၢ်တူၢ်တမှံၤနီၤ, ပကဘၣ်မၤစၢၤဝဲဒၣ် ပကဘၣ်အဲၣ်လိာ်သးကွံလိာ်သး ပကဘၣ်မၤစၢၤဝဲဒၣ်မုၣ်ကမဲဖိၣ်ဃဲနီၤ, ပတဘၣ်မၤနၢၤဝဲဒၣ်ပှၤဖှီၣ်ဖိယာ်ဖိလၢၤဘၣ်. ပှၤဖှီၣ်ဖိယာ်ဖိပမ့ၢ်ထံၣ်န့ၣ်နီၤ ပကဘၣ်အဲၣ် ပကဘၣ်ကွံ ပကဘၣ်တိစၢၤမၤစၢၤအီၤ တဲဝဲ. အဃိန့ၣ်ဒုး သုမ့ၢ်က့ၤလၢပျုၤပူၤတကပၤန့ၣ်န့ၣ် သုကက့ၤဘၣ်ဂ့ၤဝါဝါ သုကအိၣ်ဘၣ်မုာ်မုာ်ခုၣ်ခုၣ် အီၣ်ဘၣ်ဝံၣ်ဝံၣ်ဆၢဆၢနီၤ. ဘၣ်ဆၣ်နာ်က့ဒုး သုသူၣ်သုသး သုမ့ၢ်ပာ်သူၣ်ပာ်သးလီၤဒ်သိးလၢ သုမ့ၢ်အဲၣ်ဒိးမၤနၢၤအီၣ်ပှၤကညီလဲၤလဲၤယါအံၤဒုးန့ၣ်နီၤ, သုမ့ၢ်က့ၤလၢန့ၣ်ဒုး တၢ်ကထူသု တၢ်ကမၤဒၢၣ်သု တၢ်ကဘၢၣ်သုကပီၤ တၢ်ကဘၢၣ်သုကပၤ တကးဒံးဘၣ်န့ၣ်နီၤ သုအိၣ်ဘၣ်တမုာ် သုအိၣ်ဘၣ်တယုၢ်ဘၣ်. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ဒ်ယမ့ၢ်ဝဲဒၣ်သဝီသးပှၢ်တဂၤအသိးန့ၣ် ယတဲကျၢၤသုနီၤ သုကဘၣ်ဘှီလီၤက့ၤသုတၢ်မူန့ၣ်လီၤ. ပှၤလၢသဝီဖိအကျါတၢ်နၤဧၢ, ကွၢ်ထီၣ်သဝီသးပှၢ်မ့ၢ်တဲဝဲဒၣ် ဒီးဖါတံၢ်သဝီသးပှၢ်ဧၢ တဲဝဲဒၣ်ဒီး တမ့ၢ်ဘၣ်ယဲ တဲဝဲဒၣ် ဒီးနဖိၣ်ဃဲဒၣ်န့ၣ်လဲၤက့ၤဖျီ လၢတကူလၢာ်န့ၣ်လဲၤက့ၤဖျီ အဝဲန့ၣ်ကၢထီၣ်ခံတဲဒၣ်ယၤဝံၤယါန့ၣ်နီၤ ပာ်သးမုာ်မုာ်ခုၣ်ခုၣ်လီၤနီၤ တၢ်သူၣ်ဒိၣ်သးဖျိးတအိၣ်ဘၣ်နီၤ. ယကျီသံအိၣ် ယကျီဒၣ်လဲာ်န့ၣ် တတဲယၤတၢ်နီတမံၤဘၣ်ဒီး တဲယၤတၢ်ကတိၤလၢအမုာ်မုာ်ခုၣ်ခုၣ်ဒီး ကၢထီၣ်ခံဒီးက့ၤဝဲဒၣ်န့ၣ်လီၤနီၤ. ပှၤဒူဖိသဝီဖိတဲဝဲဒၣ်ဒီး သဝီသးပှၢ်ဧၢ နဲနာ်က့ဒုးနကဘၣ်ဘှီလီၤကီနသးအီၤ, နဟိထီၣ်န့ၣ်နီၤ အိၣ်နထ့နတၢ်သူၣ်ဒိၣ်သးဖျိးလဲၤလဲၤလီၤ. ပှၤဒူဖိသဝီဖိဒၣ်လဲာ်န့ၣ် ဘၣ်ပျံၤဘၣ်နၤဒံးအဃိန့ၣ် နဲနာ်က့နကဘၣ်ပၢၤလီၤကီနသးဒီး နဘၣ်ပျီၢ်လီၤကီနသးအီၤ. သဝီသးပှၢ်တဲဒၣ် ယကနိးလၢလံ, ယကနိးလၢလံ တဲဝဲဒၣ် ယပျံၤတၢ်ဘျဲလံအဃိန့ၣ်ဒုး ယကဘၣ်ဘှီက့ၤလီၤက့ၤသးလီၤနီၤ. ဘၣ်တဲလၢအဖုၣ်န့ၣ် သဝီဖဲန့ၣ်ဒီတဖျၢၣ်န့ၣ်နီၤ, သဝီဖိကိးဒံးနီၢ်ဂၤဒဲးန့ၣ် ပှၤတမှံၤပှၤတပျီၤမ့ၢ်ဂ့ၤ မ့ၢ်လဲၤဘၣ်က့ၤထီၣ်က့ၤလီၤဘၣ်န့ၣ် ပှၤဒုးအီၣ်ဒုးအီ ပှၤမၤပှၤတိစၢၤမၤစၢၤဝဲဒၣ်ဂ့ၤရၤနၤဧၢ. မ့ၢ်ဖဲန့ၣ်ဒုး မ့ၢ်ဘၣ်တဲလၢဖိၣ်ဃဲတကူလၢာ်န့ၣ်နီၤ, တဘျီညါဒုး အဝဲဒၣ်န့ၣ်ဒုး လူၤဃုဂၤဒ့မုၣ်န့ၣ်န့ၣ်, လူၤဃုဒံးလဲၣ် လူၤဃုဒံးလီၤဒုး ဃုတဘၣ်လၢၤဘၣ် က့ၤကဒါတုၤလၢအအိၣ်ဒၣ်လီၢ်လၢအဒၢးန့ၣ် အဝဲက့ၤတီလီၤလၢအဒၢးပူၤန့ၣ်, ဖဲန့ၣ်ဆၢကတီၢ်န့ၣ်နီၤ ပှၤဆိကမိၣ်တၢ်တဘၣ်လၢၤဘၣ်. ဆိကမိၣ်တၢ် ဖဲဆိကမိၣ်တၢ်ဆၢကတီၢ်န့ၣ် အဝဲထံၣ်လၢတၢ်အုးဖိတဒုနီၤ, တၢ်အုးဖိတဒုလၢအအူဝဲန့ၣ် ပျၢ်ဝံၤလၢအခီၣ်ဒ့ဆါတဒုန့ၣ်, တၢ်အုးဖိတဒုန့ၣ် ဟဲတဲအီၤဒ်အံၤနၤဧၢ, တဲဝဲဒၣ် တဲဝဲဒၣ်ဧၢ မၤစၢၤယၤ ပှၤကညီဧၢ မၤစၢၤယၤယ့ၣ် တဲဝဲ, တယံာ်တမီၢ်ဘၣ်ဒုး ယကစၢ်စီၤပၤန့ၣ်လီၤ. တၢ်အုးကစၢ်စီၤပၤတဒုန့ၣ်ဒုး ကဒုးအီၣ်ယၤလၢအလ့ဖးဒိၣ်လီၤ. ခီဖျိလၢယဲဒၣ်အံၤန့ၣ် ယဟဲဝဲဒၣ်လၢပှၤကူပှၤကညီကျါအဃိန့ၣ်ဒုး အဝဲယကစၢ်စီၤပၤန့ၣ်ဒုး ကဒုးအီၣ်ယၤလၢအလံာ်ဖးဒိၣ်တဘ့ၣ်န့ၣ်လီၤ. အဃိန့ၣ်ဒုး ဝံသးစူၤနမၤစၢၤယၤ မ့ၢ်သ့မၤစၢၤယၤ တဲဝဲဒၣ် ယကဟဲကိၢ်အိၣ်ကဒုဒီးနၤနီၤ. ဖဲန့ၣ်တကူလၢာ်တဲဝဲဒၣ် အ့ တၢ်ဂုၤဖိ နဟဲတဲဒၣ်သ့ဒၣ်ဟီလီၤ တဲဝဲဒၣ် နဟဲတဲဒၣ်မ့ၢ်သ့ယၤဒုး နဟဲအိၣ်ဒီးယၤယဲန့ၣ် တဘၣ်နီတမံၤဘၣ် ဟဲ နာ်က့န့ၣ် ယကသံကွၢ်နၤတၢ်တမံၤ ဟဲလံ ဟဲလံ ယကသံကွၢ်နၤတၢ်တမံၤ. ဖဲန့ၣ်တၢ်ဂုၤဖိဒုးန့ၣ် ဟဲတီၢ်ငဲတီၢ်ငဲနီၤ, ဟဲထီၣ်လၢဝဲဒၣ်လၢ တဲဝဲဒၣ်တကူလၢာ်ဟံၣ်ပူၤဘျီန့ၣ်နီၤ တကူလၢာ်သံကွၢ်ဒံးနၤဧၢ, တၢ်ဂုၤဖိဧၢ, မ့ၢ်နမၤစၢၤယၤကသ့တမံၤမံၤဧါ တဲဝဲဒၣ် လူၤဃုစၢၤကွၢ်ယၤ ယဒ့မုၣ်တဂၤ ယဒ့မုၣ်တဂၤဒုးလီၤမၢ်ဖးယံာ်လံနီၤ, မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ် မ့ၢ်သံလံဧါ. အ့ တၢ်ဂုၤဖိဒုဒုန့ၣ်နီၤ တဲအီၤဒံးနၤ, အ့ ပှၤကညီဧၢ တဲဝဲ, ယထံၣ်ပှၤကညီမုၣ်တဂၤဝဲသ့ အိၣ်လၢတၢ်ဂုၤဖးဒိၣ်အလီၢ်န့ၣ်, တၢ်ဂုၤဖးဒိၣ်ပာ်အီၤလၢအမါလံ. တကးဒံးဘၣ်န့ၣ် တၢ်ဂုၤဖးဒိၣ်တဒုန့ၣ်န့ၣ် ထီဘိန့ၣ်နီၤ, အသူဝဲဒၣ်လံာ်ဖးဒိၣ်တဘ့ၣ်န့ၣ်လီၤ. ဒီးဒုးအီၣ်ဝဲဒၣ်ပှၤလၢတၢ်အုး, ဒုးအီၣ်ဝဲ ပကဲတၢ်အုးမ့ၢ်ယၤ ဒုးအီၣ်ဝဲဒၣ်အလံာ်တဘ့ၣ်န့ၣ်လၢပှၤန့ၣ် တနံၤတဒု တနံၤတဒုကိးမုၢ်နံၤဒဲးလီၤ. အဃိန့ၣ်ဒုး ပဝဲနာ်က့ ပတူၢ်တဘူၣ်လၢၤဘၣ်. ဒ်သိးယၤအံၤန့ၣ် တယံာ်ဘၣ်န့ၣ် ခဲမုၢ်ဆ့ၣ်ဧါ ခဲမဟါန့ၣ်နီၤ, အဝဲယကဘၣ်လၢယခဲလဲၣ်လၢယကဘၣ် အဝဲတၢ်အုးဖးဒိၣ်ဒုန့ၣ် အကဒုးအီၣ်ယၤလၢလံာ်ဖးဒိၣ်တဘ့ၣ်န့ၣ်လီၤ. အဃိန့ၣ်ဒုး ယထံၣ်ဝဲဒၣ် တဲပှၤပိာ်မုၣ်တဂၤဒိၣ်တၢ်ဂ့ၤဒိၣ်မး, တဲဝဲဒၣ်, ခိၣ်သူၣ်ဒီးဖးထီ, တၢ်နါဒ့ခံန့ၣ် ဘျၢရူကနၤ, ဒီးဒိၣ်တၢ်န့ၣ်လီၤအဲၣ်မး. အဃိန့ၣ် အိၣ်ဒၣ်လၢတၢ်အုးဖးဒိၣ်ဒုန့ၣ်အကပၤန့ၣ် တဲဝဲဒၣ်. ဖဲန့ၣ်ဘျီန့ၣ် မ့မ့ၢ်လၢတကူလၢဒုန့ၣ်နီၤ, ပှၤတဘျီန့ၣ် တၢ်အုးဖးဒိၣ် တၢ်အုးဖးဒိၣ် နဒုးနကတိၤကီၢ်ဒီးယၤတၢ်ဟီနၤ. ဖဲန့ၣ်ဘျီန့ၣ်နီၤ, တၢ်တဲလၢတကူလၢန့ၣ် အဝဲန့ၣ်တဲဘၣ်ဝဲဒၣ်တၢ်အုးဖိဒုန့ၣ် တဲဝဲ တၢ်အုးဖိဧၢ, ယကမၢအီၣ်နၤတၢ်တမံၤနီၤ. အဃိန့ၣ်လဲၤ, နမ့ၢ်က့ၤလၢတၢ်အုးကျါန့ၣ်, လဲၤဟ့ၣ်န့ၢ်ယၤသံၣ်တဘ့ၣ်လၢယဒ့မုၣ်အိၣ်န့ၣ်. အဃိန့ၣ် နမ့ၢ်ထံၣ်လၢယဒ့မုၣ်န့ၣ် နလဲၤဟ့ၣ်အီၤလၢသံၣ်တဘ့ၣ်န့ၣ် အသ့ၣ်ညါ အကသ့ၣ်ညါဝဲဒၣ်တဘျီဃီလၢ နဟဲလၢယအိၣ်န့ၣ်လီၤ. ဖဲန့ၣ်ဘျီဒီးတၢ်အုးဖိဒုတဲဝဲဒၣ် ယဟ့ၣ်န့ၢ်နၤန့ၣ်, မ့ၢ်ယဟဲက့ၤလၢနအိၣ်ကတုၤဒံးဧါ တတုၤဘၣ်နီၤ. အဃိန့ၣ်ဒုး ယတၢ်အုးကစီၤပၤန့ၣ် မ့ၢ်ဖီၣ်ဒီးယၤဒီး မ့ၢ်ကွံာ်ဃီၤယၤဆူ အလံာ်ကီကြၤတဘ့ၣ်န့ၣ် အအိၣ်ဘျီန့ၣ်, အလံာ်ဖးဒိၣ်တဘ့ၣ်န့ၣ်ဘျီဒီး လံာ်ဖးဒိၣ်တဘ့ၣ်န့ၣ် ကအီၣ်ယၤလီၤ. ဟ့ၣ်တဲဝဲဒၣ် တဘၣ်ကိၢ်တဂ့ၤ, တဲဝဲဒၣ်, တကူလၢန့ၣ် တဲအီၤတဘၣ်ကိၢ်တဂ့ၤ က့ၤဆှၢန့ၢ်ဆိယၤသံၣ်တဘ့ၣ်ဆူယဒ့မုၣ်အိၣ်န့ၣ် ဝံၤန့ၣ် ဟဲက့ၤစံၣ်တဘျီဃီဆူယအိၣ်န့ၣ်. ဖဲန့ၣ်ဘျီဒီး တၢ်အုးဖိဒုန့ၣ် မၤလၢမိၢ်လံၤမိၢ်ကၠီၣ် မိၢ်လံၤမိၢ်ကၠီၣ်ဒီး ကၠီထီၣ်ဒီးသံၣ်တဘ့ၣ်ဒီး မ့ၢ်ဘၣ်တဲန့ၣ် မၤဝဲဒၣ်ဒ်သိးတကူလၢတဲအီၤအသိးန့ၣ်. ဖဲန့ၣ်ဘျီဒီး တၢ်အုးဖိန့ၣ် က့ၤဟ့ၣ်လီၤဝဲဒၣ်လၢ တဲဝဲဒၣ် အဝဲဖီလ့န့ၣ် အဝဲ လုၢ်ထံဆၢကတီၢ်န့ၣ် တၢ်အုးဖိန့ၣ် လဲၤကွံာ်လီၤန့ၢ်ခိၣ်သံၣ်တဘ့ၣ်ဃဲ, တဲနကၠီဟ့ၣ်လီၤနၤ. ဝ့ၢ်တဘျီန့ၣ်နီၤ, ဖီလ့ဒုးနီၣ်သးလံနၤဧၢ, တဘျီန့ၣ် သ့ၣ်နီၣ်ဝဲ ယကၠီတၢ်ဒီး ယသ့ၣ်နီၣ်ဘၣ်ဝဲသု, ယဆိကမိၣ်သးလၢယကၠီတၢ်သံလံဟီဘၣ်ဃးသးတသံဒံးမုၢ်နၤန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲဖီလ့န့ၣ် အလုၢ်ထံဝံၤခွံထီၣ်အခိၣ်နီၤ. လၢအခွံထီၣ်အခိၣ်တထံၣ်ဃီန့ၣ် အဒိၣ်တၢ်ဂ့ၤထီၣ်ပသ့ကဒီးတဘျီဃီန့ၣ်န့ၣ် အ့ နၤဧၢ, တၢ်တဲဝဲဒၣ် တၢ်အုးဖးဒိၣ်တဒုန့ၣ်ဒုး အ့ နၤ ထိၣ်ကဲထီၣ်ညါသးလၢပှၤကညီတဘျီဃီဆှါနီၤ. တဲဟီၣ်ခိၣ်ချၢန့ၣ်နီၤ, ပှၤပိာ်မုၣ်ဂ့ၤယါန့ၣ် နဂ့ၤန့ၣ်နီၤ, နဂ့ၤဒိၣ်န့ၢ်ပှၤပိာ်မုၣ်လၢဟီၣ်ခိၣ်ချၢတကးဘၣ် နဂ့ၤဒိၣ်န့ၢ်ဒံးမုၣ်ဃါမုၣ်ဖိဒံး တဲဝဲဒၣ်. ဖဲန့ၣ်တၢ်အုးဖးဒိၣ်န့ၣ် ထိၣ်ကဲထီၣ်သးလၢတၢ်အုးဖးဒိၣ်တဒုဃီကၠီကနၤတဘျီဃီန့ၣ်. ဖဲန့ၣ်ဘျီန့ၣ် ဖီလ့န့ၣ်ဒုးမၤတဘၣ်လၢၤဘၣ်, ကဘၣ်က့ၤယၤလဲၤကွၢ်လၢနပာ်လ့ဖးထီ, ကွၢ်န့ၣ်ဒီးလ့သူလ့ကီး ကွၢ်န့ၣ်ဒီး ဃီသူဃီဂီၤခံ, ကွၢ်လၢန့ၣ်ဒီးတၢ်ဖးဒိၣ်ဖးထီလၢ ကစၢၢ်ခံကလိကျါန့ၣ် နကွၢ်ဒီး နလဲၤလီၢ်တအိၣ်လၢၤနီတပၤလဲၣ် တၢ်အံၤဒုး ကွၢ်န့ၣ်ဒီး တၢ်အုးဖးဒိၣ်, ကွၢ်န့ၣ်တၢ်အုးဖးဒိၣ်အပျဲၢ်, ပှၤယၤဒုးကဘၣ်လဲၤကဖျဲ ယကဘၣ်မၤကယၤလဲၣ်ဒုးယၤတဘၣ်လၢၤဘၣ်နီၤ. ဘၣ်တဲလၢအဖုၣ်ဘျီန့ၣ် တၢ်အုးဖိတဒုန့ၣ် က့ၤကွံာ်လီၤန့ၢ်ဒၣ်သံၣ်ကၢန့ၣ်ဝံၤနီၤ. တၢ်အုးဖးဒိၣ် ဘၣ်တဲလၢတၢ်အုးကစီၤပၤဒုန့ၣ် ထံၣ်ထီၣ်တဘျီဃီန့ၣ် တၢ်အုးကစီၤပၤတဲဒၣ် ဟ့ၣ်, နဖိသၣ်ဒုန့ၣ် ဟဲက့ၤလံနီၤ. နဟးဃုအီၣ်န့ၢ်ဆၣ်န့ၣ် ဖးယံာ်ဖးယီၤလံ. အဃိန့ၣ် ခဲကဲန့ၣ် နကဘၣ်လဲၤ ယကဘၣ်ဒုးအီၣ်နၤဒီးယလ့ဖးဒိၣ်လီၤ. ဟဲဃီ, ပှၤတဘျီန့ၣ် တၢ်အုးဖိဒုန့ၣ် ထိၣ်လီၤတဲာ်သးလၢတၢ်ခီၣ်ထံးန့ၣ် ကဲလံနၤဧၢ. စံၣ်တၢ်အုးလၢစံၣ်ဒၣ်ရဲၣ်န့ၣ် တၢ်အုးအဂၤတရၢၣ်န့ၣ် လူၤပိာ်ထွဲအီၤခံဒီးဒူၣ်လီၤ. တၢ်အုးဖးဒိၣ်ဒုန့ၣ် မၢဝဲဒၣ်တၢ်အုးအဂၤတရၢၣ်န့ၣ် လူၤဝဲဒၣ်တၢ်အုးဖိဒုန့ၣ်နၤဧၢ. ဖဲန့ၣ်လၢမ့ၢ်ဘၣ်တဲလၢအဖုၣ်န့ၣ် တၢ်အုးဖိဒုန့ၣ် ဟဲက့ၤစံၣ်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  ဟဲကိးပသ့ ကြၢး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 န့ၣ် ဟဲစံၣ်ကိးပသူတုၤလၢ တဲဝဲဒၣ် တကူလၢဒၢးခီၣ်ထံးလီၤန့ၣ် ပှၤတကူလၢဒုးဖုလီၤကၠီ တၢ်အုးဖိတဒုန့ၣ်နီၤ, ဟဲစံၣ်ညါန့ၣ် တဲဝဲဒၣ် ဟဲစံၣ်တခွ့ထီၣ်ညါဝဲဒၣ်လၢ တဲဝဲဒၣ် တကူလၢအဖံဘၣ်ခိၣ်န့ၣ် ကၠီအိၣ်ဃိဒိညါပျံၤညါဒၣ်န့ၣ် တကူလၢဒီးထုးဒီးဘီနီၣ်ထီၣ်တဘိန့ၣ် ကွၢ်လံန့ၣ် အ့ တၢ်အုးရၢၢ်ဟဲရၤလ့ၣ်နၤ, ဟဲညါဒီဂီၢ်ထံၣ်န့ၣ် တကူလၢန့ၣ် အဝဲဝံၣ်လၢဘီနီၣ်ထီၣ်တဘိန့ၣ်, လၢဝံၣ်လၢဘီနီၣ်ထီၣ်ညါန့ၣ်တဘျီဃီန့ၣ်နီၤ, အဝဲဖီၣ်ဒီးအူထံၣ်န့ၣ် တဲဝဲဒၣ်ပျၢ်အူန့ၣ် ဘၣ်ညါတၢ်အုးရၢၢ်န့ၣ် ဂၤဒုဂၤဒုတဘိတဒုတဘိတဒုတဘိနၤ, ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲလၢတကူလၢန့ၣ် အဝဲဝံၣ်ဃီၤဝဲဒၣ် အဘီနီၣ်ထီၣ်လၢအသီတကွဲး ဘီးမံနီၤဝဲကျီၢ်ထံၣ်ဂီၤန့ၣ် ကဲထီၣ်လၢဂုၢ်သီတဘိ ဂုၢ်သီတဘိ လူၤဖျးပာ်သ့ၣ်တၢ် တၢ်အုးတရၢၢ် တၢ်အုးတရၢၢ်န့ၣ် စံၣ်တမှံစံၣ်ကၠီၤကျီၤနၤ တၢ်အုးတရၢၢ်သံညါဒီဂီၢ်န့ၣ်, ဒီးလၢတၢ်အုးလၢအပျံၤတၢ်ရၢၢ်န့ၣ်ဒုးန့ၣ် တဲဝဲဒၣ်ဘၣ်ဒီးပျၢ်အူတထံၣ်တဘိတထံၣ်တဘိကျါန့ၣ် ကၢထီၣ်ခံက့ၤနီၤ, ပှၤဖဲန့ၣ်ဘျီန့ၣ် တၢ်တဲဝဲလၢတၢ်အုးဖိတဒုန့ၣ်ဒုး ပှၤပျံၤတၢ်ဖုးတၢ်န့ၣ်ညါဝဲနၤဧၢ ဖဲန့ၣ်ဘျီဒီး မ့ၢ်ဘၣ်တဲလၢတကူလၢန့ၣ် စးထီၣ်ရိးထီၣ်ကဒါဒီးတၢ်အူလၢ အဘီနီၣ်ထီၣ်တဘိန့ၣ် ကကဲထီၣ်က့ၤလၢ ဂုၢ်တဘိန့ၣ် ကကဲထီၣ်က့ၤလၢဘီနီၣ်ထီၣ်အဂီၢ်န့ၣ် အူဒီးလၢနၤအံၤနီၤ, အူရၤအူရၤဖုဂုၢ်သီ ကဲထီၣ်က့ၤလၢဘီနီၣ်ထီၣ်နီၤ, အဝဲအူလီၤဝဲဒၣ်န့ၣ်ခံထံၣ်ဝံၤန့ၣ် ဂုၢ်သီတဘိန့ၣ် ကဲထီၣ်လၢဘီနီၣ်ထီၣ်တဘိဃဲလီၤန့ၣ်, တကူလၢန့ၣ် ဖီၣ်ထီၣ်ဝဲဒၣ်ဘီနီၣ်ထီၣ်တဘိ ဟဲက့ၤထီၣ်လၢဒၢးပူၤသွါနီၤ, ဘျီန့ၣ်သံကွၢ်ဒၣ်တၢ်အုးဖိန့ၣ် တဲဝဲဒၣ် မၤသးယလဲၣ် နထံၣ်ယဒ့မုၣ်လီၤယၤ, ဒီးယတဲမ့ၢ်ချုးလၢနကၠီဟ့ၣ်လီၤနၤ တဲဝဲဒၣ် ယလဲၤဟ့ၣ်အီၤသံၣ်န့ၣ်, ဖဲန့ၣ်လီၤဒီး တကူလၢန့ၣ် သးခုထီၣ်ကီတစဲးနၤဧၢ, ဖဲန့ၣ်တကူလၢန့ၣ် တဲဝဲဒၣ်ဒ်လဲၣ်န့ၣ်, ဒ်သိးလၢယလူၤက့ၤယဒ့မုၣ်ကန့ၢ်အဂီၢ်န့ၣ် ကသ့အဂီၢ်န့ၣ်ဒုး နမၤစၢၤယၤကသ့တမံၤမံၤဧါ တဲဝဲဒၣ်, အတဲဝဲဒၣ်လၢတၢ်အုးဖိန့ၣ် တၢ်အုးဖိတဲအီၤဒီး ယမၤစၢၤနၤဒုးကီဒိၣ်မး, ဘၣ်မနုၤဃိလဲၣ် တၢ်အုးကစီၤပၤန့ၣ် အိၣ်ဒီးလံာ်ဖးဒိၣ်တဘ့ၣ်, နမ့ၢ်မၤနၢၤမၤဃၣ်ဝဲဒၣ်ဖဲ သ့ၣ်ခံပှၢ်တီၤဖဲတၢ်ဘၢဖဲနာ်က့န့ၣ်နီၤ, အဝဲမ့ၢ်တီထီၣ်ဒီးဝဲဒၣ်ဒီးနဒ့မုၣ်တဂၤဒီး လံာ်ဖးဒိၣ်တဘ့ၣ်န့ၣ် မ့ၢ်တီထီၣ်ဘျီန့ၣ်နီၤ, အဝဲဖျီလၢတၢ်လီၢ်ဂၤန့ၣ် နလူၤဃုကဘၣ်လဲၤလဲၣ် ပှၤတဲဝဲဒၣ်တကူလၢန့ၣ်လၢအဂီၢ်နာ်က့ဒုး ဆိကမိၣ်တၢ်ကီနၤဧၢ တဘျီညါအံၤဒုး, နဒ်လဲၣ်ဂ့ၤဒ်လဲၣ်ဂ့ၤ တကူလၢန့ၣ် တဲဝဲတၢ်အုးဖိဒုးန့ၣ် တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့နီၤ, ယကလဲၤလူၤက့ၤယဒ့မုၣ်တဲဝဲ ပီယခံနီၤ တၢ်အုးဖိတဲဝဲ, တၢ်အုးဖိန့ၣ်တဲ ပီနခံဘူး မ့ၢ်ပၣ်ဒီးနၤန့ၣ်, ပှၤတကူလၢန့ၣ်ဒီးဝံထီၣ်ဒီးထူၣ်မီၤစ့တဖျၢၣ်, အဝဲဝံထီၣ်ဒီး အဝဲကၠီဒီးဘီနီၣ်ထီၣ်တဘိန့ၣ်ဖျီလံနီၤ လဲၤလူၤဝဲဒၣ်ဒ့မုၣ်နၤဧၢ တဘျီန့ၣ်, ထီၣ်ကစၢၢ်လီၤကလိထီၣ်လၢသ့ၣ်ခံဝၣ်တီၤလဲၤဟးလူၤဃုအဒ့မုၣ်န့ၣ်, တၢ်အုးဖိဒုးန့ၣ် ပျးအီၤကျဲနၤဧၢ တဘျီန့ၣ်, လဲၤတုၤလၢတၢ်အုးတၢ်လီၢ်ဘျီ တၢ်အုးတရၢၢ်ဒုးတၢ်ရၤဘီရၤမုၢ်နၤဧၢ, ဖဲန့ၣ်ဘျီတကူလၢန့ၣ် ကွၢ်လီၤတၢ်အုးဖိန့ၣ် တဲဝဲဒၣ်, မၤယၤလဲၣ် ဘၣ်ထီၣ်က့ၤယၤလီၤ ကျဲရၢၢ်ဒုး, တၢ်အုးဖိတဲဝဲဒၣ် ပှၤထီၣ်လၢသ့ၣ်ခံလီၤ တဲဝဲ ပှၤထီၣ်ပျံၤမုၢ်သ့ၣ်ခံကျါန့ၣ် ထီၣ်, ပှၤထီၣ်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 တုၤလၢ သ့ၣ်ကၠီၤခံလၢန့ၣ်ဘျီဒီး ပှၤလဲၤနုာ်လၢလၢပူၤယါန့ၣ်, မ့ၢ်လၢအဂုၤအဂၤဒီးအကွဲးအကျဲတအိၣ်ဘၣ် တဲဝဲဒၣ် ပှၤလဲၤတၢ်တတီၤ ပှၤကူပှၤကညီဟဲတသ့လဲၤတသ့တက့ၤတသ့နီတဂၤဘၣ်. ဒီးတကူလၢကွၢ်တၢ်ခါဒီး မ့ၢ်ကဲဃဲၤနၤဧၢ တၢ်တခါအံၤဒုး, ဘၣ်ဆၣ်နာ်က့တကူလၢန့ၣ် တဲဘၣ်တၢ်အုးဖိဒ်အံၤနၤဧၢ, တဲဝဲဒၣ်ဒ်အံၤနီၤ, တၢ်အုးဖိဧၢ တဲဝဲဒၣ်, အံၤ ယဟ့ၣ်လီၤဝဲဒၣ်နၤ ယပျၢ်အူတဘိနီၤ, ပျၢ်အူတဘိန့ၣ် အိၣ်ဒီးတၢ်စုၣ်နီၤ တဲဝဲ, အဃိန့ၣ် က့ၤထီၣ်, နလဲၤထီၣ်တုၤလၢသ့ၣ်ကၠီၤခံန့ၣ် နဆဲးဝဲဒၣ်ပှၤ, နဆဲးဝဲနသကိးတဒု, ဖဲန့ၣ်တဲဘၣ်နသကိးန့ၣ်, တဲအီၤလၢ ဆဲးနသကိးဒီဖှဲးန့ၣ် တဲဝဲ, ဆဲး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 တုၤလၢတၢ်အုးကစီၤပၤန့ၣ် ဝ့ၢ်တၢ်အုးဖိန့ၣ်တဲ က့ၤထီၣ်ဆဲးဘၣ်ဘူၣ်လံ တၢ်ခါအံၤဒုး, နတၢ်ခါအံၤဒုး က့ၤထီၣ်ဆဲးဘၣ်ဘူၣ်လံနၤ, မ့ၢ်က့ၤထီၣ်ဒီးပှၤဖီၣ်ယၤမ့ၢ်န့ၢ်ဒုး ယဟဲလီၤလၢနအိၣ်တတုၤလၢၤဘၣ်. ဒီးတကူလၢဆိကမိၣ်ဒီးတၢ်ကီနၤတၢ်အံၤဒုး, ဖဲန့ၣ်ဘျီန့ၣ် ပှၢ်တကူလၢန့ၣ်ဒုး ကွၢ်လီၤလၢစုၣ်ဖးထီခံဃီသူခိအခံန့ၣ် တၢ်အုးစံၣ်တဒုတဒုနီၤ, အဝဲလၤထီၣ်ဒီး ပျၢ်အူတဘိန့ၣ် တွံၢ်, တၢ်အုးလီၤတဲာ်တဒု တွံၢ်, လီၤတဲာ်တဒု, အူပာ်သ့ တဲဝဲတၢ်အုးတရၢၢ်န့ၣ် လီၤတဲာ်ကလၢ်လၢသ့ၣ်ခီၣ်ထံးန့ၣ်, တကၠိဖိန့ၣ်ဒီး တၢ်အုးလၢအကျါတဒုန့ၣ် က့ၤတဲဝဲတၢ်အုးကစီၤပၤလံနၤဧၢ တဲဝဲဒၣ်, ပှၤကညီဟဲခးအီၣ်ဒၣ်လံ ပှၤကညီဟဲခးအီၣ်ပှၤလံ တဲဝဲ, ပှၤကညီတဂၤဒုးခးတၢ်ဘျၢဒိၣ်မး, ကဘၣ်မၤယါလံ, တၢ်အုးဖးဒိၣ်တဒုန့ၣ်န့ၣ်နီၤ, နၢ်ဟူထီၣ်တၢ်ကန့ၣ်တဘျီဃီဒီး ပှၤတဂၤအံၤဒုးကမ့ၢ်တၢ်ပိာ်မုၣ်တဂၤကၠီဝဲနၤဧၢ, ဖဲန့ၣ်ဒီးတၢ်အုးဖးဒိၣ်န့ၣ် ဖုလီၤကၠီနီၤ, ဖုလီၤကၠီတထံၣ်ဃီန့ၣ်နီၤ ကွၢ်လီၤဝဲဒၣ်လၢတၢ်ခီၣ်ထံးန့ၣ် တၢ်အုးဖိဒုန့ၣ် တဲဝဲဒၣ်အံၤ တၢ်ဒုန့ၣ်လီၤ တဲဝဲ တၢ်အုးကစီၤပၤန့ၣ်, ဖဲန့ၣ်ဘျီန့ၣ်နီၤ တကူလၢန့ၣ်ဒုး ကိးပသူ ကိးဃ့ဘူၣ်လီၤဝဲတၢ်အုးဖးဒိၣ်တဒုန့ၣ်လံနၤဧၢ, မ့ၢ်ဘူၣ်န့ၣ်ဖုလီၤ ဟဲလီၤ, နဟံးယဒ့မုၣ်ဒီး ဟဲဟ့ၣ်က့ၤယဒ့မုၣ် တဲဝဲ တၢ်ဖးဒိၣ်ဒုန့ၣ်လၢတၢ်ဖီခိၣ်န့ၣ် တဲဝဲ တဲဆၢလီၤက့ၤဝဲဒၣ်တကူလၢန့ၣ်, တသ့လၢၤဘၣ်, တညီလၢၤဘၣ်, နဒ့မုၣ်ဒုဒၢထီၣ်လံ, နဒ့မုၣ်န့ၣ်ဒုဒၢထီၣ်လံ. တကူလၢဒုဆိကမိၣ်လံ, ယဒ့မုၣ်ဒုဒၢထီၣ်လံဒု ဒၢထီၣ်ဒၣ်ဟီ တၢ်တဘျီညါတၢ် လီၤမၢ်ဖးယံၤဖးစၢၢ်လံယါဒု ပှၢ်တကူလၢဒုဆိကမိၣ်တဘၣ်လၢၤဘၣ်, ဒီးယဒ့မုၣ်ဒီးမ့ၢ်ဒၢထီၣ်ဒီးကဒၢထီၣ်ကဒါဝဲ, တၢ်အံၤဒုမၤတဘၣ်လၢၤဘၣ် ဘၣ်ဆၣ်သနာ်က့ဒု ယအဲၣ်ဒိးဒုးန့ၢ်ဘၣ်ဃီလၢပှၤကူပှၤကညီလီၤနၤဧၢ, လၢတၢ်အၢတၢ်သီယၤခါဒု တအဲၣ်ဒိးဒုးကဲထီၣ်ဃီလၢယဒ့မုၣ်အဝၤဘၣ်အံၤနၤ ဘၣ်ဆၣ်သနာ်က့ဒုတကူလၢတဲဝဲဒၣ်ဒ်နၤဧၢ, နမ့ၢ်ပာ်လီၤသးလၢပိာ်ခွါဒုဟဲလီၤနီၤ, ယကဒုးဒီးနၤထံၣ်တဲဝဲဒၣ်, တၢ်အၢဖးဒိၣ်ဒုန့ၣ်တဲအီၤလၢ နဒုးယၤမ့ၢ်နၢၤဒုန့ၣ် နဟံးက့ၤနဒ့မုၣ်သု တဲဝဲတဘၣ်နီတမံၤဘၣ်, နဒုးယၤမ့ၢ်နၢၤန့ၣ် ဟံးက့ၤနဒ့မုၣ်န့ၣ်, ဘၣ်ဆၣ်သနာ်က့ နဒုးယၤမ့ၢ်တနၢၤဘၣ်ဒီး ယကမၤသံနၤဒီးယကဟံးနဒ့မုၣ်လီၤ. ဖဲန့ၣ်ဒုတကူလၢတဲဒၣ် ဘူၣ်ပဲနီၤ ဘူၣ်ပဲ, နမ့ၢ်ဒုးဒီးယၤဒု ယကဒုးဒီးနၤဒၣ်ဝဲလီၤ. စးထီၣ်ဖဲန့ၣ်ဘျီဒုန့ၣ်နီၤ ပှၢ်တၢ်အၢဖးဒိၣ်တဒုန့ၣ်နာ်က့ တလိၣ်နစးဘၣ်နၤဧၢ, အဝဲန့ၣ်အိၣ်ဒီးအဖှဲးနီၤ တၢ်အၢဖးဒိၣ်တဒုန့ၣ်, ကယဲၢ်မ့ၢ်တၢ်သူဧါ, ကယဲၢ်မ့ၢ်တဲဝဲဒၣ်လၢလံာ်ကြီကြာ်နီၤ, အဝဲန့ၣ်ဒုမ့ၢ်ဝဲဒၣ်လၢတၢ်အၢဖးဒိၣ်တဒုန့ၣ်အဖှဲးခဲလၢာ်လီၤနီၤ. စးထီၣ်ဖဲန့ၣ်ဘျီဒု မ့ၢ်ဘၣ်တဲလၢတကူလၢဒု အိၣ်ဒီးတၢ်အၢဖိဒုန့ၣ် တဲဝဲဒၣ်ပှၤကဘၣ်ဒုးယၤလဲၣ်, ဒ်လဲၣ်ဒ်လဲၣ်ဒု ဟ့ၣ်ကူၣ်လိာ်သးမ့ၢ်သ့ ဟ့ၣ်ကူၣ်လိာ်ကွၢ်သးတကဲး, တကူလၢန့ၣ်တဲတၢ်အၢဖိဒုန့ၣ်, ဟ့ၣ်တၢ်အၢဖိတဲအီၤဒၣ် တၢ်ရၢန့ၣ် နကူၣ်ဘၣ်ညီညီလဲၣ်, နအူဒီးနပျၢ်အူန့ၣ် တထံၣ်တဒု နအူတနံၤတစဲး တနံၤစဲးလီၤမၢ်လၢာ်လီၤ သံလၢာ်လီၤ, အိၣ်တဲလၢအဖးဒိၣ်တဒုန့ၣ် နဘၣ်ကနိက့ၤဒီးအီၤန့ၣ်တဲဝဲ ဖဲန့ၣ်ဘျီန့ၣ် တၢ်အၢဖိဒုန့ၣ် တဲယၤဘျီတကူလၢဆိကမိၣ်လံနၤ, တၢ်ဒီးယလူၤဃုမၢတဘၣ်ဒီးဘၣ်ဒီး ယခးကနၢၤဝဲလဲၣ် တၢ်အံၤ, ဒီးတၢ်အၢတဒုဒု, တၢ်အၢကစီၤပၤတဒုဒု တမ့ၢ်ကလီကလးဘၣ် ဖးဒိၣ်တဒုဧါ, ယကွၢ်ထီၣ်တၢ်တနံၤညါဒု ဖးဒိၣ်တဒု, မ့ၢ်ဘၣ်တဲဖဲန့ၣ်ဘျီဒုဒီး တကူလၢန့ၣ် ဆိကမိၣ်တၢ်ကီထီၣ်ယံာ်လံ, ယကဘၣ်မၤက့ၤလဲၣ် နာ်က့ဒုတလိၣ်ဘၣ်နၤ, အပျဲလီၤယဂုၢ်သီတဘိဧါ, ဂုၢ်ဒုးတၢ်လၢကျိၤလၢကျါလ့မုၢ်လ့ကပၤန့ၣ် ဂုၢ်ဒုးဟးအိၣ်ဝဲသ့လဲၣ်, ဂုၢ်ဒုးလဲၤဝဲကဘၣ်သ့, သ့ၣ်ဖိဝၣ်ဖိပျံၤမုၢ်ဆီၣ်ဘိကျါတဘၢဘၢန့ၣ်ဒုး ဘျိၣ်ထီၣ်ဝဲကဘၣ်သ့ဒၣ်ဟီနၤ, ဖဲန့ၣ်ဘျီမ့ၢ်ဘၣ်တဲတကူလၢန့ၣ်နီၤ ပျဲလီၤဝဲဒၣ်ဘီနီၣ်ထီတဘိန့ၣ် တဲဝဲဒၣ်ဂုၢ်သီဧၢ, တဲဝဲဒၣ် အဝဲလဲၤဟီ, လဲၤကွၢ်ကၠူၣ်န့ၢ်ကွၢ်ယဒ့မုၣ်န့ၣ်, နမ့ၢ်တိၢ်ကီၢ်ဒီးတၢ်အၢတၢ်ဖီၣ်န့ၣ် မ့ၢ်ဘၣ်ဖျးန့ၣ်ဖျးတဲဝဲ, ကွၢ်လၢနမၤဘၣ်န့ၣ် မ့ၢ်ဘၣ်တိၢ်ဖျးန့ၣ်ဖျး, တကးဒံးဘၣ်န့ၣ်နီၤ လဲၤကွၢ်န့ၢ်ကွၢ်ယဒ့မုၣ်ဒၣ်န့ၣ် မ့ၢ်အဒၢနီၢ်ကီၢ်ဧါ, တကးဒံးဘၣ်န့ၣ် မ့ၢ်ထံၣ်ဒီးတၢ်အၢဖးဒိၣ်တဒုန့ၣ် နမ့ၢ်ဘၣ်ဖျးသံန့ၣ်ဖျးသံ, လဲၤထီၣ်ထံနီၤ, ဂုၢ်တဘိန့ၣ်ဘျိၣ်လီၤသွါ, ကဒၢလီၤမၢ်ပ့းနီၤ ဖဲန့ၣ်တဘျီန့ၣ် ဂုၢ်တဘိန့ၣ်လဲၤလံနၤဧၢ တဘျီန့ၣ်, လဲၤလဲၤဘျိၣ်ထီၣ်လၢပျံၤမုၢ်ဆီၣ်ဘိကျါ ဘျိၣ်ထီၣ်လၢဟီၣ်ခိၣ်လိၤထီၣ်လၢကစၢၢ်ဖးထီခံလိၤဘျီန့ၣ် လဲၤလၢကၢၢ်မုၢ်ကၢၢ်ကပၤ ဘျိၣ်လၢကဆၢကဆိးတၢ်ကဆံၣ်ကဆိးလၢ ပျံၤမုၢ်ဆီၣ်ဘိကျါ, ပှၢ်ဂုၢ်တဘိန့ၣ်လဲၤတပှၢ်နီၤ, လဲၤလီၤန့ၣ် လဲၤထံၣ်နီၢ်ကီၢ်ဝဲဒၣ်လၢ တဲဝဲဒၣ်တကူလၢအဒ့မုၣ်ဖီလ့န့ၣ် ဒၢပူလူကူလံနီၤတဘျီန့ၣ်, ဒီးတၢ်အၢဖးဒိၣ်တဒုန့ၣ် နာ်က့ကပီၤကပၤန့ၣ် နလဲၤမၤဘူးကလီကလးန့ၢ်ဝဲလဲၣ် နလဲၤဘျိၣ်လီၤနၤကၠိဘူၣ်ဝဲလဲၣ်နၤ, နလဲၤလီၤဒုဒၣ် အကပီၤကပၤနာ်က့တဲဝဲဒၣ် တၢ်အၢရၢၢ်န့ၣ်နၤ ကၠီဒီးဃဲကၠီဒီးနၤကၠီဒီးမတၤဒုစိယံနၤဧၢ, နလဲၤလီၤဂုၢ်တဘိတၢ်တီၢ်သံနၤဖီၣ်တၢ်ကွံလီၤနၤ, တၢ်မၢဝဲဒၣ်လၢ အဝဲလ့ဖးဒိၣ်အီၣ်နၤတဘျီဃီဒီးဝံၤလီၤဒီး တၢ်တဲလၢလ့ဖးဒိၣ်န့ၣ်နီၤ, အဝဲန့ၣ်ဂုၢ်ပျံၤအီၤနၤဧၢ, အဃိန့ၣ်ဒီးမ့ၢ်ဘၣ်တဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, ဂုၢ်တဘိန့ၣ် လဲၤထံၣ်ဝဲကၠီဒီး နာ်က့မၤတဘၣ်နီၤ, မ့မ့ၢ်လၢကျဲတဲကပိာ်တီၤန့ၣ် ဂုၢ်တဘိန့ၣ် လဲၤဖျးဝဲဒၣ်လဲၤအ့ၣ်ဝဲဒၣ် တၢ်အၢလၢကျဲန့ၣ် သံကလၢ်လံနၤဧၢ, ဖဲန့ၣ် ဂုၢ်တဘိန့ၣ် ဟဲက့ၤတုၤလၢဝဲဒၣ်လၢ အဝဲတကူလၢန့ၣ်, တုၤမ့ၢ်လၢဂုၢ်သီတဘိန့ၣ် ဟဲက့ၤတုၤလၢတကူလၢဘျီဒီး တၢ်တဲယဝဲဒၣ်တကူလၢန့ၣ် တဲဒၣ်လၢ နဒ့မုၣ်ဒုးဒၢပှၢ်လံနီၤ, အဃိန့ၣ်ဒုးဒီး ယကလဲၤဖျးသံန့ၢ်နၤလၢတၢ်အၢကစီၤပၤနာ်က့တညီဘၣ်, တၢ်အၢကစီၤပၤနာ်က့ဒီး အခီၣ်ထံးနာ်က့ဒီး အပျဲၢ်ဖိလဲၣ်လဲၣ်ဒီး ကၠီဒီးသ့ၣ်မုၣ်သ့ၣ်မုၣ်သ့ၣ်ကုာ်ကလၢ်, တကးဒံးဘၣ်န့ၣ် အံၤ လ့ဖးဒိၣ်တဘ့ၣ်ဒုးတပြဲဘၣ်နၤဧၢ, ခဲကၢဒီးယမ့ၢ်လဲၤဒုး လ့ဖးဒိၣ်တဘ့ၣ်န့ၣ် မ့ၢ်ကၠီယၤကၠီ မ့ၢ်ဖျးလီၤယၤကၠီ မ့ၢ်ယူၢ်လီၤယၤကွံာ်ဒုး ယဒ့ဝဲန့ၣ်တဲဝဲ, ဖဲန့ၣ်ဘျီဒီး အဝဲတကူလၢဒုးဆိကမိၣ်မၤတဘၣ်လၢၤဘၣ် တကူလၢန့ၣ် တကူလၢန့ၣ် စးထီၣ်အူထီၣ်ဒီးလံနီၤ, အူရၤအူရၤဖုဂုၢ်သီ, ကဲထီၣ်က့ၤလၢဘီနီၣ်ထီးဒီး တဲဝဲ ဂုၢ်သီတဘိန့ၣ် ကဲထီၣ်ဝဲဒၣ်လၢဘီနီၣ်ထီးဃဲကနၤ ဖဲန့ၣ်ဘျီန့ၣ်ယါ, မ့ၢ်ဘၣ်တဲန့ၣ်ဒုး တကူလၢဒုးဆိကမိၣ်တၢ်တဘၣ်လၢၤဘၣ်ဖးကီတဘျီညါ, ဆိကမိၣ်ဟ့ၣ် သဝီပူၤဒုးဒၣ်ပှၤကူပှၤကညီဒီဒူၣ်ဝဲ တဘၢဘၢန့ၣ်ဒုး ပကဟဲကွဲလိာ်သးဒီးပှၤကူပှၤကညီဒီဒူၣ်, ကဘၢထီၣ်ဃီ ကဘၢထီၣ်ပျိၤထီၣ်ပျိၤ, ပျိၤမုၢ်ပျိၤ, ပျိၤကၠီၤထီၣ်လၢပျိၤန့ၣ်, တၢ်ဘၣ်မနုၤဃိလဲၣ် တၢ်တၢ် ကနဲအိၣ်လၢစုကၠီၤခံ လၢသ့ၣ်ကၠီၤခံ လၢဃီကၠီၤခံဒၣ်လဲာ် ပှၤလဲၤထီၣ်သ့ဒုးဟ့ၣ် က့ၤကူက့ၤကွဲပှၤကူပှၤကညီဝဲနၤ. စးထီၣ်ဖဲန့ၣ်ဘျီန့ၣ် ယတၢ်တဲဝဲဒၣ်လၢတကူလၢ်န့ၣ်, တဲတၢ်အုးဖိန့ၣ် ပိာ်ယခံတဲဝဲဒၣ်, ယကလဲၤနၤလၢပှၤကူပှၤကညီကျါထံၣ်. စးထီၣ်ဖဲန့ၣ်ဘျီဒီး တကူလၢ်က့ၤလီၤတုၤလၢ ပှၤကူပှၤကညီကျါန့ၣ်ဒီး လၢတဝီသးပှၢ်န့ၣ်အိၣ်န့ၣ်, ပှၤတဘျီညါအံၤန့ၣ်နီၤ တဝီသးပှၢ်တၢ်ဒုးတူၢ်လိာ်ခီၣ်ဆၢဝဲဒၣ် ဖိၣ်ဃဲတကူလၢ်န့ၣ် မုၢ်မးနၤဧၢ. ဟ့ ဖိဒိၣ်ခွါဧၢ, ဖိဒိၣ်ခွါဖိၣ်ဃဲဧၢ, ဟဲက့ၤအီၣ်မ့ၤအီထံဒီးပှၤ, ပှၤဒူဖိသဝီဖိန့ၣ် ဟဲညါလၢအအိၣ်ဒီးသဝီန့ၣ်. ဖဲန့ၣ်ဘျီန့ၣ်နီၤ ဟါလီၤခီလံ, ဟါလီၤခီလံနီၤ တကူလၢ်န့ၣ် တဲဝဲဒၣ်တဝီဖိဒ်အံၤနီၤ, ယလိၣ်ဘၣ်သုတၢ်မၤစၢၤတပှၢ်ကတၢၢ်လီၤ. တဲဝဲမ့ၢ်သုမၤစၢၤယၤကသ့ဧါ, သုအဲၣ်ဒိးမၤစၢၤယၤယဧါ. ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤနၤဧၢ, မ့ၢ်နလိၣ်ဘၣ်တၢ်မၤစၢၤဒ်လဲၣ်ဒ်လဲၣ်န့ၣ် တဲယပှၤနၤဧၢ, တဲယပှၤ, နမ့ၢ်တဲယပှၤဒ်န့ၣ် ပမၤစၢၤနၤပြးပြး ကိးထံၣ်ဒဲးဖြးဖြးလဲၣ် တဲဝဲဒၣ်. ကန့ၣ်ဟီနၤ, ဖဲန့ၣ်ဒုးတကူလၢ်တဲဝဲဒၣ်ဒ်အံၤနၤဧၢ, ယဒ့မုၣ်န့ၣ်နီၤ, တၢ်အုးဖးဒိၣ်တဒုကၠီလံ. အဝဲဒၣ်န့ၣ် တၢ်အုးတဒုန့ၣ် က့ၤကၠီလၢ ဃီသူဃီဂီၤကၠီခံလၢ လ့သူလ့ဂီၤကဆိးတၢ်လီၢ်တတီၤန့ၣ်န့ၣ်, ပှၤကွၢ်ထီၣ်ဒုးတယီၤကီၢ်န့ၣ်, နာ်က့ဒုးန့ၣ် ပထီၣ်မ့ၢ်တုၤလၢဃီသူဃီဂီၤကၠီခံ ပမ့ၢ်ပိာ်ဃီ, ပမ့ၢ်ပိာ်ဃီဃီမ့ၢ်ဂ့ၤ, ပမ့ၢ်ပိာ်ဃီတိၤဒုးန့ၣ်နီၤ ပလဲၤသ့လီၤ. အဃိန့ၣ်ဒုး ယအဲၣ်ဒိးလဲၤန့ၢ်ဘၣ်က့ၤယဒ့မုၣ်နၤ. သဝီဖိရၢၢ်န့ၣ်ဒုး တဘျီန့ၣ်တဲသကိးနၤ ဟ့ၣ်ထုးထီၣ်ချံထုးထီၣ်ကွၢ်နၤ, ကၠီဒီးကွၢ်နီၤ ကၠီဒီးချံနီၤ ကတီၤထီၣ်သးဒီးပျံၤဒီးဆှီၣ် ပျံၤမုၢ်ဆှီၣ်ဘိ, ပှၤကျ့ထီၣ်ဒီးဃဲဒီးကွၢ်နီၤ, ပှၤကတီၤထီၣ်သးမူနီၤ. တဘျီန့ၣ် သဝီသးပှၢ်တဲဝဲဒၣ်, ကၠီဒီးချံမနုၤ ကၠီဒီးကျိမိၢ်ကျါန့ၣ် ကၠီဒီးကျိ ကၠီဒီးချံဒီးဝၣ်န့ၣ်, လဲၤလီၤန့ၣ် မ့ၢ်တိၢ်ကီၢ်ကယဲၢ်မ့ၢ်ဆၣ်ဖိကီၢ်ဖိန့ၣ် မ့ၢ်ဘၣ်ခးအီၣ်ဒီးပကအီၣ်, ပကအီၣ်သကိးအီသကိး ပကဖီအီၣ်တ့ၤအီၣ်, ဘၣ်ဃးလၢတၢ်အုးဝါမဲာ်တဒၣ် ပအီၣ်ဝံၣ်ကတၢၢ်ဒီး အဃိန့ၣ် မ့ၢ်တိၢ်ကီၢ်န့ၣ် ယွ့တက့ၢ်ဝဲဒၣ် ပှၤကလၤတ့ၢ်တ့ၢ်လီၤ. ပှၤဖဲန့ၣ်ဘျီဒ်န့ၣ် ကတီၤထီၣ်သးပှီၤပှီၤ ပှၤအိၣ်ဃူညါဝဲဒၣ်လၢ အဝဲတကူလၢၢ်ဖိၣ်ဃဲတကူလၢၢ်ဒီဖှဲးနီၤ. သဝီဖဲန့ၣ်ဒီသဝီ အိၣ်ဃူအီၤဒီသဝီလံ. တဘျီန့ၣ် မုၢ်ဆ့ၣ်ထီၣ်လံန့ၣ် မုၢ်ဆ့ၣ်ထီၣ်လံန့ၣ် ပိာ်လီၤလီၤသးခံပြး လဲၤသွါနီၤ, လဲၤပသ့ဝဲဒၣ်တၢ်ဘိးဘၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ, လဲၤတုၤလၢတၢ်လီၢ်တၢ်ကျဲလၢတၢ်ပာ်ပနီၣ်အလီၢ်ဖဲလၢတကူလၢၢ်အိၣ်တၢ်လီၢ် လၢတကူလၢၢ်အိၣ်ဘူးတၢ်လီၢ်ဒီး အဝဲအဒ့မုၣ်အိၣ်တၢ်လီၢ်န့ၣ်လီၤ. တဘျီန့ၣ် ပှၤကွၢ်ထီၣ်ပသ့ဃီသူဃီဂီၤတရၢၢ်တၢ်နကွၢ်န့ၣ် တယီၤကီၢ်န့ၣ်မးန့ၣ် ကွၢ်န့ၣ်ပိာ်ဖျါလၢအကၠီၤခံလီၤနီၤ. ဖဲန့ၣ်ဘျီဒုး ပှၤဒူဖိသဝီဖိသီၣ်ဒီသဝီနၤဧၢ, သီၣ်ကထူၣ်သီၣ်ဘးလီၢ်တဘျီန့ၣ် တၢ်အုးသ့ၣ်တဖၣ်န့ၣ်ဒီးပျံၤတၢ်ဖုးတၢ်က့ၤစံၣ်တၢ်မှံစံၣ်ကၠီၤကျီၤနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢ တကူလၢၢ်အဒ့မုၣ်န့ၣ်နီၤ ဘၣ်တီတီလၢအဖိအိၣ်ဖျဲၣ်ဒီးနၤဧၢ, ဒီးအဖိအိၣ်ဖျဲၣ်န့ၣ်နီၤ မ့ၢ်ဝဲဒၣ်လၢအဖိပိာ်ခွါဖိတဂၤနီၤ. ဒီးမ့ၢ်ဘၣ်တဲဖဲဘျီန့ၣ် တၢ်အုးဖးဒိၣ်တၢ်အုးကစီၤပၤဒ်န့ၣ် ကွၢ်လီၤဝဲဒၣ်အမါမဲာ်တဲဝဲဒၣ်မါဧၢ, ပှၤဒူဖိသဝီဖိဒီးဟဲလူၤက့ၤနၤလံနီၤ, အဃိန့ၣ်ဒုး မၤတဘၣ်ဘၣ်. နၤဒီးယၤဒုး နၤဒုးယကဘၣ်ကၠီဝံၤနၤလီၤနီၤ. ယကဘၣ်ကၠီဝံၤနၤလီၤ. မ့မ့ၢ်လၢနဖိတဂၤဒုး ပကၠီတသ့ဘၣ်. ဘၣ်မနုၤဃိလဲၣ်, နကၠီတသ့ဘၣ်. နမ့ၢ်ကၠီဒ်န့ၣ်နီၤ နကလီၤတဲာ်ကွံာ်ဒၣ်ဝဲ နကလီၤတဲာ်. အဃိန့ၣ်ဒုး ယဖီၣ်နၤတသ့ဘၣ်နီၤ. ယမ့ၢ်ဖီၣ်ဝဲဒၣ် လံာ်ဖးဒိၣ်တဘ့ၣ်န့ၣ်န့ၣ်နီၤ, လံာ်ဖးဒိၣ်တဘ့ၣ်န့ၣ် ကဘျ့လီၤန့ၣ် နမ့ၢ်ဖီၣ်တံၢ်ယၤန့ၣ်နီၤ, နမ့ၢ်ဖီၣ်ဒီးနဖိန့ၣ်န့ၣ်နီၤ နစုတခီဒ်န့ၣ် မ့ၢ်ဘၣ်တဲန့ၣ်နီၤ, နဖီၣ်တအါယၤဘၣ်. အဃိန့ၣ် ပၢ်သံဝဲနဖိဖဲမ့တမ့ၢ်န့ၣ်, နဖိဝဲန့ၣ်န့ၣ် ပဖိဝဲန့ၣ်နီၤ မ့ၢ်တသံဘၣ်ဘၣ်ဆၣ်နာ်က့န့ၣ် ပှၤဒူဖိသဝီဖိဟဲဟံးက့ၤဝဲန့ၣ်လီၤနီၤ. အဃိန့ၣ် ပဖိဝဲဒၣ်တသံဘၣ်နီၤ. ဖဲန့ၣ်ဖီလံနာ်က့ဒုး ပှၢ်တၢ်အဝၤန့ၣ် အဲၣ်အီၤယ့ၣ်နီၤ, အဝၤလၢတၢ်အုးဖးဒိၣ်တဒုန့ၣ် အဲၣ်အီၤယ့ၣ်နီၤ. တမ့ၢ်လၢ တၢ်မၤဒၢၣ်မၤလီၤယ့ၣ်ဒီး တၢ်အဲၣ်အီၤဒ်သိး တၢ်အဲၣ်အီၤတၢ်ကဟုကယာ်အီၤယ့ၣ်လီၤနီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ် ပှၢ်ဖီလံနာ် ကပာ်တ့ၢ်အဖိခွါဒီးနာ်က့န့ၣ် အသးဘၣ်ဒိယ့ၣ်နာ်က့ဒီး ဒ်အဝၤတဲအီၤအသိးန့ၣ်နီၤ မ့ၢ်တၢ်ကီနီၤ. အဝၤတၢ်န့ၣ် မ့ၢ်ဖီၣ်တံၢ်ဝဲဒၣ်လံာ်အဆူၣ်နီၤ, အမါတၢ်မ့ၢ်ဖီၣ်တံၢ်အယီၢ်ဒ့လီၤ အမါမ့ၢ်ဖီၣ်တခီနီၤ, လံာ်တဘ့ၣ်န့ၣ် မ့ၢ်ယူၤမ့ၢ်တဘၣ်ဂီၢ်ဘၣ်န့ၣ်နီၤ, တၢ်ဖိသၣ်န့ၣ် ကလီၤသံကလီၤတဲာ်သံခီလီၤလီၤလီၤ. အဃိန့ၣ်န့ၣ် စးထီၣ်ဖဲန့ၣ်ဘျီ မ့ၢ်ဘၣ်တဲန့ၣ်နီၤ ဖီလံန့ၣ်န့ၣ် ဒီးအဝၤတၢ်အုးဖးဒိၣ်တဒုန့ၣ် အဝဲသ့ၣ်န့ၣ်နီၤ ဒိးထီၣ်ဝဲဒၣ်လံာ်ဖးဒိၣ်တဘ့ၣ်လီၤန့ၣ် ပာ်တ့ၢ်ဝဲဒၣ်ဖိခွါဖဲန့ၣ်တဂၤန့ၣ် ယိဝဲဒၣ်ဆူပီၣ်လဲၣ်ဝါန့ၣ်လီၤ တဲဝဲဒၣ်. ပှၢ်ဖဲန့ၣ်ဘျီဒုး မ့ၢ်ဘၣ်တဲလၢတကူလၢၢ်န့ၣ်နီၤ, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ခးသ့ၣ်တၢ်အုးရၢၢ်န့ၣ် သံကလၢ်နၤဧၢ, ပှၤဖီဘၣ်တၢ်အုးညၣ်ခီခီ, အီၣ်တခီခီတဲနံၤတကိးတၢ်ခီခီ တဲတၢ်အုးခိၣ်သၣ်ခံဂၤလီၤဂာ်လၢပှၤကညီခိၣ်သၣ်ခံဂၤလဲၣ်, ဒီးအမ့ၢ်ဟးခီရၢၢ် တဲနံၤတဲအ့ၣ်တၢ်ပှီၤ ပှီၢ်, မၤတဲာ်ပှၤထီၣ်လၢ မၤတဲာ်လၢအဖုၣ်န့ၣ် ပှၤလဲၤထီၣ်ဝဲဒၣ်ဒီးပှၤကွၢ်လၢတၢ်အုးလီၢ်န့ၣ်နီၤ, တၢ်အုးဝဲန့ၣ်ယူၤလံ, တၢ်အုးဝဲန့ၣ်ဒီးလံာ်ဖးဒိၣ်, ဒိးထီၣ်လံာ်ဖးဒိၣ်ယူၤလံ. ပှၤထံၣ်က့ၤလၢတၢ်ဖိသၣ်တဂၤဟီၣ်ညါန့ၣ် အီၣ်ငွဲ အီၣ်ငွဲန့ၣ်, အါ ပှၤတဲဒုးတမ့ၢ်ပှၤဂုၤပှၤဂၤဘၣ်, ကမ့ၢ်ဝဲဒၣ် တကူလၢန့ၣ် ဒွးဝဲဒၣ်ကမ့ၢ်ဝဲဒၣ် အဒ့မုၣ်အဖိလီၤ. အဃိန့ၣ်ဒုးကမ့ၢ်ဝဲဒၣ်အဖိဒိၣ်ခွါန့ၣ်, ဖဲန့ၣ်ဘျီန့ၣ် တကူလၢဒုး ပှၤဆိကမိၣ်လံ, ယဖိဒိၣ်ခွါတဂၤဒုး ဖးတလဲဒံၣ်ထံဆးမးလံ. အဃိန့ၣ်ဒုး ကဘၣ်ယုၢ်န့ၢ်အမံၤမူနီၢ်တယုၢ်ဘၣ်သၢ ပှၤအံၤဒုး ဒီးဖဲန့ၣ်ဘျီန့ၣ် အဆိကမိၣ်ဝဲက့ၤနီၤ, မ့ၢ်ယဖိဒိၣ်ခွါတဂၤဒီး ကဘၣ်ယုၢ်န့ၢ်အမံၤဒ်လဲၣ်, ဆိကမိၣ်ဝဲ ဆိကမိၣ်ဝဲ ဆိကမိၣ်ဝဲ, အါ မ့ၢ်ယုၢ်န့ၢ်အမံၤပၢ်ဒီး တၢ်မုၢ်တၢ်အုးဒုး တပ့ၢ်ဘၣ်လံ တၢ်အံၤဒုး, ယမ့ၢ်ယုၢ်န့ၢ်အမံၤဒီးပၢ်ဒီး ယဒ့မုၣ်ဒီးအမံၤဒီးပၢ်ဒီးလၢဖီလီၤဒုး အ့ ကဲဘၣ်လံတၢ်အံၤဒုး, ယဆိကမိၣ်ဆိကမိၣ်ဝဲ ဟ့ ပိာ်ခွါလဲၣ်, ယအဲၣ်ဒိးလၢယဖိဒိၣ်ခွါမၤဒိၣ်ထီၣ်ဒုး အဝဲန့ၣ်အမံၤဒီးအကစၢ်န့ၣ် လၢကအဲၣ်ဝဲမး, အဃိန့ၣ်ဒ်သိးအဝဲန့ၣ် အမံၤနာ်က့သ့ၣ်န့ၣ် လၢဒိၣ်ထီၣ်ဒီးတထံၣ်ဃီန့ၣ်နီၤ အမံၤသ့ၣ်ပှၤကသ့ၣ်ညါအါက့ၤ, အဃိန့ၣ်လီၤမ့ၢ်န့ၣ် အဝဲန့ၣ်အမံၤနာ်က့န့ၣ် မ့ၢ်ဘၣ်တဲန့ၣ် အအဲၣ်ဒိးလၢအဝဲကဘၣ်မ့ၢ်ပှၤလၢအအဲၣ်မံၤလၢအမံၤဟူသၣ်သွါနီၤ, အဃိန့ၣ် အဝဲန့ၣ် ကိးဝဲဒၣ် အဖိဒိၣ်ခွါတဂၤမံၤလၢ ယုၢ်န့ၢ်ဝဲဒၣ်မံၤလၢစီၤအဲၣ်မံၤနီၤ. ပှၤစီၤအဲၣ်မံၤတဘျီန့ၣ်ဒုး အဝဲန့ၣ် အဖးတံၢ်ကိးန့ၢ်အမံၤလံနၤဧၢ, စးထီၣ်ဖဲန့ၣ်ဝံၤဘျီန့ၣ်နီၤ, တၢ်တဲဝဲဒၣ်လၢတကူလၢာ်န့ၣ် အဝဲန့ၣ်ကွၢ်လုၢ်ဒိၣ်ထီၣ်ဝဲဒၣ်ဖိဒိၣ်ခွါတဂၤန့ၣ် ဟဲက့ၤအိၣ်လၢ ပှၤကူပှၤကညီအသိးအကျါနီၤ, ဒီးပှၤကူပှၤကညီသ့ၣ်တဖၣ်န့ၣ်ဒီးယၤ နတၢ်တဲဝဲဒၣ်လၢပှၤ တုၤမ့ၢ်လၢပှၤထံၣ်ထီၣ်ဒီးတၢ်ဖိသၣ်လၢစီၤအဲၣ်မံၤတဂၤန့ၣ်န့ၣ် ပှၤကၠီညါလၢန့ၣ်တဂၤတနံၤ လၢန့ၣ်တဂၤတနံၤ ပှၤမုၢ်လံၤမုၢ်ပှၢ်တၢ်န့ၣ် ကၠီညါန့ၣ် ဒုးအီဝဲအနုၢ်တဂၤတနံၤ တဂၤတနံၤ တဂၤတနံၤ, ဒီးပှၤအဲၣ်အီၤရၤလံ နစီၤအဲၣ်မံၤဖိတဂၤအံၤန့ၣ် ပှၤအဲၣ်အီၤတၢ်ဒုး တဲဒၣ်ပှၤကွၢ်ညါဒီသဝီန့ၣ် တၢ်အတံၤဘၣ်ဃးလၢဖိၣ်ဃဲတကူလၢာ်တၢ် တလိၣ်ကွၢ်လၢၤဝဲဒၣ်အဖိဒိၣ်တဂၤနီတစဲးဒီး တၢ်တဲဝဲဒၣ်တဘျီန့ၣ်ယၤ ဘၣ်ဃးဝဲဒၣ်လၢတကူလၢာ်ဒီးဆိကမိၣ်လံ, ဒီးယဒ့မုၣ်တဂၤဒီးအဝၤတၢ်အုးဒီးဒုးဒီး ပလဲၤမုၢ်ချုး နာ်က့ဒီးတမ့ၢ်လီၤကီးလၢပကဒုးကီး ပကမၤသံကီးဘၣ်, တၢ်အံၤဒီးအိၣ်ဒီးဒံၣ်ဆံးဖိဆံးဒီး ဒီးဒိးထီၣ်က့ၤဒီးလံာ်ဖးဒိၣ်တဘ့ၣ်ဒီးအဝၤခံဂၤန့ၣ် ဒီးယူၤဖးထီယူၤ ဟီၣ်ကွံာ်ညီဝဲဒၣ်လၢပီၣ်လဲၣ်ဝါလၢန့ၣ်တကပၤဒီး လဲၤက့ၤဖျိဖဲလဲၣ် တၢ်အံၤဒုး, ပှၤ တကူလၢာ်န့ၣ် ဆိကမိၣ်တၢ်ဆိကမိၣ်တၢ်နာ်က့ မၤတဘၣ်လၢၤဘၣ်, တၢ်အုးဖိတဒုန့ၣ်တဲအီၤဒ်နၤဧၢ, တၢ်တဲအီၤပှၤကညီဧၢ, နဆိကမိၣ်တၢ်ကါန့ၣ်အါတက့ၢ်, ဒီးဖဲန့ၣ်နတၢ်အုးဖိတဒုန့ၣ် ဒိၣ်ထီၣ်ယံာ်လံတဘျီညါ, ဖဲန့ၣ်ဘျီန့ၣ် ဘၣ်တဲန့ၣ် တၢ်အုးဖိတဒုန့ၣ် ပိာ်ဝဲဒၣ်တကူလၢာ်ခံမးမးလီၤနၤဧၢ ဘၣ်တဲလၢအဖုၣ်န့ၣ်နီၤ, တၢ်တဲဝဲဒၣ်ဖဲန့ၣ် အိၣ်ဝဲဒၣ်ဒီးဘူးဝဲဒၣ်ဒီးကစၢ်မုၢ်ကစၢ်စီၤပၤဝ့ၢ်နၤဧၢ, ဖဲန့ၣ်ဘၣ်တနံၤန့ၣ်နီၤ, ကစၢ်စီၤပၤတဂၤနာ်က့ ဟဲဝဲဒၣ်လၢ အခူအဝ့ၢ်အဟးန့ၣ်, ဟးဒီးခ့ဒီးပှၤဒီဂီၢ်နၤဧၢ, ဟးဒီးခ့ဒီးပှၤဒီဂီၢ်လီၤန့ၣ်နီၤ, ပှၤတကူလၢာ်ဒီးကွၢ်ကစီၤပၤတဒူၣ်ဒီး ဟးပသ့ဒီးခ့ဒီးပှၤဒီဂီၢ်ဒီးလီၤဘီလီၤမုၢ်ဒီး မ့ၢ်ဟးဃုအီၣ်မဲာ်သၣ်ချံအီၣ်မ့ၢ်, မ့ၢ်ဟးမၤဂ့ၤမတၤလဲၣ်. ဖဲန့ၣ်ဘျီမ့ၢ်ဘၣ်တဲကစၢ်စီၤပၤန့ၣ် ဟဲတုၤညီဖဲအဝဲ တကူလၢာ်သ့ၣ်အိၣ်တၢ်လီၢ်ဖဲပှၤဒူပူၤသဝီပူၤဖဲန့ၣ်န့ၣ် တဘျီညါအံၤ, ဖဲလီၤန့ၣ်ကစၢ်စီၤပၤတဲဝဲဒၣ်နၤဧၢ, တဲဝဲဒၣ်ဒ်အံၤ, အါလၢ်လၢ်ဝဲသ့ၣ်တဖၣ်ဒီး ပဟးဆှၣ်ထံဆှၣ်ကီၢ်နၤဧၢ, အဃိန့ၣ်န့ၣ်ဒီး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢပဝဲဒၣ်န့ၣ်ဒီး ခဲမုၢ်ဆ့ၣ်ကီၢ်န့ၣ်န့ၣ် ပဟးဘိးဘၣ်သ့ၣ်ညါလီၤဝံၤလံ. ခဲမုၢ်ဆ့ၣ်ကီၢ်န့ၣ်နီၤ, ပှၤလၢတၢ်သ့တၢ်ဘၣ်မ့ၢ်အိၣ်ကျါန့ၣ်ဒီး လဲၤပျးထီၣ်ကီးတၢ်သ့တၢ်ဘၣ်ဖိမတၤဖိတဲဝဲ, ဒီးပဟ့ၣ်အီၤခိၣ်ဖးလီၤတိၢ်လီၤဆီဒီး ပတဟ့ၣ်ဘၣ်. ဘၣ်ဆၣ်သနာ်က့ဒီး ပှၤလၢလီၤလီၤဆီဆီဝဲလၢ အပျးထီၣ်တၢ်သ့တၢ်ဘၣ်မ့ၢ်ဂ့ၤမ့ၢ်ဝါတကျါန့ၣ်ဒီး ပကဟ့ၣ်ကီးဝဲဒၣ်ခိၣ်ဖးဒံးအကြၢးကီၢ်ကီၢ်ဒီးအဝဲသ့ၣ်သု, မ့ၢ်လီၤလီၢ်ထူတကပီၤဒီး ပကဟ့ၣ်ကီးတပီၢ်, မ့ၢ်လီၤလီၢ်ကီးလၢစ့တပီၢ်ဒီး ပကဟ့ၣ်ကီးဝဲစ့တပီၢ်. ဖဲန့ၣ်ဘျီန့ၣ်ယၤ, ဘၣ်ဃးလၢတကူလၢာ်ဒီးဆိကမိၣ်ထီၣ်လံ, နာ်က့ယဘီနီၣ်ထိးတဘိဒီးယသူသ့နၤ ဆိကမိၣ်ဝဲဒၣ်န့ၣ်. အဃိန့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တၢ်ကစၢ်စီၤပၤဟဲတဲဒၣ်န့ၣ်ဝံၤဘျီဒီး ပှၤမုၢ်ဆ့ၣ်ထီၣ်သီတနံၤခံနံၤယါန့ၣ်တၢ် ပှၤကလဲၤလီၤဒီး အါတကူလၢာ်န့ၣ်ကကတီၤထီၣ်သးဒီး တၢ်အုးဖိဒုတဲလဲၤလီၤ. တကူလၢာ်န့ၣ်တဲဘၣ်ပှၤဒူဖိသဝီဖိတဲဒၣ် ကွၢ်န့ၢ်သးဖိဒိၣ်မ့ၢ်ဂ့ၤအီၤ, ကွၢ်န့ၢ်ယၤယဖိဒိၣ်ခွါစီၤအဲၣ်မံၤအမ့ၢ်ဂ့ၤအီၤ တဲဝဲဒၣ်. အဃိန့ၣ် ယမ့ၢ်ဟဲက့ၤကၠီကီးဒီးထူတကတံၤဧါ စ့တကတံၤဧါဒုဒီး အလၢ ယကဟ့ၣ်လီၤလၢသုဒူဖိသဝီဖိခဲလၢာ်လီၤ တဲဝဲဒၣ်. အါ ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဒုမ့ၢ်ဘၣ်ကါ, ဖိဒိၣ်ခွါဖိၣ်ဃဲတကူလၢာ်, နမ့ၢ်လဲၤဒၣ်န့ၣ်ဒု ပသးခုနၤဝဲသ့နၤ. မ့ၢ်ဘၣ်တဲဘျီန့ၣ် အဝဲန့ၣ်လဲၤလီၤ. လဲၤလဲၤလဲၤန့ၣ်ယၤနီၤ တကူလၢာ်န့ၣ် ဖဲလၢအလဲၤလၢကျဲဆၢကတီၢ်န့ၣ် အဝဲဘၣ်လဲၤခီထံကျိဖးဒိၣ်တဘိနီၤ. အဝဲဘၣ်လဲၤခီထံကျိဖးဒိၣ်တဘိလီၤန့ၣ် အကွၢ်လီၤလၢထံကျိပူၤန့ၣ်နီၤ. အဝဲကွၢ်လီၤလၢထံကျိပူၤန့ၣ် ထံကျိတဘိဒုးအိၣ်ညါဂီၤဆူၣ်ကနၤ ကဲတၢ်သွံၣ်လံ. ထံကျိဒီးလၢညါကဒီး ပတထံၣ်အဂီၤကနီတဘျီလဲၣ်နီၤ. ဖဲန့ၣ်န့ၣ် တကူလၢန့ၣ် အဝဲတဲဘၣ်တၢ်အုးဒုန့ၣ် တဲဝဲတၢ်အုးဖိဧၢ, နကွၢ်က့ၤဝဲယၤထံကျိတဘိ အိၣ်ညါဂီၤဆူၣ်တခါဒုးမ့ၢ်မၤသးဒ်လဲၣ်နီၤ. တၢ်အုးဖိတဲအီၤဒီး ဝဲပတထံၣ်ဘၣ်ထံကျိဂီၤနီတဘျီယဲၢ်, နစးသံကွၢ်လၢပှၤပကကျၢၤဝဲလံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တကူလၢန့ၣ် အကိးဝဲလီၤဒီး ကလဲၤလီၤကွၢ်လၢထံကျိတဘိအနံၤတဘျီနီၤ. ဖဲန့ၣ်တကူလၢလဲၤလီၤတုၤလၢထံကျိန့ၣ် အဝဲဖီၣ်လီၤထံနီၤ, ဝဲကွၢ်ထံနၢဆှံ, ထံခါနၢဆှံနီၤ လီၤဂာ်တၢ်သွံၣ်နၤဧၢ. တကၠိဖိန့ၣ်နီၤ တၢ်တဲဝဲဒၣ်နကွၢ်န့ၣ် ထံဟဲက့ၤဒိၣ်လီၤညါနီၤ. ထံဖးညါန့ၣ်ဒိၣ်လီၤဖးညါန့ၣ် ဒိၣ်လီၤညါလၢဖးဒိၣ်လၢဖးသံန့ၣ်. ဖဲန့ၣ်နီၤ တၢ်တဲဝဲလၢတကူလၢန့ၣ် ပလဲသးပီပူၤန့ၣ် ထံဒိၣ်ကွးလီၤဒၣ်နၤဧၢ, တကူလၢန့ၣ် စံၣ်တၢ်ခွ့ထီၣ်န့ၣ် ပီပူၤန့ၣ်နီၤ. မ့ၢ်မၤဒီးတစဲးဒုန့ၣ် တဲဝဲဒၣ်ထံကွးလီၤဃုဒီးတကူလၢဒီး တကူလၢကဘၣ်သံဝဲန့ၣ် ဖဲန့ၣ်ဒု ဖဲန့ၣ်ဘျီဒုတၢ်အံၤတကူလၢပီပူၤတစဲးနီၤ ကွၢ်ဖဲန့ၣ်လဲၤဟံၣ်လၢန့ၣ် လီၤထွံလၢန့ၣ် တၢ်လီၤထွံတၢ်လီၤထွံလီၤကၠီ, အ့ၣ်နီၤ ကွၢ်ပယိၤဖးဒိၣ်သ့ၣ်တဖၣ်န့ၣ် ဟဲက့ၤဘျိၣ်လီၤနၤဧၢ. ပယိၤဖးဒိၣ်ဟဲက့ၤဘျိၣ်လီၤခံဘိ တဲဝဲဒၣ်မိၢ်တဘိဖးတဘိ. တထံၣ်ဃီန့ၣ် နကွၢ်န့ၣ်ကွးလီၤဒီး ပှၤကူပှၤကညီပှၤလီၤထွံ ပှၤဟံၣ်လီၤထွံတၢ်လီၤထွံ ပှၤကျီၢ်ပှၤနၢ်ပှၤကသ့ၣ်ကဆီလီၤထွံဒီဒူၣ်ဒီထၢနီၤ. တကူလၢန့ၣ် အဝဲန့ၣ်ဒုး ဒွးဒုးတဝီညါဒုး ကစီၤပၤတဂၤဒုးမၤက့ၤဒ်လဲၣ်. အဝဲန့ၣ် တၢ်တစူးကီးဘၣ်နီၤ, တၢ်တစူးဘၣ်န့ၣ် အထံကွးလီၤတၢ်သ့တခါန့ၣ် တၢ်လီၤဆီနီၤ. ဖဲန့ၣ်တကူလၢန့ၣ် အဝဲန့ၣ် တဘျီန့ၣ် အဝဲလဲၤဃီၤလၢကစၢ်စီၤပၤတၢ်လီၢ်တၢ်ကျဲလၢကစီၤပၤအိၣ်ပာ်န့ၣ်နၤဧၢ. ကစီၤပၤတဲဝဲဒၣ် ဟ့ တၢ်ဟဲအိၣ်သးဒုးတဂ့ၤဒိၣ်ဒိၣ်ဘၣ်နီၤ, ပယိၤမိၢ်ဒီးပယိၤဖးန့ၣ် ဟဲက့ၤဘျိၣ်လီၤဒီးလံ. အဃိန့ၣ်ဒုး ဟဲက့ၤလီၤဒ်န့ၣ် ဃိလီၤဟံၣ်ဃိလီၤဃီ ဃိလီၤတၢ်လီၢ်ဃိလီၤတၢ်ကျဲဒီဒူၣ်ဒီထၢညါဒုး ပခူဖိဝ့ၢ်ဖိ ပဒူဖိသဝီဖိသ့ၣ်တဖၣ်ဒီး ကသံလီၤစှၤဖးအါနၤဧၢ တၢ်အံၤဒုး, ကသ့ၣ်ဒီးကဆီလီၤဒီဒူၣ်ဒီထၢန့ၣ်, တၢ်တနံၤညါဒုးလၢပကမၤတၢ်ပြၢအဂီၢ်န့ၣ်ဒုး တၢ်ကီဖးဒိၣ်နၤနာ်က့ဒုး အဲၣ်ဒိးဘၣ်သးလၢပှၤလၢမ့ၢ်ကျၢၤမ့ၢ်ခီန့ၣ်နီၤ, မ့ၢ်ပာ်လီၤသးလၢပီၣ်တံၢ်ပီၣ်ခွါလၢသ့ဘၣ်န့ၣ်ဒုး ကတီၢ်ဘၣ်လၢပကဘၣ်ဒုးဝဲဒၣ်ဒီးပယိၤသ့ၣ်တဖၣ်လံနၤဧၢ ဆၢကတီၢ်ခဲဒုး တဘျီန့ၣ်နီၤ, တၢ်တဲဝဲဒၣ်လၢ တကူလၢန့ၣ် အဝဲဆိကမိၣ်လိာ်သး အါလါလါလါ, ပယိၤဒုးဒုးဒုးညီဝဲလ့နီၤ, ဆိကမိၣ်လိာ်သးန့ၣ်, ဒီးတကူလၢန့ၣ် အဝဲန့ၣ် တပာ်သးနီတမံၤလၢၤဘၣ် ကစၢ်စီၤပၤတဲဒၣ်ယဲန့ၣ်ဝံၤန့ၣ်, အဝဲလဲၤလီၤလၢ ကစီၤပၤဟံၣ်လီၢ်ခံလၢ တၢ်ဘျၢထံကျိနံၤလံန့ၣ် ကပၤန့ၣ် ကွၢ်ထံကျိတဘိဒီးဖးဒိၣ်နၤ ထံကျိတဘိဒီးဒိၣ်လီၤဖးဒိၣ်တကးဒံးဘၣ်န့ၣ်နီၤ လၢပယိၤဖီခိၣ်န့ၣ်နီၤ, ထံၣ်ဝဲဒၣ်လၢပှၤပိာ်မုၣ်ဖိတဂၤန့ၣ် ဒိးပိာ်မုၣ်ဂ့ၤတၢ်ဒုး ဂ့ၤလီၤတိၢ်ဂ့ၤလီၤဆီနီၤ. နၤဧၢ, တကူလၢထံၣ်လၢတၢ်ပိာ်မုၣ်တဂၤထံၣ်ဃီန့ၣ်မ့ၢ် တကူလၢဆိကမိၣ်ထံၣ်ဃီ, တၢ်တဂၤမ့မ့ၢ်မတၤလဲၣ်, မ့ၢ်ပယိၤအဖိမုၣ်ဘၣ်ဖုးဃီဧါ, မ့ၢ်ပယိၤကစူၤပယိၤအကစၢ်ဃီဧါ, မ့ၢ်ပယိၤအနီၢ်ဖးမုၣ်ဃီဧါ, မ့ၢ်ပှၤကူပှၤကညီ ဒိးထီၣ်ဘၣ်ဖုးလၢပယိၤခိၣ်ဃီဧါ, ကွၢ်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 ဖဲန့ၣ်တပျၢ်န့ၣ်နီၤ တကူလၢန့ၣ်ဒုး တၢ်အုးဖိဒုးန့ၣ် ဟဲကျိးခိၣ်ကျိး, တဲပှၤကညီ နကွၢ်ဒၣ်န့ၣ် အါတက့ၢ် က့ၤထီၣ်ထံဟဲဒိၣ်ထီၣ်တုၤလၢနခီၣ်ထံးလံန့ၣ်တထံၣ်ဘၣ်, က့ၤထီၣ်က့ၤထီၣ်, တၢ်အုးဒုးန့ၣ် ဘၣ်တဲအီၤဝံၤမးနီၤ. တကူလၢဒီးကွၢ်ထံလီၤလံ တၢ်ပိာ်မုၣ်တဂၤဒီး ဒိးပိာ်မုၣ်ဂ့ၤတၢ်ခါ ဟဲထီၣ်ဒီးဒ့အံၤ ဟဲထီၣ်ဒ့ဘိးဒီးယၤ, ဟဲထီၣ်ဒ့အံၤ ဟဲထီၣ်ဒ့ဘိးဒီးယၤ တၢ်တခါအံၤဒုး တၢ်လီၤတိၢ်လၢ်လီၤဆီနၤ. ဖဲန့ၣ်ဒုးကစီၤပၤဒီးအခူအဝ့ၢ်ဖဲန့ၣ် တၢ်လီၤဘျၢထီၣ်လံ, တဘျီန့ၣ်န့ၣ် မ့ၢ်ပှၤထိးဧါ ပှၤဆီဧါ ပှၤကျီၢ်ဧါ ပှၤပနၢ်လီၤဘျၢထီၣ်လံ. တဘျီန့ၣ်ဒုးကစၢ်စီၤပၤအခူအဝ့ၢ်န့ၣ်လီၤဘျၢထီၣ်လံနၤဧၢ. တၢ်တဲလၢကစၢ်စီၤပၤတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်ဒီးအဖိခွါလၢအဒိၣ်တၢ်ဂ့ၤဒိၣ်တၢ်ဝါသ့ၣ်တဖၣ်န့ၣ်, ဖဲန့ၣ်ဒုးတၢ်အုးတဒုန့ၣ် ဒဲပသ့ၣ်ဝဲဒၣ်လၢတကူလၢမဲာ်န့ၣ် သီၣ်ညါထါ တဲဝဲကံနကသံ, ဒီးမ့ၢ်နီၢ်ကီၢ်နၤ တကူလၢကွၢ်လီၤဒီးထံဒီး ထံကျိခါဒီးဃူလၢယီၢ်ဒ့လံဒီး တကူလၢကၢထီၣ်ခံတၢၢ်ထီၣ်ဒ်န့ၣ် ဖျိလၢကစၢၢ်ဒီခိၣ်န့ၣ် ဖဲန့ၣ်ဝံၤဘျီန့ၣ် တၢ်တဲဝဲဒၣ်တကူလၢန့ၣ် အသးပူၤန့ၣ် ဒုးထံၣ်ဝဲဒၣ်လၢ တၢ်ပိာ်မုၣ်လၢပယိၤ အဒိးဝဲဒၣ်ပယိၤခိၣ်တဂၤန့ၣ်န့ၣ် တၢ်ပိာ်မုၣ်တဂၤန့ၣ်အီၤ, တကူလၢဒုးဆိကမိၣ်လၢသးပူၤလံနၤ အလါလါလါ တၢ်တဂၤဒုးမ့ၢ်ကီးမ့ၢ်နၢ်ကၢ်ပှၤနီၢ်ကီၢ်ဒ်သိးပှၤကူပှၤကညီယါဒုး ယကဃ့အဲၣ်ညီတဘီတဲဝဲဒၣ်. နၤဒုးမၤတဘၣ်ဘၣ်တၢ်အံၤဒုး, ဒီးဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ တကူလၢန့ၣ်, လၢမုၢ်ဟါခီနၤဧၢ အဝဲမံန့ၣ်, မံလၢမုၢ်နၤခီဆၢကတီၢ်န့ၣ် မံမီၢ်ဝဲနၤဧၢ, တၢ်ပိာ်မုၣ်တဂၤဃီလၢအထံၣ်ဝဲဒၣ်လၢအဒိးဝဲဒၣ်ပယီၤဟီၣ်ခိၣ်န့ၣ်, တၢ်ပိာ်မုၣ်တဂၤန့ၣ်လီၤ တဲအီၤဒ်အံၤနၤဧၢ, ကၠီဧၢ ယကွၢ်နၤဒုးဂ့ၤဒီး ယအဲၣ်ဘၣ်နၤလီၤ ယသူၣ်အိၣ်သးအိၣ်နၤလီၤ ဘၣ်ဆၣ်သနာ်က့န့ၣ်နီၤ, နမ့ၢ်အဲၣ်ဘၣ်ယၤနီၢ်ကနီၢ်ကီၢ်ကီၢ်န့ၣ် နကဘၣ်ဒုးဒီးယကၠီနွံဂၤနီၤ, ယကၠီနွံဂၤန့ၣ် မ့ၢ်ဝဲဒၣ်ပယီၤအဖါနွံဘိလီၤအဃိန့ၣ်, နဒုးဒီးယကၠီမုၢ်နၢၤန့ၣ်နီၤ, ယၤဒုးယအဲၣ်နၤန့ၣ် ယကၠီအဲၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ နဒုးယကၠီနွံဂၤမ့ၢ်တနၢၤဘၣ်ဒုးန့ၣ်နီၤ, အဝဲန့ၣ်ယကၠီကအီၣ်နၤလီၤ. ဘၣ်ဆၣ်သနာ်က့ နဒုးယကၠီမုၢ်နၢၤန့ၣ်နီၤ, နၤအံၤန့ၣ် အဝဲဒၣ်ယကကဲထီၣ်လၢနဝၤလီၤ. တကူလၢမံနီၢ်ပၢၢ်ထီၣ်သးလၢမုၢ်နၤခီခွါနၤ တၢ်အံၤဒုးပယီၤဒီးလီၤပျံၤလီၤဖုးဒီး, မ့ၢ် ဒီးတၢ်ပိာ်မုၣ်ဖိတဂၤဒုး ယမ့ၢ်ဘၣ်ဒုးနီၢ်ကီၢ်ဒီးပယီၤဒုး ယကဒုးနီၢ်ကီၢ်ညီတမံၤဝဲဒၣ်နၤ, ယကဘၣ်ဃုကီၢ်တံၤဃုကီၢ်သကိးအံၤသုနၤ, တကူလၢဆိကမိၣ်ဒီးနၤ အလ တကူလၢဆိကမိၣ်ဒီးတပျၢ်ဒုး, တၢ်ပိာ်မုၣ်တဂၤဒုး ယဒုးအကၠီကနၢၤကီၢ်ဒုး ယကဘၣ်ဃ့တၢ်ဟ့ၣ်ကူၣ်တမံၤဧါ ယမ့ၢ်မံဒီးမံမီၢ်ဒီးကွၢ်ထံၣ်, မံမီၢ်ဒီးကွၢ်တၢ်မုၣ်ဂၤဒီးတဝီန့ၣ် တၢ်အံၤ, တကူလၢန့ၣ်က့ၤစးထီၣ်မံနီၤလီၤနီၤ, မံမီၢ်ဒီးတၢ်ပိာ်မုၣ်တဂၤန့ၣ်ဒီးလံနီၤ, လၢကလၤန့ၣ် တကူလၢန့ၣ် သံကွၢ်တၢ်တၢ်မုၣ်ဂၤန့ၣ်, ဒ်သိးလၢယဒုးနကၠီကနၢၤကီၢ်န့ၣ်ဒုး ယကဘၣ်မၤဒ်လဲၣ်တဲဝဲ တၢ်ပိာ်မုၣ်တဲအီၤန့ၣ်ဒုး ယတဲနၤတသ့ဘၣ် ဘၣ်မနုၤဃိလဲၣ် ယကၠီသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဖျဲးကိးဒ်နီၢ်ဂၤဒဲးလီၤ. အဝဲသ့ၣ်တဖၣ်န့ၣ် ဘၣ်ဃးလၢတၢ်ဒုးတၢ်ယၤတကပၤန့ၣ်ဒုး ဖျဲးကိးဒ်နီၢ်ဂၤဒဲးလီၤ. နအဲၣ်ဒိး နမ့ၢ်အဲၣ်ဒိးဒုးဒီးလၢခိခိၣ်ဒီးနဒုးဒီးန့ၣ် နမ့ၢ်အဲၣ်ဒိးဒုးအီၤလၢထံလာ်ဒီးနဒုးအီၤန့ၣ်လီၤ. အဃိန့ၣ်ဒုး ယဲနၤဒုး ယကအဲၣ်ဒီးနၤအဂီၢ်န့ၣ်ဒုး ယကၠီသ့ၣ်တဖၣ်န့ၣ်ဒုး တမ့ၢ်လၢအကအဲၣ်ဝဲညီညီဘၣ်နီၤ. နဒုးဒီးယကၠီမုၢ်နၢၤဒုးန့ၣ် အဝဲဒၣ်န့ၣ်ဒုး နအဲၣ်ဒီးယၤန့ၣ် ယကၠီအဲၣ်လီၤ. အဃိန့ၣ်န့ၣ် နကဘၣ်ဒုးဒီးယကၠီမုၢ်နၢၤမး. ဖဲန့ၣ်ဘျီဒုး ပှၤတကူလၢဒုး အဝဲဆိကမိၣ်ယၤနၤဧၢ OK တဘျီညါဒုး မုၢ်ဝါလံ, မုၢ်ဝါလီၤတကူလၢန့ၣ် စးထီၣ်တၢ်နံၤညါဒုး ပှၤကဘၣ်လူၤဃုသရၣ်တဂၤအံၤနၤဧၢ ယၤဒုး ကဘၣ်ဃုတံၤဃုသကိးအံၤနၤ. ပှၤစးထီၣ်မ့ၢ်လီၤတကူလၢန့ၣ်န့ၣ် အဝဲန့ၣ်ကၢထီၣ်ခံန့ၣ် တဲဝဲတၢ်အုးဖိန့ၣ် တၢ်အုးဖိဧၢ တဲဝဲဒၣ် ဘီအံၤခံနီၤ ပကဟးလီၤ. ဖဲန့ၣ်ဒုးပှၤကစီၤပၤသ့ၣ်တဖၣ်နာ်က့ဒီး အခ့အပှၤတဂီၢ်န့ၣ်ဒုး ဒီဒူၣ်ဒီထၢန့ၣ် တဲသကိးလံနၤဧၢ, တၢ်ရဲၣ်တၢ်ကျဲၤလၢတၢ်ပြၢတခါဒုး အကတီၢ်တဘၣ်ဒံးဘၣ်, အကတီၢ်ဘၣ်နာ်က့ဒုး ခီဖျိလၢထံဒိၣ်ထီၣ်တၢ်တဘၢဘၢ, ထံဒိၣ်ထီၣ်ထံလၢဘၢတၢ်တဘၢဘၢအဃိန့ၣ်နီၤ, ပမၤတၢ်ရဲၣ်တၢ်ကျဲၤတသ့ဒံးဘၣ်နၤ. ပှၤကစၢ်စီၤပၤဖဲန့ၣ်နာ်က့ ကစၢ်စီၤပၤဖိမုၣ်တဂၤခံဂၤအံၤနၤဧၢ, ဟဲလီၤဆူတဲဝဲတကူလၢကၠီဖီၣ်ဃဲန့ၣ် တဲဝဲဒၣ်ဒီး နတၢ်အုးဖိတဒုးဂ့ၤဂီၢ်လီၤ တဲဝဲဒၣ်. ဒီးနဲမး နကဟဲလၢယပၢ်တၢ်ပြၢဧါ, ဒီးတကူလၢဒီး ယဆိကမိၣ်မးကန့ၣ်န့ၣ်, နာ်က့ဒုးဒီး ဆိကမိၣ်ယဒံးအဂၤမၤဘၣ်နၤ, တၢ် နကွၢ်မး ပယီၤသ့ၣ်တဖၣ်န့ၣ် ဒိၣ်ထံဒိၣ်ထီၣ်ဒီး မၤဒိၣ်ထီၣ်ထံမၤဒိၣ်ထီၣ်နိဒီး ဟဲက့ၤလီၤဝဲအမိၢ်ပှၢ်တဘိဒီး အဖါပှၢ်တဘိဒီး ဝံၤဝဲဒၣ်န့ၣ်, အဃိန့ၣ်ဒုးဒီး နကွၢ်မး နပၢ်သ့ၣ်တဖၣ်န့ၣ် နခူနဝ့ၢ် နပၢ်ခူဝ့ၢ်သ့ၣ်တဖၣ်န့ၣ် လီၤပှဲၤလီၤပှီၤလၢာ်လံ. အဃိန့ၣ်ဒုးမၤတဘၣ်ဘၣ်. အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ပကထံၣ်လိာ်သးလၢလီၢ်ခံတပစးနီၤ တဲဝဲဒၣ်. ဖဲတကူလၢန့ၣ်ကၢထီၣ်ခံဖျီနီၤ, တကူလၢဒုးပှၤ တၢ်ပိာ်မုၣ်တဂၤဒုးကွၢ်ဂ့ၤလံနၤ, မ့ၢ်ဘၣ်တဲလၢအဖုၣ်န့ၣ် တကူလၢန့ၣ်နီၤ, အဝဲန့ၣ်ဟဲက့ၤတုၤလၢအသဝီနၤ, ဟဲက့ၤတုၤလၢအသဝီလီၤဒီး ပှၤဟဲက့ၤထံၣ်ဝဲဒၣ်အဖိဒိၣ်ခွါတဂၤန့ၣ် ဟးသ့လံဒီး ဟံၣ် တၢ်ဖိသၣ်တဂၤဒုးဒီး ချ့ကီးလီၤ. စီၤအဲၣ်မံၤတဂၤဒီးချ့ကီးလံ. ဖိဒိၣ်ခွါတဂၤဒီးနအိၣ်ဖျဲၣ်လီၤတအါလါဒံးဒီး နဟးသ့လံကီးဘျီဒုးမ့ၢ်ကီးဧါနၤ. နန့ၣ်တဲဝဲဒၣ်လၢ တကူလၢန့ၣ် ကွၢ်ဒၣ်ဖိဒိၣ်ခွါန့ၣ် ယ့ထီၣ် ယ့ထီၣ် ယ့ထီၣ်န့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ အဖိဒိၣ်ခွါတဂၤန့ၣ် ဟးလိာ်ကွဲဒီးသ့နၤဧၢ. အဖိဒိၣ်ခွါန့ၣ် ဟးလိာ်ကွဲဒီးသ့လီၤန့ၣ်, ပှၤဝဲန့ၣ် အဖိဒိၣ်ခွါန့ၣ် မ့ၢ်တဲဒၣ်န့ၣ်နီၤ တဲဒၣ်လၢတၢ်ကတိၤဒ်သိးလၢ ဒ်သိးတၢ်ကတိၤလၢအဆူၣ်သ့ၣ် တၢ်ကတိၤလၢမၤနၢၤဒၣ်လဲာ်လဲၣ်လီၤ. ဖဲဘျီန့ၣ်န့ၣ် တကူလၢတဲဘၣ်စးဝဲဒၣ်အဖိဒိၣ်ခွါဘၣ်တနံၤန့ၣ် စးဝဲဒၣ်ဖိဒိၣ်ခွါနီၤ. တဲဖိဒိၣ်ခွါစီၤအဲၣ်မံၤ, တဲဝဲဒၣ်တံၤတဲ, တံၤတံၤဒိၣ်ကသံကွၢ်နၤတၢ်တမံၤဧါ, မ့ၢ်နဟ့ၣ်ကူၣ်ယၤတံၤတံၤကဘၣ်ယၤ. ဒီးအဖိဒိၣ်ခွါတဲအီၤ, တံၤဧၢ, အရ့ဒိၣ်လၢနကဘၣ်သံကွၢ်နဖိဒိၣ်လီၤနီၤ. နသံကွၢ်နဖိဒိၣ်မ့ၢ်သ့ဒုန့ၣ် နဖိဒိၣ်စံးဆၢနၤသ့လီၤ တဲဝဲဒၣ်. အဃိန့ၣ်ဒု နကဘၣ်သံကွၢ်နဖိဒိၣ်မ့ၢ်သ့နၤ. ဖဲလီၤနဖိဒိၣ်ခွါန့ၣ် တဲဝဲဒၣ်မူနီၤ လဲၤပဲာ်ထီၣ်ဒီးစု ပှၤလီၤဂာ်ပသးပှၢ်တဂၤနၤဧၢ. ဖဲမ့ၢ်န့ၣ် အတံၤတကူလၢန့ၣ် တဲဒၣ်ဖိဒိၣ်ခွါဧၢ, ဒ်သိးလၢယဒုးဝဲဒၣ် ပယီၤကသ့ကနၢၤအဂီၢ်န့ၣ် နကဟ့ၣ်ကူၣ်ယၤကျဲယၤလဲၣ်. ဖဲန့ၣ်ဘျီန့ၣ်နီၤ, စီၤအဲၣ်မံၤန့ၣ်တဲဖါတံၢ်န့ၣ်တဲတံၢ်, အဝဲပီယခံတဲဝဲဒၣ် ယကလဲၤပျးနၤတၢ်လီၢ်တတီၤနီၤ, ယကလဲၤပျးနၤတၢ်တမံၤ ပီယခံ ဒီးအဖါတံၢ်ဆိကမိၣ်လၢ, အဖါတံၢ်, အဝဲဖါတံၢ်ဆိကမိၣ်လၢအကးကီၢ်နီၤ. အဖါတံၢ်တဲအီၤ ဖိဒိၣ်ခွါဧၢ, စီၤအဲၣ်မံၤ, နမၤတဲတြီတၢ်တဂ့ၤ ဖါတံၢ်တဲ, နဖါတံၢ်ဆိကမိၣ်တၢ်ဒီး နဖါတံၢ်ဆိကမိၣ်ထံၣ်ဃီဒီးမ့ၢ်နၤဒီး, နတန့ၢ်န့ၢ်ဒီးလီၤဒီး, ဟ့ၣ် နဟးပျးဖါတံၢ်တၢ်ဒီးကမ့ၢ်ယၤနၤ ဟ့ၣ် တဲဖါတံၢ်, ပီယခံတဲဝဲဒၣ်, နမ့ၢ်လီၢ်ကီတၢ်ပှၢ်ကတၢၢ်န့ၣ် ပီယခံနၤ. ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢစီၤအဲၣ်မံၤန့ၣ် ပီထီၣ်ကျဲတဘိတိတိန့ၣ်, ပှၤတကူလၢတပီခံလံနၤဧၢ တဘျီန့ၣ်, လဲၤပီန့ၣ် ထီၣ်ညါကစၢၢ်လီၤညါကလိ ထီၣ်ညါကစၢၢ်လီၤညါကလိတဘိဘၣ်နီၤ. ဖဲဘျီန့ၣ်နီၤ စီၤအဲၣ်မံၤန့ၣ်တဲဝဲတံၢ်တဲ, အတဲအတံၢ်ဒ်နၤ တံၢ်ဧၢ နကွၢ်ဖဲန့ၣ် လီၢ်မံဒ်သိးပှၤမံနီၤ လီၢ်မံအိၣ်ဖဲန့ၣ်တဖျၢၣ်မ့ၢ်ဧါ, လၢဘ့ၣ်ပှၢ်ဖဲန့ၣ်တဘ့ၣ်န့ၣ်ထံၣ်ဧါ, ထံၣ်ဧါတံၢ်, အၢဒီး, တကူလၢန့ၣ် တုၤမ့ၢ်လၢအဖိဒိၣ်တဲဘျီန့ၣ် အဝဲန့ၣ် တဲဆၢဝဲဒၣ်ဖိဒိၣ်ထံၣ်, ဖိဒိၣ်ခွါယထံၣ်လီၤ, အၢ, နမ့ၢ်ထံၣ်န့ၣ်, မံနီၤဖဲန့ၣ်, မံနီၤ, မံနီၤဘျၢဘျၢအီၤ, အဖိဒိၣ်တဲအီၤ, ဖဲလီၤတကူလၢန့ၣ် မံနီၤဘျၢတုၤကနၤနီၤ မံနီၤဘျၢတုၤကနၤတဘျီန့ၣ် တကၠိဖိန့ၣ် လၢတဖျၢၣ်န့ၣ်, အဝဲန့ၣ်နီၤ လၢဘံၣ်ဘၣ်ဖးလဲၢ်တဖျၢၣ်န့ၣ် ယူၤထီၣ်နီၤ, လၢဘံၣ်ဘၣ်ဖးလဲၢ်တဖျၢၣ်န့ၣ် ယူၤထီၣ်န့ၣ် စီၤအဲၣ်မံၤ တခွ့ထီၣ်န့ၣ်ညါန့ၣ် ဖီၣ်ညါဝဲဒၣ်လၢတဖျၢၣ်န့ၣ် ချုးကၠီနီၤ, ပှၢ်ဖါတံၢ်တဲအီၤဒီး ဖိဒိၣ်ခွါဧၢ, ယကလီၤတဲာ်သံအီၤ, ယကလီၤတဲာ်သံအီၤ, ဘျီန့ၣ် စီၤအဲၣ်မံၤန့ၣ်တဲဘၣ်တံၢ်န့ၣ် တံၢ်ဧၢ, ပၢ်နသးမုာ်ဂၢၢ်အီၤ နပၢ်သးမုာ်တဂၢၢ်ဘၣ် နကွၢ်လၢတၢ်ကပၤ နမ့ၢ်မ့ၢ်တလ့ၣ်လီၤ နမ့ၢ်သးမုာ်တဂၢၢ်ဘၣ်ဒုး, နလီၤတဲာ်သံလီၤနၤဒုး, မ့ၢ်ယၤဒုးယတလီၤတဲာ်သံဘၣ်နၤဒုး နလီၤတဲာ်သံလီၤ. ဖဲန့ၣ်ဘျီန့ၣ်န့ၣ် တကူလၢန့ၣ် ဘံၣ်ပသံအမဲာ်ကွံကနၤန့ၣ် အိၣ်ဃိဒိန့ၣ် ဒီးဘီနီၣ်ထီတဘိဒီးထၢၣ်ကးပြဲးတဖျၢၣ်န့ၣ်, ပှၢ်ဘံၣ်အမဲာ်ကွံကနၤဖဲန့ၣ်န့ၣ် စီၤအဲၣ်မံၤဒုးန့ၣ် တဲဘၣ်လၢတဖျၢၣ်န့ၣ်နၤဧၢ, ယူၤတဲဝဲ ယူၤ, လဲၤယူၤတုၤလၢပီၣ်လဲၣ်ဝါန့ၣ်တဲဝဲ. ဖဲန့ၣ်ဘျီဒီး ပှၤလၢတဖျၢၣ်လဲၤယူၤတုၤလၢပီၣ်လဲၣ်ဝါဆွါန့ၣ်နီၤ မုၢ်တဟဲထီၣ်ဒံးဖဲန့ၣ်, မုၢ်တဟဲထီၣ်နီတစဲးဒံးဘၣ် ဖဲန့ၣ်ဆၢကတီၢ်ဘျီဒီး ဘၣ်တဲလဲၤကၠီလီၤကၠီ. ဖဲန့ၣ်ဒုးတကူလၢတဲဝဲဒၣ်အဖိဒိၣ်ခွါန့ၣ် ဖိဒိၣ်ခွါဧၢ, နဟဲပသ့လၢပီၣ်လဲၣ်ဝါတဘ့ၣ်ချၢဃံ ပကက့ၤက့ၤကၢ်လီၤဒၣ်အံၤ. ဖဲလီၤန့ၣ် အဖိဒိၣ်ခွါတဲဝဲဒ်နၤဧၢ, တံၢ်တံၢ်ဧၢ တဲဝဲဒၣ် တဘၣ်ကိၢ်ရ့ၣ်နီၤ ယဟဲနၤတၢ်လီၢ်တၢ်ကျဲဖဲန့ၣ် ယဟဲဒ်သိးလၢနကန့ၢ်ဘၣ်ဝဲဒၣ် တၢ်ဂ့ၤတၢ်ဝါတမံၤမံၤအဂီၢ်လၢနကဒုးဝဲဒၣ်ဒီးပယိၤအဂီၢ်န့ၣ်လီၤ. ယမ့ၢ်ဟ့ၣ်နၤန့ၣ်သ့နီၤ ဘၣ်ဆၣ်သနာ်က့နီၤ ယဖုမုၢ်ဃါလၢမူခိၣ်န့ၣ် အဝဲန့ၣ် တအဲၣ်ဝဲဒၣ်လၢယကဟ့ၣ်နၤဘၣ်နီၤ. အဃိန့ၣ်ဒုးန့ၣ် ယကတဲနၤဒ်လီၤ. နလဲၤကွၢ်ဖဲန့ၣ် လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ် လဲၤထီၣ်လိၤလိလၢၢ်ဖးဒိၣ်အခိၣ်န့ၣ်, ဖဲန့ၣ်ဒုးတၢ်ကဟဲထီၣ်လၢနအိၣ် တၢ်ကဟဲထီၣ်တမံၤမံၤလၢနအိၣ်န့ၣ်လီၤ. ဖဲန့ၣ်ဒီးမ့ၢ်ဘၣ်တဲတကူလၢၢ်န့ၣ် လဲၤထီၣ်ညါန့ၣ် ပှၤအခီၣ်ညါသးန့ၣ် ကိၢ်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 နီၤ. လဲၤထီၣ်လၢလၢၢ်ဖးဒိၣ်ဖဲန့ၣ် အခိၣ်ဝံၤန့ၣ် တဲဝဲဒၣ် နကွၢ်ဖဲန့ၣ်နီၤ, ဟဲထီၣ်ညါလၢကသ့ၣ်တဒုနီၤ. ဟဲထီၣ်ညါလၢကသ့ၣ်တဒုတဘျီဃီန့ၣ်, လၢကသ့ၣ်တဒုန့ၣ် အခီၣ်ထံးန့ၣ် တဲဝဲဒၣ် နးဖးထီဟဲလီၤညါတဘ့ၣ်ကၠီကနၤ. လၢနးဖးထီတဘ့ၣ်ဟဲလီၤညါကၠီကနၤန့ၣ် တဲဝဲဒၣ် တကူလၢၢ်န့ၣ် ဖီၣ်ညါနးတဘ့ၣ်န့ၣ် ကဲချုးညါဆီနီၤ. လၢချုးဆီနီၤ တကူလၢၢ်န့ၣ် တခွ့ထီၣ်ညါလၢကသ့ၣ်တဒုန့ၣ် အခိၣ်န့ၣ်ကၠိ. ဖဲန့ၣ်ဒီးကသ့ၣ်တဒုန့ၣ် ဟဲလီၤဝဲန့ၣ်ဒီး စီၤအဲၣ်မံၤန့ၣ် ဖီၣ်ညါကသ့ၣ်တဒုန့ၣ် ကၠီကဲဘူးဆီနီၤ. ပှၤစီၤအဲၣ်မံၤန့ၣ်တဲအီၤဒ်လီၤ, တံၤတံၤဧၢ တဲဝဲဒၣ်အံၤ, နၤဒုး နဟဲဟံးန့ၢ်တၢ်ဂ့ၤတၢ်ဝါဝံၤလံ, နမ့ၢ်က့ၤဒုးဝဲဒၣ်ဒီးပယိၤဒုး ဘၣ်သ့ၣ်ဒုး ကမၤသးကလဲာ်ကလီၢ်ဒီး ဖိဒိၣ်ခွါကအိၣ်လၢနလီၢ်ခံန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် အိၣ်ဝဲဒၣ်ဖဲန့ၣ်, အိၣ်ဖဲန့ၣ်တပျၢ်လီၤန့ၣ်နီၤ, ဝ့ၢ်တၢ်ကိၢ်ထီၣ်လံ ကိၢ်ထီၣ်လံန့ၣ် စီၤအဲၣ်မံၤန့ၣ်တဲဘၣ်တံၤဧၢ, တံၤဧၢ မၤမ့ၢ်ချ့အီၤ, နမၤမ့ၢ်တချ့အီၤဒီး တၢ်မ့ၢ်ကိၢ်ထီၣ်ဒီးနၤဒီးပှၤဒီး ပကကိၢ်သံဖဲလီၤအဃိန့ၣ် မၤမ့ၢ်ချ့နီၤ. စီၤအဲၣ်မံၤန့ၣ် မၢဒီးဖါတံၢ်န့ၣ် ဒီးကသ့ၣ်တဒုန့ၣ်ဒီးနီၢ်အဝဲဒီတဘ့ၣ်န့ၣ် တခွ့ထီၣ်လၢလၢၢ်ဘ့ၣ်ဘၣ်တဘ့ၣ်န့ၣ်အခိၣ်န့ၣ်, တကၠိဖိလၢၢ်တဘ့ၣ်န့ၣ် ဟဲက့ၤယူၤဒီးတုၤဝဲလၢတၢ်လီၢ်တၢ်ကျဲလၢအဝဲသ့ၣ်ဟဲက့ၤ အဝဲသ့ၣ်ဟဲဟးထီၣ်အလီၢ်န့ၣ်, မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, တကူလၢၢ်ဒီးစီၤအဲၣ်မံၤန့ၣ်ဒုး ဟဲက့ၤဒိးဒီးကသ့ၣ်တဒုဒီးနးဖးထီတဘ့ၣ်လၢသဝီပူၤနၤဧၢ. ဖဲန့ၣ်ဘျီန့ၣ် ဘၣ်တနၤန့ၣ် တကူလၢၢ်န့ၣ် တဲဘၣ်ဖိဒိၣ်ခွါန့ၣ် ဖိဒိၣ်ခွါ, ဒုးမံမီၢ်န့ၢ်ဝဲလၢတၢ်ပိာ်မုၣ်လၢ ပယိၤအဒ့မုၣ်တဒါနၤန့ၣ်ထံၣ်တဲဝဲဒၣ်, ဒုးမံမီၢ်န့ၢ်ဝဲထံၣ်ဒ်သိးလၢယကဒုးဒီးအဂီၢ်န့ၣ်, စီၤအဲၣ်မံၤနၤန့ၣ် ဖဲန့ၣ်နီၤ တဲဘၣ်တဲတံၤတၢ်နၤန့ၣ် နမံမီၢ်လဲၣ်, နမံမီၢ်လဲၣ် တဲဝဲဒၣ်နလိၣ်နကိၢ်ဘၣ်, မံလၢမုၢ်နၤခီဘျီန့ၣ် တကူလၢၢ်န့ၣ် မံမီၢ်နီၢ်ကီၢ်နၤ, မံမီၢ်ဒီးထံၣ်ညီဝဲဒၣ်ဒီးပယီၤအဒ့မုၣ်တဒါတၢ်န့ၣ်, ဖဲမ့ၢ်လီၤလၢအကလၤန့ၣ် တကူလၢာ်န့ၣ် တကူလၢာ်န့ၣ် တဲဘၣ်ပယီၤဒ့မုၣ်တဒါန့ၣ် တဲဝဲဒၣ်ယ ready လံ, လၢနကၠီနွံဂၤန့ၣ်မ့ၢ် ready န့ၣ်, ယ ready လံ တဲဝဲဒၣ်. ဘၣ်မၤသံနကၠီမ့ၢ်တဘၣ်မၤသံဘၣ်လဲၣ်, အဝဲတဲဝဲဒၣ်န့ၣ်. ဖဲန့ၣ်ဘျီန့ၣ်နီၤ တကူလၢာ်န့ၣ်ဒီး တဲဝဲဒၣ် ပယီၤဒ့မုၣ်တဒါန့ၣ်ဘျီန့ၣ် ပယီၤဒ့မုၣ်တဒါတၢ်န့ၣ် တဲဆၢဝဲဒၣ်တကူလၢာ်ဒ်အံၤနၤဧၢ, OK နီၤ တမံၤတမံၤဒီး ဒ်လဲၣ်ဒ်လဲၣ်ဒီး ယကဘၣ်တဲဒၣ်ဒီးယဟံၣ်ဖိဃီဖိဒံးနီၤ, ယကဘၣ်တဲဒၣ်ဒီးယဟံၣ်ဖိဃီဖိမ့ၢ်ဝံၤဘျီန့ၣ်န့ၣ် ယကဒုးသ့ၣ်ညါက့ၤနၤနီၤ. ဒီးမ့ၢ်ဘၣ်တဲဖဲလၢတကူလၢာ်န့ၣ် မံနီၣ်သးမုၢ်ဝါဆါနီၤ, အဖိဒိၣ်တဲအီၤဒီး နမံမီၢ်တၢ်မနုၤလဲၣ် ဖါတံၢ်. ဒီးအဖိဒိၣ်တဲအီၤ နမံမီၢ်တၢ်မနုၤလဲၣ် ဖါတံၢ် ဖဲမ့ၢ်လီၤန့ၣ်နီၤ, မ့ၢ်ဘၣ်တဲန့ၣ်န့ၣ် တကူလၢာ်န့ၣ် တဲဘၣ်ဖိဒိၣ်န့ၣ် တဲဖိဒိၣ်ဧၢ မံမီၢ်တၢ်မုာ်လီၤ, နာ်က့ဒုးဘၣ်ခိးက့ၤတၢ်စံးဆၢလီၤနီၤ. မ့ၢ်ဘၣ်တဲဖဲမ့ၢ်လီၤန့ၣ် အဖိဒိၣ်ခွါစီၤအဲၣ်မံၤန့ၣ်တဲအီၤ တံၤဧၢ, နာ်က့ဒုး နကလိၣ်ကလိလၢ နကဒုးတၢ်န့ၣ်ဒုး နကဘၣ်စံးလိနသးဒံးနီၤ, နကွၢ်ဒီးကသ့ၣ်ဝဲန့ၣ် နဆိကမိၣ်ကသ့ၣ်ကလီကလီတမ့ၢ်ဘၣ်. ကသ့ၣ်ဝဲန့ၣ် နမ့ၢ်မၢအယူၤဒီးအယူၤလီၤ အဒံးဆ့ထီၣ်လီၤ, နမ့ၢ်တဲယူၤတဂ့ၤဒီးအဒံးဆ့လီၤမးလီၤ. ပှၢ်တဘျီန့ၣ် စီၤအဲၣ်မံၤန့ၣ် သိၣ်လိက့ၤလၢဖါတံၢ်နၤဧၢ, သိၣ်လိဝဲဖါတံၢ်တကူလၢာ်န့ၣ်, ပှၢ်တကူလၢာ်န့ၣ် စံးလိသးမူနီၢ်လီၤနၤဧၢ, လၢကဒုးဒုးပှၤကညီကနၢၤအဂီၢ်ဒ်သိးလၢကန့ၢ်ဘၣ်ပှၤဒ့မုၣ်တဒါအဂီၢ်န့ၣ်, ပှၢ်စံးလိသးတပှၢ်နီၤ. ဖဲန့ၣ်ဘျီဒီးပှၢ် တဲဝဲတကူလၢာ်န့ၣ်နီၤ, တုၤမ့ၢ်လၢဒိးထီၣ်ဘၣ်ကသ့ၣ်တဒုန့ၣ်တထံၣ်န့ၣ် ကသ့ၣ်ဝါတဒုန့ၣ်တထံၣ်နီၤ, တဲယူၤဒီးကသ့ၣ်တဒုန့ၣ်ယူၤလီၤနီၤ, လၢ ဟဲက့ၤကၠီၣ်လီၤဒီး တဲဝဲဒၣ် ယူၤလီၤတဂ့ၤဒီးကသ့ၣ်တဒုန့ၣ် အဒံးဆ့လီၤမးလီၤနီၤ. ပှၢ်ဖဲန့ၣ်ဘျီန့ၣ်ယါနီၤ တကူလၢာ်ဒီးတဲဘၣ်ဖိဒိၣ်ခွါန့ၣ် ဖိဒိၣ်ခွါဧၢ, ဝဲဒီးကတီၤသးလၢယကဒုးဝဲဒၣ်ဒီး အဝဲပယီၤဖးနွံဘိန့ၣ်လၢယကန့ၢ်ဘၣ်ပှၤဒ့မုၣ်တဒါအဂီၢ်န့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ တုၤမ့ၢ်ဝဲဒၣ်လၢတကူလၢာ်န့ၣ်န့ၣ်, တုၤမ့ၢ်လၢအဝဲထံၣ်ဝဲဒၣ်လၢ ပယီၤနွံဘိ ပယီၤဖးနွံဘိအဒ့မုၣ်တဒါန့ၣ်နီၤ, ပှၢ်သူၣ်အိၣ်သးအိၣ်ဝဲဒၣ်နၤဧၢ တဘျီန့ၣ်ဒီး, ဒီးမ့ၢ်ဘၣ်တဲတကူလၢာ်န့ၣ် အဖိဒိၣ်ခွါလၢစီၤအဲၣ်မံၤန့ၣ်အီၤ, လဲၤဃုန့ၢ်စၢၤဝဲဒၣ်တၢ်ဂ့ၤတၢ်ဝါဒ်သိးလၢ နးဖးထီတဘ့ၣ်နီၤ, ဒီးကသ့ၣ်ဖးဝါတဒုန့ၣ်, ဖဲန့ၣ်အဝဲဟဲက့ၤတဘျီန့ၣ်ဒီး ပှၢ်အဖိဒိၣ်ခွါန့ၣ်တဲအီၤလၢဖါတံၢ်ဧၢ တဲဝဲဒၣ်, တုၤမ့ၢ်လၢနကတဲာ်ကတီၤသးလၢနကဒုးဝဲဒၣ်ဒီးပယီၤဖးနွံဘိန့ၣ် ဆၢကတီၢ်ဘၣ်လံအဃိန့ၣ်န့ၣ်နီၤ, သ့ၣ်မုၢ်နံၤဖးမုၢ်သီနီၤ. ဒီးဖဲန့ၣ်အဝဲန့ၣ်လဲၤသ့ၣ်မုၢ်နံၤဖးမုၢ်သီနီၤ, မ့ၢ်ဘၣ်တဲန့ၣ်လၢတဲဝဲ ပယီၤဖးနွံဘိအဒ့မုၣ်တဒါန့ၣ်, အါတဘျီန့ၣ် အဝဲန့ၣ် တဲဘၣ်ဝဲဒၣ်အကၠီပယီၤဖးနွံဘိန့ၣ်နီၤ. ပယီၤဒ့မုၣ်တဒါန့ၣ်နီၤ, အဝဲတုၤမ့ၢ်လၢအဝဲန့ၣ်က့ၤတဲဘၣ်ဝဲဒၣ်အကၠီပယီၤဖးနွံဘိဖဲန့ၣ်ဝံၤဘျီန့ၣ်န့ၣ် ပှ့ၢ်အဝဲသ့ၣ်တဖၣ်န့ၣ်ဒုး တဲလိာ်သးလံနၤဧၢ, တဲကတီၤထီၣ်သးဘၣ်ဂီၢ်နီၤ, တဲဝဲဒၣ်လၢ ပှၤခိခိၣ်ဖိဒီးလၢကဒုးပှၤအဂီၢ်ဒီးတမ့ၢ်တၢ်ညီဘၣ်, ဒီပုၢ်ဝဲၢ်ခွါနွံဂၤန့ၣ် တဲသကိးတၢ်နီၤ. ဖဲန့ၣ်ဘျီန့ၣ် တဲသကိးတၢ်ဘျီန့ၣ်ဒုး မ့ၢ်ဘၣ်တဲန့ၣ် အတဲဘၣ်ဝဲဒၣ်ဒ့မုၣ်တဒါလၢ မ့ၢ်ဘူၣ်ဒီး အမ့ၢ်ဘူၣ်ပှၤနီၢ်ကီၢ်ဒီး ပကယါဝဲသ့ တဲဝဲဒၣ်. အဃိန့ၣ် လဲၤတဲကျၢၤန့ၢ်ပှၤ တဲဝဲဒၣ်. ဒီးပမ့ၢ်ၡိန့ၣ်န့ၣ် ပမ့ၢ်ဃၣ်န့ၣ်မး, ပဝဲဒီပုၢ်ဝဲၢ်ခွါနွံဘိန့ၣ် ပမ့ၢ်ဃၣ်န့ၣ်နီၤ, လိၣ်တလိၣ်ဘၣ်. ပှၤဝဲန့ၣ်ဒုး အမ့ၢ်အဲၣ်နၤနာ်က့န့ၣ် ဒ့မုၣ်တဒါဧၢ တဲဝဲဒၣ်, အကွၢ်အလုၢ်အီၣ်နၤကကဲ, လုၢ်အီၣ်နၤကသ့လီၤ တကးဒံးဘၣ်န့ၣ်နီၤ. အဝဲနာ်က့မ့ၢ်လၢဒုၣ်အဒါဖဲကြၢးန့ၣ်န့ၣ် မၤဝဲနၢၤလီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ အဒ့မုၣ်တဒါန့ၣ် ကွၢ်ထီၣ်ဝဲဒၣ်ကၠီပယီၤန့ၣ်နွံဘိန့ၣ် တဲဝဲဒၣ်, ကၠီသ့ၣ်ဧၢ တဲဝဲဒၣ်, အဃိန့ၣ်ဒီး နကသ့ၣ်မုၢ်နံၤဖးမုၢ်သီလၢနကဒုးဒီးရှံလဲၣ်, တဲကယၤနီၤ ယကတဲကျၢၤန့ၢ်နၤန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢပယီၤနွံဘိန့ၣ် တဲဘၣ်ဒ့မုၣ်တဒါလၢ ဝဲဒၣ်ပကတဲာ်ကတီၤသးထီဘိလီၤ တဲဝဲဒၣ်. အဃိန့ၣ်ဒီး အမ့ၢ်အဲၣ်ဒိးဘၣ်သးလၢခိခိၣ်န့ၣ် ပကလဲၤဒုးအီၤလၢခိခိၣ်, အမ့ၢ်အဲၣ်ဒိးဟဲဒုးဘၣ်သးလၢ ပီၣ်လဲၣ်ပူၤလၢပအိၣ်တၢ်လီၢ်န့ၣ်နီၤ, ပကဒုးအီၤလၢပီၣ်လဲၣ်ပူၤလၢထံကျါန့ၣ်လီၤ. အါ, စးထီၣ်ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ပယီၤဒ့မုၣ်သဒါန့ၣ်နီၤ, အဝဲန့ၣ်ဘၣ်တနံၤန့ၣ်နီၤ, ဘၣ်တနံၤန့ၣ် ဒုးမံမီၢ်ဝဲဒၣ်လၢ တကူလၢာ်န့ၣ်, ဒုးမံမီၢ်ဝဲဒၣ်တကူလၢာ်လၢတဲဝဲဒၣ်လၢ ကၠီဧၢ တဲဝဲဒၣ်, ယကၠီသ့ၣ်တဖၣ်န့ၣ်ဒုးကတဲာ်ကတီၤသးလၢနဂီၢ်လံ တဲဝဲဒၣ် လၢကဒုးဒီးနၤန့ၣ်. အဃိန့ၣ်ဒုး နကဒုးလၢခိခိၣ်မ့ၢ်လၢထံလာ်လဲၣ်နီၤ. ပှၤတကူလၢာ်ဒီးအဝဲန့ၣ် လၢတၢ်မံမီၢ်ဝဲန့ၣ် တဲကျၢၤဝဲယ့ၢ်လီၤနၤဧၢ. ဝဲဒၣ်လၢထံလာ်ဒီး ပလဲၤဒုးနၤဒုးတသ့ဘၣ်နီၤ, ဘၣ်ဆၣ်သနာ်က့ဒီး ပကဒုးနၤလၢခိခိၣ်တကပၤမး. မ့မ့ၢ်လၢခိခိၣ်တကပၤဒီး ယကတီၤသးလၢနကၠီသ့ၣ်တဖၣ်အဂီၢ်န့ၣ်လံနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ပယီၤဒ့မုၣ်သဒါန့ၣ်နီၤ, အဝဲန့ၣ် တဲဘၣ်အကၠီဝဲဘျီန့ၣ် အကၠီသ့ၣ်တဖၣ်န့ၣ် အကၠီခွါန့ၣ်နွံဘိနွံဂၤန့ၣ်နီၤ, အဝဲသ့ၣ်ကတဲာ်ကတီၤနီၣ်ညီသးမူနီၢ်န့ၣ်, ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢအအိၣ်စ့ၢ်ကီးဝဲဒၣ်ဒီးအမိၢ်ဒီးအပၢ်ဒံးနီၤ, ဖဲန့ၣ် ပယီၤဒီပုၢ်ဝဲၢ်ခွါနွံဘိဒီးဒ့မုၣ်တဒါန့ၣ် အိၣ်စ့ၢ်ကီးဝဲဒၣ်ဒီးအမိၢ်အပၢ်ဒံးနီၤ. ဒီးတၢ်တဲဝဲဒၣ်လၢအမိၢ်အပၢ်န့ၣ် မ့ၢ်ဝဲဒၣ်ပှၤထံလာ်ဘၣ်ဃးလၢ ကစီၤပၤလၢထံလာ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒီး ကဲဝဲဒၣ်ပှၤလၢအခိၣ်ဒိၣ်ကတၢၢ်လီၤနီၤ. ဘၣ်ဃးလၢညၣ်ဖိမ့ၢ်ဂ့ၤ လၢဆၣ်ဖိကီၢ်ဖိအကျါလၢထံလာ်သ့ၣ်တဖၣ်န့ၣ်န့ၣ်, အဝဲသ့ၣ်န့ၣ်ကဲဝဲဒၣ်ပယီၤအဖးဒိၣ်, ပယီၤအခိၣ်ဒိၣ်ကတၢၢ်လီၤနီၤ. အမိၢ်ဒီးအပၢ်န့ၣ် မ့ၢ်ဝဲဒၣ်နီၢ်ပၤမုၣ်ဒီးကစီၤပၤန့ၣ်လီၤ. ဒီးမ့ၢ်ဘၣ်တဲန့ၣ်လၢအပၢ်န့ၣ် တုၤမ့ၢ်ဝဲဒၣ်လၢအဖိသ့ၣ်တဖၣ်န့ၣ် အဝဲသ့ၣ်ညါထွဲဒၣ်အဖိသ့ၣ်တဖၣ်န့ၣ် လၢကဟဲဒုးဝဲဒၣ်ဒီးပှၤခိခိၣ်တဘျီညါန့ၣ်နီၤ, တဲဝဲဒၣ်အပၢ်လၢ ပယီၤကစီၤပၤန့ၣ် ကိးဖှိၣ်ဝဲဒၣ်အဖိခွါနွံဂၤဒီးအဖိမုၣ်တဒါန့ၣ်, ကိးဖှိၣ်ဝဲဘျီဒီး အဖိခွါနွံဂၤဒီးအဖိမုၣ်တဒါန့ၣ် လဲၤဝဲဒၣ်န့ၣ် တဲဝဲဒၣ်, လဲၤဝဲဒၣ်လၢအပၢ်ခီၣ်ထံးဘျီန့ၣ် အပၢ်တဲအီၤဒ်အံၤနၤဧၢ, ဖိမုၣ်ဧၢ, ဖိမုၣ်တဒါဧၢ, နဲဒၣ်န့ၣ် နမ့ၢ်နဒၣ် နဒီပုၢ်ဝဲၢ်ခဲလၢာ်အကျါန့ၣ် နမ့ၢ်နဒၣ်ပှၤတဂၤလၢပှၤအဲၣ်အီၤဒိၣ်ကတၢၢ်လီၤ. အဃိန့ၣ်နဲဒၣ်န့ၣ်နီၤ, နကမၢဝဲဒၣ်နကၠီလၢကဒုးဒီးတၢ်ပိာ်ခွါတဂၤန့ၣ်န့ၣ်နီၤ, အဃိန့ၣ်န့ၣ် မ့ၢ်တၢ်ပိာ်ခွါတဂၤန့ၣ်မ့ၢ် အဒိၣ်ဒၣ်မၤဂီၤသးဒ်လဲၣ်, အကကျၢၢ်ကခီဂီၤထဲလဲၣ်, အဒုးနကၠီသ့ၣ်တဖၣ်န့ၣ်ကနၢၤယၤနီၤ. အလၤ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 , အဝဲဒၣ်န့ၣ် ကွၢ်ထီၣ်ဝဲဒၣ်အပၢ်သ့ၣ်တဖၣ်, အပၢ်အမဲာ်ဒီးအကၠီသ့ၣ်တဖၣ်န့ၣ် အမဲာ်တဲဝဲဒၣ်လၢ ပှၤပိာ်ခွါတဂၤန့ၣ်ဒုးလၢယဂီၢ်န့ၣ်ဒုး စးထီၣ်မ့ၢ်မုၢ်တနံၤဖဲယထံၣ်ဘၣ်အီၤန့ၣ်နီၤ, ယသးအိၣ်အီၤလီၤ. မိၢ်ဧၢ, ပၢ်ဧၢ, ကၠီသ့ၣ်ဧၢ, အဃိန့ၣ်ဒုးဒီး အဒုးဒီးသု မ့ၢ်နၢၤဂ့ၤတနၢၤဂ့ၤနာ်က့န့ၣ် တဘၣ်မၤသံအီၤတဂ့ၤ တဲဝဲဒၣ်. ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲန့ၣ် ဘၣ်ဃးဝဲဒၣ်လၢတဲပယီၤ ဒီပုၢ်ဝဲၢ်ခွါနွံဘိန့ၣ်ဒုး တဲဘၣ်ဒ့မုၣ်တဒါဒ်အံၤနီၤ, အဒုးပှၤမ့ၢ်တနၢၤဘၣ်, အဒုးပှၤမ့ၢ်တနၢၤဘၣ်ဒုးန့ၣ် ပအဲၣ်ပပျဲအဲၣ်ဒီးနၤတသ့ဘၣ်နီၤ. အပၢ်စ့ၢ်ကီးတဲဝဲဒၣ်န့ၣ်လီၤ. ဖိမုၣ်တဒါဧၢနီၤ, နကၠီနွံဘိအံၤဒီး အဒုးနကၠီနွံဘိမ့ၢ်တနၢၤဘၣ်န့ၣ်နီၤ, အဝဲန့ၣ်ဒုး ပပျဲအဲၣ်ဒီးနၤတသ့ဘၣ်. ဘၣ်မနုၤဃိလဲၣ်, လၢကဒီသဒၢနၤအဂီၢ်န့ၣ်နီၤ, တမ့ၢ်တၢ်ညီဘၣ်. နမ့ၢ်လဲၤအိၣ်ဘၣ်လၢခိခိၣ်န့ၣ်နီၤ, တၢ်ကိၢ်တၢ်ဂီၤန့ၣ်ကအါနီၤ. အဃိန့ၣ်န့ၣ် တကးဒံးဘၣ်န့ၣ် အဝဲန့ၣ်ခိခိၣ်န့ၣ်နီၤ အိၣ်စ့ၢ်ကီးဒီးဒုၣ်ဒါကလုာ်ကလုာ်အဃိန့ၣ်န့ၣ်နီၤ, အဝဲန့ၣ်ဒုးတမ့ၢ်လၢအလုၢ်အီၣ်နၤတပှဲၤဘၣ်နီၤ. အဃိန့ၣ်ဒုးအဒုးနကၠီသ့ၣ်တဖၣ်မ့ၢ်တနၢၤဘၣ်န့ၣ်နီၤ, ပပျဲအဲၣ်ဒီးနၤတသ့ဘၣ်. ဖဲန့ၣ်ဘျီဒုး အဝဲန့ၣ်တဲဝဲလီၤတမံၤလီၤ. နာ်က့မၤသံသးတၢ်တဂ့ၤ, မၤသံဝဲဒၣ် အဝဲတၢ်ပိာ်ခွါတဂၤန့ၣ်တဂ့ၤနီၤ. ဖဲန့ၣ်ဘျီဒီး အဒ့မုၣ်တဒါန့ၣ် တဲဒၣ်ယဲန့ၣ်ဝံၤလီၤ အကၠီသ့ၣ်တဖၣ်န့ၣ် နာ်က့ဒုးကတီၤထီၣ်သးလံ တဘျီန့ၣ် ကတဲာ်ကတီၤထီၣ်သးဒီဖှဲးဘျီန့ၣ်န့ၣ် မ့ၢ်ဘၣ်တဲတၢ်တနံၤညါန့ၣ်န့ၣ်နီၤ, ကစီၤဘၣ်ဃးလၢထံလာ်ပယီၤကစီၤပၤဖိမုၣ်တဒါန့ၣ် အဝဲဟဲလီၣ်ဖျါထီၣ်သးလၢခိနီၤ. ဟဲထီၣ်လၢခိဘျီန့ၣ် ဟဲဝဲဒၣ်လၢတကူလၢၢ်န့ၣ် တဲဝဲဒၣ်လၢကၠီဧၢ တဲဝဲဒၣ်, တဘျီဒုးနကတီၤနသးမ့ၢ်ဘၣ်ဂီၢ်န့ၣ်နီၤ, အဝဲခဲမုၢ်ဆ့ၣ်န့ၣ်ဒုး ယကၠီနွံဂၤန့ၣ်န့ၣ် ကဟဲထီၣ်ဒီးကဒုးဒီးနၤလီၤ. ဖဲန့ၣ်တကူလၢၢ်ဒီး အဖိဒိၣ်ခွါစီၤအဲၣ်မံၤန့ၣ်, မ့မ့ၢ်လၢစီၤအဲၣ်မံၤန့ၣ် ကွၢ်တၢ်တံၤမဲတကူလၢၢ်န့ၣ် တဲဝဲဒၣ်တံၤဧၢ တဲဝဲဒၣ်, နဘၣ်ကိၢ်ရ့ၣ်နီၤ ဖိဒိၣ်ဒုးတဒုးစၢၤနၤဘၣ်အီၤ. နတၢ်လီၤကီဒီးနကစၢ်န့ၣ် နကစၢ်ဘၣ်မၤလီၤ. အဃိန့ၣ် နဲဒ်သိး ယလဲၤဟံးန့ၢ်စၢၤနၤဖးထီဝံၤလံ. ယလဲၤဟံးန့ၢ်စၢၤဝဲဒၣ်နၤ ကသ့ၣ်ဝါယူၤ ကသ့ၣ်ဖးဝါယူၤတဒုန့ၣ်ဝံၤလံ. အဃိန့ၣ်န့ၣ် ဘၣ်ဃးလၢနၤအံၤဒုန့ၣ်နီၤ, နဒုးတၢ်န့ၣ်ဒုး ယတလိၣ်ဒုးစၢၤနၤလၢၤဘၣ်. အဃိန့ၣ် နကစၢ်နာ်က့နကျၢၤလံနီၤ. ဒီးယသိၣ်လိနၤန့ၣ် တၢ်ဖးအါလံအဃိန့ၣ်ဒုး ယဆိကမိၣ်သးလၢနဒုးကနၢၤလီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် မုၢ်ဆ့ၣ်ထီၣ်လံ, မုၢ်ဆ့ၣ်ထီၣ်လံန့ၣ်နီၤ, ပှၤစီၤအဲၣ်မံၤဒုး ကွၢ်စူၣ်အတံၤလံနၤဧၢ, အကွၢ်စူၣ်အတံၤဖိၣ်ဃဲတကူလၢၢ်န့ၣ်, ပှၤတံၤတဂၤဒုးမံတန့ၢ်လၢၤဘၣ်နၤဧၢ, တၢ်ထံၣ်ဘၣ်ဒီး ပှၤဒ့မုၣ်တဒါပျၢ်တနံၤညါန့ၣ် အဝဲမဟါကတနံၤန့ၣ် ထံၣ်ဘၣ်ပျၢ်ဒီးပှၤဒ့မုၣ်တဒါဘျီဒုး တၢ်အိၣ်ဝဲတသ့အိၣ်ဝဲတဘၣ်လၢၤဘၣ် ခိးဒုးပှၤကၠီလံနၤဧၢ. တဘျီန့ၣ်ဒုးတကူလၢၢ်န့ၣ် လဲၤခိးလီၤပှၤခိၣ်န့ၣ် လၢမဲာ်မုၢ်ခိၣ်ဖးလဲၢ်တဲဝဲဒၣ် ဖဲန့ၣ်တဲဝဲဒၣ်, မဲာ်မုၢ်ခိၣ်ဖးလဲၢ်တဘ့ၣ်န့ၣ် တၢ်ပျီလံပျီလဲၢ်နီၤ, နကွၢ်ဘၣ်ညါန့ၣ် မုၢ်ဟဲထီၣ်လံ, မုၢ်ကိၢ်လီၤလံ, ကယီကယီနီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဝဲလၢနကွၢ်ပီၣ်လဲၣ်ပူၤန့ၣ် ထံဟဲလၢာ်ထီၣ်လံ ဟၢ ဟၢ ဟၢနီၤ. ထံဟဲလၢာ်ထီၣ်ဖးဒိၣ် ဖးဒိၣ်တပျၢ်န့ၣ်နီၤ, ပယီၤဖးဒိၣ်ပၢၢ်ထီၣ်တဘိ ထံလၢာ်ထီၣ်ဒီး ဟၢ ဟၢ ဟၢ, ဖဲန့ၣ်ပယီၤဖးဒိၣ်ဟဲပၢၢ်ထီၣ်တဘိ, ဟဲပၢၢ်ထီၣ်ဝဲဒၣ်န့ၣ် ဟဲပၢၢ်ထီၣ်ဝဲဒၣ်နွံဘိန့ၣ်, ပယိၤဖးဒိၣ်ဟဲပၢၢ်ထီၣ်နွံဘိဖဲန့ၣ် ဆၢကတီၢ်ဘျီန့ၣ်နီၤ စီၤအဲၣ်မံၤဒုးကွၢ်ဃီၤဝဲဒၣ်တံၤဖိၣ်ဃဲတကူလၢာ်န့ၣ်, ဖါတံၢ်ဧၢ, မၤဟူးမၤဂဲၤထီၣ်ကီးနကသ့ၣ်ဒီး တဲဝဲ, မၤဟူးမၤဂဲၤထီၣ်နကသ့ၣ်ဖိကဒံကဒါဒီး ထုးထီၣ်ဃာ်နနးဖးထီတဘ့ၣ်န့ၣ် ဘၣ်လံ တဲဝဲဒၣ်. တဘျီန့ၣ်န့ၣ် တၢ်တဲဝဲဒၣ်လၢတကူလၢာ်န့ၣ်နီၤ ထုးထီၣ်ညါနးဖးထီတဘ့ၣ်န့ၣ်န့ၣ် စွဲကနၤတဘျီဃီန့ၣ်နီၤ, တဲဝဲနီၢ်ဖိမံၤဖိအိၣ်ဖဲအကပိာ်ကပၤထီၣ်န့ၣ် တဲညါဖြါ ဖးလဲၢ်တကဝီၤနီၤ, ဝ့ၢ် တကူလၢာ်န့ၣ်နီၤ ဖုးဘၣ်ညါသးတဘျီဃီလီၤနၤ, နးတဘ့ၣ်ဒုးနးလီၤဆီနၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤတၢ်တဲဝဲဒၣ်နကွၢ်လၢပီၣ်လဲၣ်ပူၤန့ၣ် ပယိၤဖးဒိၣ်ပၢၢ်ထီၣ်ဒီးခံဘိလၢပီၣ်လဲၣ်ခၢၣ်သးန့ၣ်နီၤ. ဖဲန့ၣ်ဒုးမ့ၢ်ဝဲဒၣ်လၢ အဝဲပယိၤနွံဘိအဒ့မုၣ်တဒါဒီးအမိၢ်ဒီးအပၢ်န့ၣ်လီၤ. ဖဲန့ၣ်နာ်က့န့ၣ် တၢ်တဲဝဲဒၣ်လၢ အဝဲပယိၤဒ့မုၣ်တဒါန့ၣ် လၢအပၢ်ကပၤန့ၣ်ဒီးအမိၢ်ကပၤန့ၣ် ဆ့ၣ်နီၤဃဲကနၤနီၤ. ဖဲန့ၣ်ဒုးကွၢ်ဒီးဒၣ်လံနၤဧၢ, ကွၢ်ဒီးဝဲဒၣ်လၢဖိၣ်ဃဲတကူလၢာ်ဒီး အကၠီ အဝဲပယိၤနွံဘိန့ၣ် ပယိၤဒီပုၢ်ဝဲၢ်ခွါနွံဘိန့ၣ် ကဒုးဝဲဒၣ်ဒီးဖိၣ်ဃဲတကူလၢာ်န့ၣ် စးထီၣ်ဖဲန့ၣ်ဘျီဒ်န့ၣ် ပှၤ မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢဖိၣ်ဃဲတကူလၢာ်ဒုးတဲဝဲဒၣ် စးထီၣ်သ့လံဧါ. ဖဲန့ၣ်န့ၣ် ပှၤပယိၤသ့ၣ်တဖၣ်န့ၣ်ဒုးစးထီၣ်သ့လံ. ဖဲန့ၣ်နကွၢ်န့ၣ်နီၤ, တၢ်အၢၣ်ထီၣ်ခံးလီၤညီနီၤ. တုၤမ့ၢ်လၢတၢ်အၢၣ်ထီၣ်ခံးလီၤညီဖဲန့ၣ် ဆၢကတီၢ်န့ၣ် ပှၤနကိးကွၢ်န့ၣ် တဲဝဲဒၣ် ဘၣ်ဃးလၢတကူလၢာ်န့ၣ်ဒုး ဒိးထီၣ်ကသ့ၣ်ဒုးန့ၣ် ကျီညါနးတဘ့ၣ်နီၤ, ဆွံ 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 ဆွံနီၤ. တဲဝဲဒၣ် ဖဲအဒီအကျီဒီဘ့ၣ်န့ၣ်အလီၢ်န့ၣ်နီၤ, နကွၢ်ဖဲန့ၣ်န့ၣ် တဲဝဲဒၣ် မဲာ်သ့ၣ်ဟီၣ်ခိၣ်သ့ၣ်တဲညီတကိး, တဲညီဖးလဲၢ်တကဝီၤတကဝီၤနီၤ. ဖဲန့ၣ်ဒုးပယိၤဖးနွံဘိနာ်က့ဒုးတဘျီန့ၣ်ဒုး ဘၣ်ဝဲဒၣ်ဒီးဖိၣ်ဃဲတကူလၢာ်အနးလံနၤဧၢ. ဘၣ်ဝဲဒၣ်ဒီးဖိၣ်ဃဲတကူလၢာ်အနးဖးထီတဘ့ၣ်န့ၣ်ဘျီန့ၣ် ပယိၤဖးနွံဘိန့ၣ် တဲဝဲဒၣ် အဘ့ၣ်န့ၣ်သွံၣ်လီၤလီၤနီၤ. ဘ့ၣ်န့ၣ်သွံၣ်လီၤ, နွံဘိဒီးန့ၣ် ဘ့ၣ်န့ၣ်သွံၣ်လီၤ, တဲဝဲဒၣ်အပျိန့ၣ်သွံၣ်လီၤနီၤ. တဘျီန့ၣ်ဒုး ပှၤ ပယိၤဖးနွံဘိန့ၣ်ဒုး စးထီၣ်အူလီၤမ့ၣ်အူလံနီၤ. တဘျီန့ၣ် အူလီၤပသ့မ့ၣ်အူန့ၣ် အူလီၤမ့ၣ်အူဖးန့ၣ် အူဖးညါမ့ၣ်အူဖးန့ၣ် နကွၢ်မဲာ်ဝါခိၣ်တဘ့ၣ်န့ၣ် မ့ၣ်အူခုဟီၣ်ခိၣ်ခုတၢ်အူထီၣ်ကဲၤထီၣ်တၢ်လံနီၤ. နီၢ်ဖိမံၤဖိသ့ၣ်ဖိဝၣ်ဖိအိၣ်လၢ မဲာ်မုၢ်ခိၣ်ပျီပူၤသ့ၣ်တဖၣ်န့ၣ်န့ၣ် အူထီၣ်ကဲၤထီၣ်ကလၢ်နီၤ. ပှၤဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နီၤ တၢ်တဲဒၣ်လၢ ပယိၤအဒ့မုၣ်တဒါန့ၣ်ဒုး ဆိကမိၣ်လံနီၤ. ပှၤတဂၤဒုးသံလံဧါသၢ, ပှၤခိခိၣ်ခွါတဂၤဒုးသံလံဧါသၢ, ဆိကမိၣ်ဝဲန့ၣ်. ဖဲလၢပယိၤနွံဘိန့ၣ် အူလီၤတၢ်ဖဲန့ၣ်ဆၢကတီၢ်န့ၣ်ယၤ တဲဝဲဒၣ် တၢ်ခုၣ်ထီၣ် တၢ်အူထီၣ်ကဲၤထီၣ် တၢ်ခုၣ်တၢ်ကဘၣ်ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲလၢကစီၤပၤခူဝ့ၢ် လၢကစီၤပၤခိခိၣ်သ့ၣ်တဖၣ်န့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ကွၢ်စူၣ်ဒီးနၤဧၢ, ပယိၤနွံဘိန့ၣ်ဒုးဒီး ဟဲထီၣ်ဒုးကဒါမတၤလဲၣ်. တဘျီန့ၣ်နီၤ နကကွၢ်န့ၣ် ပှၤအါဒံအဂၤပျံၤတၢ်ဖုးတၢ် အိၣ်ခိးသူၣ်အိၣ်ခိးလ့ၣ်နၤဧၢ. ဖဲန့ၣ်ဘျီမ့ၢ်ဘၣ်တဲလၢ တဲဝဲမ့မ့ၢ်လၢဖိၣ်ဃဲတကူလၢာ်န့ၣ် ဒိးထီၣ်ဝဲဒၣ်ကသ့ၣ်ဖးဝါတဒုန့ၣ် ယူၤထီၣ်လၢမ့ၣ်အူခုၣ်ထီၣ်ဖးဒိၣ်အကျါန့ၣ် ယူၤထီၣ် တၢ်တဲလၢကသ့ၣ်တဒုန့ၣ် ယူၤထီၣ်ကၠီၤညီအီၤလၢတၢ်အၢကျါလၢမူကပိာ်လိၤန့ၣ်နီၤ. ဖဲန့ၣ်ဘျီဒုန့ၣ် တဲဝဲဒၣ်ဘၣ်ဃးဝဲဒၣ်လၢ ဖိၣ်ဃဲတကူလၢာ်န့ၣ် လၢကသ့ၣ်ဖီခိၣ်န့ၣ် ကွၢ်လီၤဝဲဒၣ်လၢဟီၣ်ခိၣ်လိၤန့ၣ် ကသ့ၣ်တဒုအံၤဒုးတမ့ၢ်ကသ့ၣ်ကလီကလါမ့ၢ်လဲၣ်. ယူၤကၠီၤညီယၤတခါဒုး ပှၤဖးန့ၣ်နီၤ တဲဝဲဒၣ်. ဖဲန့ၣ်ဘျီန့ၣ် အဝဲန့ၣ် ယူၤသ့လၢတၢ်အၢကျါန့ၣ် မ့မ့ၢ်လၢဟီၣ်ခိၣ်လိၤဒုး ပယိၤနွံဘိန့ၣ်န့ၣ် အအူတပျၢ်အူတပျီၤလီၤတၢ်ဖဲန့ၣ် တပှၢ်တၢၢ်န့ၣ် အူထီၣ်ကဲၤထီၣ်တုၤညါလၢကစီၤပၤခူကစီၤပၤဝ့ၢ်နၤဧၢ. ဖဲန့ၣ်ဆၢကတီၢ်ဘျီဒုန့ၣ် မ့ၢ်ဘၣ်တဲလၢ အဝဲပယိၤအဒ့မုၣ်တဒါတၢ်န့ၣ် ကိးပသူထီၣ်ညါလၢအကလုၢ်တထံၣ်န့ၣ် လီၤဖျးညီတၢ် ကြံကြံနီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်ကၠီသ့ၣ်တဖၣ်န့ၣ်ဒုး ပတုာ်ညီဝဲတပျၢ်နီၤ. လၢပတုာ်ဒီးကွၢ်ထံဒီး ပှၤတထံၣ်ဝဲဒၣ် ဖိၣ်ဃဲတဂၤလၢာ်လဲၣ်. ပှၤတထံၣ်ဝဲဒၣ်ဖိၣ်ဃဲတကူလၢာ်လၢၤဘၣ်နီၤ ဖဲန့ၣ်. ပှၤဆိကမိၣ်ဒုး ပယိၤဖးနွံဘိန့ၣ် ဆိကမိၣ်လၢမ့ၣ်အူထီၣ်အူထီၣ်ကဲၤထီၣ်သံလံဧါသၢနီၤ. ဖဲန့ၣ်ဒုးမ့ၢ်ဘၣ်တဲလၢပယိၤအဒ့မုၣ်တဒါန့ၣ်နီၤ, ဝဲမဲာ်ထံလီၤညီနၤဧၢ, မဲာ်ထံလီၤကွၢ်ထံတၢ်ဃဲဃဲ မဲာ်ထံလီၤဘျီ ဆိကမိၣ်ဝဲဒၣ်လၢ အဝဲတကူလၢာ်န့ၣ်ဒုးသံလံနီၤ, မ့ၣ်အူထီၣ်ကဲၤထီၣ်တဘီၣ်န့ၣ်. ဖဲန့ၣ်တကၠိဖိလဲၣ်လၢတၢ်လီၢ်ခံန့ၣ် ကၠီဖိၣ်ဃဲဒီးအကသ့ၣ်ယူၤတဒု ဟဲက့ၤယူၤဃီၤညါဆူဝံၤ လိၤလိၤဝဲဒၣ်လၢ အဝဲဒၣ် အဝဲပယိၤကစီၤပၤဖိမုၣ်တဒါတၢ်န့ၣ် အမဲာ်ညါဒီး ပယိၤကစီၤပၤတၢ်န့ၣ် ဒီးအမါနီၢ်ပၤမုၣ်န့ၣ် အမဲာ်ညါန့ၣ် စွံ ကသ့ၣ်ဝါဒီးဒုးယူၤဃီၤညါစွံဒီး ကၠီဖီၣ်ဃဲဒီးနးဖးထီတဘ့ၣ်န့ၣ် ကွၢ်ဃီၤညီဝဲဒၣ်ကစီၤပၤ အဝဲဘၣ်ဃးလၢပယိၤကစီၤပၤဖိမုၣ်တဒါန့ၣ် ကွၢ်ဃီၤညီမဲာ်သၣ်နံၤမိၢ်ညီမိၢ်လ့ တဲဝဲဒၣ် နံၤထီၣ်ညီကမူၣ်ကမူၣ်ဖဲန့ၣ်ဒီး ပှၤ တကၠိၢ်ဖိလဲၣ် ကၠီဖီၣ်ဃဲဟဲက့ၤကၠီလီၤဒီး အကသ့ၣ်ဒုဒုန့ၣ် ဟဲက့ၤကၠီလီၤကၠီဖဲန့ၣ် ဆၢကတီၢ်န့ၣ် ကၠီဖီၣ်ဃဲဒီးခွ့လီၤကၠိနီၤ ကၠီဖီၣ်ဃဲဒီးခွ့လီၤကၠိန့ၣ် ဖီၣ်ဒီးနးဖးထီတဘ့ၣ်န့ၣ် ကျီဝ့ၢ်ကျီဂီၤ ပသ့ၣ်ပယိၤသ့ၣ်တဖၣ်န့ၣ် တဲဝဲအစုဒ့ကၢ်တနီၤ ပယိၤပနွံဘိန့ၣ် ပယိၤဖးနွံဘိန့ၣ် အစုဒ့ကၢ်တနီၤ ခီၣ်ဒ့ကၢ်တနီၤနီၤ ဒီးဒ်သိးအပျိၢ်ဃံန့ၣ်န့ၣ်ကၢ်တနီၤ ဖဲလီၤန့ၣ် တဲဝဲဒၣ်ပယိၤဖးနွံဘိန့ၣ် တူၢ်ဃာ်အသးဒီး အဝဲသ့ၣ်တဖၣ်န့ၣ် တဲဝဲဒၣ်လၢ အဟ့ၣ်ဃာ်ဝဲဒၣ်လၢ ဖီၣ်ဃဲတကူလၢာ်န့ၣ်လီၤ. တုၤမ့ၢ်လၢပယိၤဖးနွံဘိန့ၣ် ဟ့ၣ်ဃာ်ဝဲဒၣ်ဖီၣ်ဃဲတကူလၢာ်တဘျီညါန့ၣ်န့ၣ် တၢ်တဲဝဲဒၣ်လၢ ပယိၤနွံဘိန့ၣ် အဒ့မုၣ်သဒါန့ၣ်နီၤ အဝဲန့ၣ်ဟဲဃီၤဆူ တဲဝဲဒၣ်ခိၣ်ခိၣ်န့ၣ် တဲဘၣ်ဝဲဒၣ်တကူလၢာ်န့ၣ် တဲဝဲဒၣ် တဘၣ်မၤသံယကၠီသ့ၣ်တဖၣ်တဂ့ၤ တဲဝဲဒၣ်. ဖဲန့ၣ်တကူလၢာ်န့ၣ်ဒီး မ့ၢ်ဘၣ်တဲဒၣ် အဝဲတဲဝဲဒၣ် ပယိၤဖးနွံဘိန့ၣ် တဲဝဲဒၣ်လၢယတမၤသံသုဘၣ်နီၤ ယကျီကၢ်လီၤသုစုဒ့ခီၣ်ဒ့လီၤ. ဘၣ်မနုၤဃိလဲၣ်န့ၣ် တၢ်နီၢ်နီၢ်ကီၢ်ကီၢ်န့ၣ်နီၤ ယတအဲၣ်ဒိးဒုးမၤဘၣ်ဒိဆါသုသ့ၣ်တဖၣ်ဘၣ်နီၤ. ခီဖျိလၢသုကဟ့ၣ်ယၤလၢသုဒ့မုၣ်သဒါအဃိန့ၣ်န့ၣ် ခီဖျိလၢသုကဟ့ၣ်ယၤလၢသုဒ့မုၣ်သဒါအဃိန့ၣ်န့ၣ်နီၤ ယတအဲၣ်ဒိးမၤဘၣ်ဒိဘၣ်ထံးသုဒီး ယတအဲၣ်ဒိးမၤသံသုဘၣ်နီၤ. ဝ့ၢ်ဖဲန့ၣ်ဘျီန့ၣ် ပယိၤဖးနွံဘိန့ၣ်နီၤ ဖုးဘၣ်သးလၢကၠီနီၤ ဆိလီၤညါခိၣ်ကဒုကျီလီၤညါဝဲဒၣ်လၢ ဖီၣ်ဃဲတကူလၢာ်မဲာ်ညါန့ၣ်. ဖဲန့ၣ်ဘျီန့ၣ် ဖီၣ်ဃဲတကူလၢာ်တဲအီၤ တဘၣ်မၤန့ၣ်တဂ့ၤနီၤ. ယဲဒၣ်အံၤန့ၣ် ယတမ့ၢ်ဒၣ်ကစီၤပၤဘၣ်နီၤ. လၢဟီၣ်ခိၣ်တဘ့ၣ်အချၢဃံန့ၣ် ယမ့ၢ်ဝဲဒၣ်ဖီၣ်ဃဲတဂၤလီၤနီၤ. ယမ့ၢ်ဝဲဒၣ်ဖီၣ်ဃဲတဂၤလီၤ ဖဲန့ၣ် ဘၣ်ဃးလၢဖီၣ်ဃဲတကူလၢာ်န့ၣ်နီၤ တၢ်ဝဲဒၣ်န့ၣ် အိၣ်ဝဲဒၣ်ဒီးဘီနီၣ်ထိးတဘိအံၤနီၤ. အဝဲဆီလီၤဘီနီၣ်ထိးတဘိန့ၣ် ကၠိကနၤန့ၣ် ဖဲန့ၣ်ဒီး ပာ်မံနီၤဝဲဃဲ တဲဝဲဒၣ် အဝဲတကၠိၢ်ဖိနီၤ အဝဲလၢပာ်မံနီၤ အဘီနီၣ်ထိးတဘိန့ၣ် ဂုၢ်သီတဘိဘျိၣ်ထီၣ်စွါလီၤနီၤ. ဂုၢ်သီတဘိန့ၣ် ဘျိၣ်ထီၣ်စွါကနၤ လဲၤကွၢ်ထံဝဲဒၣ်ပယိၤသ့ၣ်တဖၣ်န့ၣ် တဘိဝံၤတဘိ တဘိဝံၤတဘိ ဖဲန့ၣ်ဝံၤန့ၣ်နီၤ ဂုၢ်သီတဘိန့ၣ်ဒုး ဟဲက့ၤကဒါဆူကၠီဖီၣ်ဃဲအိၣ်နီၤ. ကၠီဖီၣ်ဃဲန့ၣ် တုၤမ့ၢ်လၢဂုၢ်သီတဘိန့ၣ် ဟဲက့ၤဆူအအိၣ်ဘျီန့ၣ် တဲဝဲဒၣ်လၢကၠီဖီၣ်ဃဲရိးထီၣ်ဒီးတၢ်ရိးလံနၤဧၢ, အူရၤအူရၤဖုဂုၢ်သီ ကဲထီၣ်က့ၤလၢဘီနီၣ်ထိး, အူဝဲဒၣ်ကန့ၣ်ခံထံၣ်ဝံၤဘျီန့ၣ် အဂုၢ်သီတဘိန့ၣ် ကဲထီၣ်ဝဲဒၣ်လၢဘီနီၣ်ထိးဃဲကနၤ. ဖဲန့ၣ်ဘျီဒီး ကၠီဖီၣ်ဃဲန့ၣ် ဖီၣ်ဒၣ်လၢဘီနီၣ်ထိးတဘိန့ၣ်ဃဲ ဆွံနုာ်နီၤက့ၤအနးဖးထီတဘ့ၣ်န့ၣ် ဆူအတြီၤဘိခရံကနၤ ဒီးခွ့ထီၣ်လၢအကသ့ၣ်ဝါဒုန့ၣ် အခိၣ်န့ၣ်ကၠိကနၤနီၤ. တဘျီညါန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဘၣ်ဃးလၢတကူလၢာ်န့ၣ်န့ၣ် အဝဲန့ၣ်ပယိၤအဒ့မုၣ်တဒါန့ၣ် ဟဲဃီၤလၢအအိၣ်ဘျီန့ၣ် တဲဝဲဒၣ် ကၠီသ့ၣ်ဧၢ တဲဝဲဒၣ်, ဘၣ်ဃးလၢပှၤခိခိၣ်ခွါတၢ်ဒုး သုကွၢ်ဒုးအလုၢ်အီၣ်ယၤပှဲၤလီၤယၤ. ပယိၤဖးနွံဘိန့ၣ် တဲအၢၣ်လီၤညါတၢ်ကတိၤတဘျီဃီန့ၣ် မ့ၢ်ဒ့မုၣ်တဒါ ပှၤဝဲဒုးတမ့ၢ်ပှၤကလီကလါဘၣ်, လုၢ်အီၣ်နၤပှဲၤတကးဒံးဘၣ်န့ၣ်နီၤ, ပှဲၤဒီးပိၢ်ဒံးနီၤ. ဘၣ်ဃးဖဲန့ၣ်ဘျီ ဘၣ်ဃးလၢတဲဝဲဒၣ် ပယိၤဒ့မုၣ်တဒါတၢ်န့ၣ် အဝဲန့ၣ်ကိးဝဲဒၣ်တကူလၢာ်န့ၣ် မၢလဲၤပိာ်အခံလၢအမိၢ်အပၢ်မဲာ်ညါနီၤ. ဖဲန့ၣ်အမိၢ်ပၢ်ဒၣ်လၢပီၣ်လဲၣ်ခၢၣ်သးန့ၣ် ဆ့ၣ်နီၤကွၢ်ကၠူၣ်ဒီးအဖိသ့ၣ် အဖိခွါနွံဘိန့ၣ် ဒုးဝဲဒၣ်ဒီး ဖိၣ်ဃဲတကူလၢာ်န့ၣ်. ဖဲန့ၣ်ဘျီဒီး ပှၤဖိမုၣ်တဒါန့ၣ် က့ၤကွဲဒၣ်အဝဲ ကၠီဖိၣ်ဃဲတကူလၢာ်န့ၣ် က့ၤဃီၤတုၤလၢပီၣ်လဲၣ်ခၢၣ်သးလီၤန့ၣ် ပှၤ ပယိၤဖးဒိၣ်လၢအဖါကစီၤပၤတဘိန့ၣ်ဒုးတဲဝဲဒၣ်လံနီၤ. ခိခိၣ်ခွါဒ်သိးနၤဒုး လုၢ်အီၣ်ယဖိမုၣ်ဒုးပှဲၤလီၤ. ဒီးတကးဒံးဘၣ်နာ်က့န့ၣ်နီၤ, အဝဲန့ၣ်ဒုး မုၢ်တနံၤန့ၣ် ပကဖျီနၤဒီးယဖိမုၣ်တဒါန့ၣ်လီၤနီၤ. အဃိန့ၣ်ဒုး ခဲစးထီၣ်ခဲဒုးန့ၣ်နီၤ, ပဝဲသ့ၣ်တဖၣ်န့ၣ်ဒုး ပအၢၣ်လီၤနၤလၢပကဟ့ၣ်နၤလၢပဖိမုၣ်သဒါန့ၣ်လီၤ. ဒီးမုၢ်တနံၤလၢသုမ့ၢ်ဟဲက့ၤဖျီသုသးန့ၣ်နီၤ, ကွၢ်လၢသုကသ့ၣ်မုၢ်နံၤဖးမုၢ်သီ, ဒီးကွၢ်လၢသုကဖျီသုသးလၢတၢ်လီၢ်တၢ်ကျဲမတၤလဲၣ်န့ၣ် တဲယပှၤဒီး ပကဟဲဖျီနၤန့ၣ်လီၤ. ဖဲန့ၣ်ဘျီန့ၣ် တဲဝဲဒၣ်လၢ အဖိမုၣ်တဒါတၢ်န့ၣ်န့ၣ် ဖီၣ်ထီၣ်ဝဲဒၣ်ဖိၣ်ဃဲတကူလၢာ်အစုဒ့န့ၣ် နၢမူညီဝဲစွံကနၤန့ၣ်, တဲဝဲမိၢ်ဧၢပၢ်ဧၢနီၤ, ဘၣ်ဃးလၢပှၤပိာ်ခွါတဂၤန့ၣ် လၢယထံၣ်အီၤတဘျီဃီအံၤန့ၣ်နီၤ, ယထံၣ်အီၤတဘျီဃီန့ၣ် ယသူၣ်အိၣ်သးအိၣ်အီၤလီၤနီၤ. အဃိန့ၣ်ဒုးဒီး မ့ၢ်ဘၣ်တဲတီတီန့ၣ်နီၤ, ဘၣ်ဃးလၢဟီၣ်ခိၣ်တဘ့ၣ်အချၢဃံန့ၣ် ပှၤလၢအဖျဲးဒ်သိးပှၤဟီၣ်ခိၣ်ဖိကတဂၤအိၣ်ယံၤမးလဲၣ်. အဃိန့ၣ်ဒုး ထဲးတၢ်ဒီးယၤလီၤနီၤ. ဖီၣ်ဟုဃီၤဝဲဒၣ် အဝဲဖိၣ်ဃဲတကူလၢာ်ဒီး ဖိၣ်ဃဲတကူလၢာ်န့ၣ် ဖီၣ်ဟုဃီၤစွံကနၤန့ၣ်, ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢပယိၤကစီၤပၤဖိမုၣ်တဒါန့ၣ်ဒုး တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ, အဃိန့ၣ်ဒုး တသ့ဖဲအသ့န့ၣ် ယကလဲၤပိာ် ယကလဲၤပိာ်ဘၣ်စၢၤဝဲဒၣ် အဝဲဒၣ်ကၠီပှၤဟီၣ်ခိၣ်ဖိတဂၤခံနီၤ တဲဝဲဒၣ်. ဖဲလီၤမိၢ်အပၢ်နာ်က့ တဲဝဲဒၣ်အၢ ဒီးနမ့ၢ်လဲၤန့ၣ်လဲၤအီၤ တဲဝဲဒၣ် နာ်က့န့ၣ် မုၢ်တနံၤလၢပၢ်ဒီးမိၢ်တဲတ့ၢ်နၤအသိးလီၤ. ကတီၢ်မ့ၢ်ဘၣ်န့ၣ် နမ့ၢ်ဖျီနသးန့ၣ် သ့ၣ်မုၢ်နံၤဖးမုၢ်သီဒီး ဟဲက့ၤဆူမိၢ်အိၣ် ဟဲက့ၤဆူပၢ်အိၣ် ဟဲက့ၤဆူနကၠီသ့ၣ်တဖၣ်န့ၣ်အိၣ်တက့ၢ်နီၤ. ဖဲန့ၣ်ဘျီန့ၣ်န့ၣ် တဲဝဲဒၣ် ပယိၤဒ့မုၣ်တဒါတဂၤန့ၣ် ပိာ်ထီၣ်ဝဲဒၣ်ဖိၣ်ဃဲတကူလၢအခံန့ၣ် ဘျီဒီးပယိၤဖးနွံဘိန့ၣ်န့ၣ် မ့ၢ်ဘၣ်တဲန့ၣ် တဲဘၣ်ဝဲဒၣ်ဒ့မုၣ်လၢတဲဝဲဒၣ်ဒ့မုၣ်ဧၢ, ကတီၤနတၢ်အိၣ်ဆူၣ်ဒီး အိၣ်ဆူၣ်အိၣ်ချ့ဒီးကွၢ်ထွဲလီၤနသးမ့ၢ်ဂ့ၤ, ဘျီန့ၣ်တဲဘၣ်ဝဲဒၣ်တကူလၢန့ၣ် တဲဝဲဒၣ်လၢ နဲဒၣ်က့န့ၣ် ကွၢ်ထွဲန့ၢ်ယဒ့မုၣ်လၢအဂ့ၤအီၤ ပနာ်အီၤနၤလီၤ. ပယိၤဖးနွံဘိန့ၣ်က့ၤဘျိၣ်လီၤကဒါက့ၤ ဝံၤတထံၣ်ဃီန့ၣ် တဲဝဲဒၣ်ထံဒိၣ်ထီၣ်ပီၣ်လဲၣ်န့ၣ်ဒိၣ်ထီၣ်နီၤ. ထံဒိၣ်ထီၣ်ပီၣ်လဲၣ်န့ၣ်ဒိၣ်ထီၣ်တကးဒံးဘၣ်န့ၣ် တဲဝဲဒၣ် ဘၣ်ဃးလၢကစီၤပၤ, ကစီၤပၤဖဲန့ၣ် တဝ့ၢ်န့ၣ်ဒုးပျံၤတၢ်ဖုးတၢ်လၢာ်နီၤ. လၢထံက့ၤလီၤက့ၤဝံၤန့ၣ် ပှၤဖိၣ်ဃဲတကူလၢဟဲက့ၤပၢၢ်ထီၣ်သွါနီၤ. ဖိၣ်ဃဲတကူလၢဟဲက့ၤထီၣ်ဒၣ်ဒီးန့ၣ် ပၢ်ဒီးပှၤပိာ်မုၣ်တဂၤန့ၣ်လၢကသ့ၣ်ဖးဝါလီၢ်ခံန့ၣ်, မ့မ့ၢ်လၢစီၤအဲၣ်မံၤဒီး ပှၤတဲဘၣ်ဖါတံၢ်န့ၣ် တဲဝဲတံၢ်ဧၢ, တဲဝဲဒၣ်တဘျီညါဒုးန့ၣ် ပှၤနၤဒုးထံဆးလံ တဲဝဲဒၣ်, ထံဆးလံ, ဖိဒိၣ်ခွါဒုးကွၢ်ဒုးလဲၤဒီးနၤလီၤ. တၢ်ပိာ်မုၣ်ဖိတဂၤဒုး ဒုးဒိၣ်တၢ်ဂ့ၤဒိၣ်တၢ်ဝါတမီၢ်န့ၣ်ဒုးဒီး ပှၤဟီၣ်ခိၣ်ဖိမုၣ်ဒုးဒီး အဂ့ၤယၤန့ၣ်အိၣ်စှၤလဲၣ်. အဒ်သိးယၤန့ၣ်ဒုး နဟးဃုမးနံၣ် 10 မး နဃုကဘၣ်တဂၤလီၤသ့, မ့ၢ်တဘၣ်န့ၣ် နကဟးဃုအနံၣ် 100 မးကဘၣ်တဂၤလီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဒီးဖါတံၢ်တကူလၢၢ်ဒီးစီၤအဲၣ်မံၤဒီး ပယိၤမုၣ်ဖိတဂၤန့ၣ် အဝဲသ့ၣ်သၢန့ၣ် ဟဲက့ၤ ဟဲက့ၤလၢအတၢ်လီၢ်တၢ်ကျဲနၤဧၢ. ဖဲန့ၣ်ဘျီန့ၣ် စီၤအဲၣ်မံၤန့ၣ်နီၤ တၢ်တဲဒၣ်လၢအဝဲဒၣ်န့ၣ် လီၤဆီနီၤ. အဝဲအိၣ်ဖျဲၣ်လီၤန့ၣ် တမ့ၢ်ဒ်သိးလၢကလီကလးဘၣ်နီၤ. အဝဲန့ၣ်လၢဖုမုၢ်ဃါလၢမူခိၣ်န့ၣ် အဝဲန့ၣ်ပျဲလီၤဝဲဒၣ်လၢစီၤအဲၣ်မံၤန့ၣ် ကဘၣ်ဟဲလီၤအိၣ်ဖျဲၣ်လၢဟီၣ်ခိၣ်နီၤ. ဒီးလၢတၢ်အုးလၢဒီးပှၤကညီအဘၢၣ်စၢၤန့ၣ် အဃိန့ၣ်န့ၣ် မ့ၢ်ဘၣ်တဲန့ၣ်နီၤ စီၤအဲၣ်မံၤန့ၣ် အပၢ်န့ၣ် ကဲဝဲဒၣ်လၢတၢ်အုးနီၤ. အမိၢ်န့ၣ် ကဲဝဲဒၣ်လၢပှၤကညီလၢအမ့ၢ်ဝဲဒၣ်လၢ ဖိၣ်ဃဲတကူလၢၢ်အဒ့မုၣ်လၢအမ့ၢ်ဝဲဒၣ် နီၢ်ဖီလ့န့ၣ်လီၤ. မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢစီၤအဲၣ်မံၤန့ၣ်န့ၣ် အဝဲတမ့ၢ်လၢအဝဲဟဲအိၣ်ဖျဲၣ်လီၤဖဲန့ၣ်နာ်က့န့ၣ်နီၤ, တၢ်တဲဝဲဒၣ် အဝဲန့ၣ် ခီဖျိလၢအဝဲဟဲလီၤဖဲန့ၣ် ဟံးဝဲဒၣ်တၢ်စိတၢ်ကမီၤလၢဟီၣ်ခိၣ်နီၤ. ဟံးဝဲဒၣ်တၢ်စိတၢ်ကမီၤလၢဟီၣ်ခိၣ်ဒီး မ့ၢ်ဘၣ်တဲန့ၣ် အဝဲဒုးနၢၤဝဲဒၣ် ပယိၤဒီပုၢ်ဝဲၢ်ခွါန့ၣ်နွံဘိနီၤ. တမ့ၢ်လၢဒုးနၢၤဝဲဒၣ်ပယိၤဒီပုၢ်ဝဲၢ်ခွါနွံဘိဖဲန့ၣ်ဝံၤလီၢ်ခံန့ၣ် တၢ်တဲဝဲဒၣ်လၢမူခိၣ်န့ၣ် တဲဒၣ်ဘံၣ်ကူး ဘံၣ်ကူးဖးဒိၣ်တဒုအံၤနီၤ, တၢ်အၢတၢ်သီဒ်သိးလၢ တၢ်ဝံတၢ်နါဖးဒိၣ်တဒုနီၤ. ဖဲန့ၣ်နာ်က့ဒုးအကွၢ်လီၤဝဲလၢဟီၣ်ခိၣ်န့ၣ် ဒုးအိၣ်န့ၣ်ထံၣ်လီၤလၢ မုၢ်ဃါတၢ်ဂ့ၤတၢ်ဝါပျဲလီၤတခီပၤဒုးသ့ဝဲလဲၣ်. ယဲနာ်က့သ့ၣ်ဒုး ယမ့ၢ်လၢဘံၣ်ကူးညါဒုးန့ၣ် ယကဘၣ်ပျဲလီၤကီးဝဲဒၣ်ယဘံၣ်ကၣ်လၢ ယကဘၣ်ပျဲလီၤဝဲဒၣ်ယဘံၣ်ကၣ်လၢကလီၤလၢဟီၣ်ခိၣ်အံၤလီၤနၤဧၢ. တၢ်တဲလၢဘံၣ်ကူးန့ၣ်န့ၣ် အဝဲန့ၣ်ကဲဝဲဒၣ် ဘၣ်ဃးလၢတၢ်ဝံတၢ်အၢ တၢ်ဝံတၢ်နါ ဘၣ်ဃးလၢ မ့ၢ်တဲလၢမုၣ်ကီၤလံၢ်အသ့လီၤနီၤ. အဝဲဒၣ်န့ၣ် ဘံၣ်ကူးတဒုန့ၣ် မုၣ်ကီၤလံၢ်ဖးဒိၣ်ကစၢ်တဒုနီၤ. အဝဲဒၣ်န့ၣ်ဒုး ကွၢ်လီၤဝဲဒုးတညီဘၣ်နၤ, ကပျဲအိၣ်ဖျဲၣ်လီၤယဖိတဂၤယဲနၤ ဒွးဝဲ. ဖဲန့ၣ်ဘံၣ်ကူးန့ၣ် ဆှၢလီၤဝဲဒၣ် အဖိတဂၤဆူလၢဟီၣ်ခိၣ်လိၤန့ၣ် ဆှၢလီၤဝဲဒၣ်ဆူဟီၣ်ခိၣ်န့ၣ် တဲဝဲဒၣ်ပှၤမုၣ်ပှၢ်တဂၤန့ၣ် ဒၢထီၣ်လီၤနီၤတဘျီန့ၣ်, တၢ်မုၣ်ပှၢ်ဒၢထီၣ်တဂၤ, အဝဲဒၢထီၣ်တထံၣ်ဃီန့ၣ်နီၤ, ဒၢဝဲဒၣ်န့ၣ် မ့ၢ်ဘၣ်တဲန့ၣ် သၢသီလွံၢ်သီယဲၢ်သီန့ၣ် ဟုးဖၢန့ၣ် အဖးဒိၣ်ထီၣ်တဘျီဃီလီၤ. တဲဒၣ်မုၣ်ပှၢ်န့ၣ် ဒၢထီၣ်တထံၣ်ဃီန့ၣ်န့ၣ် တမ့ၢ်ကလီကလးဘၣ်နၤဧၢ, ဒၢထီၣ်ဒၣ်ဒီးထံၣ်ဃီန့ၣ် သဝီဒီသဝီန့ၣ် ပှၤဖုးဘၣ်ပှၤသးနီၤ. တုၤမ့ၢ်လၢပှၤသဝီဒီသဝီဖုးဘၣ်ပှၤသးန့ၣ် ပှၤတဲယၤလဲၣ်န့ၣ်, အံၤအံၤဒီး တၢ်မုၣ်ပှၢ်တၢ်ဒီး ဒၢထီၣ်ဖဲမဟါကၢၤဒီး က့မ့ၢ်တဲဝဲဒၣ်ဒၢထီၣ်လီၤမဟါကၢၤဒီး ဒၢဖးဒိၣ်လံလံ. ဝ့ၢ်တဘျီန့ၣ်န့ၣ် တဲဝဲဒၣ်လၢ တၢ်ဖိသၣ်န့ၣ်လၢအဝဲဟုးဖၢပူၤန့ၣ် ထူတပျၢၢ်ညါမိၢ်ဒၢလီၤန့ၣ် ထုထု ထုထု ထုထုနီၤ. ဒီးတဲဝဲဒၣ်တဲယံာ်တမီၢ်ဒီး တၢ်ဖိသၣ်န့ၣ် အိၣ်ဖျဲၣ်လီၤညီငွဲန့ၣ်, လၢအိၣ်ဖျဲၣ်လီၤငွဲကဒါန့ၣ် တဲဝဲဒၣ် ဖဲဒၢးန့ၣ်နီၤ ပှၤတ့လၢသ့ၣ်မုၢ်သ့ၣ်ဘၣ် ပှၤတ့လၢကျူ ပှၤတ့လၢသွဲ လၢဖုမုၢ်ဖုဒါသ့ၣ်ညါဘၣ်နီၤ. လၢအမိၢ်အိၣ်ဖျဲၣ်လီၤကွံန့ၣ် အဝဲလီၤတဲဖူန့ၣ်နီၤ. အဝဲဒၣ်ဘၣ်ဃးလၢတၢ်တီတၢ်တီကၢ် ဘၣ်ဃးလၢဖုဒါအိၣ်န့ၣ် ဖုဒါကၢ်လီၤတဲာ်လၢဒၢးခီၣ်ထံးန့ၣ် တဲဝဲဒၣ်ဘၣ်ပနၢ်ဖးတဒု ပနၢ်ဖးတဒုန့ၣ် ကိာ်ဘိကၢ်ရံးလီၤထီခိၣ်ဖၢ ပနၢ်ဖးတဒုန့ၣ် ဝံၤ တမီၢ်ညါန့ၣ်ညါနီၤ ဆူၣ်ဧါတဆူၣ်ဧါန့ၣ် တၢ်တဲဝဲဒၣ်လၢဘံၣ်ကူးပျဲလီၤဝဲဒၣ် အပျဲၢ်ဖိအဖိခွါတဂၤန့ၣ် ပျဲလီၤဝဲဒၣ်ဖိခွါတဂၤဖဲန့ၣ်ဝံၤဘျီန့ၣ်န့ၣ် မ့ၢ်ဘၣ်တဲန့ၣ် ဖဲန့ၣ်န့ၣ် တဲဝဲဒၣ်လၢဟံၣ်ကစူၤဟံၣ်ကစၢ်န့ၣ်ဒုး အမိၢ်ဒီးတၢ်ဖိသၣ်လၢအအိၣ်ဖျဲၣ်ထီၣ်ဒၣ်အံၤန့ၣ် အမိၢ်အပၢ်န့ၣ် ဖုးဘၣ်သးလၢကၠီနၤဧၢ, ဖဲန့ၣ်ဘျီန့ၣ်နီၤ တၢ်ဖိသၣ်တဂၤန့ၣ်န့ၣ် အမိၢ်အပၢ်လဲၤဟံးထီၣ်က့ၤလၢဒၢးခီၣ်ထံးဆၢကတီၢ်န့ၣ် ကွၢ်လီၤညါအံၤ ပနၢ်ဖးတံၢ်လၢကီထီၣ်ခံဖျၢၣ်နာ်က့တဒုန့ၣ် သ့ၣ်ညါဝဲဒၣ်လၢအဖိခွါတဂၤအိၣ်ဖျဲၣ်လီၤလီၤ တဲဘၣ်အီၤ ပနၢ်ဖးဒုန့ၣ်အဃိန့ၣ်နီၤ. တဘျီန့ၣ်ဒုး တၢ်ဖိသၣ်ဒီး ပၢ်ပှၤကဘၣ်ယုၢ်န့ၢ်အမံၤယါလဲၣ် ပှၤဆိကမိၣ်ဘၣ်တဘူၣ်ဘၣ်နီၤ. ဖဲသဝီတဖျၢၣ်န့ၣ်အပူၤန့ၣ် ပှၤကိးန့ၢ်အမံၤ ပှၤယုၢ်န့ၢ်အမံၤတဘူၣ်နီတဂၤဘၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မုၢ်နၤခီန့ၣ်နီၤ, တၢ်ဖိသၣ်န့ၣ် ဒုးမံမီၢ်ဝဲဒၣ်အမိၢ်အပၢ်န့ၣ် အမိၢ်အပၢ်လၢဟီၣ်ခိၣ်န့ၣ်နီၤ. ဒုးမံမီၢ်ဝဲဒၣ်အမိၢ်အပၢ်လၢဟီၣ်ခိၣ်န့ၣ် တဲဝဲဒၣ်လၢ သုဝဲန့ၣ် သုကဘၣ်ယုၢ်န့ၢ်ယမံၤလၢဘံကၣ်လီၤ တဲဝဲဒၣ်. ယမံၤလၢဘံကၣ်နီၤ. မ့မ့ၢ်အပၢ်လၢမူခိၣ်လၢ တၢ်နါဖးဒိၣ်လၢမူခိၣ်တဒုန့ၣ်ဟီန့ၣ် အမံၤလၢဘံကူၤနီၤ. မ့မ့ၢ်အဖိခွါတဂၤန့ၣ် ဟဲလီၤလၢအိၣ်ဖျဲၣ်လၢဟီၣ်ခိၣ်တဂၤန့ၣ်နီၤ, ကိးဝဲဒၣ်မံၤလၢဘံကၣ်နီၤ. တုၤမ့ၢ်လၢအဝဲကိးဝဲဒၣ် အကိးလီၤအမံၤယါန့ၣ်ဝံၤန့ၣ် အမိၢ်အပၢ်န့ၣ်ကိးလၢဘံကၣ်လီၤနီၤ. တၢ်တဲလၢဘံကၣ်တဂၤန့ၣ်ဒုးန့ၣ် အိၣ်ဖျဲၣ်လီၤဝံၤ မ့ၢ်ဘၣ်တဲလၢအဖုၣ်န့ၣ်နီၤ, တယံာ်တမီၢ်ဘၣ်ပှၤတဂၤန့ၣ် 3 နံၣ် 4 နံၣ်န့ၣ် ဖးဒိၣ်လီၤနီၤ. ဖးဒိၣ်န့ၣ်ဒုး အဝဲဟဲလီၤအိၣ်ဖျဲၣ်တၢ်လၢဟီၣ်ခိၣ်န့ၣ်န့ၣ် အဝဲန့ၣ် အမၤဂ့ၤတၢ်တသ့ဘၣ်အဝဲန့ၣ်, မၤဂ့ၤတၢ်တသ့ဘၣ်န့ၣ် ကလဲၣ်န့ၣ်, တုၤမ့ၢ်လၢအဝဲန့ၣ် ဟးသ့က့ၤသ့လီၤန့ၣ် တအိၣ်ဘၣ်သမူသကိးန့ၣ် မ့ၢ်ဘၣ်တဲန့ၣ် မၤဒၢၣ်အသကိး, မ့ၢ်မၤဒၢၣ်ဘၣ်သကိးဒီးထံၣ်န့ၣ်အသကိးန့ၣ်နီၤ, ဆိးက့ထီၣ်ဒီးအသကိးသံလီၤ. မ့ၢ်မၤဒၢၣ်ဘၣ်ပှၤကူဒံပှၤကူပှၤကညီန့ၣ်နီၤ. အဃိန့ၣ် ပှၤပျံၤအီၤတဲာ် တဲဝဲဒၣ်တၢ်ဖိသၣ်လၢအမံၤလၢဘံကၣ်တဂၤန့ၣ်, တဲဝဲဒၣ်ဘၣ်တနံၤနီၤ တၢ်လၢဘံကၣ်န့ၣ်န့ၣ်, အဝဲန့ၣ်ဒိၣ်ထီၣ်ကယီကယီလံနၤဧၢ, မ့ၢ်ဘၣ်တဲလၢအဖုၣ်န့ၣ် ဒိၣ်ထီၣ်ဖးဒိၣ်လံနီၤ. ဖဲန့ၣ်အသဝီတဖျၢၣ်န့ၣ် အပူၤဒၣ်ပှၤပျံၤဘၣ်အကိးဒံနီၢ်ဂၤဒဲးလီၤနီၤ. အမ့ၢ်ဟးတဲဒၣ်တမံၤဂ့ၤတမံၤဂ့ၤ မ့ၢ်ဟး ဒီးပှၤသူၣ်က့သးပှၢ်နာ်က့နီၤ, ပှၤမၤနၢၤအီၤတန့ၢ်ဘၣ် တဲဝဲဘံကၣ်တဂၤန့ၣ်. ပှၤမ့ၢ်မၤနၢၤအီၤဝံၤန့ၣ် အဝဲန့ၣ် ထူပှၤညီ ထူပှၤညီတထံၣ်န့ၣ်, ပှၤက့ၤမံမုၢ်နၤခီ ပှၤတၢ်ပှၤလိာ်ကိၢ်ထီၣ်ပှၤဆိးက့ပှၤသံလီၤနီၤ. တဲမ့မ့ၢ်လၢဘံကၣ်တဂၤန့ၣ်ဒုး မၤဂ့ၤတၢ်တသ့နီတစဲးဘၣ် မၤအၢဒၣ်လဲၤလဲၤလီၤနီၤ. မ့ၢ်လၢအတၢ်မၤအၢတခါန့ၣ် အဖီခိၣ်န့ၣ်ဒုးန့ၣ် တဲဝဲဒၣ် နဆိကမိၣ်က့ၤတဘူၣ် နဆိကမိၣ်က့ၤတသ့လၢၤဘၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တၢ်တဲလၢစီၤအဲၣ်မံၤန့ၣ်နီၤ, တုၤမ့ၢ်လၢပတဲဝဲဒၣ်လၢဘံကၣ်ဟဲအိၣ်ဖျဲၣ်လီၤလၢဟီၣ်ခိၣ်တဘျီဃီန့ၣ် စီၤအဲၣ်မံၤန့ၣ်န့ၣ် အဝဲန့ၣ် လီၤဂာ်ဘၣ်ဒ်သိးလၢအဂီၢ်န့ၣ်နီၤ အဒုၣ်အဒါအိၣ်လံနီၤ. ဖဲန့ၣ်ဒုးအဝဲတဲဘၣ်တံၤလၢတကူလၢာ်န့ၣ် တဲဝဲတံၤဧၢနီၤ, တဘျီညါဒုးလၢဟီၣ်ခိၣ်အံၤန့ၣ်န့ၣ် ယဒုၣ်ယဒါအိၣ် တဲဝဲဒၣ် ဖါတံၢ်, တံၤဧၢ ယဒုၣ်ယဒါအိၣ်နီၤ. ယဒုၣ်ယဒါဒုး တမ့ၢ်ပှၤကလီကလီဘၣ်. ယကတဲနၤတီတီလီၤ. ယဒုၣ်ယဒါဝဲန့ၣ်ဒုး တမ့ၢ်ပှၤကလီကလီဘၣ်နီၤ. အဃိန့ၣ်ဒုး မ့ၢ်အအိၣ်ဖဲလဲၣ်အိၣ်ဖဲလဲၣ်ဒီး ယယာ်တဘၣ်ဒံးဘၣ်နီၤ. နာ်က့ဒုးပှၤန့ၣ်ဒုး အမံၤကဒိၣ်န့ၢ်ယၤဒံး, အမံၤကဒိၣ် အမံၤကဖးဒိၣ်ဒိၣ်န့ၢ်ဒံးယၤနီၤ. အမံၤကဒိၣ်န့ၢ်ဒံးနၤဒံး. အဃိန့ၣ်ဒုး ပှၤတဂၤန့ၣ်ဒုး နအဲၣ်ဒိးထံၣ်ဘၣ်ယၤ မုၢ်တနံၤန့ၣ်. ဖဲန့ၣ်ဘျီဒုး မ့ၢ်ဘၣ်တဲလၢဖိၣ်ဃဲတကူလၢာ်န့ၣ် ဖုးဘၣ်ညီသးနၤဧၢ, ကွၢ်ဃီၤဒၣ်ဖိဒိၣ်ခွါလၢ စီၤအဲၣ်မံၤအမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ, နတဲဂ့ၤမတၤလဲၣ် တံၤတဲ, နတဲဂ့ၤမတၤလဲၣ်, နတဲဂ့ၤမတၤကျိာ်လဲၣ် ဖါတံၢ်တဲ. ဒီးနဖါတံၢ်ဖးဖျဲးလံဒီး နကစၢ်န့ၣ်ဖးဖျဲးလံလဲၣ် တံၤတဲ. ဒီးနတဲဂ့ၤမတၤမျိုး နတဲဂ့ၤမတၤကျိာ်တကျိာ်လဲၣ် နတၢ်အံၤ, နတဲဂ့ၤမတၤတဂၤလဲၣ်. ဖဲန့ၣ်ဘျီန့ၣ်နီၤ, စီၤအဲၣ်မံၤဒုး ကွၢ်ထီၣ်တံၤမဲာ်န့ၣ် နံၤမိၢ်လ့မိၢ်လ့ တဲဝဲဒၣ် တံၤဧၢ မုၢ်တနံၤန့ၣ် နကနၢ်ဟူဘၣ်လီၤ တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ် တၢ်တဲဝဲဒၣ်လၢဖိၣ်ဃဲတကူလၢာ်အဒ့မုၣ်လၢအမ့ၢ်ဝဲဒၣ် နီၢ်ဖီလ့လၢအမ့ၢ်ဝဲဒၣ် စီၤအဲၣ်မံၤအမိၢ်န့ၣ်နီၤ, အဝဲဒၣ်န့ၣ်ဒုးလၢပီၣ်လဲၣ်ဝါန့ၣ်, လၢပီၣ်လဲၣ်ဝါန့ၣ် အဝဲဒၣ်န့ၣ် အဝၤလၢတၢ်အုးကစီၤပၤန့ၣ်, ဒီးဖဲန့ၣ် အဝဲန့ၣ်ဒုးလၢပီၣ်လဲၣ်ဝါန့ၣ်န့ၣ် ဘၣ်ဃးလၢ အဝဲနီၢ်ဖီလ့တၢ်န့ၣ်နီၤ, လၢစီၤအဲၣ်မံၤမိၢ်န့ၣ် လဲၤက့ၤဖဲလဲၣ် လဲၤက့ၤဖဲလဲၣ် လဲၤက့ၤတသ့ လဲၤက့ၤတဘၣ်နီတဘျီဘၣ်နီၤ. အိၣ်ကန့ၣ် နကွၢ်လၢန့ၣ်တကပၤထံ, နကွၢ်လၢန့ၣ်တကပၤထံ, နကွၢ်လၢန့ၣ်တကပၤပီၣ်လဲၣ်, နကွၢ်လၢန့ၣ်တကပၤပီၣ်လဲၣ် တၢ်လီၢ်တတီၤန့ၣ်န့ၣ်, အိၣ်မးဒီးသ့ၣ်ဒီးဖီ, အိၣ်မးဒီးဟံၣ်ဒီးဃီ, အိၣ်မးဒီးအခ့ဒီးပှၤဒီးအပျဲၢ်ဒီးအဘီၣ်နၤဧၢ, တၢ်တဲဝဲဒၣ်လၢ နီၢ်ဖီလ့တၢ်န့ၣ်, ဘၣ်ဆၣ်သနာ်က့နီၤ တၢ်သယုၢ်က့ၤဆူအဖိလၢအအိၣ်ဖျဲၣ်လီၤတဂၤန့ၣ် မ့ၢ်မၤကီသးကလဲၣ်န့ၣ် ဆိကမိၣ်ဝဲနီၤ, အတၢ်သယုၢ်သညိဘၣ်အီၤဖးဒိၣ်နီၤ. ဘၣ်တနံၤန့ၣ် အဝဲဒၣ်လၢ နီၢ်ဖီလ့တၢ်န့ၣ်နီၤ ဝဲဆ့ၣ်နီၤဃဲကနၤဆိလၢအခိၣ်ဆၢကတီၢ်န့ၣ်နီၤ, ဆိကမိၣ်တၢ်ဆၢကတီၢ်န့ၣ် အဝၤလၢတၢ်အုးကစီၤပၤတဒုန့ၣ် ဟဲဃီၤဆူအအိၣ်န့ၣ် တဲဒၣ်, မါဧၢ တဲဝဲဒၣ်, နကဘၣ်ဆိကမိၣ်ညီတၢ်တဘၢဘၢန့ၣ် တဘၣ်နီတမံၤဘၣ်. နမ့ၢ်အဲၣ်ဒိးလီၢ်ကီနဖိလၢအသီန့ၣ် ယကတ့န့ၢ်ကဒီးနၤ, ယကတ့န့ၢ်နၤနဖိလၢအသီဒ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ် တၢ်အုးကစီၤပၤတၢ်န့ၣ်နီၤ. အဝဲဒၣ်န့ၣ် အိၣ်ဒၣ်ပျဲၢ်အပျဲၢ်လၢမ့ၢ်ဝဲဒၣ်လၢ လ့ၣ်ဖးဒိၣ်တဘ့ၣ်န့ၣ်နီၤ. ဖဲန့ၣ်ဒုး မ့ၢ်ဘၣ်တဲလၢတၢ်အုးကစီၤပၤန့ၣ် ကိးဝဲဒၣ်လ့ၣ်ဖးဒိၣ်တဘ့ၣ်လီၤန့ၣ် လ့ၣ်ဖးဒိၣ်တဘ့ၣ်န့ၣ် ဟဲယူၤဃီၤလၢအခီၣ်ထံးနီၤ. တၢ်အုးကစီၤပၤန့ၣ်တဲအီၤဒ်အံၤနီၤ, လ့ၣ်ဖးဒိၣ်ဧၢ တဲဝဲဒၣ်, နယူၤထီၣ်ကွၢ်လၢတၢ်ဖးဖီန့ၣ် နဃုကွၢ်စူၣ်ဝဲဒၣ်လၢဟီၣ်ခိၣ်န့ၣ် တဲဝဲဒၣ်, နဃုကွၢ်စူၣ်ဝဲလၢဟီၣ်ခိၣ်န့ၣ်မ့ၢ် ဘၣ်ဃးလၢယချံယသၣ် ယစၢၤယသွဲၣ်လၢအမ့ၢ်ဝဲဒၣ် ပှၤတဂၤလၢအအိၣ်ဖျဲၣ်လီၤဝဲန့ၣ်န့ၣ်နီၤ မ့ၢ်နဃုသ့ၣ်ညါကဘၣ်က့ဧါ တဲဝဲဒၣ်. နဃုသ့ၣ်ညါက့ၤယၤ မ့ၢ်ဘၣ်နဃုသ့ၣ်ညါက့ၤယၤမ့ၢ်သ့န့ၣ်န့ၣ် မုၢ်တနံၤန့ၣ် ယအဲၣ်ဒိးက့ၤဟးဆူအအိၣ် တဲဝဲဒၣ်. ဖဲန့ၣ်ဘျီဒီး လ့ၣ်ဖးဒိၣ်တဘ့ၣ်န့ၣ် နာ်က့ မ့ၢ်ဘၣ်တဲန့ၣ်နီၤ တၢ်လၢလ့ၣ်န့ၣ်နီၤ အိၣ်ဒီးအစိကမီၤအံၤနီၤ, တၢ်လၢလ့ၣ်န့ၣ် အိၣ်ဒီးမဲာ်သၣ်ချံလၢအဂ့ၤနီၤ, အိၣ်လၢတၢ်အၢၣ်ကျါနာ်က့န့ၣ်န့ၣ် တဲဝဲဒၣ် ကွၢ်ကၠိလီၤတၢ်ဃံးသးတဘ့ၣ်လၢအအိၣ်လၢဟီၣ်ခိၣ်ဒ်သိးလၢသ့ၣ်လါခါလါဒၣ်လဲာ်န့ၣ် ကွၢ်စူၣ်လီၤဒီးထံၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်တဲလၢလ့ၣ်တကလုာ် တၢ်လၢလ့ၣ်န့ၣ် တုၤလၢဟီၣ်ခိၣ် တုၤလၢခဲအံၤဆၢကတီၢ်ဒၣ်လဲာ်နီၤ, တၢ်လၢလ့ၣ်န့ၣ်န့ၣ် အမဲာ်သၣ်ချံန့ၣ်ဂ့ၤဒိၣ်မးနီၤ, ဒီးအဂံၢ်န့ၣ်ဆူၣ်ဒိၣ်မး, ဒီသးလၢကလံၤဒီနံၤဒၣ်လဲာ်န့ၣ် ဒီသးကဲဒီး တလီၤတဲာ်ဆူဟီၣ်ခိၣ်လိၤဘၣ်န့ၣ် သ့လီၤ တကၠီလီၤဘၣ်ဒီနံၤနာ်က့န့ၣ် အိၣ်ဝဲကဲလီၤ တၢ်တဲဝဲဒၣ်လၢလ့ၣ်န့ၣ်နီၤ. အဃိန့ၣ်ဒီး တဲလ့ၣ်ဖးဒိၣ်တဘ့ၣ်န့ၣ် တၢ်ဟ့ၣ်အီၤတၢ်သ့တၢ်ဘၣ်လၢအမ့ၢ်ဝဲဒၣ်လၢအမဲာ်သၣ်ချံဂ့ၤနီၤ. အဝဲန့ၣ် တုၤမ့ၢ်လၢအကစၢ်လၢတၢ်အုးကစီၤပၤဒုန့ၣ် တဲအီၤဒ်န့ၣ်ဝံၤဘျီန့ၣ် အဝဲယူၤထီၣ်ညါဆူတၢ်အၢၣ်ကျါန့ၣ် ယူၤထီၣ်ညါဆူတၢ်အၢၣ်ကျါန့ၣ် ဟဲက့ၤယူၤဃီၤဝဲဒၣ်လၢ တဲဝဲဒၣ်ပှၤကူပှၤကညီပှၤဟီၣ်ခိၣ်ဖိသ့ၣ်တဖၣ်အကျါန့ၣ်နီၤ. လ့ၣ်ဖးဒိၣ်တဘ့ၣ်န့ၣ် ကွၢ်စူၣ်လီၤတၢ်ဆူဟီၣ်ခိၣ်လိၤန့ၣ် ဟးကွၢ်တၢ်တနံၤန့ၣ်တကဝီၤ, တနံၤန့ၣ်တကဝီၤ, တနံၤန့ၣ်တကဝီၤ, ကွၢ်တၢ်ကိးနံၤကိးနံၤဘျီန့ၣ် လၢအကျါတနံၤန့ၣ်န့ၣ် ကွၢ်စူၣ်လီၤဝဲဒၣ်နီၤ. ကွၢ်စူၣ်လီၤဝဲဒၣ်လၢဟီၣ်ခိၣ်န့ၣ် ကွၢ်ဒၣ်တၢ်လီၤဆီနီၤ တဲဝဲဒၣ်. ကွၢ်ဒၣ်တၢ်လီၤဆီဒီးထံၣ်ဘၣ်ဝဲဒၣ်လၢ တဲဝဲပှၤအိၣ်ဟံၣ်တဖျၢၣ်န့ၣ် ပှၤအိၣ်သၢဂၤနီၤ. ပှၤအိၣ်သၢဂၤနီၤ ဖဲန့ၣ်န့ၣ် ပှၤအိၣ်သၢဂၤဘျီန့ၣ်န့ၣ်နီၤ လၢအကျါတဂၤန့ၣ်လီၤဆီနီၤ. လၢအမ့ၢ်ဒၣ်စီၤအဲၣ်မံၤန့ၣ် အလီၤဆီန့ၢ်ဒံးဝဲဒၣ်လၢပှၤဟီၣ်ခိၣ်ဖိနီၤ. လီၤဆီန့ၢ်ဒံးပှၤဟီၣ်ခိၣ်ဖိအဃိန့ၣ်န့ၣ် တၢ်တဲဝဲဒၣ်လၢလ့ၣ်ဖးဒိၣ်တဘ့ၣ်န့ၣ်ဒုး တၢ်တနံၤညါန့ၣ် အဝဲဆၢထၢၣ် အဝဲအိၣ်လၢတၢ်အၢၣ်ကျါဒီသးန့ၣ် ကွၢ်စူၣ်ညါဝဲဒၣ်စီၤအဲၣ်မံၤတဂၤန့ၣ် ဒီတနံၤဖဲန့ၣ်ဘျီန့ၣ် ဖဲန့ၣ်န့ၣ် တကူလၢ ဒီးစီၤအဲၣ်မံၤဒီး ပယိၤအဖိမုၣ်တဒါန့ၣ် အဝဲသ့ၣ်သၢဂၤန့ၣ် တဲသကိးတၢ်နၤဧၢ ဆ့ၣ်နီၤလၢဟံၣ်ခီၣ်ထံးဘျီန့ၣ် တဲသကိးတၢ်န့ၣ် တဲဒၣ်ကလဲၣ်န့ၣ်နီၤ. တကူလၢန့ၣ် ကွၢ်လီၤဝဲဒၣ်ဖိဒိၣ်ခွါစီၤအဲၣ်မံၤအမဲာ်န့ၣ် တဲဝဲဒၣ်ဖိဒိၣ်ခွါဧၢနီၤ, ဒီးနပၢ်လၢတၢ်အၢၣ်န့ၣ် ဒီးနမိၢ်လၢယဒ့မုၣ်န့ၣ်နီၤ, မ့ၢ်ခဲမ့ၢ်အိၣ်ကီးဖဲလဲၣ် မ့ၢ်နဆိကမိၣ်မ့ၢ် နမ့ၢ်လူၤဃုနမိၢ်ဒီးနပၢ် မ့ၢ်နလူၤဃုကဘၣ် နလူၤဃုကီးကသ့ဧါနီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢစီၤအဲၣ်မံၤန့ၣ် ကွၢ်ဃီၤဝဲဒၣ်ဆူ အတံၤတကူလၢအီၤန့ၣ် တဲဝဲဒၣ်နီၤ, တံၤဧၢ, တဲဝဲဒၣ်, ယမိၢ်ဒီးယပၢ်န့ၣ်ဒီး ယမ့ၢ်လူၤဃုဒီး ဘၣ်သ့ၣ်သ့ၣ်ဒီးကသ့နာ်က့န့ၣ်နီၤ, အိၣ်ဒံးလၢယပၢ်နီၤ, အိၣ်ဒံးလၢယမိၢ်ဒံးနီၤ, အဝဲသ့ၣ်န့ၣ် မ့ၢ်ကအဲၣ်ဝဲဒၣ်လၢယကလဲၤဆူအအိၣ်န့ၣ်ဧါနီၤ. အဃိန့ၣ် ယကလဲၤန့ၣ် မ့ၢ်အကသ့ၣ်ညါယၤဒံးဧါ, မ့ၢ်ကတူၢ်လိာ်ယၤကသ့ဒံးဧါ, မ့ၢ်အကသ့ၣ်ညါယၤနီၤ. စးထီၣ်လၢအဝဲသ့ၣ်ဟးထီၣ်န့ၣ်နီၤ, ပာ်တ့ၢ်ယၤမး ပာ်တ့ၢ်ယၤသးလီၤဒံးနီၤ. အဃိန့ၣ်ဒုးန့ၣ် အဝဲသ့ၣ်န့ၣ်န့ၣ် ယမ့ၢ်လဲၤလၢအအိၣ်နာ်က့န့ၣ် ဘၣ်သ့ၣ်သ့ၣ်လၢမ့ၢ်တအဲၣ်ဘၣ်ဒီးသ့, မ့ၢ်မၤသံစ့ၢ်ကီးယၤန့ၣ် သ့စ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ်ကဲဝဲဒၣ်လၢအိၣ်ဖျဲၣ်လီၤယၤလၢဟီၣ်ခိၣ်တကပၤနီၤ. အဃိန့ၣ်ဒီး ယဆိကမိၣ်ဒီး ယမ့ၢ်လဲၤလၢအအိၣ်န့ၣ်ဒုး တမ့ၢ်ဒၣ်ညီလၢယဂီၢ်ဘၣ်နီၤ. ဖဲန့ၣ်ဘျီန့ၣ် စီၤအဲၣ်မံၤတဲဒၣ်ကန့ၣ်ဝံၤဘျီန့ၣ်န့ၣ် အတံၤတကူလၢန့ၣ်တဲအီၤဒံးနၤဧၢ, ဖိဒိၣ်ခွါဧၢ, အဃိန့ၣ်ဒုးဒီးမၤတဘၣ်ဘၣ်. နမ့ၢ်တအဲၣ်ဒိးထံၣ်ဘၣ်နမိၢ်နပၢ်နာ်က့ဘၣ်ဒီး တမ့ၢ်လၢနမိၢ်နပၢ်နာ်က့ ကအဲၣ်ဒိးထံၣ်နၤယ့ၢ်ဘၣ်လဲၣ်. ပှၢ်ပယိၤမုၣ်ဖိတဂၤန့ၣ်ဒုး အဝဲကွၢ်ထီၣ်ဝဲဒၣ်တကူလၢတဲဝဲဒၣ်, ဘၣ်ဃးလၢဟီၣ်ခိၣ်အံၤချၢဃံန့ၣ်န့ၣ် ပှၤမိၢ်ပှၤပၢ်န့ၣ်နီၤ, မ့ၢ်ဖျါဒ်သိးလၢတအဲၣ်ဖိအဲၣ်လံၤဘၣ်ဆၣ်သနာ်က့န့ၣ် ပၢ်တဂၤ မိၢ်တဂၤဒၣ်လဲာ်လၢအသူၣ်အၢသးခံးဒၣ်လဲာ်န့ၣ်န့ၣ် လၢဖိအဖီခိၣ်န့ၣ် တဲဖျါထီၣ်လၢထးခိၣ်မ့ၢ်လၢအဲၣ်ဖိအဲၣ်လံၤမ့ၢ်တဘူၣ်ဘၣ်နာ်က့လၢအသးပူၤန့ၣ် အတၢ်အဲၣ်ဖိတၢ်အဲၣ်လံၤန့ၣ် တစဲးတမှဲးန့ၣ် ကဘၣ်အိၣ်ဝဲဒၣ်တဲဝဲဒၣ်. အဃိန့ၣ်န့ၣ် ဖိဒိၣ်ခွါဧၢ, ဘၣ်ဃးလၢနမိၢ်နပၢ်ဒီး အတၢ်သူၣ်အိၣ်သးအိၣ်နၤဒုးကဘၣ်အိၣ်ဒၣ်ဟီ တမံၤတမံၤဒီး လၢကဆၢထံၣ်က့ၤနၤဒီးကဃုထံၣ်က့ၤနၤအဂီၢ်န့ၣ်ဒုး ကဘၣ်အိၣ်ဒၣ်ခီ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ တၢ်အၢကျါန့ၣ် လ့ဖးဒိၣ်တဘ့ၣ်န့ၣ်ဒုး ဟဲယူၤအီၤနီၤဒီးတၢ်ကိၢ်လီၤ, ဟဲယူၤလီၤဖဲန့ၣ်ဆၢ ယူၤဝဲဒၣ်လၢတၢ်အၢကျါဒီသးဆၢကတီၢ် ကနၣ်ဝဲဒၣ်ပှၤသၢဂၤတဲတၢ်ဆၢကတီၢ်န့ၣ်နီၤ စီၤအဲၣ်မံၤဒီးကွၢ်လီၤလံနၤ, တၢ်ကဒု တၢ်ကဟဲကဒုညီတခါဒုးမ့ၢ်မတၤလဲၣ် အဝဲကွၢ်လီၤလၢမူခိၣ်န့ၣ် လ့ဖးဒိၣ်တဘ့ၣ်န့ၣ်ဒုး ဖျါညါတဘိးဘၣ်လၢ တၢ်အၢကျါန့ၣ်. ဖဲန့ၣ်ဒုးတကူလၢတဲဝဲဒၣ် ဖိဒိၣ်ခွါဧၢ, မ့ၢ်နကလ့တဘ့ၣ်န့ၣ် မ့ၢ်နကလၢနမိၢ်ဒီးနပၢ်ဒိးဝဲဒီးလဲၤဆူပီၣ်လဲၣ်ဝါတဘ့ၣ်န့ၣ်ဧါ. လ့တဘ့ၣ်ဒုး လၢယတၢ်အိၣ်မူတစိၤန့ၣ် ယထံၣ်ဘၣ်လ့ကါအံၤန့ၣ် ယထံၣ်ဘၣ်ဆိကတၢၢ်တတၢၢ်တဘျီဒီးခံဘျီတဘျီခဲအံၤလီၤ. လ့တဘ့ၣ်ဒုးတမ့ၢ်လ့ကလီကလးဘၣ်, ဖါတံၢ်တဲ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် စီၤအဲၣ်မံၤန့ၣ် တဲဝဲဒၣ်ကမ့ၢ်ယၤသု တသ့ၣ်ညါယဘၣ်နီၤ. ဖဲန့ၣ်န့ၣ် တၢ်တဲလၢစီၤအဲၣ်မံၤန့ၣ် အဝဲန့ၣ်အိၣ်လၢဟီၣ်ခိၣ်န့ၣ်နီၤ, အဝဲဟဲလီၤလၢဟီၣ်ခိၣ်န့ၣ် အသ့ၣ်ညါတၢ်ဒီဒူၣ်, အသ့ၣ်ညါတၢ်ဖးဂ့ၤဖးဝါ သ့ၣ်ညါတၢ်ဖးအါနီၤ. နာ်က့န့ၣ် အဝဲန့ၣ် လၢကမၤတၢ်ခဲလၢာ်န့ၣ်နီၤ အတၢ်စိတၢ်ကမီၤဒ်သိးလၢ အဖုမုၢ်ဃါလၢမူခိၣ်န့ၣ် တအဲၣ်လၢအကမၤတၢ်ခဲလၢာ်ဘၣ်နီၤ. အဃိန့ၣ် အဝဲန့ၣ် ဘၣ်ဟဲအိၣ်ဒ်သိး ပှၤဟီၣ်ခိၣ်ဖိတဂၤအသိးဘၣ်ဆၣ်နာ်က့န့ၣ် အတၢ်စိတၢ်ကမီၤဒုးဒိၣ်န့ၢ်ဒံးလၢပှၤဟီၣ်ခိၣ်ဖိဒံးနီၤ. ဒီးအဝဲဒၣ်န့ၣ်ဒုး တုၤမ့ၢ်လၢတဲဘၣ်ဖါတံၢ်တကူလၢန့ၣ် တံၢ်ဧၢ တဲဝဲဒၣ် သ့ၣ်ညါဘၣ်, ဘၣ်ဆၣ်သနာ်က့ဒုးမၤတဘၣ်ဘၣ်မး, မ့မ့ၢ်လၢဟီၣ်ခိၣ်အတၢ်ဟဲဝံလၢပမ့ၢ်ထံၣ်ဘၣ်လိာ်သးဒီးမိၢ်ဒီးပၢ် မ့ၢ်ကသ့ဒံးဒုးန့ၣ်နီၤ, ယအဲၣ်ဒိးထံၣ်ဘၣ်လိာ်သးဒီးယမိၢ်ယပၢ်ဒံးက့ၤနၤ. ဖဲတဘျီန့ၣ်ယါနီၤ တၢ်တဲဝဲဒၣ်လၢလ့ဖးဒိၣ်တဘ့ၣ်န့ၣ် ကၢထီၣ်အခံဒီးက့ၤယူၤဝဲဒၣ်န့ၣ် သးခုဝဲဒိၣ်မး တဲဝဲဒၣ်. လ့ဖးဒိၣ်တဘ့ၣ်န့ၣ် အိၣ်ပှဲၤမးဒီးတၢ်သူၣ်ခုသးခုန့ၣ် က့ၤယူၤညါဘှၢဘှၢ, ဒီပယၤသးအဒံးဆ့ဒီးကလံၤန့ၣ်, ဒီသးလၢန့ၣ်ပၢ် လၢန့ၣ်ပၢ် က့ၤယူၤကယီကယီ က့ၤယူၤညါတုၤလၢပီၣ်လဲၣ်ဝါန့ၣ် တုၤမ့ၢ်လၢက့ၤတုၤလၢပီၣ်လဲၣ်ဝါလီၤန့ၣ် က့ၤကၠီလီၤဝဲဒၣ်လၢ အကစၢ်စီၤပၤလၢတၢ်အုးဖးဒိၣ်တဒုန့ၣ်အအိၣ်န့ၣ် ကၠီကနၣ်ဖဲန့ၣ်ဆၢကတီၢ်ဘျီန့ၣ်နီၤ, တၢ်အုးဖးဒိၣ်တဒုန့ၣ်တဲအီၤဒ်လဲၣ်န့ၣ်, အၢ လ့ဧၢနီၤ, နဲဒုးနယူၤနလီၤမၢ်တဘျုးသီညါအဃိန့ၣ်ဒုးဒီး မ့ၢ်နထံၣ်ကီးတၢ်လီၤတိၢ်လီၤဆီ, မ့ၢ်နထံၣ်ဘၣ်ကီးယဖိခွါလၢဟီၣ်ခိၣ်တဘ့ၣ်န့ၣ် အချၢဃံဒံးဧါနီၤ. ဖဲန့ၣ်ဆၢကတီၢ်န့ၣ်န့ၣ် တၢ်တဲလၢတၢ်အုးဖါတံၢ်တဒုန့ၣ် တဲဒၣ်ယါန့ၣ်ဝံၤဆၢကတီၢ်န့ၣ်, ဘၣ်ဃးလၢအမါန့ၣ် ဟဲက့ၤစံၣ်ဃီၤဆူအခီၣ်ထံးနာ်က့ အဲၣ်ဒိးဟဲကနၣ်ဝဲဒၣ်လၢလ့ဖးဒိၣ်တဘ့ၣ်န့ၣ် တဲဒၣ်စ့ၢ်ကီးန့ၣ်လီၤ. ဟဲက့ၤချံးလီၤအခီၣ်ဃဲ တဲဝဲဒၣ် ကွၢ်ဝဲဒၣ်ဒီးလ့ဖးဒိၣ်တဘ့ၣ်န့ၣ်အမဲာ်န့ၣ်, လ့ဖးဒိၣ်တဘ့ၣ်န့ၣ်တဲအီၤဒ်အံၤ တၢ်ဒိၣ်ကစၢ်စီၤပၤ တၢ်အုးဧၢ တဲဝဲဒၣ်, ဘၣ်ဃးလၢယယူၤလၢဟီၣ်ခိၣ်တဘ့ၣ်အချၢဃံဒီး ယထံၣ်ပှၤလီၤဆီအိၣ်သၢဂၤ, ပှၤလီၤဆီသၢဂၤန့ၣ်ဒုး လီၤဆီကတၢၢ်လၢဟီၣ်ခိၣ်တဘ့ၣ်အချၢဃံလီၤ. တကးဒံးဘၣ်န့ၣ် လၢအကျါန့ၣ် ယထံၣ်ဝဲဒၣ်တၢ်ပိာ်ခွါဖိတဂၤ, အဝဲမံၤလၢစီၤအဲၣ်မံၤ တဲဝဲဒၣ်, အိၣ်ဝဲဒၣ်ဒီးအတံၤတဂၤန့ၣ်နီၤ, အတံၤအိၣ်တဂၤ အတံၤအိၣ်တဂၤနီၤ. အတံၤတဂၤန့ၣ် အဘၣ်ဃးလၢအဖိဒိၣ်ခွါန့ၣ် တကိးဒီးအမံၤဘၣ်နၤဧၢ, တၢ်ကိးလၢလၢတံၤလီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢအဖါတံၢ်န့ၣ် ကိးလၢဖိဒိၣ်ခွါစီၤအဲၣ်မံၤနီၤ အဝဲဒၣ်န့ၣ်. အဃိန့ၣ်ဒီး ယယၤကနၤတဘၣ်ဒိၣ်ဒိၣ်မုၢ်မုၢ်လီၤတံၢ်လီၤဆဲးယံဘၣ်, ဘၣ်ဆၣ်သနာ်က့ဒုး တဲဝဲဒၣ် တဲတၢ်ဂ့ၢ်တၢ်ကျိၤန့ၣ်ဒုး ဘၣ်ဃးဝဲဒၣ်လၢ စးထီၣ်လၢအမိၢ်အပၢ်န့ၣ် ဟးထီၣ်စံၣ်သဒၣ်အီၤန့ၣ်နီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ် ဘိကလီၤဂာ်လၢ သုတၢ်စံၣ်စိၤတဲစိၤ, သုဂ့ၢ်သုကျိၤဒီးသုတၢ်စံၣ်စိၤဃီ တဲဝဲဒၣ်. ဘၣ်မနုၤဃိလဲၣ်န့ၣ် ဖဲသုဟးထီၣ်န့ၣ်န့ၣ် သုကကၠီဝဲဒၣ်သုဖိခွါတဂၤန့ၣ် တချုးလၢၤဘၣ်န့ၣ်နီၤ, ပှၤဒူဖိသဝီဖိန့ၣ် ဟဲတုၤမ့ၢ်ယၤ, ယဆိကမိၣ်သးဒီး ပှၤဂုၤပှၤဂၤဒီးတမ့ၢ်ဘၣ်, ကမ့ၢ်ဒၣ်ပှၤဝဲန့ၣ်လီၤ နဖိခွါန့ၣ်လီၤနီၤ. ဒီးတဲလီၤအဂ့ၢ်တဲလီၤအကျိၤန့ၣ် လီၤဂာ်ညီဒ်သိးလၢအသ့ၣ်ညါဝဲဒၣ်နီၤ, လီၤဂာ်လၢပှၤသ့ၣ်ညါဝဲဒၣ် အဝဲသ့ၣ်န့ၣ်သ့ၣ်ညါဒၣ်န့ၣ် သုဂ့ၢ်သုကျိၤလၢသုဟဲယူၤဆူပီၣ်လဲၣ်ဝါခီလ့တကပၤ, လၢသုဟဲအိၣ်လၢပီၣ်လဲၣ်ခၢၣ်သးတတီၤအံၤန့ၣ်, လီၤဂာ်ညီလၢအဖါတံၢ်တဂၤန့ၣ်တဲန့ၣ် လီၤဂာ်ညီလၢသ့ၣ်ညါသုဂ့ၢ်သုကျိၤခဲလၢာ်န့ၣ်လီၤနီၤ. ပှၤတဘျီန့ၣ်ယါ မ့ၢ်ဘၣ်တဲဝဲဒၣ်လၢ တဲဝဲ တၢ်အုးဖးဒိၣ်ဒ်န့ၣ် အဝဲတဲဘၣ်ဝဲဒၣ် လ့ၤတဘ့ၣ်န့ၣ် တဲဝဲဒၣ် လ့ၤဧၢ, မ့ၢ်ကန့ၣ်ခီန့ၣ်နီၤ, ဒ်သိးလၢယဃုသ့ၣ်ညါက့ၤဝဲဒၣ် ယဖိခွါအံၤ, ဒီးယကထံၣ်ဘၣ်ယဖိခွါတဂၤအံၤကသ့အဂီၢ်န့ၣ်နီၤ, မ့ၢ်နဟ့ၣ်ကူၣ်ယၤဒီးနဆိကမိၣ်စၢၤယၤကဘၣ်တမံၤမံၤဧါ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢစီၤအဲၣ်မံၤအပၢ်လၢတၢ်အုးဖါတံၢ်တဒုန့ၣ် အဝဲတဲဝဲဒၣ်ဒီးလ့ၤယါန့ၣ်ဘျီန့ၣ် လ့ၤဖးဒိၣ်တဘ့ၣ်န့ၣ်တဲအီၤဒ်အံၤနီၤ. တဲဝဲဒၣ် တမံၤဒီးနကဘၣ်မၤယါလီၤ, နကဘၣ်ထိၣ်ကဲထီၣ်သးလၢပှၤဟီၣ်ခိၣ်ဖိဒ်သိး ပှၤဟီၣ်ခိၣ်ဖိအသိးလီၤ. နကဲထီၣ်လၢတၢ်အုးဒုးတသ့ဘၣ်, နကဘၣ်ထိၣ်ကဲထီၣ်သးဒ်ပှၤဟီၣ်ခိၣ်ဖိတဂၤအသိးဘျီန့ၣ်, နကဘၣ်လူၤဃုသ့ၣ်ညါက့ၤတၢ်လီၢ်တၢ်ကျဲလၢ ယကလဲၤပာ်လီၤနၤအလီၢ်ဖဲန့ၣ်, ယနာ်သပှၢ်ကတၢၢ်လၢတုၤမ့ၢ်လၢတၢ်လီၢ်တၢ်ကျဲဖဲန့ၣ်တဘျီန့ၣ် နကဃုသ့ၣ်ညါနဖိဒီးနကသ့ၣ်ညါဘၣ်က့ၤနဖိ လီၤတံၢ်လီၤဆဲးဒီး ယနာ်သပှၢ်ကတၢၢ်လၢနကထံၣ်ဘၣ်န့ၣ်လီၤ. ဖဲဘျီန့ၣ်လၢအမါန့ၣ်တဂၤမး, ကွၢ်ဃီၤဒၣ်လံာ်ဖးဒိၣ်တဘ့ၣ်န့ၣ် အမဲာ်တဲဝဲဒၣ်, ဒီးလံၢ်ဧၢ, ဒီးမ့မ့ၢ်လၢယၤစ့ၢ်ကီးမး ပှၤတဲဝဲဒၣ် ယမ့ၢ်က့ၤတီသုန့ၣ်နီၤ, သုမ့ၢ်ထိၣ်ကဲထီၣ်သးလၢပှၤကညီဒီး ယမ့ၢ်က့ၤတီသုန့ၣ် သ့တဘျီန့ၣ်တဂၤလီၤနီၤ. ယမ့ၢ်က့ၤတီလၢနမါန့ၣ် ကဘၣ်န့ၢ်ထဲတဘျီလီၤ. ယမ့ၢ်က့ၤတီလၢနဝၤန့ၣ် ကန့ၢ်ထဲတဘျီလီၤ. အါနာ်က့န့ၣ်နီၤ, တၢ်တဲလၢတၢ်အုးဖးဒိၣ်ဒုဒုန့ၣ် ကွၢ်တၢ်လံၤန့ၣ် တဲဝဲဒၣ်မ့ၢ်ကန့ၣ်ဟီန့ၣ်, ကန့ၣ်ဒုတသ့ဘၣ် တဲဝဲဒၣ် ယၤဒီးယမါန့ၣ် ကဘၣ်ပီၢ်လီၤသးခံလီၤ. နာ်က့န့ၣ် ယမါန့ၣ် ကဖီၣ်တံၢ်ယီၢ်ဒ့ဒီး ယကဖီၣ်ထီၣ်ဝဲဒၣ်နၤဒ်သိးလၢနဟဲယူၤကၠီခီပှၤလၢညါအသိးန့ၣ်, ဖဲလံာ်ဖးဒိၣ်တဘ့ၣ်န့ၣ် တဲယၤန့ၣ်သ့လီၤ, နမ့ၢ်မၤယၤန့ၣ်သ့လီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ. နမ့ၢ်ကတီၤနသး, နမ့ၢ်ပာ်လီၤနသးလၢနကတီၤနသးလီၤတံၢ်လီၤဆဲးလံန့ၣ်, တဲကျၢၤဘၣ်တၢ်လီၢ်တၢ်ကျဲလၢနဟဲအိၣ်ဖဲအံၤန့ၣ်, ဘၣ်ဃးလၢ ပှၤကခိးကွၢ်န့ၢ်နၤနဟံၣ်နဃီဖဲအံၤ, ပှၤကခိးကွၢ်န့ၢ်နၤနတၢ်လီၢ်နတၢ်ကျဲဖဲအံၤတကးဒံးဘၣ်န့ၣ်, ယဲစ့ၢ်ကီးန့ၣ် ယကဘၣ်တဲဘၣ်ယဒံၣ်ယဖိလၢလံၤသ့ၣ်တဖၣ်န့ၣ်လၢ ယကဘၣ်လဲၤက့ၤဆှၢကဒီးနၤဒီး ယကဟဲက့ၤကဒါက့ၤန့ၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် အဝဲသ့ၣ်တဖၣ်န့ၣ် ကတဲကတီၤထီၣ်သးဒီးတဲဃာ်တၢ်န့ၣ်ဘျီန့ၣ်, လံာ်ဖးဒိၣ်တဘ့ၣ်န့ၣ်နီၤ, ဖဲန့ၣ်န့ၣ် တၢ်အုးဖးဒိၣ်ကစီၤပၤဒ်န့ၣ် ဒိးထီၣ်ဘျီဒီး, ဒီးအမါန့ၣ် ဖီၣ်ဟုထီၣ်လၢအလီၢ်ခံ သံၣ်တကျီၢ်ဝဲဒၣ်အဝၤယီၢ်ဒ့ဒီး, ဒီးလံာ်ဖးဒိၣ်တဘ့ၣ်နီၤ လံာ်ဖးဒိၣ်န့ၣ်ယိနီၤ, ဒီးလံာ်ဖးဒိၣ်န့ၣ် ဟဲက့ၤဝဲဒၣ်ဆူ တဲဝဲဒၣ်လၢ ဟဲက့ၤတီဝဲဒၣ်ဆူ ပှၤကညီအိၣ်ဆိးတၢ်လီၢ်တၢ်ကျဲလၢဟီၣ်ခိၣ်ချၢန့ၣ်လီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဝဲဒၣ်လၢ စီၤအဲၣ်မံၤအမိၢ်လၢ နီၢ်ဖီလ့န့ၣ်နီၤ, အကဲဝဲဒၣ်လၢတကူလၢၢ်အဒ့မုၣ်န့ၣ်, ဖိၣ်ဃဲတကူလၢၢ်အဒ့မုၣ်န့ၣ်နီၤ, စးထီၣ်ဖဲန့ၣ် အဝဲန့ၣ်ခွံထီၣ်အခိၣ်နီၤ တဲဝဲဒၣ်, ဒိးထီၣ်လံာ်ဖးဒိၣ်န့ၣ် ခွံထီၣ်အခိၣ်တခီဒီး ဖီၣ်ဃာ်တံၢ်ဝဲဒၣ်အဝၤ အယီၢ်ဒ့တခီလၢအစုဒ့န့ၣ်, ဖဲန့ၣ်တဲဝဲဒၣ်နီၤ ကွၢ်ကွၢ်န့ၣ်လၢမုၢ်ကပီၤန့ၣ်နီၤ, မုၢ်ကပီၤဆဲးလီၤလၢဟီၣ်ခိၣ်န့ၣ်, ဖဲန့ၣ်န့ၣ် တဲဝဲဒၣ်မုၢ်ဆဲးလီၤဘၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ်, အါ ပှၤပီတံၤပီခွါသ့ၣ်တဖၣ်န့ၣ်ဒုးန့ၣ် လီၤဂာ်ဒ်သိးလၢအမဲာ်သၣ်ချံသ့ၣ်တဖၣ်န့ၣ်နီၤ, ဒ်သိးကွၢ်ကၠိထီၣ်တၢ်ညါထူၣ်မူခိၣ်န့ၣ်, တဲဝဲဒၣ်ထံၣ်ညီဝဲဒၣ်လၢ အဝဲ နီၢ်ဖီလ့တဂၤန့ၣ် အဝဲန့ၣ်ခွံအခိၣ်န့ၣ်နီၤ, အခိၣ်သူန့ၣ်ကပီၤကျံးကျိၤလီၤဝဲဒၣ်ဒီးမုၢ်ဆဲးလီၤဆူဟီၣ်ခိၣ်န့ၣ်, အါ ပှၤပီတံၤပီခွါသ့ၣ်တဖၣ်န့ၣ် ကွၢ်ထီၣ်တၢ်ညါတၢ်ဆူမူခိၣ်န့ၣ် လၢတၢ်အၢၣ်ကျါန့ၣ် ကိးဒံနီၢ်ဂၤဒဲးလၢ မုၢ်ဆဲးလီၤန့ၣ်နီၤ, ခိၣ်သူတခါန့ၣ်ဒုးကပီၤကျံးကျိၤန့ၣ် အါတက့ၢ်လၢပှၤပီခွါထံၣ်ဝဲလီၤ တဲဝဲဒၣ်, ပှၤလၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အတထံၣ်ဝဲဘၣ်နီၤ. ဒီးဖဲန့ၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ် ပိာ်သကိးတဲသကိးညီတၢ်ပှီၤပှီၤန့ၣ် တဲဝဲအံၤအံၤဒီး လံာ်ဖးဒိၣ်တဘ့ၣ်ဒီးပှၤဒိးဝဲတဂၤန့ၣ် တဲဝဲဒၣ်, ခွံလီၤခိၣ်သူခိၣ်သူသ့ၣ်တဖၣ်န့ၣ် ကပီၤကျံးကျိၤညါတဘၢဘၢအံၤဒီး အကစၢ်န့ၣ်ဒုးမ့ၢ်ဂ့ၤဂ့ၤကီဆံးဒိၣ်ဂ့ၤဂ့ၤကီဆံးဝါလဲၣ်နီၤ. ဖဲန့ၣ်ဘျီဒုးမ့ၢ်ဘၣ်တဲလၢအဖုၣ်န့ၣ် တၢ်တဲဝဲဒၣ်လၢတၢ်အုးကစီၤပၤတဂၤန့ၣ်နီၤ, အဝဲန့ၣ်အလံၤန့ၣ် ဟဲက့ၤ ဟဲက့ၤပာ်လီၤဝဲဒၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အသိးအကျါတၢ်လီၢ်တၢ်ကျဲနီၤ. ဖဲန့ၣ်ဘျီတၢ်အုးကစီၤပၤတဂၤန့ၣ် အဝဲထိၣ်ကဲထီၣ်သးလၢပှၤကညီသွါ လၢကဟဲက့ၤလူၤဃုဝဲဒၣ်ဖိခွါစီၤအဲၣ်မံၤအဂီၢ်န့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢနဖီလ့န့ၣ်နီၤ, တုၤမ့ၢ်လၢအဝဲန့ၣ်ဟးပိာ်အဝၤခံန့ၣ်န့ၣ်, အဝဲမ့ၢ်ခွံထီၣ်ခိၣ်တဘျီန့ၣ် အညါအဖျါညါဘီၣ်လီၤက့ၤနီၤ, တကးဒံးဘၣ်န့ၣ် အဒိၣ်တၢ်န့ၣ်ဂ့ၤထီၣ်ဒိၣ်န့ၢ်ဒံးအလီၢ်အစးတဖၣ်အစးနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်နဖီလ့န့ၣ် အဟးန့ၣ်နီၤ, ပှၤဟီၣ်ခိၣ်ဖိန့ၣ် ထံၣ်ထီၣ်တဂၤထံၣ်န့ၣ် သူၣ်အိၣ်သးအိၣ် ထံၣ်ထီၣ်ခံဂၤဒီးသူၣ်အိၣ်သးအိၣ် ထံၣ်ထီၣ်သၢဂၤဒီးသူၣ်အိၣ်သးအိၣ်လီၤနီၤ. ဒီးတၢ်တဲဝဲဒၣ်လီၤတိၢ်လီၤဆီနီၤ အဝဲဒၣ်န့ၣ် မ့ၢ်ခွံထီၣ်ခိၣ်တဘျီန့ၣ် အညါဘီၣ်လီၤက့ၤဒီး ဒ်သိးပှၤမုၣ်ကနီၤဖိဒိၣ်ထီၣ်သီ ပှၤညါကၠၢ်ကၠၢ်ဖိဒိၣ်ထီၣ်သီဒီး လီၤအဲၣ်လီၤကွံယါန့ၣ်အသိးန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် အဝဲန့ၣ် ဟးပိာ်ဝဲဒၣ်ဝၤခံနီၤ. ဖဲလၢဟးပိာ်ဝဲဒၣ်ဝၤခံန့ၣ်န့ၣ် အါတက့ၢ်န့ၣ်နီၤ ပှၤပီတံၢ်ပီခွါန့ၣ် တဲဝဲဒၣ် ပှၤသူၣ်က့သးပှၢ်ဒၣ်လဲာ်န့ၣ် အသးပှၢ်လၢပျိၢ်တကူဒၣ်လဲာ်န့ၣ် ဝံၣ်ဘျၢထီၣ်ပျိၢ်ပြးပြးလီၤ. တၢ်တဲဝဲဒၣ်လၢအဝဲဒၣ်န့ၣ်နီၤ အါတက့ၢ်လၢပှၤကွၢ်ဂ့ၤနၤ. ဒီးမ့ၢ်ဘၣ်တဲအဝဲသ့ၣ်ဟးဃုဝဲဒၣ်ဖိခွါလၢဟီၣ်ခိၣ်အဆၢကတီၢ်န့ၣ်နီၤ မ့မ့ၢ်လၢစီၤအဲၣ်မံၤန့ၣ်နီၤ အဝဲန့ၣ်ဘၣ်တနံၤန့ၣ် တဲဘၣ်ဝဲဒၣ်ဖါတံၢ်လၢတကူလၢၢ်န့ၣ် တံၢ်ဧၢ တဲဝဲဒၣ်, နဲဒၣ်အံၤဒုး နမ့ၢ်ပှၤတဂၤလၢအဖးဖျဲးတဂၤလံနီၤ. အဃိန့ၣ်န့ၣ်ဒီး မ့ၢ်ဘၣ်တဲန့ၣ် ပကတ့ထီၣ်ကီးဟံၣ်လၢအဂ့ၤထီၣ်သးတဖျၢၣ်ယါနီၤ, နအိၣ်ကီးဒီးနဖိသၣ်မုၣ်တဂၤလံနီၤ, နတၢ်ဟဲတီမုၣ်တဂၤလံအဃိန့ၣ်န့ၣ်, ဒီးတကူလၢတဲဟီဒီး နကတ့ထီၣ်ဟံၣ်တ့ထီၣ်ဃီယါလဲၣ် ဖိဒိၣ်ခွါတဂၤအံၤ, နဲဒၣ်အံၤန့ၣ် ဟံၣ်နမိၢ်နအိၣ်တသ့နအိၣ်တမုာ်ဘၣ်နၤဒံးယါ တဲဝဲဒၣ်. ဖဲန့ၣ်လီၤဒီးအဖိဒိၣ်ခွါန့ၣ်နီၤ, စီၤအဲၣ်မံၤန့ၣ်တဲအီၤဒီး တၢ်ဘၣ်မနုၤဃိလဲၣ် နအိၣ်ယါဒီးအိၣ်သ့ဒုးအိၣ်သ့လီၤမးလဲၣ်, နာ်က့ဒီးလၢတမှံၤတပျီၤတခီတဘျီ မ့ၢ်ဟဲမံအိၣ်ကိးပှၤမ့ၢ်ဂ့ၤ, တံၤဖိသကိးဖိမ့ၢ်ဟးအိၣ်သကိးပှၤမ့ၢ်ဂ့ၤန့ၣ်နီၤ, ပဟံၣ်တတိၢ်ဒီးအဖျါဆ့ကီးတစဲးနီၤ. ဖဲန့ၣ်ဘျီဒီး အတံၤအီၤ အတံၤတဲအီၤန့ၣ်, တလိၣ်နကိၢ်တၢ်လၢပှၤအဂီၢ်တဂ့ၤ တဲဝဲဒၣ်, တလိၣ်မၢ တလိၣ်နကိၢ်လၢပှၤတမှံၤပှၤတပျီၤအဂီၢ်တဂ့ၤ, မံမုာ်မုာ်မံ မံမုာ်တမုာ်ဘၣ်န့ၣ် ဆိဒၣ်ဝဲဖိဒိၣ်ခွါနၢ်ဟူဧါ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ဒီဖိဒိၣ်ဖါတံၢ်ခံဂၤန့ၣ်ဒီး တဲဝဲတကူလၢ အတၢ်ဟဲတီမုၣ်လၢပယိၤမုၣ်န့ၣ် တဲသကိးတၢ်ဖဲန့ၣ်နီၤ. ဒီးဖဲလၢအဝဲသ့ၣ်တဲသကိးတၢ်တဲသကိးတၢ်ဆၢကတီၢ်န့ၣ်, ကနးလၢတၢ်ကပၤန့ၣ် တၢ်လီၤတဲာ်သီၣ်တၢ်အုးတခါနီၤ. တၢ်လီၤတဲာ်သီၣ်တၢ်အုးတခါန့ၣ်ဒုး, ပှၤသီၣ်ညါတပှၢ်တၢၢ်န့ၣ် ဒၢးတဖျၢၣ်န့ၣ် ဟိးညါဒီဖျၢၣ်နီၤ. ဖဲန့ၣ်ဘျီဒုး ပှၢ်စီၤအဲၣ်မံၤန့ၣ် ဖုးဘၣ်ညီသးနၤဧၢ, တဲဝဲဒၣ်တံၢ်, ဒီးနကနၣ်ဝဲ တဲဝဲဒၣ် တမ့ၢ်ဘၣ်နၤ, တၢ်လီၤတဲာ်သီၣ်တခါန့ၣ် လဲၤကွၢ်ကၠူၣ်ဒံးနၤ. ဖဲန့ၣ်ဘျီန့ၣ် စီၤအဲၣ်မံၤဒီးတကူလၢၢ်ဒီး အတၢ်ဟဲတီမုၣ်လၢပယိၤမုၣ်ဖိန့ၣ်, လဲၤကွၢ်ဒံးအ့ၣ် လၢၢ်ဖးဒိၣ်တဖျၢၣ်လီၤတဲာ်တီတီဝဲဒၣ်လၢအဒၢးကပၤန့ၣ်နီၤ. လၢၢ်ဖးဒိၣ်တဖျၢၣ်န့ၣ် ဒုးအိၣ်ဖဲလဲၣ်အိၣ်ဖဲလဲၣ်ဒီး တၢ်တသ့ၣ်ညါဒံးဝဲဘၣ်ခဲန့ၣ်, မ့ၢ်လၢၢ်ဖျၢၣ်မ့ၢ်ဟဲလီၤတဲာ်ဖဲလဲၣ်ဖဲလဲၣ်, ပှၢ်ဖဲန့ၣ်ဘျီန့ၣ် စီၤအဲၣ်မံၤဒုးဆိကမိၣ်လံနၤ, လၢၢ်ဒုးန့ၣ်န့ၣ်တဖျၢၣ်ဒုးဒၣ် ပှၤကၠီကန့ၢ်ဝဲလံနၤ, ပှၤဟီၣ်ခိၣ်ဖိဒိၣ်အံၤဒုး ကၠီကဒီးကကွံာ်လီၤညါစူၤဒုး, တထံၣ်လၢၢ်အိၣ်ဖဲနီၢ်ခဲနီၢ်ခီဒီး လၢၢ်ဖဲတၢ်ကပီၤတၢ်ကပၤဖဲ, ဒီးပှၤတဂၤညါဂံၢ်ဆူၣ်ညါတဘၢဘၢဒုးတမ့ၢ်ဘၣ်လံ တဲဝဲဒၣ်. နကနၣ်တကၠိၢ်ဖိဘျီန့ၣ်နီၤ တကူလၢၢ်န့ၣ်ဒီး အဝဲတဲဒၣ်ဒီးစီၤအဲၣ်မံၤဝဲလီၤန့ၣ်, ပှၤဒီဖိဒိၣ်ဖါတံၢ်ခံဂၤန့ၣ်ဒီး ကွၢ်တၢ်လံၤဝါလံၤဝါ က့ၤထီၣ်လၢဒၢးပူၤနီၤ. တၢ်တဲဝဲဒၣ်ဖဲန့ၣ်ဘျီန့ၣ်, မ့မ့ၢ်ဝဲဒၣ်လၢအပၢ်န့ၣ်နီၤ, စီၤအဲၣ်မံၤအပၢ်ဒီးအမိၢ်န့ၣ် ဟဲလူၤဃုအီၤလၢဟီၣ်ခိၣ်နၤဧၢ, လူၤဃုလၢသဝီတဖျၢၣ် တဖျၢၣ်တဖျၢၣ်ဘျီန့ၣ်, ပှၤစးသံကွၢ်ဝဲဒၣ် အဝဲသ့ၣ်စးသံကွၢ်ဝဲဒၣ်လၢတကူလၢၢ်န့ၣ်, ပှၤတဲပှၤတသ့ၣ်ညါနီတဂၤဘၣ်နီၤ တကူလၢၢ်န့ၣ် ဟးဒီးလိၣ် စးသံကွၢ် ဟဲဒီးတသဝီတဖျၢၣ် စးသံကွၢ် ဟဲဒီးတဖျၢၣ် စးသံကွၢ်နၤ. ဖဲန့ၣ်ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ပှၤဟီၣ်ခိၣ်ဖိန့ၣ်နီၤ, တဲဝဲသ့ၣ်လၢတနၢ်ဟူဘၣ်ဝဲဒၣ်မံၤဘၣ်နီၤ, ဒီးတၢ်တဲဝဲဒၣ်လၢအဝဲသ့ၣ်ဟဲလၢကျဲန့ၣ်, ဟဲန့ၣ်နီၤ ဟဲလၢမုၢ်နုာ်တကပၤန့ၣ် ထံၣ်ဝဲဒၣ်လၢဘံၤကၣ်နီၤ, ဟဲတိၢ်ကီၢ်လၢဘံၤကၣ်တၢ်န့ၣ် တဲဝဲဒၣ်, အါ ပှၤဒူဖိသဝီဖိ ပှၤအိၣ်ပှၤဆိးတၢ်ဖဲန့ၣ်တကျးန့ၣ် ပှၤပျံၤဘၣ်ကိးဒံနီၢ်ဂၤဒဲးလီၤ. ဒီးပှၤလၢတပျံၤဘၣ်ဘံၤကၣ်ဘၣ်န့ၣ် တအိၣ်နီတဂၤဘၣ်နီၤ ဖဲန့ၣ်န့ၣ်, ဘၣ်မနုၤဃိလဲၣ်န့ၣ် တၢ်တဲလၢဘံၤကၣ်န့ၣ်န့ၣ် အိၣ်ဒံးလီၤလၢအနံၣ်လီၤနီၤ, အနံၣ် 10 ယၤန့ၣ်မးတအိၣ်ဒံးဘၣ်န့ၣ်, ဖိသၣ်ခွါဖးဒိၣ်ဖးထီတဂၤလံနီၤ. တဲဝဲဒၣ်အီၣ်ဒၣ်တဘျီတဘျီန့ၣ်, မ့ၢ်တလဲၤဖါတံၢ်တဒုန့ၣ် အီၣ်ဝဲဒၣ်တဘျီန့ၣ် အီၣ်ဝဲလၢာ်တဲဝဲဒၣ်, ထိးဖါတံၢ်ဒီဒုန့ၣ် ထိးဖါနွံဃံးတၢ်တဒုန့ၣ် အီၣ်တဘျီဃီန့ၣ် အီၣ်ဝဲလၢာ်လီၤနီၤ. တမီၣ်န့ၣ်ညါနီၤပှၤန့ၣ်, အဃိန့ၣ်ဒီးမ့ၢ်ဘၣ်တဲန့ၣ် အဂံၢ်ဒီးဆူၣ်, တဲဝဲဒၣ်ဘၣ်ဃးလီၤလၢကသ့ၣ်ကဆီန့ၣ် ဖီၣ်ထိတံၢ်ဒၣ်ရဲၣ်န့ၣ် ကဆီန့ၣ် သံဒၣ်ရဲၣ်တဘျီဃီတဘျီဃီလီၤနီၤ. မ့မ့ၢ်လၢပနၢ်သ့ၣ်ကျီၢ်သ့ၣ်ပနၢ်သ့ၣ်န့ၣ် တလိၣ်နတဲလၢၤဘၣ်တဲဝဲဒၣ်, ဖဲလၢအအိၣ်ဖျဲၣ်လီၤအဆၢကတီၢ်လီၤမးဒီး လီၤတဲာ်ဘၣ်ပနၢ်န့ၣ် ပနၢ်သံပၠးဒံး. ဒီးအဃိန့ၣ်နီၤ မ့ၢ်ဘၣ်တဲဝဲဒၣ်လၢတၢ်ဝဲကစီၤပၤန့ၣ်, ဒီးမါန့ၣ်နီၤ နၢ်ဟူဝဲဒၣ်လၢဘံၤကၣ်တဂၤယၤဂ့ၢ်အကျိၤဒီး ထံၣ်ဘၣ်ဝဲဒၣ်ဘံၤကၣ်တဘျီဃီန့ၣ်, အဝဲသ့ၣ်န့ၣ်ပျံၤတၢ်နီၤ. တဲဝဲတၢ်အုးကစီၤပၤတဂၤန့ၣ် ပျံၤတၢ်တဘျီဃီန့ၣ် တဲဘၣ်မါန့ၣ် မါဧၢ, မၤမ့ၢ်ချ့နီၤ ပကဟးထီၣ်ဝဲလၢတၢ်လီၢ်တၢ်ကျဲဖဲမုၢ်နုာ်ဖဲမ့ၢ်ချ့ဒီး ပကဟးလူၤဃုက့ၤပဖိခွါန့ၣ်လီၤ. မ့ၢ်ဘၣ်တဲလၢအဖုၣ်ဘျီန့ၣ်န့ၣ်, အဝဲသ့ၣ်ဒီး ဒီမိၢ်ဝၤခံဂၤန့ၣ် ကၢထီၣ်ခံဒီးဟးထီၣ်ဝဲဒီးတၢ်လီၢ်တၢ်ကျဲဖဲန့ၣ်, လူၤဃုက့ၤဝဲဒၣ်အဖိခွါစီၤအဲၣ်မံၤန့ၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်, ဟဲလူၤဃုဝဲနီၤ ဟဲတုၤဝဲဒၣ်လၢစီၤအဲၣ်မံၤအိၣ်တၢ်လီၢ်လၢ အဝဲဖိၣ်ဃဲတကူလၢၢ်အသဝီန့ၣ်, ဟဲတုၤလၢန့ၣ်ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ပှၤသံကွၢ်တကူလၢၢ်ဒၣ်ရဲၣ်ထံၣ်ကီးန့ၣ် ပှၤသ့ၣ်ညါဒီးဝ့ၢ်တဲ, ဒီးဖဲန့ၣ်ဘျီဒီး မ့ၢ်ဘၣ်တဲ အယီၤဖးလၢတၢ်အုးကစီၤပၤန့ၣ်နီၤ, ဒီးအဒ့မုၣ်န့ၣ် ဟဲက့ၤဝဲဒၣ်လၢအအိၣ်တၢ်လီၢ်န့ၣ်, ဟဲက့ၤဘျီဒီးပှၤ တၢ်တဲဝဲဒၣ်လၢတကူလၢၢ်န့ၣ်ဒုး တုၤမ့ၢ်လၢထံၣ်ထီၣ်ဝဲဒၣ်ဒ့မုၣ်တဘျီဃီန့ၣ်နီၤ, အ့ဒီးတဲအဒ့မုၣ်ဒီး, ဒ့မုၣ်ဧၢ, နတၢ်အံၤ နဒိၣ်ပိာ်မုၣ်ဒီးတညါ နညါတပှၢ်ထီၣ်ကီးနီတစဲးလဲၣ်, နဒိၣ်တၢ်တခါဒီးဂ့ၤဒိၣ်န့ၢ်ဒံးလၢနဒိၣ်ထီၣ်သီလၢညါခီလံ, နတၢ်အံၤ နဒိၣ်တၢ်ဒီး နညၣ်ဒီးဝါ ဘၣ်ဃးလၢနသးနံၣ်နာ်က့ဒီး ယကွၢ်န့ၣ်တလီၤလီၤဒီး နသးနံၣ်နီတစဲးလၢၤဘၣ် နဖျါညါဘီၣ်ပသ့ ဒ့မုၣ်ဧၢ တဲဝဲဒၣ်. ဖဲန့ၣ်ဘျီန့ၣ်နီၤ အဒ့မုၣ်န့ၣ် စးသံကွၢ်လီၤ, ကၠီတကူလၢၢ်ဧၢ, လၢယဖိခွါမး, ဖ ဖဲန့ၣ်န့ၣ် တကူလၢတဲအီၤဒီး အံၤမ့ၢ်နဖိခွါန့ၣ် လၢဖးကွၢ်ထံးန့ၣ် နထံၣ်ဘၣ် ဆ့ၣ်နီၤဆိမိၣ်အိၣ်ဘၢဘၢန့ၣ်, တဘျီန့ၣ်န့ၣ် အဝဲန့ၣ်ဟဲက့ၤထံၣ်ဒီးဖိခွါန့ၣ် ဟဲကံၣ်ဖီၣ်ဟုဃီဖိခွါနီၤ, ဖီၣ်ဟုဖီၣ်တ့ၢ်လီၤဖိခွါလီၤဒီး အဖိခွါန့ၣ်ဒုး တဲဘၣ်မိၢ်ဒီး မ့ၢ်အမိၢ်ဧါ မတၤဒုးအယၤဝဲတဘၣ်ဒိၣ်ဒိၣ်တဘၣ်နီၤ တၢ်လၢစီၤအဲၣ်မံၤန့ၣ်, ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အပၢ်န့ၣ်ဟဲဖီၣ်ဟုထီၣ်ယ့နီၤ, ဖီၣ်ဟုလိာ်သးသၢဂၤန့ၣ် ဒီးဖိမိၢ်ဒီးဖိပၢ်သၢဂၤန့ၣ် တဲသကိးတၢ်ဖဲန့ၣ်တပျၢ်ဝံၤဘျီန့ၣ်နီၤ, တၢ်တဲဝဲဒၣ်လၢစီၤအဲၣ်မံၤန့ၣ် တဲဘၣ်ဝဲဒၣ်အပၢ်န့ၣ် တဲဝဲပၢ်ဧၢနီၤ, သုဟဲက့ၤအိၣ်ကိးယၤဒုး သုဟဲက့ၤဃုထံၣ်ယၤဒုးမ့ၢ်လံနီၤ, သုထံၣ်ယၤဒုး သုသးမုာ်လီၤတဲဝဲဒၣ်. အဃိန့ၣ်န့ၣ်နီၤ, ဆၢကတီၢ်ခဲဒုး တၢ်အိၣ်သးဒုးတဂ့ၤဒိၣ်ဒိၣ်လၢၤဘၣ်, ဘၣ်မနုၤဃိလဲၣ် ဟီၣ်ခိၣ်တဘ့ၣ်ချၢဃံဒုး ကအူထီၣ်ကဲထီၣ်ညါပတီၢ်ညါနီၤ, တၢ်ကဆူၣ်တၢ်ကကိၤထီၣ်. အဃိန့ၣ်န့ၣ် ယအဲၣ်ဒိးဘၣ်သးလၢသုကအိၣ်မူနီၤ, ယတအဲၣ်ဒိးဘၣ်သးလၢသုကသံဘၣ်အဃိန့ၣ်, နၤဒီးယမိၢ်န့ၣ်နီၤ မ့ၢ်သ့မ့ၢ်ညီန့ၣ် က့ၤအိၣ်က့ၤက့ၤဆိးက့ၤလၢပီၣ်လဲၣ်ဝါလၢသုအိၣ်သုဆိးတၢ်လီၢ်န့ၣ်တဲဝဲဒၣ်. ဒီးမုၢ်တနံၤန့ၣ် ယကက့ၤပိာ်ကၠိၣ်က့ၤသုဒီး ယကက့ၤလၢသုအိၣ်တဲဝဲဒၣ်. ဖဲန့ၣ်ဘျီန့ၣ် စီၤအဲၣ်မံၤန့ၣ် ဒီးမိၢ်တဲအီၤဒီး ဖိခွါဧၢ, ဒီးပဟဲက့ၤပိာ်တုၤခဲဒီး နကအဲၣ်ဒိးလၢပကက့ၤလံဒုးမ့ၢ်ဝဲလဲၣ်နီၤ. အဖိခွါတဲအီၤဒီး ခဲခဲဒုးတမ့ၢ်ဒံးဘၣ်မး မိၢ်ပၢ်တဲဝဲဒၣ်, ဒီးအိၣ်ဒံးကီးအိၣ်ကီးဒီးပှၤဖဲတကၠိတလီၢ်နီၤ. ဒီးမ့ၢ်ဘၣ်တဲဘျီဒီး အဝဲသ့ၣ်န့ၣ် ထံၣ်လိာ်သးလီၤဒီးသူၣ်ခုသးခုအံၤနီၤ လၢကျီလၢကျါန့ၣ်, နာ်က့န့ၣ် မ့မ့ၢ်လၢဖိၣ်ဃဲတကူလၢာ်န့ၣ် ကွၢ်ဝဲဒၣ်အယီၤဖးတဘျးတဘျးနီၤ. အယီၤဖးန့ၣ် ကွၢ်တဘျးတဘျးအံၤလီၤနၤဧၢ ပှၤခံဂၤန့ၣ်, ဒီးမ့ၢ်ဘၣ်တဲန့ၣ် ဖိၣ်ဃဲတကူလၢာ်န့ၣ် တဲဘၣ်ယီၤဖးဒ်နၤ, တဲဝဲဒၣ်ဒီး နကဲထီၣ်လၢပှၤကညီကါသ့ဒီး နဟးစံၣ်ကွဲယဒ့မုၣ်ဒီး နတတဲယၤ, မ့ၢ်နကယါဒီးယၤတဘဲဟါ. ဒီးယီၤဖးခံဂၤ ပစါလီၤကွၢ်သးကွၢ် စါလီၤကွၢ်သးတဘဲဧါတဲဝဲဒၣ်, နတၢ်သ့တၢ်ဘၣ်ဒီး ယတၢ်သ့တၢ်ဘၣ်န့ၣ်, ပှၤတဘျီန့ၣ် ဖးစီၤအဲၣ်မံၤန့ၣ် တဲဝဲဒၣ် ဖါတံၢ်တကူလၢာ်, နတဘၣ်မၤယပၢ်တဂ့ၤတဲဝဲဒၣ်, နတဘၣ်မၤယပၢ်တဂ့ၤ, နတဘၣ်မၤတဂ့ၤ, နတဘၣ်အ့ၣ်လိာ်သးဒီးယပၢ်တဂ့ၤ, နယပၢ်န့ၣ်နီၤ နကဘၣ်အဲၣ်အီၤ နကဘၣ်ကွၢ်ထွဲအီၤလီၤ. တၢ်ပူၤကွံာ်န့ၣ်ပူၤကွံာ်လံနီၤတဲဝဲဒၣ်. တကူလၢာ်ဒီးကွၢ်ထီၣ်ယီၤဖးမ့ၢ်တဘျးဘျးဒီး ယီၤဖးန့ၣ်တဲအီၤတတဲအီၤလၢၤဘၣ်နီၤ. ဘၣ်မနုၤဃိလဲၣ် အဖိဒိၣ်ခွါန့ၣ် မ့ၢ်တဲထီၣ်တထံၣ်ဃီန့ၣ် အမိၢ်ယွၤပၢ်ယွၤဖါတံၢ်ဒီးန့ၣ် ဘှ့ၣ်လၢကၠီတဲဝဲဒၣ်. ဖဲန့ၣ်ဘျီဒီး စီၤအဲၣ်မံၤန့ၣ် ဘၣ်တနံၤန့ၣ်ဒီး ပှၤအဝဲတဲဘၣ်ပၢ်လံနီၤ, ပၢ်ဧၢ မိၢ်ဧၢ, မ့ၢ်သ့မ့ၢ်ညီန့ၣ်နီၤ က့ၤကဒါက့ၤလၢအဆိအချ့နီၤ. ခဲခဲဒီး ပှၤမံၤလၢဘံးကၣ်တဂၤန့ၣ်န့ၣ် သုနၢ်ဟူဘၣ်ဂ့ၢ်လီၤယၤ. အဃိန့ၣ်ဒီး တၢ်လၢဘံးကၣ်န့ၣ်ဒီး အဝဲန့ၣ်မုၢ်တနံၤန့ၣ် ကဘၣ်ဒုးဒီးယၤဝဲတဲဝဲဒၣ်. စီၤအဲၣ်မံၤန့ၣ်တဲဘၣ်မိၢ်အပၢ်န့ၣ် အဃိန့ၣ်ဒီး မ့ၢ်ဘၣ်တဲအမိၢ်အပၢ်န့ၣ် ဖုးဘၣ်သးတဘျီဃီနီၤ. တဲအီၤဖိခွါဧၢ, နကလဲၤဒုးလၢစီၤလၢဘံးကၣ်တဂၤန့ၣ် နလဲၤဒုးအီၤကသံဝဲလံပှၤတဂၤန့ၣ်, ပနၢ်ဟူအဂ့ၢ်အကျိၤဖဲပဟဲက့ၤတဘျီန့ၣ် ပတိၢ်ကီၢ်ဖဲအအိၣ်တဝီသဝီပူၤန့ၣ်, ပှၤပျံၤကိးဒံနီၢ်ဒဲးလီၤ. အီၣ်ထီၣ်ဖးနွံဃံးတၢ်တဒုန့ၣ် အီၣ်ဝဲတဘျီဃီမး အီၣ်ဝဲလၢာ်ဒံး. ဘၣ်ဃးလၢကသ့ၣ်ကဆီန့ၣ် ထိထံၣ်န့ၣ် ကသ့ၣ်ကဆီသံတဘျီဃီလီၤ. ဖီၣ်ထီၣ်ကဆီန့ၣ် ကွ့ထံၣ်န့ၣ် ကဆီဖျိးလီၤမၢ်ဒၣ်လဲာ်န့ၣ် ပှၤဃုက့ၤတဘၣ်လၢၤဘၣ် ကဆီအကၠိၣ်အီၤန့ၣ်, တမီၣ်တညါအဃိန့ၣ်န့ၣ် တဘၣ်မၤတဂ့ၤ ဖိခွါဧၢ. စီၤအဲၣ်မံၤဒီးကွၢ်ထီၣ်မိၢ်ပၢ်မ့ၢ်တဲ မိၢ်ပၢ်ဧၢ, သုတြီယၤတသ့ဘၣ်နီၤ. သုတြီယၤတသ့ဘၣ်, သုကဲပှၤဟီၣ်ခိၣ်ဖိယိယိလီၤနီၤ. ယဲဒၣ်န့ၣ် တမ့ၢ်ဒ်သိးလၢ ယတမ့ၢ်ဒ်သိးပှၤပတီၢ်ဒ်သိးသုဘၣ် တဲဝဲဒၣ်. ယၤန့ၣ်မ့ၢ်ဝဲဒၣ်မုၢ်ဃးလၢမူခိၣ်နီၤ. ယဖုမုၢ်ဃးလၢမူခိၣ်န့ၣ် အဝဲန့ၣ် ဆှၢလီၤယၤလၢဟီၣ်ခိၣ်လၢ ယကဟဲလီၤလိၣ်ထီၣ်သးဒ်သိးလၢပှၤကူပှၤကညီဒ်သိးသုအသိးန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် အပၢ်န့ၣ်သံကွၢ်လံနၤဧၢ, ဒီးဖိခွါဧၢ, ဒီးလၢနတဲမ့ၢ်ကဲလၢဘံးကၣ်တၢ်န့ၣ်မး. ဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢစီၤအဲၣ်မံၤန့ၣ် ကွၢ်ထီၣ်အပၢ်မဲာ်တဘျီ, တဲဝဲဒၣ်ပၢ်ဧၢ, တဲဝဲဒၣ်, မ့မ့ၢ်လၢဘံးကၣ်တဂၤန့ၣ်ဒုန့ၣ် အဝဲဒၣ်န့ၣ် အိၣ်လၢမူခိၣ်အံၤလီၤ. နာ်က့န့ၣ် အဝဲကဲဝဲဒၣ်ပှၤအၢပှၤသီမး. အပၢ်န့ၣ်လၢဘံးကိၢ်န့ၣ် တဲဝဲဒၣ်, အပၢ်န့ၣ်ဘံးကိၢ်န့ၣ် ဘၣ်ဃးလၢမုၣ်ကီၤလံၢ်ဧါဒီး မုၣ်ကီၤလံၢ်အၢသီကစၢ်နီၤ, မုၣ်ကီၤလံၢ်အၢသီကစၢ်. ပှၤဘၣ်ဃးလၢအပၢ်ဘံးကိၢ်န့ၣ်ဒုး ဆှၢလီၤဝဲဒၣ်အဖိခွါဘံးကၣ်ဆူဟီၣ်ခိၣ်နၤဧၢ. အဃိန့ၣ်ဒီး မ့ၢ်ဘၣ်တဲလၢဘံးကၣ်န့ၣ် အဝဲဟဲလီၤလၢဟီၣ်ခိၣ်ဒီး ကမၤအၢမၤသီတၢ်ဒီး ဆံးဒိၣ်လဲၣ်ဆံးမုၢ်လဲၣ်ဒီး တုၤဒၣ်လဲာ်လၢယတဲသုတသ့တဘၣ်လၢၤဘၣ်နီၤ. ဒီးတၢ်တဲဖဲန့ၣ်ဘျီန့ၣ် စီၤအဲၣ်မံၤန့ၣ် ဆှၢမၢက့ၤဒၣ်မိၢ်အပၢ်က့ၤကဒါက့ၤနီၤ. ဖဲန့ၣ်ဘျီလၢတၢ်တဲဝဲဒၣ်လၢတၢ်အုးကစီၤပၤန့ၣ် ကိးက့ၤဒၣ်လ့ဖးဒိၣ်တဘ့ၣ်န့ၣ်နီၤ. ကိးဝဲဒၣ်လ့ဖးဒိၣ်တဘ့ၣ်န့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် အဝဲဒၣ် က့ၤဒိးထီၣ်ဝဲဒၣ်လ့ဖးဒိၣ်တဘ့ၣ်န့ၣ်ဒီးအမါန့ၣ် လၢမ့ၢ်ဝဲဒၣ်စီၤအဲၣ်မံၤအမိၢ်န့ၣ် က့ၤကဒါက့ၤနီၤ. က့ၤကဒါဆူပီၣ်လဲၣ်ဝါန့ၣ်, က့ၤကဆူပီၣ်လဲၣ်ဝါဝံၤလီၢ်ခံပီပူၤန့ၣ်နီၤ. တၢ်တဲလၢစီၤလၢဘံးကၣ်တဂၤန့ၣ်နီၤ, လၢတၢ်အၢတၢ်သီဖးဒိၣ်အဖိခွါတဂၤန့ၣ်, ဘံးကၣ်တၢ်န့ၣ်ဒုးတဘျီန့ၣ်ဒုး ဟးန့ၣ်နီၤ, ကယဲၢ်မ့ၢ်တၢ်လီၢ်တၢ်ကျဲထံၣ်ပှၤဒူပှၤသဝီနီၤ, ပှၢ် ယါလီၤတထံၣ်န့ၣ် အီၣ်ဒီးပှၤကူပှၤကညီတကးဒံးဘၣ်န့ၣ်နီၤ, မၤသံမၤဝီတၢ်လီၤနၤဧၢ, မၤသံမၤဝီတၢ်တကးဘၣ် တိပှၤထိးဒီးအီၣ်ပှၤထိး တိပှၤဆီဒီးအီၣ်ပှၤဆီ တိပှၤကသ့ၣ်ဒီးအီၣ်ပှၤကသ့ၣ် တိပှၤကဆီဒီးအီၣ်ပှၤကဆီ, ဟးတလံန့ၣ် အီၣ်တၢ်တလံလီၤနီၤ, တုၤဒၣ်လၢပှၤဒူဖိသဝီဖိ ပှၤဟီၣ်ခိၣ်ဖိန့ၣ် ပျံၤအီၤလၢကၠီ တဲဝဲဒၣ် ပှၤပျံၤတၢ်ဖးညါန့ၣ်နီၤ တမ့ၢ်လၢပှၤအိၣ်တသ့အိၣ်တဘၣ်လၢၤဘၣ်နၤဧၢ, ဖဲန့ၣ်ဒုးစီၤအဲၣ်မံၤန့ၣ် တဲဘၣ်ဝဲဒၣ်တံၤတကူာ်လၢာ်န့ၣ်, ဖါတံၢ်ဧၢ တဲဝဲဒၣ်, အဃိန့ၣ်ဒုး တဲဝဲဒၣ်, ဟ့ၣ်လီၤယၤန့ၣ်ကသ့ၣ်တဒုန့ၣ်, ဟ့ၣ်လီၤယၤန့ၣ်ကသ့ၣ်တဒုန့ၣ်ဒီးနးဖးထီတဘ့ၣ်န့ၣ်, အဃိန့ၣ်ဒုး ယအဲၣ်ဒိးလဲၤထံၣ်ဘၣ်သးလၢဘံးကၣ်ထံၣ်တဲဝဲဒၣ်, ဖဲလီၤဒီးဖါတံၢ်တဲဒီးဒိးထီၣ်ယၤ, တၢ်နလဲၤဟံးယယၤလီၤဒီး အဃိန့ၣ်နလဲၤဟံးယၤကသ့ၣ်ဒုဒီး ကဲနကသ့ၣ် နးဖးထီတဘ့ၣ်ဒီး ကဲနးဖးထီအံၤလီၤဒီး အဃိန့ၣ် ဒိးထီၣ်ယၤ တဲဝဲဒၣ်, လၢစီၤအဲၣ်မံၤဒိးထီၣ်တထံၣ်ဃီန့ၣ် ကသ့ၣ်ဒုန့ၣ် ကသ့ၣ်ဒုန့ၣ်ယိၤထီၣ်နီၤ ကသ့ၣ်ဖးဝါတဒုန့ၣ် ယိၤထီၣ်ထံၣ်ဃီန့ၣ်, တဲဝဲဒၣ်လဲၤယိၤဟးဃုလၢကွၢ်လီၤဒၣ်လၢဟီၣ်ခိၣ်န့ၣ်, စီၤအဲၣ်မံၤဒုးကွၢ်လီၤလၢဟီၣ်ခိၣ်န့ၣ် ပှၤသဝီသ့ၣ်တဖၣ်န့ၣ် အူထီၣ်ကဲၤထီၣ်ဝဲဒၣ်လၢဘံးကၣ်တဂၤန့ၣ်, မၤအၢမၤသီတၢ်ဟးအီၣ်ဒီးပှၤကူဖိပှၤကညီဖိ ဟးအီၣ်ဒီးပှၤထိၣ်ပှၤဆီ ပှၤထိၣ်ပှၤဆီ ဟးအီၣ်တၢ်တလံၣ်ပီၣ်ပဲၣ်နီၤ, တၢ်တဂၤန့ၣ် အၢထီၣ်သီထီၣ်ရးမးနၤဧၢ စီၤအဲၣ်မံၤဒုးကွၢ်လီၤလံနီၤ တၢ်တဘျီန့ၣ်န့ၣ်, စီၤအဲၣ်မံၤန့ၣ် တုၤမ့ၢ်လၢထံၣ်လီၤဝဲဒၣ်ဘံးကၣ်တဂၤန့ၣ် အမၤအၢမၤသီတၢ်ညါဘျီန့ၣ် စီၤအဲၣ်မံၤန့ၣ် မၢလီၤကသ့ၣ်န့ၣ် လဲၤကၠီလီၤလၢတဲဝဲဒၣ်ဘံးကၣ်မဲာ်ညါန့ၣ်, အကသ့ၣ်တဒုန့ၣ် လဲၤယူၤလီၤညါဖူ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  ကၠီလီၤညါကၠီလၢဘံးကၣ်မဲာ်ညါန့ၣ် ကၢကဒါနီၤ, ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ စီၤအဲၣ်မံၤတုၤမ့ၢ်လၢအလဲၤကၠီလီၤလၢဘံးကၣ်မဲာ်ညါဘျီန့ၣ်, ဘံးကၣ်ဒုးတဲဝဲဒၣ်ဒ်လဲၣ်န့ၣ် တလိၣ်နဟဲဆဲးကၠွသးလၢယမဲာ်ညါဘၣ် တဲဝဲဒၣ်, နတဘၣ်တမီဘၣ်န့ၣ် တလိၣ်နဟဲဆဲးကၠွသးလၢယမဲာ်ညါဘၣ်နီၤ, ဒီးစီၤအဲၣ်မံၤတဲအီၤနာ်က့ဒုး, နၤနာ်က့ဒုး နတဘၣ်တဒၢးဒီးယၤဘၣ်, ယမ့ၢ်ဒၢးနၤဒုးန့ၣ် နတဘၣ် နတဘျဲယစုဒီးယခီၣ်ယဘၣ်, ခံဂၤန့ၣ် တဲသကိးတၢ်နီၤ, တဲသကိး တဲသကိး တဲသကိးတၢ်န့ၣ် တဲဝဲလၢဘံးကၣ်န့ၣ် တကၠိၢ်ဖိလဲၣ်, ဖီၣ်ညါဃီၤတထူၣ်နီၤ, ဆီၣ်ညါဃီၤတထူၣ်န့ၣ် ကၢ်ပြိနီၤ ဘိၣ်လီၤတီၢ်ဘၣ်ဝဲဒၣ်စီၤအဲၣ်မံၤအဂီၢ်နၤဧၢ, စီၤအဲၣ်မံၤန့ၣ် တပလဲၤ ပလဲၤသးဖြဲးနီၤ, လၢစီၤအဲၣ်မံၤပလဲၤသးဖြဲးန့ၣ်, နကွၢ်လၢတၢ်ကပၤန့ၣ် ဘံးကၣ်ဖီၣ်ထီၣ်ထိးတဒုကွံာ်ညါဝဲဒၣ်လိၤလိၤလၢစီၤအဲၣ်မံၤအိၣ်န့ၣ်, စီၤအဲၣ်မံၤ ကျီညါဝဲဒၣ်ထုးဒီးအဒီတဘ့ၣ်န့ၣ် ကျီညါစြီကနၤတဘျီဃီန့ၣ်, ထိးတဒုန့ၣ် တဲာ်ခံကၢၢ်ဖြးနီၤ, တဘျီဃီန့ၣ် ထိးတဒုန့ၣ် ဟဲတတုၤဒီး တၢ်လၢစီၤအဲၣ်မံၤအတဲဝဲဒၣ်အဒီတဘ့ၣ်န့ၣ်န့ၣ်, ဒီဂ့ၤဒီဝါနီၤ, ဒီအိၣ်ဒီးအစိကမီၤ, ကျီကၠိဒၣ်နာ်က့န့ၣ် တဲဝဲထီၣ်တဲာ်ခံကၢၢ်ထိးတဒုန့ၣ်, တကၠိၢ်ဖိန့ၣ် ဘံးကၣ်တၢ်န့ၣ် ဖုးဘၣ်သးယဲနၤဧၢ, အီၣ်ဖိသၣ်တဂၤအံၤ ဖးဆူၣ်ယါယဲလံတဲဝဲ စီၤအဲၣ်မံၤတဲအီၤ ဟ့ ဖးဆူၣ်ဖးဆါတဲတဂ့ၤ, နကဒၢးဒီးယၤမ့ၢ်ဧါ တဲဝဲဒၣ်, စးထီၣ်ဖဲန့ၣ်ဒီးလၤလိာ်သးခံဂၤလံနၤဧၢ, ခံဂၤန့ၣ်, ဒၢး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 , သ့ၣ်ထူၣ်ဝၣ်ထူၣ်သ့ၣ်ဖးဒိၣ်ဝၣ်ဖးဒိၣ်ဘျ့ၣ်တဲဝဲဒၣ်, ဘျ့ၣ်ကၢ်တပျၢၤကၢ်တပျီၤလၢမုၢ်ကျိၤလ့မုၢ်ကျီန့ၣ်နီၤ, ဘံးကၣ်န့ၣ် ဖီၣ်ထီၣ်လၢနကွံာ်ညါစီၤအဲၣ်မံၤန့ၣ် ဆွံဆွံ စီၤအဲၣ်မံၤန့ၣ် ကျီညါဒီးနးဘ့ၣ်န့ၣ်, နးတဘ့ၣ်န့ၣ်အိၣ်ဒီးအစိကမီၤမး လၢဟဲတတုၤဘၣ်, သ့ၣ်ဟဲတတုၤဘၣ်န့ၣ် ကၢ်ဖျိဖျိလီၤနီၤ, လီၤတဲာ်ဝဲဖြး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 လီၤနၤဧၢ, ဖဲလီၤဒီးပှၤ, မ့ၢ်ဘၣ်တဲခံဂၤန့ၣ် ဒၢးလိာ်သးဒ်န့ၣ် ပှၤဒူဖိသဝီဖိ ပှၤဟီၣ်ခိၣ်ဖိတရၢန့ၣ်ဒုး စံၣ်တၢ်မုၢ်စံၣ်ကၠီၤကျီၤနီၤ, ပှၤပျံၤတၢ်ဖုးတၢ် ပှၤအိၣ်လၢန့ၣ်တကပၤ ပှၤအိၣ်လၢန့ၣ်တကပၤ ပှၤစံၣ်ဆူမုၢ်နုာ်တနီၤ ပှၤစံၣ်ဆူမုၢ်ထီၣ်တနီၤ, ပှၤစံၣ်ပြံစံၣ်ပြါလၢကၠီတဘျီန့ၣ် ဒီးတၢ်တဲဝဲဒၣ်ဖဲန့ၣ် နာ်က့ဘူးဒီးကစီၤမုၣ်ကစီၤပၤခူဝ့ၢ်နၤဧၢ, ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုးန့ၣ် လၢကစၢၢ်ခံကလိကျါ ကစၢၢ်ကပၤတၢ်ပျီဖးလဲၢ်ဖးထီလၢန့ၣ်တကပၤန့ၣ်, ပှၤအိၣ်ဒီးဒူၣ်ပှၤကွၢ်စူၣ်ဒီးနၤဧၢ, ပှၤပျံၤတၢ်ဒိၣ်ဒိၣ်, ပှၤကွၢ်တမုာ်ဒီးဒိၣ်ဒိၣ်နၤဧၢ, တၢ်တခါန့ၣ်န့ၣ် အတၢ်လီၤတိၢ်လီၤဆီအိၣ်တမံၤယဲနၤ, ပှၤပျံၤယဲ, ပှၤကွၢ်ဒီးမုာ်က့, ပှၤကွၢ်စူၣ်ဒီးမုာ်က့နီၤ ဖဲန့ၣ်ဘျီန့ၣ် တၢ်တဲလၢပှၤကွၢ်စူၣ်တၢ်ကျါန့ၣ်နီၤ, အိၣ်ဝဲဒၣ်ဒီးဖိၣ်ဃဲဖိတဂၤက့နီၤ, ဖိၣ်ဃဲဖိတဂၤန့ၣ် ကွၢ်စူၣ်တၢ်ဒီး အိၣ်လၢတၢ်ကဆိးဒီး ဖဲန့ၣ်ဆၢကတီၢ်န့ၣ် ဘံးကၣ်န့ၣ် အဝဲန့ၣ် လဲၤဖီၣ်ထီၣ်လၢတၢ်ဖိၣ်ဃဲဖိတဂၤန့ၣ်နီၤ, ဖီၣ်ထီၣ်လၢဖိၣ်ဃဲဖိတဂၤလီၤန့ၣ် ဖိၣ်ဃဲဖိတဂၤန့ၣ်နီၤ, အတဲဘၣ်ဘံးကၣ်န့ၣ် တဲဝဲဒၣ် ဝံသးစူၤနီၤ, တဘၣ်မၤသံကီးယၤတဂ့ၤနီၤ, ယမိၢ်တအိၣ်ယပၢ်တအိၣ်လၢၤဘၣ်ဖးယံာ်လံနီၤ, တကးဒံးဘၣ်န့ၣ် ယဲယအိၣ်ဒီးပှၤကူပှၤကညီဒၣ်လဲာ်န့ၣ် ပှၤကူပှၤကညီတအဲၣ်ယၤနီတဂၤဘၣ်နီၤ, အဃိန့ၣ်ဒုး ဝံသးစူၤတဘၣ်မၤသံကီးယၤတဂ့ၤ. ဖဲန့ၣ်နီၤ ဘံးကၣ်န့ၣ် တုၤမ့ၢ်နၢ်ဟူဝဲဒၣ်တၢ်ဖိသၣ်န့ၣ် တဲဒၣ်အံၤန့ၣ် ဟ့, နဖိသၣ်ဝဲန့ၣ် လၢနဖိသၣ်န့ၣ် ဘံးကၣ်နကွံာ်ဃီညါဝဲဒၣ်တၢ်ဖိသၣ်ဖိၣ်ဃဲဖိတၢ်န့ၣ် လိၤလိၤဆူစီၤအဲၣ်မံၤအိၣ်န့ၣ်, ဖဲန့ၣ်စီၤအဲၣ်မံၤနာ်က့ဒီး ထုးက့ၤအဒီထံၣ်ဃီဖျိကနၤနီၤ တၢ်ဖိသၣ်န့ၣ်လီၤတဲာ်ဘၣ်တီတီစီၤအဲၣ်မံၤန့ၣ်, စီၤအဲၣ်မံၤနာ်က့ဖီၣ်တံၢ်အီၤကၠီနီၤ, ဖဲန့ၣ်ဖီၣ်တံၢ်အီၤကၠီန့ၣ် ဘံးကၣ်န့ၣ်နီၤ ဟဲဝံၣ်ဃီညါစုဒ့တခီန့ၣ် လိၤလိၤလၢတၢ်ဖိသၣ်န့ၣ် တၢ်ဖိသၣ်န့ၣ် ထီၣ်တဲာ်ညါခံကုာ်န့ၣ်ဖျါနီၤ. ပှၤစီၤအဲၣ်မံၤန့ၣ်နီၤ တုၤမ့ၢ်လၢတၢ်ထံၣ်ထီၣ်ဝဲဒၣ်လၢတၢ်ဖိသၣ်တၢ်န့ၣ် အထီၣ်တဲာ်ခံကုာ်ဘျီန့ၣ်နီၤ, ပှၤဘံးကၣ်ဒီးသ့ၣ်ညါလီၤသးလံနီၤ, အဝဲန့ၣ်အမၤအၢတၢ်န့ၣ် တမ့ၢ်မၤအၢတၢ်ယိယိလၢၤဘၣ်နီၤ, မၤသံဘၣ်ဒီးပှၤဖိၣ်ဃဲတဂၤလံနီၤ. တုၤမ့ၢ်လၢမၤသံဘၣ်ဒီးဖိၣ်ဃဲဖိတဂၤဘျီန့ၣ် ဖဲန့ၣ်ဘံးကၣ်န့ၣ် အအၢထီၣ်ဒိၣ်ထီၣ်လီၤ. တကးဒံးဘၣ်န့ၣ်နီၤ တၢ်တဲဝဲဒၣ်လၢဘံးကၣ်န့ၣ် အအၢထီၣ်တုၤဒၣ်လဲာ်လၢ ကယဲၢ်မ့ၢ်ပှၤကူပှၤကညီဆၣ်ဖိကီၢ်ဖိန့ၣ် အီၣ်အီၣ်သံသိအီၣ်မူဒံး မၤဟးဂူာ်မၤဟးဂီၤတၢ်လီၤနီၤ. တဘျီန့ၣ်တကၠိဖိလဲၣ်, တၢ်တဲဝဲဒၣ်လၢစီၤအဲၣ်မံၤန့ၣ် ထုးထီၣ်ညါနးတဘ့ၣ်န့ၣ် စရ့ကနၤနီၤ. ထုးထီၣ်ညါနးလၢအိၣ်ဒီးအစိကမီၤတဘ့ၣ်န့ၣ် စရ့ကနၤတဘျီဃီန့ၣ်ဒုး ကျီပသ့ၣ်ဝဲဒၣ်ဘံးကၣ်အစုဒ့န့ၣ်နီၤ, ထီၣ်တိခံခီဒဲးဖျါတဲဝဲဒၣ်. ကျီညါစုဒ့ထီၣ်တိခံခီဒဲးဘျီန့ၣ် ပှၤဘံးကၣ်ဒုးလူၤဃုထၢကဒါစုဒ့နၤဧၢ, လူၤဃုထၢကဒါအစုဒ့န့ၣ် ပှၤလူၤဃုမးလူၤဃုဒီး ဖဲန့ၣ်ဘျီန့ၣ်န့ၣ် ထၢထီၣ်က့ၤစုဒ့ လူၤထီးထီၣ်က့ၤစုဒ့, မ့ၢ်ဘၣ်တဲလူၤကရီလူၤထီးထီၣ်က့ၤဒီး လၢန့ၣ်ခီဒီး စီၤအဲၣ်မံၤနၤခိးကျီခီခီနၤဧၢ, ပလဲၤသးခီခီလူၤဃုထၢထီၣ်က့ၤစုဒ့တိခံခီန့ၣ်ခီခီနၤ, မ့ၢ်ဘၣ်တဲလၢအဖုၣ်ဒီးလူၤထီးထီၣ်ဝဲချၢနၤ, တၢ်ကဲဘိးကဲထီၣ်ကဒါဒီးလီၤနၤဧၢ. ပှၤစီၤအဲၣ်မံၤဒီးဖုးညီသးအံၤနၤဧၢ ပှၤတဂၤဒီး တယိယိမးလဲၣ် နစုဒ့တိခံခီလံမးန့ၣ်နီၤ, နလူၤထၢထီၣ်က့ၤနစုဒ့ဒီး နလူၤထီးထီၣ်က့ၤနစုဒ့န့ၣ် ဖးချၢးဒံးညါနီၤ. အ့ဟ့ တဘၢဘၢန့ၣ်, ဖဲန့ၣ်ဘျီန့ၣ် စီၤအဲၣ်မံၤန့ၣ် ကျီပသ့ၣ်အီၤန့ၣ်, ကျီဒီးနးတဘ့ၣ်န့ၣ်န့ၣ် ကွၢ်လၢခိၣ်ကလိၤန့ၣ်, လိၤလၢဘံးကၣ်အခိၣ်ဧါ လိၤလၢအခီၣ်ဒ့အစုဒ့အခီၣ်ဒ့န့ၣ် စီၤအဲၣ်မံၤဒုးကျီပဝ့ၢ်ဝီၤပသ့ၣ်နးတဘ့ၣ်န့ၣ် ဖဲန့ၣ်ဘျီန့ၣ် မ့မ့ၢ်လၢဘံးကၣ်န့ၣ်နီၤ, အစုဒ့ဖျိးလၢန့ၣ်တခီ ခိၣ်ဒ့ခီၣ်ဒ့ဖျိးလၢန့ၣ်တခီ ခိၣ်သၣ်ဃံဖျိးလၢန့ၣ်တက့ၢ်, အမိၢ်ပှၢ်ဖျိးလၢန့ၣ်တက့ၢ်, ပှၢ်ဖျိးလၢန့ၣ်တက့ၢ် လၢန့ၣ်တက့ၢ် လၢန့ၣ်တက့ၢ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ်န့ၣ် ပှၢ်ဘံးကၣ်တၢ်န့ၣ် အလီၤဘျဲးဒီဂၤနၤဧၢ, တကးဒံးဘၣ်န့ၣ်နီၤ, ဖဲလၢစီၤအဲၣ်မံၤန့ၣ် ကျီတပျၢၢ်ကျီတပျီၤ ကျီဘျဲးကျီဘျးဆၢကတီၢ်န့ၣ် တၢ်တဲလၢဘံးကၣ်န့ၣ် အသွံၣ်န့ၣ် ဖျိးထီၣ်ဘၣ်ဝဲဒၣ်လၢအပၢ်အိၣ်န့ၣ် ဖျိးထီၣ်ဘၣ်ဒၣ်လၢအပၢ်အိၣ်ဘံကိန့ၣ်, အပၢ်ဘံကိန့ၣ် တဲဝဲဒၣ်တၢ်သွံၣ်န့ၣ် လီၤကၠီၤဘၣ်လၢအပၢ်မဲာ်သၣ်လိၤ ဆီဆီဆီသၢတိၢ်နီၤ. အါ ဘံကိဒီးကွၢ်လီၤလံဟီၣ်ခိၣ်လံနၤဧၢ, အါ ယဖိခွါတဂၤဒၣ် ပှၤကျီလီၤဘျဲးဒီတဂၤလံဒီး ဟ့ၣ်သ့ဝဲလံနၤ. ပှၤဘံကိဒီးပှံၢ်ထီၣ်လံနၤ ထံၣ်ဝဲဒၣ်လၢအဖိခွါန့ၣ် လီၤဘျဲးထံကီၢ်န့ၣ် ဘံကိန့ၣ် လၤလီၤလၢဟီၣ်ခိၣ်လိၤထံၣ်န့ၣ် လီဖျးလီၤညီတၢ်ဖဲန့ၣ် ကြံကြး ကြံကြး, တၢ်အၢထီၣ်ခံးလီၤမိၢ်ခိၣ်စူၤဖးညါန့ၣ် တဲဝဲဒၣ်တၢ်အၢခံးလီၤဆွံကနၤ. ပှၤစီၤအဲၣ်မံၤဒီး ဖဲန့ၣ်ဘျီန့ၣ်နီၤ အဝဲဒိးထီၣ်က့ၤအကသ့ၣ်တဒုန့ၣ် ဟဲက့ၤစံၣ်လီၤနီၤ. ဟဲက့ၤစံၣ်ဆူ တဲဝဲဒၣ် ဟဲက့ၤယူၤဝဲဒၣ်ဆူ တဲဝဲဒၣ်လၢအဖါတံၢ်လၢတကူလၢန့ၣ် ဟဲက့ၤတုၤလၢအဖါတံၢ်တကူလၢဘျီန့ၣ်န့ၣ် ပှၤဖါတံၢ်တဲအီၤဒီး မၤသးဒ်လဲၣ် နလဲၤလၢတၢ်ဒုးတၢ်ယၤတဘျီညါအံၤန့ၣ် နလဲၤဒုးဒီးပှၤမံၤဒိၣ်ဘံးကၣ်တဂၤန့ၣ်န့ၣ် မ့ၢ်မၤဝဲဒ်လဲၣ်. အလါ ဖါတံၢ်ဧၢ, တၢ်တဝီညါဒုးဒုးဒုးဘၣ်ဂီၢ်လံ. နာ်က့ဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်လၢဘံကိန့ၣ် တုၤမ့ၢ်လၢ ပျဲတူာ်လီၤမူခိၣ်သ့ၣ်တဖၣ်န့ၣ်ဘျီန့ၣ်ယါ ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢပှၤအိၣ်ဘူးဖဲန့ၣ်သ့ၣ်တဖၣ်န့ၣ် လီဖျးသ့ၣ်တပှၢ်တၢၢ်န့ၣ်န့ၣ် ပှၤကူပှၤကညီသ့ၣ်တဖၣ်န့ၣ် အနၢ်တအၢနၢ်ကလ့ၢ်သ့ၣ်ဖးလၢကၠီနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဘံကိန့ၣ် ဟဲလီၤလၢအကစၢ်နၤဧၢတဘျီန့ၣ် ဟဲလီၤဆူဟီၣ်ခိၣ်လိၤန့ၣ် ဖဲလၢအဝဲဟဲလီၤဆူဟီၣ်ခိၣ်ဆၢကတီၢ်န့ၣ် အကလံၤမုၢ်လီၤတဲဝဲဒၣ်, ကလံၤမုၢ်လီၤမူခိၣ်စူၤတၢ်အၢခံးဆွံနီၤ. အဝဲဟဲထၢက့ၤဝဲဒၣ်အဖိခွါကၠိၣ်လၢအဖိခွါအညၣ်အလီၤဘျဲးဒၣ်န့ၣ်နၤဧၢ. တဲဘံကိဟဲလီၤထံကီၢ်န့ၣ် ဟဲထၢက့ၤအဖိခွါကၠိၣ်ဒၣ်န့ၣ် ဒုးကဲထီၣ်ကဒါလၢအဖိခွါန့ၣ် တဘျီဃီန့ၣ် အဖိခွါန့ၣ် မူထီၣ်ကဒါက့ၤအဖံးအညၣ်အသွံၣ်အထံရၢၢ်န့ၣ် ဟဲက့ၤဖှိၣ်ကဒါတပူၤဃီပြူတဘျီဃီနီၤ. အါ ဖဲန့ၣ်ဒုးဘံကိဟဲလီၤဘျီန့ၣ်ဒုး တၢ်အၢတၢ်သီကစၢ်ဒီး တၢ်အၢတၢ်သီဖးဒိၣ်ဒီး တဲဘၣ်ဖိခွါန့ၣ် တဲဝဲဒၣ်လၢပှၤမၤနၤတဂၤန့ၣ်ဒုး ပကလဲၤမၤသံလီၤ ပၢ်ကလဲၤမၤသံယဲနၤထံၣ်. ပှၤမ့ၢ်စီၤအဲၣ်မံၤဒုးတၢ်တဘျီန့ၣ်န့ၣ် အနၢ်န့ၣ်နီၤ ကိၢ်ထီၣ်ကိၢ်ထီၣ်ကိၢ်ထီၣ်နီၤ. အနၢ်ကိၢ်ထီၣ်ကိၢ်ထီၣ်ကိၢ်ထီၣ်လီၤ တၢ်အၢထီၣ်ခံးလီၤနၤဧၢ. လၢတၢ်အၢထီၣ်ခံးလီၤ လီဖျးလီၤတၢ်ဆၢကတီၢ်န့ၣ် အကြံကြၢကြံကြၢန့ၣ် ဘံကၣ်ဒီးဘံကိဒီဖိပၢ်ခံဂၤန့ၣ် ဟဲဝဲဒၣ်ဆူစီၤအဲၣ်မံၤအိၣ်တၢ်လီၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဘံကိန့ၣ် ဟဲဝဲဒၣ်လၢစီၤအဲၣ်မံၤအိၣ်ဆၢကတီၢ်ဘျီန့ၣ် စီၤအဲၣ်မံၤဒုးတၢ်မ့ၢ်ဘၣ်တဲန့ၣ် အဒုးဝဲဒၣ်ဘံကိနၢၤဝဲလဲၣ် ဘၣ်မနုၤလဲၣ် ဘံကိဒၣ်ကဲလၢပၢ်လၢ တၢ်အၢတၢ်သီခိၣ်ဒိၣ်ဖးဒိၣ်ကစီၤပၤညါတဂၤညါဒီး, အဃိန့ၣ်ဒုး စီၤအဲၣ်မံၤမၤအီၤတဂၤနၢၤဝဲလဲၣ်နီၤ. ဖဲဘၣ်ဆၣ်သနာ်က့နီၤ မုၢ်ဃါလၢမူခိၣ်န့ၣ် မုၢ်ဃါကစီၤပၤလၢ စီၤအဲၣ်မံၤအဖုန့ၣ်, အဖုဖးဒိၣ်လၢမူခိၣ်န့ၣ်, နအၢနသီဒီးဘၢဘၢန့ၣ် နကလဲၤမၤသံလၢယလံၤခွါစီၤအဲၣ်မံၤဒုးသ့ဝဲလံနီၤ. ဖဲန့ၣ်နီၤ မုၢ်ဃါဖးဒိၣ်လၢမူခိၣ်နာ်က့လၢ မုၢ်ဃါလၢအဂ့ၤအဝါတကပၤန့ၣ်နီၤ တကၠိဖိလဲၣ် တၢ်အၢထီၣ်ခံးလီၤလၢဟီၣ်ခိၣ် အၢထီၣ်ခံးလီၤမူခိၣ်စူၤဖျဲၣ်စူၤစူၤနာ်က့န့ၣ်, တဲဝဲဒၣ် မုၢ်ဃါဖးဒိၣ်လၢမူခိၣ်ကစီၤပၤန့ၣ်နီၤ, ပျဲလီၤပသ့ၣ်မုၢ်န့ၣ်နီၤ, မုၢ်ကိၢ်တပှၢ်တၢၢ်န့ၣ် တၢ်အၢတၢ်ခံးဒီးန့ၣ် ဃ့ထီမူခိၣ်စူၤသံးလၢကၠီနီၤ. တဲဝဲဒၣ်တၢ်ခံးဖျၢၣ်ခံးခံးန့ၣ် မုၢ်ကိၢ်တပှၢ်တၢၢ်န့ၣ်နီၤ တၢ်ခံးဒီးန့ၣ်ကပီၤထီၣ်လၢကၠီနၤဧၢ. ပှၤတဘျီန့ၣ်ဒုးဘံကိၤန့ၣ်နီၤ, ပှၤကွၢ်လီၤဝဲဒၣ်ဖိခွါဘံကၣ်မဲာ်တဲဝဲဒၣ် ဖိခွါဧၢ နဲဒၣ်အံၤဒုး နကဘၣ်ဒုးဝဲဒၣ်ဒီး တၢ်ပိာ်ခွါလၢ တၢ်ပိာ်ခွါတဂၤန့ၣ်လီၤနီၤ. မ့မ့ၢ်ယၤဒုး ယကဘၣ်ဒုးဝဲဒၣ်ဒီးအဖုနၤဧၢ. ဘံကိၤန့ၣ်နီၤ လၢဘံကၣ်အပၢ်လၢတၢ်အၢတၢ်သီခိၣ်ဖးဒိၣ်တဂၤန့ၣ် ကဘၣ်ဒုးဝဲဒၣ်ဒီး အဝဲမုၢ်ဃါ မုၢ်ဃါဖးဒိၣ် မုၢ်ဃါဖးဒိၣ်အဖုနီၤ. ဖဲန့ၣ်ဒုး တဂၤလၢဆူၣ်တဂၤလၢဆူၣ်လီၤနၤဧၢ. တဘျီန့ၣ်ဒုး စီၤအဲၣ်မံၤဒုး တၢ်အဝဲအတံၤမ့မ့ၢ်လၢ ဖိၣ်ဃဲတကူလၢာ်န့ၣ်ဒုး ဒီးအတၢ်အဲၣ်တီမုၣ်လၢပယိၤဖိမုၣ်တဂၤန့ၣ် ဝ့ၢ်ပျံၤတၢ်ဖုးတၢ်လၢကၠီနၤဧၢ, ကွၢ်ဃီၤလၢန့ၣ်န့ၣ် မ့ၢ်ဘံကိၤဝဲဒၣ်ဒုး ထိၣ်ကဲထီၣ်ပသးအသးန့ၣ် မ့ၢ်ဖးဒိၣ်ဖးတၢ်တဒုနီၤ. ဒီးဘံကၣ်န့ၣ် ထိၣ်ကဲထီၣ်သးဒ်ကီးန့ၣ် ဖးဒိၣ်ဖးသံနၤဧၢ. မ့မ့ၢ်လၢစီၤအဲၣ်မံၤန့ၣ်န့ၣ်နီၤ အဖုန့ၣ်ဒုး ဟဲလီၤန့ၣ်နီၤ, ဟဲလီၤလၢထိၣ်လဲၤ ဒ်သိးထိၣ်ဝါဖိတဘ့ၣ်လီၤနီၤ. ဟဲလီၤလၢထိၣ်ဝါဖိတဘ့ၣ်လီၤ ဖဲန့ၣ်ဆၢကတီၢ်န့ၣ် ဟဲကၠီလီၤဒၣ်လၢစီၤအဲၣ်မံၤအိၣ်န့ၣ် အဖံဘၣ်ခိၣ်န့ၣ်ကၠီ ပှၢ်တဲဒၣ်ဒီးအလံၤခွါမူနီၢ်နၤဧၢ, မ့ၢ်ဘၣ်ဃးလၢဖိၣ်ဃဲတကူလၢာ်ဒုး တနၢ်ပၢၢ်ဘၣ်လိာ်နီၤ, မ့ၢ်ပှၤတဲမတၤကျီ မ့ၢ်ပှၤတဲမတၤလဲၣ်န့ၣ်နီၤ ယၤတဘၣ်လၢၤဘၣ်. စီၤအဲၣ်မံၤနာ်က့ စးထီၣ်ဖဲမနီၤန့ၣ် အတဲဒၣ်ဒီးအဖုဒ်သိးမုၢ်ဃါဖးဒိၣ် လၢမူခိၣ်ဖုဖးဒိၣ်တဂၤန့ၣ်န့ၣ် စီၤအဲၣ်မံၤတဲဒၣ်ဒီးအဖုတဂၤနာ်က့န့ၣ်နီၤ အလၣ်လၣ် တမ့ၢ်လၢပှၤကညီကျီဒ်သိးနၤ ပတဲတၢ်ကျီယၤလၢၤဘၣ်နၤဧၢ, တဲတၢ်သီၣ်ဒ်သိးသီၣ်လီၤဆီလံနီၤ, အကျီသ့ၣ်တဖၣ်န့ၣ် သီၣ်လီၤဆီလံနီၤ. တဲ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 ဒၣ်ဖဲန့ၣ် ဘံကၣ်န့ၣ်ဒုး ပှၢ်တဲဘၣ်ပၢ်လၢဘံကူန့ၣ် ဘံကူ ပၢ်ဧၢ တဲဝဲဒၣ်, ပကဘၣ်မၤလီၤသုနၤ. ဖဲန့ၣ်နီၤ တၢ်တဲဘံကူဒီးဘံကၣ်ဒီဖိပၢ်ခံဂၤန့ၣ်ဒီး စီၤအဲၣ်မံၤဒီးအဖု လၢဟဲထိၣ်ကဲထီၣ်သးလၢထိၣ်ဝါတဘ့ၣ်န့ၣ် ဖဲန့ၣ်ဘျီဒုးဒုးဝဲဒၣ်န့ၣ်, ဖဲန့ၣ်ဒုးဒုးမးဒုး ဒုးမးဒုး တဲဝဲဒၣ်နီၤ ကွၢ်ပှၤဒုးပှၤလီၢ်ဟီၣ်ခိၣ်လီၢ်ဟီၣ်ခိၣ်ကျဲ, သ့ၣ်ဖးဒိၣ်ဝၣ်ဖးဒိၣ် ကစၢၢ်ကလိတၢ်လူၢ်တၢ်တြီၤတၢ်ကပီၤတၢ်ကပၤန့ၣ် အဘျ့ၣ်သူဘျ့ၣ်ဂီၤ, တဲဝဲဒၣ်နီၤ ကွၢ်ကစၢၢ်ကပီၤကပၤသ့ၣ်တဖၣ်န့ၣ် အကၢလၢ်ထံဒိၣ်ဃိၣ်ယွၤနီၤ, တမီၣ်န့ၣ်ညါန့ၣ် ဖဲန့ၣ်ဘျီန့ၣ် ပှၢ်ပှၤဟီၣ်ခိၣ်ဖိတနီၤနီၤန့ၣ်န့ၣ် အိၣ်မးတသ့အိၣ်မးတဘၣ်လၢၤ ပျံၤတၢ်ဖုးတၢ်နီၤ. ဒီးတၢ်တဲဝဲဒၣ်လၢစီၤအဲၣ်မံၤအဖုလၢအဟဲထိၣ်ကဲသးလၢထိၣ်ဝါဝါဖိတဘ့ၣ်န့ၣ်နီၤ, ထိၣ်ဝါဖိတဘ့ၣ်န့ၣ် ဒုးပသ့ၣ်ဒီးဘံကူန့ၣ် နၤဧၢ ဖျးပသ့ၣ်ဘံကူန့ၣ် လူၤဖျးထီၣ်တီၢ်ဘံကူန့ၣ် အမဲာ်သၣ်ချံန့ၣ်, ပှၢ်ဘံကူဒီး လူၤဒဲဝ့ၢ်ဂီၤဝဲဒၣ် ထိၣ်တဘ့ၣ်န့ၣ်န့ၣ်, ဒဲဝဲဒၣ်ဒဲတဘၣ်ဘၣ်နၤဧၢ, ပှၢ်တဲဝဲဒၣ်လၢဘံကူတဂၤန့ၣ် တမ့ၢ်လၢအဝဲန့ၣ် သးအူပှံၢ်ဒီးသးပှံၢ်ရၢ်ဒီးပှၢ်တၢၢ်လၢ အမၤတပျုာ်မၤတပျီၤဝဲဒၣ်ထိၣ်ဝါဝါ ထိၣ်ဖိတဘ့ၣ်န့ၣ် တဘၣ်တသ့လၢၤဘၣ်ဘျီန့ၣ်နီၤ. တၢ်တဲလၢဘံကူတဂၤန့ၣ်ဒီး ဒ်သိးတၢ်တဘျီညါဒုးအီၣ်တသ့ဃါတမဲာ်လီၤမး, ပှၢ်မၢညါလီၤဖျးဝဲဒၣ်ထိၣ်ဝါဝါဖိတဘ့ၣ်န့ၣ်နီၤ, လီၤဖျးမးဖျး ဖျးမးဖျးလီၤန့ၣ်နီၤ ဖျးဘၣ်ညါန့ၣ် တဲဝဲဒၣ် ထိၣ်ဝါတဘ့ၣ်န့ၣ် လၢမ့ၢ်စီၤအဲၣ်မံၤအဖုလၢမုၢ်ဃါဖး မုၢ်ဃါလၢမူခိၣ် ဖုဖးဒိၣ်လၢမူခိၣ်တဂၤန့ၣ် အဝဲထိၣ်ကဲထီၣ်သးလၢထိၣ်ဝါဖိတဘ့ၣ်န့ၣ်နီၤ, ပှၢ်ဘံကူန့ၣ် မၢလီၤဖျးဖျဲၣ်လီၤဖျးနာ်က့နီၤ, တၢ်တဲလီၤဖျးဘၣ်နာ်က့သ့ၣ်န့ၣ် တဲဝဲဒၣ် ထိၣ်တဘ့ၣ်န့ၣ်တဘၣ်နီတမံၤဘၣ်နၤဧၢ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, ထိၣ်တဘ့ၣ်န့ၣ် တုၤမ့ၢ်လၢအဝဲန့ၣ် ထီၣ်ဒိးဝဲဒၣ်ဘံကူလၢ တၢ်အၢတၢ်သီဖးဒိၣ်ဒ်န့ၣ် အခိၣ်ဖးဒိၣ်ဒ်န့ၣ် န့ၢ်ဘျီန့ၣ်နီၤ. ဖဲန့ၣ်ယါ တဲလၢမ့မ့ၢ်လၢဘံကၣ်န့ၣ်န့ၣ် စီၤအဲၣ်မံၤကျီပသ့ၣ်ဒီးန့ၣ် ကျီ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  လီၤဘျဲးဒီးဒီဂၤနီၤ, လီၤဘျဲးဒီဂၤလီၤန့ၣ် စီၤအဲၣ်မံၤန့ၣ် ဆွံကွ့လီၤလၢထံကျါနီၤ ကွ့ဆူကၢၢ်ခိၣ်နီၤ ကွ့ဆူပှၢ်ပူၤနီၤ ကွ့ဝဲဒၣ်ဖံးအညၣ်သ့ၣ်တဖၣ်န့ၣ် တလံၣ်ပီၣ်ပဲၣ်ဖဲန့ၣ်ဘျီန့ၣ်နီၤ. တဘျီန့ၣ် ထိၣ်ဖိလံၣ်ဖိအမ့ၢ်ညၣ်န့ၣ် အီၣ်လံန့ၣ်တနီၤလံန့ၣ်တနီၤ, မ့ၢ်ထိၣ်ဂံၢ်အဆီမံၤအထွံၣ်မံၤအမ့ၢ်မတၤဒုဧါ, ကွၢ်ဘီၣ်သိၣ်အအီၣ်ဝဲဒီးဖံးအညၣ်တနီၤနီၤ. မ့ၢ်ဘၣ်တဲလၢဘံကၣ်တဂၤန့ၣ်ဒီး အဖံးအညၣ်န့ၣ် လီၤမၢ်လီၤဘျဲးဝဲဒၣ်လၢနီၤ. မ့မ့ၢ်လၢဘံကူဒ်န့ၣ် တုၤမ့ၢ်ဝဲဒၣ်လၢဖုဖးဒိၣ်မုၢ်ဃါဖးဒိၣ်တဂၤန့ၣ် ဒိးန့ၢ်လီၤန့ၣ်, အဝဲန့ၣ်တဲဝဲဒၣ်ဒ်လီၤ, သးကက့ၤထီၣ်က့ၤလၢသးအိၣ်တၢ်လီၢ်လီၤ တဲဝဲဒၣ်. တဘၣ်မၤသံသးတဂ့ၤ တဘၣ်မၤဆူးမၤဆါယၤလၢၤတဂ့ၤ တဲဝဲဒၣ် ယကက့ၤထီၣ်လၢ ယကစၢ်အိၣ်တၢ်လီၢ်န့ၣ်. ဖဲန့ၣ်ဘျီနီၤ, တၢ်တဲလၢဖုမုၢ်ဃါဖးဒိၣ်လၢအထိၣ်ကဲထီၣ်လၢထိၣ်ဝါဝါဖိတဘ့ၣ်န့ၣ်, ဟဲက့ၤကၠီဝဲဒၣ်ဆူစီၤအဲၣ်မံၤအဖံဘၣ်ခိၣ်ကၠီကနၤဖဲန့ၣ်ဘျီန့ၣ်, ဘံကူန့ၣ်နီၤ ထိၣ်လီၤမၢ်ဝဲသးဒီးက့ၤထီၣ်ဝဲဒၣ်ဆူအအိၣ်တၢ်လီၢ်လၢတၢ်အၢတၢ်သီအကီၢ်န့ၣ်လီၤနီၤ. ဒီးမ့ၢ်ဘၣ်တဲလၢဘံကးန့ၣ်နီၤ, ဖဲန့ၣ်ဘျီဒုန့ၣ် အဝဲန့ၣ် အသံဒုသံလံ, နာ်က့န့ၣ် အဖံးအညၣ်န့ၣ် အိၣ်ဝဲနုာ်လၢဆၣ်ဖိကီၢ်ဖိအဟုးဖၢမ့ၢ်ဂ့ၤ, လီၤလၢညၣ်သ့ၣ်တဖၣ်ဟုးဖၢမ့ၢ်ဂ့ၤ, လီၤလၢထွံၣ်သ့ၣ်တဖၣ်အီၣ်ဘၣ်မ့ၢ်ဂ့ၤ, လၢဘီၣ်သိၣ်အီၣ်ဘၣ်သ့ၣ်တဖၣ်မ့ၢ်ဂ့ၤနီၤ, ဖဲန့ၣ်ဘျီဒုန့ၣ် ပှၢ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် ယတၢ်တဲဝဲဒၣ်လၢ ဝ့ၢ်အ့ၣ်လီၤပာ်သ့သးန့ၣ် ထွံၣ်သ့ၣ်တဖၣ်န့ၣ် အ့ၣ်လီၤညီသးန့ၣ် အ့ၣ်လီၤမးသး အ့ၣ်လီၤသး, ဘီၣ်သိၣ်တကိးကိး ဘီၣ်သိၣ်အ့ၣ်လီၤသး, ထိၣ်တကိးကိး ထိၣ်ဖျးလီၤသး, ညၣ်တကိးကိး ညၣ်အ့ၣ်လီၤသးလီၤနီၤ. တဘျီန့ၣ် ညၣ်တကိးညၣ်အီၣ်လီၤသးလီၤနၤဧၢ. ပှၢ် တၢ်တဲဝဲဒၣ်လၢဘံကးနာ်က့န့ၣ် အၢတမီၣ်န့ၣ်ညါနၤဧၢ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢစီၤအဲၣ်မံၤန့ၣ်နီၤ, အဝဲကွၢ်ဝဲဒၣ်ဖုဖးဒိၣ်လၢထိၣ်တဘ့ၣ်န့ၣ် မ့ၢ်တဲဝဲဒၣ်လၢ ဒ်သိးတဲဝဲလၢအကျီၢ်န့ၣ်နီၤ, တဲဝဲဒၣ်လၢ နမ့ၢ်ကိးထီၣ်က့ၤယၤဒီး ယကက့ၤထီၣ်လီၤနီၤ. ဘၣ်ဆၣ်သနာ်က့နီၤ နကွၢ်ဒံးလၢမုၢ်ကြၢးမုၢ်ဘၣ်လၢယအဲၣ်ဒိး ယကအိၣ်ဘၣ်ဒံးလၢဟီၣ်ခိၣ်တဘ့ၣ်အချၢဃံန့ၣ်နီၤ, ဒီးနပျဲအိၣ်ဒီးယၤသ့နီၤ, နမ့ၢ်အဲၣ်ဒိးက့ၤကိးထီၣ်က့ၤယၤတၢ်တနံၤညါန့ၣ် ယကက့ၤထီၣ်ပိာ်နခံန့ၣ်လီၤနီၤ. ပှၢ်ဖုမုၢ်ဃါလၢမူခိၣ်န့ၣ်နီၤ, အဝဲန့ၣ် အထိၣ်ကဲထီၣ်သးလၢထိၣ်တဘ့ၣ်န့ၣ်န့ၣ် အတဲဘၣ်လံၤဖိလၢ နဟဲလၢဟီၣ်ခိၣ်နာ်က့သ့ၣ်နီၤ, ဒ်သိးနမၤတၢ်ဂ့ၤတၢ်ဝါနာ်က့ဒိၣ်ဒိၣ်မုၢ်မုၢ်န့ၣ် နတမၤဂ့ၤဘၣ်နီၤ. ဒီးနတမၤအၢတၢ်ဒိၣ်ဒိၣ်မုၢ်မုၢ်ဘၣ်က့ဘၣ်နာ်က့န့ၣ်နီၤ. အဃိန့ၣ်ဒီး နမ့ၢ်အဲၣ်ဒိးမၤဂ့ၤတၢ်န့ၣ် ဆူမဲာ်ညါန့ၣ် နအိၣ်လၢဟီၣ်ခိၣ်သ့, နမ့ၢ်တအဲၣ်ဒိးမၤဂ့ၤတၢ်ဘၣ်ဒီး နမ့ၢ်အဲၣ်ဒိးဟးမၤနၢၤအီၣ်တၢ် နမ့ၢ်အဲၣ်ဒိးမၤတၢ်အၢတၢ်သီန့ၣ်န့ၣ် နက့ၤထီၣ်ပိာ်ဆိယခံခဲအံၤန့ၣ် ဘၣ်လံတဲဝဲဒၣ်. ဘၣ်မနုၤဃိလဲၣ်, ဘံကးန့ၣ်နီၤ, အဝဲန့ၣ်တုၤလၢဆၣ်ဖိကီၢ်ဖိအီၣ်ဘၣ်ယၤဘျီန့ၣ် နဲနာ်က့န့ၣ်နီၤ, နမ့ၢ်အီၣ်ဘၣ်ဖုးလၢတၢ်ဖံးတၢ်ညၣ်မ့ၢ်ဂ့ၤ, နမ့ၢ်အီၣ်ဘၣ်ဖုးတၢ်တမံၤဂ့ၤတမံၤဂ့ၤန့ၣ်နီၤ, ခဲကၢၢ်န့ၣ် နသးနာ်က့ကန့ၣ် ကအၢထီၣ်ကခံးထီၣ်လီၤအဃိန့ၣ် က့ၤထီၣ်ပိာ်ဝံၤဖုခံနီၤ. ဒီးစီၤအဲၣ်မံၤန့ၣ်န့ၣ် မ့ၢ်ဘၣ်တဲန့ၣ် တဲဘၣ်ဝဲဒၣ်ဖုဖးဒိၣ်တဂၤန့ၣ် တဲဖုဧၢ မ့ၢ်ကန့ၣ်တမံၤတမံၤန့ၣ် ယကဘၣ်တဲကျၢၤဘၣ်ယတံၤဖိၣ်ဃဲတကူလၢနီၤ, လၢယကက့ၤလံနီၤ, ယကက့ၤလံ. ဒီးစီၤအဲၣ်မံၤန့ၣ် တဲကျၢၤဘၣ်ဝဲဒၣ်ဖါတံၢ်တကူလၢနီၤ, ဖဲန့ၣ်ဘျီဒီး တဲဝဲဒၣ်တံၤဧၢနီၤ, မၤတသ့မၤတဘၣ်လၢၤဘၣ်နီၤ, ယဖုဖးဒိၣ်လၢ အဝဲမုၢ်ဃါဖးဒိၣ်လၢမူခိၣ်န့ၣ်ဒီး ကိးကဒါက့ၤယၤလံလၢယကဘၣ်က့ၤပိာ်အခံလံနီၤ. အဃိန့ၣ်ဒီး ယဲဒၣ်အံၤဒီး ယဟဲလၢဟီၣ်ခိၣ်အံၤဒီး ယဟဲတကၠိၢ်တလီၢ်လီၤနီၤ. အဃိန့ၣ်ဒီး ယကဘၣ်က့ၤလံ, တချုးလၢယကက့ၤဒံးဘၣ်နာ်က့န့ၣ် ယကဘၣ်လဲၤဟးထံၣ်ဒ်သိး ယမိၢ်ယပၢ်လၢဟီၣ်ခိၣ်ဒံးနီၤ. မ့ၢ်နာ်က့မုၢ်တနံၤနီၤ, ယအိၣ်မ့ၢ်ဂ့ၤမ့ၢ်ဝါထီၣ်ဂ့ၤဘျီန့ၣ် ယဖုန့ၣ်နီၤ, မ့ၢ်မၢလၢယဟဲလီၤကဒါဆူဟီၣ်ခိၣ်ဒီး ယကဟဲလီၤ, မ့ၢ်တမၢယၤလၢၤဘၣ်ဒီး ယတဟဲလီၤလၢၤဘၣ် တဲဝဲဒၣ်. ဖဲန့ၣ်စီၤအဲၣ်မံၤန့ၣ် အဝဲန့ၣ် ဖုဖးဒိၣ်လၢ ထိၣ်ဝါဖိတဘ့ၣ်န့ၣ် ထိၣ်ကဲထီၣ်သ့အသးလၢထိၣ်ဖးဒိၣ်တဘ့ၣ်နီၤ. ထိၣ်ဖးဒိၣ်တဘ့ၣ်န့ၣ်ဒုး နကွၢ်လီၤပျံၤလီၤဖုးနီၤ. ဒီးဖဲန့ၣ်ဘျီန့ၣ် စီၤအဲၣ်မံၤဒိးထီၣ်ဝဲဒၣ်လၢအဖုခိၣ်လီၤန့ၣ်, အဖုန့ၣ်လဲၤကၠီၤလၢအမိၢ်ပၢ်အိၣ်လၢ တၢ်အုးကစီၤပၤဒီးအမိၢ်လၢ အမိၢ်အိၣ်န့ၣ်နီၤ. လဲၤတုၤဖဲန့ၣ်ဘျီဒီး မ့ၢ်ဘၣ်တဲစီၤအဲၣ်မံၤန့ၣ် တဲဘၣ်မိၢ်ပၢ်န့ၣ်ဒီး မိၢ်ပၢ်ဧၢ တဲဝဲဒၣ်လၢဟီၣ်ခိၣ်တဘ့ၣ်ချၢဃံဒီး ယထံၣ်ဘၣ်သုအီၤကဘၣ်သ့ၣ်ဒီးကတၢၢ်တၢ်တဘျီလီၤ. ယၤနီၤ ယကဘၣ်က့ၤထီၣ်က့ၤဆူယဖုအိၣ်လၢ ဖုမုၢ်ဃါလၢမူခိၣ်န့ၣ်လီၤ. ဒီးဖဲန့ၣ်န့ၣ် အမိၢ်ပၢ်တဲအီၤဒီး ဒီးမၤဘၣ်နီၤ, ပထံၣ်ဘၣ်လိာ်သးလၢဟီၣ်ခိၣ်ဒီး မ့ၢ်ဒၣ်တၢ်တကၠိၢ်တလီၢ်လီၤ တဲဝဲဒၣ်အဃိန့ၣ်ဒီး နမ့ၢ်က့ၤထီၣ်အိၣ်က့ၤဒီးနဖုလၢမူခိၣ်န့ၣ်က့ၤထီၣ်နီၤ. ဖဲန့ၣ်စီၤအဲၣ်မံၤန့ၣ် ဆိၣ်ဂ့ၤဆိၣ်ဝါဝဲဒၣ်မိၢ်ပၢ်နၤဧၢ, ဆိၣ်ဂ့ၤဆိၣ်ဝါဝဲဒၣ်မိၢ်ပၢ်နီၤ. ဖဲန့ၣ်ဘျီန့ၣ် အဝဲဒိးထီၣ်ကဒါဒီး ဖုမုၢ်ဃါလၢမူခိၣ်လံ အဝဲထိၣ်ဝါဖိတဘ့ၣ်လီၤန့ၣ် က့ၤထီၣ်ဆူမူခိၣ်လီၤလီၤမးနီၤ. ပှၢ်မ့မ့ၢ်လၢဖိၣ်ဃဲတကူလၢၢ်တဘျီန့ၣ်ဒီး အဝဲဘၣ်ရှဲက့ၤတၢ်ဂ့ၢ်တၢ်ကျိၤလီၤနၤဧၢ, ဟီၣ်ခိၣ်တဘ့ၣ်အချၢဃံဒီး ဘၣ်ရှဲက့ၤတၢ်လီၤနၤ. ပှၢ်ဟီၣ်ခိၣ်ဖိလၢပှၤလၢအိၣ်မူတ့ၢ်ဒံးသ့ၣ်တဖၣ်န့ၣ်ဒီး ပှၢ်ဖိၣ်ဃဲတကူလၢၢ်န့ၣ်ဒီး ဘၣ်ဟးစးက့ၤ မ့ၢ်သုနၢ်တအၢဧါ, မ့ၢ်သုဖိသံဧါ, သုမါသံဧါ, ဝဲဟးလူၤစးက့ၤတလံနီၤ. ဖဲန့ၣ်ဖိၣ်ဃဲတကူလၢၢ်ဒီးပယီၤအဖိမုၣ်တဒါန့ၣ် ပှၢ်ဘၣ်ဟးမၤရှဲက့ၤဟီၣ်ခိၣ်တဘ့ၣ်န့ၣ် အချၢဃံန့ၣ် တကးဒံးဘၣ်ဖဲန့ၣ်တဘျီဒီး မ့ၢ်ဘၣ်တဲ လၢညါက့ၤနီၤ တၢ်တဲဒၣ်လၢညါညါန့ၣ် ထွံၣ်သ့ၣ်တဖၣ်န့ၣ် တအ့ၣ်လိာ်သးဘၣ်နၤဧၢ. ကျီၢ်ပနၢ်သ့ၣ်တဖၣ်န့ၣ် နမၢဘျၢၣ်လိာ်သးတဘျၢၣ်လိာ်သးဘၣ်. ထိၣ်အဆီအသၣ်မံညီၤအ့ၣ်လိာ်သးတအ့ၣ်လိာ်သးဘၣ်. စးထီၣ်မ့ၢ်ဖဲန့ၣ် တဲဝဲဒၣ်ဆၣ်ဖိကီၢ်ဖိတဒူၣ်န့ၣ်နီၤ, စးထီၣ်မ့ၢ်မ့ၢ်လၢအီၣ်ဘၣ်ဝဲဒၣ်ဘံကၣ်အဖံးအညၣ်အသွံၣ်အထံန့ၣ် အိၣ်တဘျီန့ၣ်န့ၣ် ဆၣ်ဖိကီၢ်ဖိကွၢ်လိာ်သးမုၢ်တမုၢ်န့ၣ် ဖျးလိာ်သး, ဆၣ်ဖိကီၢ်ဖိထွံၣ်ထီၣ်ကွၢ်လိာ်သးမုၢ်တမုၢ်န့ၣ် အ့ၣ်လိာ်သးသၣ်မံညီၤဒၣ်လဲာ်ဒီးထွံၣ်န့ၣ်နီၤ, တဟ့ၣ်ဆိဘၣ်နၤဧၢ, သၣ်မံညီၤတဟ့ၣ်ဆိ ထွံၣ်တဟ့ၣ်ဆိနၤ အ့ၣ်လိာ်သးဖးန့ၣ်တဘျီန့ၣ်ဒီး ဒီးညၣ်ဒၣ်လဲာ်လၢဟီၣ်ခိၣ်လၢပီၣ်လဲၣ်ပူၤန့ၣ်နီၤ, အ့ၣ်လိာ်သးဘျၢၣ်လိာ်သးအီၣ်လိာ်သးကလၢ်နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် ဖိၣ်ဃဲတကူလၢၢ်နၤဒီး တၢ်တဝီညါဒီး ဟီၣ်ခိၣ်တဘ့ၣ်အချၢဃံဒီး မၤဂ့ၤမၤဝါမၤရှဲမၤပျီထီၣ်က့ၤဘၣ်ဂီၢ်လံမးဧၢနၤ. အဃိန့ၣ်ဒီး ယဲနာ်က့ဒီး ယကတီၢ်ဘၣ်ဂီၤလၢ ဘၣ်သ့ၣ်မုၢ်နံၤဖးမုၢ်သီလၢ ယကဘၣ်လဲၤလီၤဖျီက့ၤကီးယသးလီၤနၤဧၢ တၢ်တဘျီညါဒီး ဒီးမ့ၢ်ဘၣ်တဲလၢအဖုၣ်န့ၣ် ဖိၣ်ဃဲတကူလၢၢ်န့ၣ်နီၤ, တဲဘၣ်တၢ်အဲၣ်တီမုၣ်လၢပယီၤဖိမုၣ်တဒါန့ၣ် တဲဒၣ် ဒ့မုၣ်ဧၢ, ဒ့မုၣ်ဒါဧၢ, တဲဝဲဒၣ်, အဝဲဒုးတဲဘၣ်နမိၢ်နပၢ်ဒီးနကၠီသ့ၣ်တဖၣ်န့ၣ်ဘၣ်လံနီၤ. အဃိန့ၣ်ဒီး ယဲနာ်က့ ကတီၢ်ဘၣ်ကီးလၢ ယကဖျီသးဒီးနၤလံနီၤ. အိၣ်လၢနကပၤဒီးဖးယံာ်ဖးစၢၤလံဒီး တဖီၣ်ဟုဖီၣ်လဲၣ် တဖီၣ်ပလၢၢ်ဘၣ်ကီးတၢ်နီတမံၤနီထံၣ်ယၤဒုးသ့ဝဲလံနီၤ. တဘျီညါဒုးအိၣ်မၤတပ့ၢ်မၤတပီလၢၤဘၣ်နၤဧၢ. အဃိန့ၣ်ဒုးဒီးကတီၢ်ဘၣ်ကီးလၢကဘၣ်ဖျီသးလံနီၤ. ဖဲလီၤဒီးပှၤ တဲဝဲဒၣ် မ့ၢ်ဘၣ်တဲန့ၣ်နီၤ, လၢပယီၤဖိမုၣ်တဒါနာ်က့ ကိးထီၣ်အမိၢ်ပၢ်ဒၣ်ဒီး အမိၢ်ပၢ်န့ၣ် ပၢထီၣ်လီၤနၤဧၢ တဘျီန့ၣ်, တကးဒံးဘၣ်နာ်က့န့ၣ်နီၤ တၢ်တဲဝဲဒၣ်လၢ တကူးလၢၢ် ဖိၣ်ဃဲတကူးလၢၢ်န့ၣ်, အဝဲနာ်က့န့ၣ်နီၤ ကိးက့ၤဝဲဒၣ်ဒ့မုၣ်နီၤ, ကိးဝဲဒၣ်ဒ့မုၣ်ဒီးယီၤဖးလၢတၢ်အုးကစီၤပၤန့ၣ်, အဝဲသ့ၣ်တဖၣ်တဖဲန့ၣ် လၢကိးထီၣ်ဒီးတဲဝဲလံာ်ဖးဒိၣ်တဘ့ၣ်န့ၣ် ဟဲက့ၤဆှၢဝဲဒၣ်န့ၣ်လီၤနီၤ. လံာ်ဖးဒိၣ်န့ၣ် ဟဲက့ၤဆှၢဝဲဒၣ်အဒ့မုၣ်ဒီးအဒ့ခွါလၢအယီၤဖးန့ၣ်, ဟဲက့ၤန့ၣ်, ဖဲန့ၣ်ဘျီဒ်န့ၣ် တၢ်တဲလၢတကူးလၢၢ်န့ၣ်နီၤ, အဝဲန့ၣ် အဝဲလၢကဖျီသးဆၢကတီၢ်န့ၣ် အယီၤဖးသ့ၣ်တဖၣ်န့ၣ် ပယီၤဖးနွံဘိန့ၣ် ထိၣ်ကဲထီၣ်သးလၢပှၤကညီနီၤ. အမံၤပှၢ်န့ၣ် ထိၣ်ကဲထီၣ်သးလၢပှၤကူပှၤကညီဘျီန့ၣ် ပှၤဟီၣ်ခိၣ်ဖိထံၣ်ဒၣ်ဒီးထံၣ်ဃီန့ၣ် ပှ့ၤပှၤတဲဖိၣ်ဃဲတကူးလၢၢ်တၢ်ဒုးဒၣ်, အမံၤပှၢ်လၢကစီၤပၤမ့ၢ်ဧၢ ပှၤတဲ တကးဒံးဘၣ်လၢဖိၣ်ဃဲတကူးလၢၢ်န့ၣ်နီၤ အယီၤဖးလၢပယီၤဖးနွံဘိန့ၣ်နီၤ, ဟဲထီၣ်ထံဃီန့ၣ်ဒီး အခ့ဒီးအပှၤဒီးအပျဲၢ်ဒီးအဘီၣ်န့ၣ် ပိာ်ထီၣ်သးခံပြးနီၤ. မ့ၢ်လၢဖိၣ်ဃဲတကူးလၢၢ်န့ၣ်ဒီး အဝဲဘီးလီၤတီၢ်ဝဲဒၣ်ဘီနီၣ်ထိးတဘိန့ၣ်ဃဲနီၤ, ဘီးလီၤတီၢ်နီၣ်ထိးဘိတဘိန့ၣ် ဃဲထံဃီန့ၣ် ပှၢ်ဂုၢ်သီတဘိန့ၣ် ဟးဘျိၣ်ညါလၢပှၤကျါန့ၣ် စွါ စွါကိးပညါ ပှၢ်ဂုၢ်သီတဘိန့ၣ်ဒီး ပှၤလီၤပျံၤတၢ်နၤဧၢ ပှၤပျံၤညါတၢ်ပှီၤပှီၤန့ၣ်, ပှၢ်ဖဲန့ၣ်ဘျီဒီး ဖိၣ်ဃဲတကူးလၢၢ်န့ၣ် ဖျီသးနၤဧၢ, ဖျီသးဝံၤဆၢကတီၢ်န့ၣ်န့ၣ် ဖိၣ်ဃဲတကူးလၢၢ်န့ၣ် နီၣ်ထီၣ်ဘၣ်ဝဲနၤ, အလါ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 , ယဖုတဟ့ၣ်ကီးယၤထူၣ်မီက့တဖျၢၣ် တဲဝဲဒၣ်, မုၢ်တနံၤလၢနမၢပာ်သးလၢ ကတီၢ်ဘၣ်အံၤဘျီန့ၣ် အိးထီၣ်ထူၣ်မီက့တဖျၢၣ်အံၤနၤဧၢ. ဖဲန့ၣ်ဘျီန့ၣ် တၢ်တဲဒၣ်လၢ အဝဲဒၣ်ဖိၣ်ဃဲတကူးလၢၢ်န့ၣ် နီၣ်ထီၣ်ဘၣ်ဝဲဒၣ်လၢအဖုဟ့ၣ်လီၤဝဲဒၣ် ထူၣ်မီက့တဖျၢၣ်န့ၣ် အဝဲအိးထီၣ်ဖဲအတ့သးဖျီသးဝံၤန့ၣ် အဝဲအိးထီၣ်ညါထူၣ်မီက့တဖျၢၣ်န့ၣ် ကွံကနၤန့ၣ်, လၢအိးထီၣ်ထူၣ်မီက့တဖျၢၣ်န့ၣ် ကွံကနၤထံဃီန့ၣ် အံၤအံၤနကွၢ်ကွၢ်, ဟီၣ်ခိၣ်တဘ့ၣ်န့ၣ် အချၢဃံန့ၣ်နီၤ, ဝ့ၢ်နကွၢ်ညါ ဝ့ၢ်ဖးညါန့ၣ် ဒုးန့ၣ်ဝ့ၢ်ဖးဒိၣ်နီၤ, ဒီးပှၤကူပှၤကညီသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနၤ, ဖဲန့ၣ်ဘျီန့ၣ် ပှၤတၢ်တဲဟံၣ်ဖးဒိၣ်ဃီဖးတၢၣ်ဖးဒိၣ်ဖးထီ ဟံၣ်ဖးဒိၣ်ဖးထီနီၤ, ဖဲန့ၣ်ဒုးပှၤပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲညါဒီဒူၣ်နၤဧၢ, ဟဲဝဲဒၣ်ဆူ တဲဝဲဒၣ်ဖိၣ်ဃဲတကူးလၢၢ်န့ၣ်, ပှၤဟဲကၠီထီၣ်ဖိၣ်ဃဲတကူးလၢၢ် ပှၤဒုးကူဒုးကၤထီၣ်လၢကစီၤမုၢ်ကစီၤပၤကူကၤန့ၣ် နကွၢ်ဘၣ်ညါန့ၣ်နီၤ အဟံၣ်အဃီသ့ၣ်တဖၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢညါဒၣ် နကွၢ်လီၤဂာ်လီၤလၢပှၢ်မုၢ်ပှၢ်ပူၤဒီး ပှၤကူပှၤကညီဒုးအိၣ်ယဲ နာ်က့ဒုး တဒ်သိးခဲအံၤကၠိလၢၤဘၣ်, တဒ်သိးဝဲဒၣ်လၢ တဲဝဲဒၣ်ဖိၣ်ဃဲတကူးလၢၢ်အိးထီၣ်ဝဲဒၣ်ထူၣ်မီက့တဖျၢၣ်န့ၣ်လၢၤဘၣ်နီၤ. ပှ့ၤတဘျီန့ၣ် တုၤမ့ၢ်လၢထူၣ်မီက့တဖျၢၣ်န့ၣ် အိးထီၣ်သးထံဃီန့ၣ် ပှၢ်ဖိၣ်ဃဲဒီးအပျဲၢ်အဘီၣ်ပှဲၤပှဲၤ တဘျီန့ၣ်ဒုး ဝ့ၢ်အမံၤပှၢ်ယီၤ အယီၤဖးယီၤ ပှၢ်ပှၤကၠီၣ်ထံသးခဲလၢာ်ခဲဆ့ ပှၤအါတက့ၢ်ပှၤပျံၤဘၣ် ပှၤယီၢ်ဝဲဒၣ်ဖိၣ်ဃဲတကူးလၢၢ်တၢ်န့ၣ်လီၤ. ဖဲန့ၣ်ဘျီန့ၣ် ဖိၣ်ဃဲတကူးလၢၢ်န့ၣ်ဒုး အဝဲန့ၣ်ဒီး အဂုၢ်တဘိန့ၣ် ဟးဘျိၣ်ညါကဝါညီနၤ အဂုၢ်တဘိန့ၣ် တဘျီန့ၣ်ဒုး တုၤမ့ၢ်လၢအဝဲ ဟးဘျိၣ်ဝ့ၢ်ဝီၤညါဘျီန့ၣ် ဖိၣ်ဃဲတကူးလၢၢ်ဒီး ကစးထီၣ်ရိးန့ၢ်ဒီးဒၣ်လံ အူရၤအူရၤ ဖုဂုၢ်သီ ကဲထီၣ်က့ၤလၢဘီနီၣ်ထိးနီၤ. ဖဲလီၤဒီးဂုၢ်သီတဘိန့ၣ် ကဲထီၣ်က့ၤလၢဘီနီၣ်ထိးလီၤဒီး တဲဝဲဒၣ်လၢ ဖိၣ်ဃဲတကူးလၢၢ်န့ၣ် ဖီၣ်ဒၣ်က့ၤဘီနီၣ်ထိးတဘိန့ၣ် တုၤမ့ၢ်လၢအဖီၣ်ဒၣ်က့ၤဘီနီၣ်ထိးတဘိဒီး မ့ၢ်ဘၣ်တဲ အဝဲဒၣ်န့ၣ် အိၣ်မုာ်အိၣ်ခုၣ်က့ၤနီၤ, အိၣ်ဒီးခ့ဒီးပှၤ အိၣ်ဒီးပျဲၢ်ဒီးဘီၣ်နၤဧၢ, ထူၣ်မီက့တဖျၢၣ်န့ၣ် ထူၣ်မီတၢ်စိတၢ်ကမီၤအံၤလီၤနၤဧၢ ပှၤန့ၣ်. ဖဲန့ၣ်ဒီးမ့ၢ်ဘၣ်တဲန့ၣ်နီၤ အမံၤပှၢ်သ့ၣ်တဖၣ်န့ၣ် အဲၣ်အီၤကွံအီၤ အယီၤဖးသ့ၣ်တဖၣ်န့ၣ် အဲၣ်အီၤကွံအီၤနီၤ. ဘၣ်ဆၣ်သနာ်က့နီၤ အယီၤဖးသ့ၣ်အမံၤပှၢ်သ့ၣ်န့ၣ် အဝဲသ့ၣ်တဖၣ်န့ၣ်နီၤ ကထိၣ်ကဲထီၣ်သးလၢပှၤကညီလီၤစိၤန့ၣ် ထိၣ်ကဲထီၣ်သးတသ့ဘၣ်နီၤ. ဒီးအဝဲသ့ၣ်န့ၣ် က့ၤဘျိၣ်လီၤက့ၤလၢပီၣ်လဲၣ်ပူၤဒီး မ့ၢ်ဘၣ်တဲထိၣ်ကဲထီၣ်က့ၤသးလၢပယိၤဖးဒိၣ်တဘိ ဘၣ်တဘိတဘိ ဘၣ်တဘိဒီးပယိၤသ့ၣ်တဖၣ်န့ၣ် ကဲထီၣ်က့ၤလီၤ. တၢ်တဲဝဲဒၣ်လၢဖိၣ်ဃဲတကူးလၢၢ်အမါန့ၣ်နီၤ အဝဲန့ၣ် မ့ၢ်ဘၣ်တဲန့ၣ် အကဲဝဲဒၣ် ဘၣ်ဃးလၢပယိၤအဖိမုၣ် ဘၣ်ဆၣ်သနာ်က့နီၤ အထိၣ်ကဲထီၣ်သးလၢပယိၤတသ့ဘၣ်နီၤ. အဝဲနာ်က့ဘၣ်ဝဲဒၣ်တၢ်ဆိၣ်အၢလၢမုၢ်ဃါလၢမူခိၣ်တၢ်ဆိၣ်အၢအီၤနၤဧၢ ပှၤန့ၣ် တၢ်ဆိၣ်အၢအီၤခီဖျိလၢအဝဲန့ၣ် ခီဖျိလၢအမိၢ်အပၢ်န့ၣ်နီၤ မၤဒိၣ်ထီၣ်ထံ ဒိၣ်ထီၣ်နိ မၤလီၤထွံဘၣ်ဝဲဒၣ်ပှၤကျီၢ်ပှၤပနၢ် မၤလီၤထွံဘၣ်ဝဲဒၣ်ပှၤ ပှၤဆၣ်ဖိကီၢ်ဖိအါတလၢအဃိန့ၣ်နီၤ. ဖဲန့ၣ် ပယိၤလၢမူခိၣ်န့ၣ် တဲဘၣ်ဝဲဒၣ် နဖိမုၣ် နဖိတဒါတၢ်န့ၣ် ကမ့ၢ်ဝဲဒၣ်ပိာ်မုၣ်နီၤ. အဃိန့ၣ်ဒုဒီး မ့ၢ်ဘၣ်တဲန့ၣ် အဝဲန့ၣ်ကဲထီၣ်လၢပယိၤတသ့လၢၤဘၣ်. ဘၣ်မနုၤဃိလဲၣ် နဖိနာ်က့လီၢ်ခံန့ၣ် အိၣ်တန့ၢ်လၢၤဘၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖိၣ်ဃဲတကူးလၢၢ်အမါန့ၣ် အိၣ်လၢထံကျါန့ၣ်အ့ၣ်စ့လီၤ ပှၤန့ၣ်, ဒီးမ့ၢ်ဘၣ်တဲန့ၣ် အဝဲန့ၣ် ကဲထီၣ်လၢပယိၤတသ့ဘၣ်ဒီး မ့ၢ်ဝဲဒၣ်ပှၤကညီမုၢ်ဆ့ၣ်မုၢ်ဂီၤဒီး အိၣ်ဒီးစိကမီၤစ့ၢ်ကီးန့ၣ်လီၤ. ဒီးမ့ၢ်ဘၣ်တဲန့ၣ် အဝဲသ့ၣ်န့ၣ် အဲၣ်လီၤကွံလိာ်သးထီၣ်ဖိထီၣ်လံၤက့ၤနၤဧၢ တဘျီန့ၣ် အိၣ်မုာ်ဆိးပၢၤဘၣ်ဒီး တၢ်တဲတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အါဖါတံၢ်လၢကနၣ်အံၤတၢ်တဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်ဖးဒိၣ်န့ၣ်လီၤ.